ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တတဲယုာ်တဲထီတၢ်လၢၤဘၣ် တၢ်တဘျီညါအံၤ ပကတဲကတၢၢ်က့ၤဝဲဒၣ် ပှၤဒူပှၤကိးကၠီၤအဲၣ်သိးနီၤ အကူာ်ခံအကတၢၢ်တကူာ်န့ၣ်လီၤနီၤ. ပှၤစးထီၣ်ဝဲဒၣ်ဖဲ တံဘှဲၣ်န့ၣ် လဲၤတလၢက့ၤအီၤဝဲဒၣ်ပှ့ၤဒီးဖဲန့ၣ်တသီခံသီဘျီန့ၣ်နီၤ, အဝဲအိၣ်တီၢ်ဝဲဒၣ်ဒီးနီၢ်လါ ဒီးအပၢ် ဒီးဖိပၢ်ခံဂၤဒီးအီၤတဂၤဒီး ကဲထီၣ်ဝဲဒၣ်သၢဂၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီးအိၣ်ဝဲဒၣ်ပှ့ၤတနံၣ် တနံၣ်ဘျီဒီးတုၤကဒီးဝဲဒၣ်လၢအသးနံၣ်န့ၣ် အိၣ်ဝဲဒၣ် 16 နံၣ်န့ၣ်လီၤနီၤ. ပှၤဖဲအသးနံၣ်အိၣ် 16 နံၣ်ပှဲၤထီၣ်ဘျီန့ၣ်နီၤ, အီၤဒုဒီးဒ်သိးဝဲဒၣ်တံဘှဲၣ်တဂၤန့ၣ် တဲတ့ၢ်ဘၣ်အသိးန့ၣ်နီၤ, အသးနံၣ်န့ၣ် မ့ၢ်ပှဲၤထီၣ် 16 နံၣ်န့ၣ်နီၤ, တံဘှဲၣ်ကဟးက့ၤလၢအအိၣ်အဃိသတးန့ၣ်ဒီး ပှၤတၢ်တနံၤန့ၣ်ဒီး အဝဲလဲၤခိးကွၢ်လၢ်ဝဲလၢတံဘှဲၣ်အခိၣ်န့ၣ်နီၤ, အဝဲလဲၤဝဲဒၣ်လၢပှၤသွၣ်ခိၣ်န့ၣ်လီၤနီၤ. အဝဲလဲၤဝဲဒၣ်လၢပှၤသွၣ်ခိၣ်ဘျီဒီး လဲၤအိၣ်ခိးကွၢ်လၢ်ဝဲဒၣ်နီၤ, မ့ၢ်အတံအဖါတံၢ်တဂၤဒီး ကဟးက့ၤဆ့လဲၣ် အဃိသတးန့ၣ်ဒီး လဲၤအိၣ်ခိးဝဲဒၣ်လၢပှၤသွၣ်ခိၣ်န့ၣ်လီၤနီၤ. မၤသးဒ်သိးဖဲန့ၣ်ဟီဒုဒီး ဆၢကတီၢ်ဖဲန့ၣ်ဟီဒု ဘၣ်ပၠးလၢပယီၤသ့ၣ်တဖၣ်န့ၣ်နီၤ, ပယီၤသုးတဖၣ်န့ၣ်ဒီး ဟးထီၣ်ဟးလီၤ နုာ်လီၤတဝီတဖျၢၣ် ဝၢ်လီၤတဖျၢၣ် နုာ်လီၤတဝီတဖျၢၣ် ဝၢ်လီၤတဖျၢၣ်ဒီး ဟဲဝၢ်လီၤတုၤဝဲဒၣ်လၢနီၢ်လါဒီးအပၢ်သ့ၣ်မနၤအတဝီန့ၣ်လီၤနီၤ. ဖဲအသးနံၣ်ပှဲၤထီၣ်ဝဲဒၣ် 16 နံၣ်န့ၣ်, ဖဲန့ၣ်ခါဒီး အဝဲသးအိၣ်ဝဲဒၣ် နီၢ်လါ အဲၣ်ဘၣ်ဝဲဒၣ်နီၢ်လါဖးဒိၣ်ညါ, ဘၣ်ဆၣ်န့ၣ်ဒုး ကအဲၣ်ဝဲဒၣ်တချုးနီၤ တထံၣ်ထံၣ်ဒံးဘၣ် သးအိၣ်ဝဲဒၣ်လၢအသးပူၤလီၤ. တုၤလၢပယီၤသ့ၣ်တဖၣ်န့ၣ်နီၤ ဟဲဝၢ်လီၤဝဲဒၣ်လၢနီၢ်လါဒီးအပၢ်သ့ၣ်မနၤအတဝီဘျီန့ၣ်နီၤ, အဝဲအီၤဒုးအိၣ်လၢပှၤသွၣ်ခိၣ်န့ၣ်နီၤ, ကၠီၤအဲၣ်သိးန့ၣ်, ကၠီၤအဲၣ်သိးန့ၣ်အိၣ်ဝဲဒၣ်လၢပှၤသွၣ်ခိၣ်ဘျီန့ၣ် နၢ်ဟူဝဲဒၣ်ကျိသ့ၣ်တဖၣ်န့ၣ်သီၣ်ညါလၢတဝီပူၤန့ၣ် ဒူဒါ ဒူဒါ ဘျီဒီးထွံၣ်မီၤဒၣ် ဂိၢ်ဂိၢ်ဂၤဂၤ ဂိၢ်ဂိၢ်ဂၤဂၤဒီး ပှၤတဝီဖိသ့ၣ်တဖၣ်အံၤနာ်က့ဒီး ဟးကိးပသူကိးပတီၤသီၣ်ဝဲဒၣ်ဒီဒူၣ်ဒီထၢနီၤ. ဖဲကၠီၤအဲၣ်သိးန့ၣ် အိၣ်ဝဲဒၣ်လၢပှၤသွၣ်ခိၣ်အခါန့ၣ် နၢ်ဟူဝဲဒၣ်ကျိသီၣ်လၢတဝီပူၤဘျီဒီး ဟၢ မ့ၢ်ဘၣ်ဒီးမနုၤလဲၣ်နၤ တဘျီညါဒုး, တၢ်ဃိသတးန့ၣ်ဒီး အဝဲဟးက့ၤလီၤစံၣ်ဝဲဒၣ်လၢတဝီပူၤန့ၣ်လီၤနီၤ. ဟးက့ၤလီၤစံၣ်ဝဲဒၣ်တဝီပူၤဘျီဒီး ထံၣ်ဝဲဒၣ်လၢပှၤမုၢ်လံၤမုၢ်ပှၢ် မ့ၢ်ပှၤဖုလံၤဖုပှၢ် ဖုဒံၣ်ကၠီၤဖိစံၣ်ညါကလၢ်န့ၣ်နီၤ, တၢ်ဒ်သိးပယီၤဟဲလီၤတဝီပူၤဘျီဒီး ဟးမၤတၢထီၣ်တၢလီၤတၢ်, ဟးလူၤခးဝဲဒၣ်ပှၤထိၣ်ပှၤဆီ, ဟးလူၤခးဝဲဒၣ်ပှၤထိၣ်ဒ့ၣ် ပှၤထွံၣ်ပှၤထိး ဟးလူၤခးအီၣ်ဝဲဒၣ်နၤဧၢ. ဖဲန့ၣ်ခါန့ၣ်ဒီး နၢ်ဟူဝဲဒၣ်ကျိသီၣ်ဒူဒါ ဒူဒါဘျီဒီး ပှၤကၠီၤအဲၣ်သိးန့ၣ် အဝဲသးဘၣ်ကိၢ်ဝဲဒၣ်လၢနီၢ်လါဒီးအပၢ်ဂီၢ်လံနၤ, ဆိကမိၣ်ဝဲဒၣ်လၢ ပနီၢ်လါတဂၤဒီးလဲၤအိၣ်ဖဲလဲၣ်နၤ. ဖဲန့ၣ်ခါန့ၣ်ဒီး အဝဲဟးက့ၤစံၣ်ဝဲဒၣ်လၢတဝီပူၤလီၤဒီး တုၤဝဲဒၣ်လၢနီၢ်လါလၢအပၢ်ဒၢးန့ၣ်ဒီး ပယီၤဒီးတထံၣ်ချုးအီၤနီတဂၤက့ဘၣ်, တဲန့ၣ်သ့သ့ဘၣ်ဘၣ်က့. ဖဲန့ၣ်ခါန့ၣ်ဒီး အဝဲဟးလူၤဃုကွၢ်ဝဲဒၣ်နီၢ်လါန့ၣ်နီၤ, ထံၣ်ဝဲဒၣ်ပှၤဟးစံၣ်ထီၣ်စံၣ်လီၤတဖၣ်န့ၣ် ဟ့ မုၢ်ဂၤသ့ၣ်ဧၢ, သုတထံၣ်ဝဲဒၣ်နီၢ်လါဒီဖိပၢ်ခံဂၤဧါ. နီၢ်လါအပၢ်ဒီး ဖဲမုၢ်ဂ့ၤန့ၣ် ပထံၣ်ဝဲဒၣ်ပယီၤသုးသ့ၣ်တဖၣ်န့ၣ်ဖီၣ်အီၤလံ, မ့ၢ်အသံအမူအါဒုးတယာ်တဘၣ်ဘၣ်, ပကွၢ်ဒီးတချုးက့ဘၣ်. ဝဲဒၣ်နာ်က့ ပကရီစံၣ်ကရီကဒါက့လီၤဒီး ဒီးတၢ်အဃိသတးန့ၣ်ဒီး အဝဲဟးဃုလ့လိၤဝဲဒၣ်နီၢ်လါဖဲတၢ်တခွံၣ်တခွါန့ၣ် တကၠိဘျီဒီး ထံၣ်ဝဲဒၣ်လၢကပီၤတဘိပူၤန့ၣ်နီၤ, ပှၤပိာ်မုၣ်န့ၣ် ကိးပသူသီၣ်ဝဲတဂၤလီၤနီၤ, အနၢ်ဟူဝဲဒၣ်မး မၤစၢၤယၤက့, မၤစၢၤယၤက့, မၤစၢၤယၤက့. ဖဲန့ၣ်ခါန့ၣ်ဒီး ပှၤ အဝဲဒၣ်ကၠီၤအဲၣ်သိးန့ၣ် လဲၤစံၣ်ဝဲဒၣ်လၢကပီၤကျါတၢ်သီၣ်လိၣ်န့ၣ်ဒီး ထံၣ်ဝဲဒၣ်လၢပယီၤသုးခံဂၤနၤဧၢ, ဒ်သိးအဝဲကမၤတရီတပါဝဲဒၣ်နီၢ်လါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲကွၢ်ဝဲဒၣ် ဖဲန့ၣ်ခါန့ၣ်ဒီး အိၣ်ဝဲဒၣ်ခံဂၤလီၤအဃိသတးန့ၣ်ဒုး အီၤတဂၤဒီး အဝဲမ့ၢ်ထိဝဲဒၣ်ကနၢၤ, တၢ်ဒ်သိးအဝဲပှဲၤထီၣ် 16 နံၣ်တံၢ်တံၢ်အဃိသတးန့ၣ်ဒီး ဆိကမိၣ်ဝဲဒၣ်မ့ၢ်ယါဒီးယါနၢၤလံဘျီညါ, တၢ်အဃိသတးန့ၣ်ဒီး တလီၤဆီဘၣ်နီၤ. ဖဲအစုထံးခီၣ်ထံးဖဲန့ၣ်ဒီး အဝဲထံၣ်ဝဲဒၣ်လၢနီၣ်လဲၤတကုာ်ဘျီဒီး အဝဲဟံးန့ၢ်ဝဲဒၣ်နီၣ်လဲၤတကုာ်နီၤဒီး လဲၤစံၣ်ဃီၤဝဲဒၣ်လၢပယီၤသုးခံဂၤန့ၣ် ကဖီၣ်ဆူၣ်နီၢ်လါအအိၣ်န့ၣ်ဒီး ပှၤဖဲန့ၣ်ခါဒီးနီၢ်လါဒီးနီၤ ထူပလဲၤစုထူပလဲၤခီၣ်လဲၤလိၤ ပယီၤသုးခံဂၤန့ၣ်ဒီး ညၣ်သူပံၣ်လံၤထီၣ်ပၠးမဲာ်ချံချံနီၤ ဆိကမိၣ်ဝဲဒၣ်န့ၢ်ကလီလံနၤယါန့ၣ်. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးဟဲဝၢ်လီၤရီၤလၢအဒၢး အတပလီၢ်သးဒီး ကၠီၤအဲၣ်သိးတအီၣ်ကီၤဆၢထံးဒီး နီၢ်က့န့ၣ်တဂၤ အဝဲတဂၤဟဲညိပၠးဒီး ကၠီၤအဲၣ်သိးထိတဂၤတဂၤတဂၤ ကၠီၤအဲၣ်ဒိးဘျ့တဲာ် ကၠီၤအဲၣ်သိးဘျ့တဲာ်ညါတဂၤ ကွံာ်သးပရူၢ်တဒု လၢဝဲဒုဒီးပှၤတီၢ်ပှၢ်တဘၣ်ဖးခၢဒၢဘၣ်အဃိသတးန့ၣ်ဒီး အဝဲတၢ်မူဒီး တၢ်မူဝဲလၢဒီး အဝဲဂဲၤထၢၣ်ဒီးကရီကဒါဒီး ဟဲဖုထူဝဲကၠီၤအဲၣ်သိးသးန့ၣ်ပှၢ်န့ၣ် ကၠီၤအဲၣ်သိးလီၤယါလၢထံးခံန့ၣ်ပရူၢ် အဝဲဟဲညိလီၤလၢကၠီၤအဲၣ်သိးအသးနၢ်ပၢၢ်လိာ်ဒီး ကၠီၤအဲၣ်သိးထူလီၤထံၣ်ဝဲဖျိးလီၤပရူၢ်. ဖဲန့ၣ်ခါဒီး ကၠီၤအဲၣ်သိးဂဲၤထၢၣ်လီၤ ကၠီၤအဲၣ်သိးတအီၣ်ဝဲဒၣ်ပယီၤခံဂၤန့ၣ် တဂၤတထံၣ်ဘျီဒီး တွံၢ်ဂဲၤထၢၣ်အံၤနီၢ်လါဘျီ နီၢ်ဖိ မၤမ့ၢ်ချ့ မၤမ့ၢ်ချ့ စံၣ်အီၤ စံၣ်အီၤ စံၣ်အီၤ. ဖဲန့ၣ်ခါန့ၣ်ဒီး နီၢ်လါဒီးကၠီၤအဲၣ်သိးခံဂၤန့ၣ် စံၣ်ဝဲဒၣ်နီၤ. ဖဲဝဲစံၣ်ဖဲမုၢ်န့ၣ်နီၤ ပယီၤသုးခံဂၤန့ၣ်ဒီး စးထီၣ်ဖီၣ်ထီၣ်ဝဲဒၣ်အကျိတဂၤတခိၣ်န့ၣ်ဒီး ခးဝဲဒၣ်နီၢ်လါဒီးကၠီၤအဲၣ်သိးန့ၣ်လီၤနီၤ. ခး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 ဘျီဒ်န့ၣ် ပှၢ်လၢခံလီၤဒီး ကၠီၤအဲၣ်သိးဒီး စံၣ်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  အဝဲလီၤဃံၢ်ပရူၢ်ဒီး ကျိသီၣ်ထီၣ်ဘူၣ်ဘၣ်ဘူၣ်ဘၣ်ဒီး ဘျီဒ်န့ၣ်ဒီး ကၠီၤအဲၣ်သိးဒီး လီၤဃံၢ်ဘျီ အစံၣ်ဒီးအခီၣ်ဘၣ်တိၢ်အလီၤဃံၢ်ဒီး လၢအလီၤဃံၢ်ဒီး နီၢ်လါနာ်က့ လီၤဃံၢ်ဒုးအီၤဝဲဒၣ်လၢအသးနၢ်ပှၢ်လိၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲဖီၣ်ကွၢ်နီၢ်လါဧၢ နီၢ်ဖိ မၤသးကကၢ်လီၤ, အ့စ့လီၤမ့ၢ်ဧါ. ပှၤဖဲန့ၣ်ခါန့ၣ်ဒုး နီၢ်လါဒုးတဲဆၢလီၤတကဲလၢၤဒီး ဖဲန့ၣ်ခါန့ၣ် အဝဲဖီၣ်ကလၢာ်ဝဲကလၢာ်လၢ နီၢ်လါအချၢချံန့ၣ်နီၤ, ဒ်သိးအဘၣ်ကၠီၣ်ဘၣ်ကၠီၣ်လီၤဒီး အဝဲကွၢ်လီၤကွၢ်စုဒုး ဘၣ်လၢအသွံၣ်အီၤဒီး ဘၣ်လၢအသွံၣ်ဘျီဒုးန့ၣ်ဒီး နီၢ်လါဒုးဆိကမိၣ်လၢသံလံဧါသု. ဖဲန့ၣ်ခါန့ၣ်ဒီး အဝဲဂဲၤထၢၣ်ကရီကဒါဒီး ပယီၤတဂၤန့ၣ် ဟဲပယီၤန့ၣ်ခးထီၣ်တထံၣ်ဒီး ဒီး ဘျီဒုးဒီး အဝဲရ့းလီၤဝဲဒၣ်ဖဲန့ၣ်ပြူၤဘျီဒီး အဝဲတနီၣ်သူၣ်နီၣ်သးလၢၤဒီး တစ့ၢ်ဘျီဒီး ဒ်သိးဖဲတချုးအဝဲသးပ့ၤနီၣ်သးဘၣ်ခါန့ၣ် နၢ်ဟူဒၣ်လၢကျိသီၣ်ဒူဒါ ဒူဒါ ဒူဒါ ဒူဒါဘျီဒီး ကျိဖးဒိၣ်လီၤသီၣ်ပၠးကြုၤကြုၤန့ၣ်, ဖဲန့ၣ်ခါန့ၣ်ဒီး အဝဲသးပ့ၤနီၣ်ဝဲဒၣ်သးန့ၣ်လီၤနီၤ. ပှၢ်တုၤလၢအဝဲသးပ့ၤနီၣ်သးအိၣ်တစ့ဖိဘျီန့ၣ်နီၤ အဝဲနီၣ်လီၤသးလံ. အဝဲနီၣ်လီၤသးဘျီဒီး ဒ်သိးအဝဲလဲၤဝဲဒၣ်လၢပှၢ်မုၢ်သီထိပူၤန့ၣ်လီၤနီၤ. ဖဲန့ၣ်ခါန့ၣ်ဒုးနီၤ ဝဲဟးလူၤဃုကိးဝဲဒၣ် ဝဲနီၢ်, နီၢ်ဖိ, ဝဲနီၢ်လါ, ဟးလူၤဃုကိးဝဲဒၣ်တၢ်လၢပှၢ်မုၢ်သီထိတဘ့ၣ်န့ၣ်ပူၤန့ၣ်, ဟးလူၤဃုကိးဘျီဒီး အိၣ်တကၠိၢ်ဖိဝဲလဲၤလၢပှၢ်မုၢ်သီထိပူၤဘျီဒီး နၢ်ဟူဝဲဒၣ်လၢပှၤပိာ်မုၣ်သ့ၣ်တဖၣ်နံၤသီၣ် ကံကံကဲကဲ ကံကံကဲကဲ, မ့ၢ်ဘျီဒီး တကၠိၢ်ဘျီဒီး အဝဲလဲၤလဲၤလဲၤဘျီဒီး အဝဲထံၣ်ဝဲဒၣ်လၢ နီၢ်လါန့ၣ်လီၤ. နီၢ်လါကိး ဒ့ဖိ ကဲသိး နီၢ်အိၣ်လံယဲ ဟဲလံ ဟဲလံ. ဖဲန့ၣ်ခါန့ၣ်ဒီး အဝဲလဲၤလူၤပိာ်ကၠိဝဲဒၣ် နီၢ်လါန့ၣ်နီၤ. လဲၤပိာ်ကၠိဝဲနီၢ်လါဒီး အဝဲလဲၤတကကုာ် နီၢ်လါအီၤဒုးစံတကကုာ်, အဝဲလဲၤတကကုာ် နီၢ်လါန့ၣ်သုးယုၢ်ထီၣ်သးတကကုာ်, အဝဲလဲၤတကကုာ် နီၢ်လါန့ၣ်သုးယုၢ်ထီၣ်သးတကကုာ်, ဒီးအိၣ်ခိးယၤက့ၢ်သုနီၤ. ဖဲန့ၣ်ခါန့ၣ်ဒီး ဟဲလီၤလၢအံၤယဲ ပအိၣ်လၢထံကျိပူၤအံၤဒ့ဖိ, အံၤကၠီအီလုၢ်ထံဖဲလီၤ ဟဲလီၤလၢထံကျိပူၤအံၤ. ဖဲန့ၣ်ခါန့ၣ်ဒီး ပှၢ်အဝဲလဲၤလီၤလီၤဒီး ထံၣ်ဝဲဒၣ်နီၢ်လါန့ၣ် အီလုၢ်ထံလၢထံကျိပူၤန့ၣ် ထံၣ်ဝဲဒၣ်နီၢ်လါန့ၣ်လၢ အဝဲထံကျိအီလုၢ်ထံဘျီဒီး အဝဲတဲ နီၢ် ကဘၣ်လဲၤလီၤကျဲကကလီၤ, ဒီးနဖုလီၤဖဲန့ၣ်မးနီၤ. ဖဲန့ၣ်ခါန့ၣ်ဒီး ကဲသိးန့ၣ်ဖုလီၤဝဲဒၣ်န့ၣ်နီၤ, ဖုလီၤဘျီဒီး လီၤဝဲဒၣ်လၢထံကျါန့ၣ် အဘျီလီၤဒီး ဝဲဘၣ်လၢထံကျါဒီးဖဲန့ၣ် အဝဲကၠီၣ်ထီၣ်မဲာ်ဘျီဒီး ဟးဃုဝဲနီၢ်လါန့ၣ်, နီၢ်, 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 ဝဲကိးဝဲဒၣ်နီၢ်နီၢ်နီၢ်ဘျီဒုဒီး ဖဲန့ၣ်ခါန့ၣ်ဒီး ပှၢ်ပှၤသုးဖိတဂၤတဲဝဲဒၣ်, ဝဲတံၤ လၢဘၣ်အံၤ တၢ်ဖိသၣ်တဂၤအံၤနီၣ်လီၤသးလံ, တၢ်ဖိသၣ်တဂၤအံၤနီၣ်လီၤသးလံ. ဖဲန့ၣ်ခါန့ၣ်ဒီး တကၠိဘျီန့ၣ်နီၤ တံၤဘှဲၣ်န့ၣ်ဟဲဃီၤဝဲဒၣ်န့ၣ်လီၤ. တံၤဘှဲၣ်ဟဲဃီၤဘျီဒီး ဖိဒိၣ်ခွါ, ကဲသိး နနီၣ်လီၤသးလံဧါ. နီၣ်လီၤသးလံအတံၤ, ဒီးအဝဲဒၣ် ကဘၣ်မနုၤလီၤ. ဒီးနဘၣ်မနုၤလဲၣ်, ဖဲမုၢ်ကအုန့ၣ်ဒီး ဖါတံၢ်သ့ၣ်ဟဲက့ၤအီၤဒီး ထံၣ်တဘျီဃီလၢ နၤဒီးနီၢ်လါဟံၣ်န့ၣ် ပယီၤသုးခးဘျီဒီး သုလီၤဃံၤဘျီဒီး သုဘၣ်ဒီးကျိဖဲန့ၣ်ခံဂၤလၢာ်. တၢ်ဃိသတးန့ၣ်ဒီး ဖါတံၢ်န့ၣ် ဟဲက့ၤကိးသုလၢပှၤကညီသုးတၢ်လီၢ်လံမး ခါခါအံၤန့ၣ်. မ့ၢ်ကဲနီၢ်လါမး. ဖိဒိၣ်ခွါဧၢ, နနီၢ်ဖိဒီး ပကဲန့ၢ်အသးတမူတန့ၢ်လၢၤဘၣ်. အီၤဒုးဖဲပှၤခးဘၣ်အီၤလၢကျိတဘျီဃီန့ၣ် အဝဲသံဝဲဒၣ်ဖဲန့ၣ်တဘျီဃီလီၤ. နဲဒၣ်ဒုးနဘၣ်လဲၤကျိအံၤ ဘၣ်ဒီးနတၢ်ဘူၣ်တၢ်ဝံန့ၣ် အခါတဘၣ်လၢနကဘၣ်က့ၤဒံးဘၣ်အဃိသတးန့ၣ်ဒီးအံၤ ပကဲန့ၢ်နသးတမူန့ၢ်မးနီၤ, ပဘှီန့ၢ်နၤန့ၢ်လၢလီၤနီၤ. နတဲမ့ၢ်ကဲန့ၣ် နီၢ်ဖိန့ၣ်သံလံအီၤ, နီၢ်လါန့ၣ်သံလံအီၤ. အသံလံ ဖိဒိၣ်ခွါဧၢ. အတသံဘၣ်, ဖဲမုၢ်ကအုယထံၣ်အီၤဒံးဒီးအီလုၢ်ထံဒီး တမ့ၢ်ဘၣ် ဖိဒိၣ်ခွါ, တၢ်န့ၣ်ဒီး အဝဲဒၣ်နမံမီၢ်ပျီၢ်သီက့ၤဒၣ်လီၤ. ဖဲနသးပ့ၤနီၣ်သးမုၢ်ကအုန့ၣ်ဒီး နသးန့ၣ်လဲၤဝဲဒၣ်လၢဃၣ်ဃၢၤတပူၤန့ၣ် နထံၣ်နမှံအီၤကဲန့ၣ်လီၤ. မ့ၢ်ဘၣ်တဲနၤန့ၣ် အိၣ်ခိးတကၠိၢ်ဖိနီၤ, နဝဲလၢအဝဲနတၢ်ဆါမ့ၢ်ဘျါကိၢ်ညါမး ပခူၣ်လီၤန့ၢ်နနီၢ်လါလၢဘၣ်န့ၣ် မ့မ့ၢ်လၢအပၢ်ကၠိၣ်ဒုး ပဟးဃုတဘၣ်လၢၤဘၣ်. ဒ်သိးဝဲဒွဲၣ်အူထီၣ်ဟံၣ် ဝဲဒွဲၣ်အူထီၣ်တဝီတဖၣ်န့ၣ် လၢာ်ကၠီပျီလံအဃိသတးန့ၣ်ဒီး ဘၣ်ဒီးအပၢ်န့ၣ်ကပၣ်ဃုာ်ဝဲဒၣ်ဖဲန့ၣ်လီၤနီၤ. တၢ်အံၤဒုးမၤတဘၣ်လၢၤလဲၣ် ဖိဒိၣ်ခွါဧၢ, နာ်က့တမံၤတမံၤတဘၣ်ကိၢ်နီတမံၤဧါ, ဂုာ်ကျဲးစၢးအိၣ်အံၤလၢနတၢ်အိၣ်မူအီၤ နဝဲ. အဃိသတးန့ၣ်ဒီး တၢ်လၢပကဲထီၣ်ပှၤကညီအံၤန့ၣ် ပကဘၣ်လဲၤ ပကဘၣ်က့ၤဆိဧါန့ၣ် တအိၣ်နီတဂၤဂၤဘၣ်. အခါမ့ၢ်ဘၣ်လၢဘၣ်လဲၤဒီးဘၣ်လဲၤ, တဘၣ်လဲၤဘၣ်သ့ၣ်ဘၣ်လဲၤဒီးဘၣ်လဲၤလီၤ. တၢ်ဃိသတးန့ၣ်နီၤ ဂုာ်ကျဲးစၢးမၤဂ့ၤထီၣ်လၢနတၢ်အိၣ်ဆူၣ်အိၣ်ချ့မ့ၢ်ဝံၤမးဒီး လၢခံတနံၤလီၤန့ၣ် ဖါတံၢ်ကလဲၤနဲၣ်ပၠးနၤလၢပခူၣ်လီၤဝဲဒၣ်နီၢ်လါအလီၢ်န့ၣ်နီၤ. ပှၢ်လၢခံဘျီဒီး ဖါတံၢ်န့ၣ်ဒုးအီၣ်လီၤကသံၣ်ကသီလီၤဒီးပှ့ၤဒီးဖဲန့ၣ်ခံသီသၢသီဘျီဒီး အတၢ်ဆါန့ၣ်ကိးညါလီၤက့လီၤနၤဧၢ. အတၢ်ဆါန့ၣ်ကိးညါဘျီဒီး တံၤဘှဲၣ်န့ၣ်တဲအီၤ ဖိဒိၣ်ခွါ, ဟဲပၠးဖါတံၢ်ခံလၢအံၤ, ဖါတံၢ်ကလဲၤနဲၣ်ပၠးနၤလၢ ပခူၣ်လီၤဝဲဒၣ်နီၢ်လါအလီၢ်န့ၣ်နဟါ. ဖဲန့ၣ်ခါန့ၣ်မးဒီး ပှၢ်အဝဲဒၣ်ကၠီအဲၣ်သိးန့ၣ် ပၠးထီၣ်ဝဲဒၣ်တံၤဘှဲၣ်အခံဘျီဒုဒီး လဲၤဝဲဒၣ်လၢပှၤခူၣ်လီၤဝဲဒၣ်နီၢ်လါအလီၢ်တပၤန့ၣ်လီၤနီၤ. လဲၤတုၤန့ၣ်ဘျီဒုန့ၣ်နီၤ ပှၢ်အဝဲဟီၣ်ဝဲဒၣ်န့ၣ်လီၤနီၤ. အဝဲတဲဝဲဒၣ်နီၢ်ဧၢနီၤ, ပှၢ်ယဂုာ်ကျဲးစၢးမၤစၢၤနသးတမူဘၣ်ဆၣ်နာ်က့ ယဂုာ်ကျဲးစၢးတန့ၢ်ဘၣ်နီၤ. တၢ်ဃိသတးန့ၣ်ဒီး အဝဲဒၣ်ဝံသးစူၤပျၢ်ယတၢ်ကမၣ်နီၤ. ဖဲန့ၣ်ခါန့ၣ်ဒီး တံၤဘှဲၣ်တဲဝဲ ဖိဒိၣ်ခွါ တဘၣ်ကိၢ်တၢ်နီတမံၤဘၣ်, တလိၣ်ဆိကမိၣ်တၢ်ကဲကဲန့ၣ်ဘၣ်နီၤ. အဃိသတးန့ၣ်ဒီး ခါဆူညါန့ၣ်ဒီး နသးလီၤမၢ်အံၤအီၤန့ၣ်လီၤ တဘၣ်နီတမံၤဘၣ်. ဖါတံၢ်သ့ၣ်ညါလၢနသးအိၣ်ဝဲဒၣ်နနီၢ်ဖိတဂၤအံၤန့ၣ်, တၢ်မီခီဒုးမၤတသ့မၤတဘၣ်ဘၣ် ဖိဒိၣ်ခွါနီၤ, နကဘၣ်ဖံးတၢ်မၤတၢ်ခါဆူညါန့ၣ်အိၣ်ဒီဒူၣ်ဒံး. အဃိသတးန့ၣ်ဒီး ခါခါအံၤဒီး အဝဲတအိၣ်လၢၤဘၣ်နာ်က့ဒီး ဆိကမိၣ်က့ၤလၢ နကဘၣ်က့ၤဒံးလၢ နကစၢ်တဝီဒံး. တၢ်ဃိသတးန့ၣ်ဒီး ဟးက့ၤပၠးဖါတံၢ်ခံလၢအံၤနီၤ. ဖဲန့ၣ်ခါဘျီဒုန့ၣ်နီၤ အဝဲပၠးထီၣ်ဝဲဒၣ်အဖါတံၢ်ခံလီၤဒီး ဟးက့ၤဝဲဒၣ်လၢပှၤသုးဖိသ့ၣ်တဖၣ်န့ၣ်အကျါန့ၣ်လီၤနီၤ. ဟးက့ၤတုၤလၢပှၤသုးဖိသ့ၣ်တဖၣ်အကျါန့ၣ် အဝဲသ့ၣ်အိၣ်ဒီးဝဲန့ၣ်ဖဲန့ၣ်ပူၤဂ့ၤတနွံဘျီဒီး ကၠီအဲၣ်သိးနာ်က့အတၢ်ဆါသ့ၣ်တဖၣ်န့ၣ် ဘျါဝဲဒၣ်မိၢ်မိၢ်နီၢ်နီၢ်န့ၣ်. ဖဲန့ၣ်ခါန့ၣ်ဒီး ပှၤသုးဖိတဖၣ်န့ၣ်တဲဝဲဒၣ်, ကဲ ဝဲဒၣ်တံၤဘှဲၣ်ဧၢနီၤ, ကဲအံၤဒုး ပကက့ၤကဒါလၢပတၢ်လီၢ်တၢ်ကျဲလီၤ. တၢ်အဃိသတးန့ၣ်ဒီး အဝဲဒၣ် နဲနၤမ့ၢ် နဆိကမိၣ်ဒ်လဲၣ် နကပျးပခံ မ့ၢ်အဝဲဒၣ်နကအိၣ်တီၢ်ဖဲဖဲလီၤ. ဖဲန့ၣ်အခါန့ၣ် တံၤဘှဲၣ်တဲဝဲဒၣ်ပှၤသုးဖိလၢဃၣ်ဃၢၤတဖၣ်န့ၣ်ဒီးသုးခိၣ်သုးနၢ်န့ၣ်, ခဲခါအံၤဒုး ယဲဒၣ်ဒုး ယလဲၤပျးသုခံတသ့ဒံးဘၣ်. တၢ်အဃိသတးန့ၣ်ဒီး ယအၢၣ်လီၤဘၣ်အဝဲဒၣ်ဖိဒိၣ်ခွါတဂၤအံၤနီၤ, ဖိဒိၣ်ခွါကၠီၤအဲၣ်သိးတဂၤအံၤလၢ အဝဲမ့ၢ်ပှဲၤထီၣ်ဝဲဒၣ် 16 နံၣ်န့ၣ် ယကဘၣ်မၤန့ၢ်အီၤတၢ်အိၣ်ဒံးအဃိသတးန့ၣ်ဒီး ယကအိၣ်တီၢ်ဆိဖဲဖဲအံၤလီၤ. လၢခံလၢလာ်မးဒီး ယကက့ၤအီၤကဒါလၢသုအိၣ်ယၤနီၤ. ဖဲန့ၣ်ခါဒီး ပှၤသုးဖိလၢဃၣ်ဃၢၤသးတဖၣ်န့ၣ်ဒီး ဝံထီၣ်ထၢၣ်ဝံထီၣ်မီၤ ဝံထီၣ်ကျိဝံထီၣ်ဝၣ်မနုၤဒီး လဲၤကဒါတၢ်လီၢ်အဂၤန့ၣ်နီၤ. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးဒီးတံၤဘှဲၣ်ဒီဖိဒိၣ်ဖါတံၢ်ခံဂၤန့ၣ် အိၣ်တီၢ်ဝဲဒၣ်ဖဲတၢ်လီၢ်တလီၢ်န့ၣ်လီၤနီၤ. အိၣ်တ့ၢ်ဘျီဒီးကွၢ်ဝဲဒၣ်လၢ ပှၤသုးမုၢ်သံၣ်ဘိဃၣ်ဃၢၤသ့ၣ်တဖၣ်န့ၣ်ဒီး တကၢထီၣ်ခံထွဲးလၢာ်ကၠီပျီဘျီဒုန့ၣ်နီၤ တံၤဘှဲၣ်န့ၣ်တဲဝဲဒၣ် ကဲ ဖိဒိၣ်ခွါ, နဲဒၣ်နာ်က့အံၤနီၤ ဝံထီၣ်နထၢၣ်ဝံထီၣ်နမီၤ ကဲ ပျးထီၣ်ဖါတံၢ်ခံနီၤ. ဒ်သိးဖါတံၢ်အၢၣ်လီၤနၤအသိးန့ၣ်နီၤ မုၢ်နံၤမုၢ်သီတဘၣ်လၢလါသံလါပှဲၤဒံးဘၣ်နီၤ. မ့ၢ်ဘၣ်လၢလါသံလါပှဲၤတနံၤမး ဖါတံၢ်န့ၣ်ကတဲကျၢၤနၤနီၤ. အဃိသတးန့ၣ်ဒီး ဒီဖိဒိၣ်ဖါတံၢ်ခံဂၤန့ၣ် ပျးအီၣ်လိာ်သးခံဘျီဒီး ဟးထီၣ်ဝဲဒၣ်ဖဲနီၢ်လါဒီဖိပၢ်ခံဂၤန့ၣ် အတဝီန့ၣ်လီၤနီၤ. ပှၤအဝဲသ့ၣ်လဲၤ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 တုၤဒီးလၢတဝီအဂၤတတိၢ်ဘျီဒီး လဲၤအိၣ်ဝဲဒၣ်လၢပှၤသွၣ်ခိၣ်န့ၣ်နီၤ. လဲၤအိၣ်ဝဲဒၣ်လၢပှၤသွၣ်ခိၣ်န့ၣ်ဘျီဒီး ဒီဖိဒိၣ်ဖါတံၢ်ခံဂၤန့ၣ် အိၣ်ဒီးဝဲဒၣ်တနံၤနံၤတနံၤနံၤ လဲၤဝဲဒၣ်တဝီတဖျၢၣ်ဒီးတဖျၢၣ် ဟးထီၣ်နုာ်လီၤတဖျၢၣ် နုာ်လီၤတဖျၢၣ် ဟးထီၣ်တဖျၢၣ် ဟးထီၣ်တဖျၢၣ် နုာ်လီၤတဖျၢၣ် ယံာ်ထီၣ်ယံာ်ထီၣ်ဘျီဒီး တုၤဒီးဝဲဒၣ်လၢလါသံလါပှဲၤတနၤဘျီဒီး လဲၤတုၤဝဲဒၣ်လၢပှၤသွၣ်ခိၣ်အဂၤတဖျၢၣ်ဒီးက့နၤ တဲဒၣ်ဖိစၢ်န့ၣ်. ဖဲန့ၣ်ခါန့ၣ်နီၤ ဝဲဒၣ်တံၤဘှဲၣ်န့ၣ်ကိးဃီၤဝဲဒၣ် ဖိဒိၣ်ခွါကၠီၤအဲၣ်သိး, ဘၣ်လီၤတံၢ်, တၢ်တနၤညါဒုနီၤ ဘၣ်ဝဲဒၣ်လၢလါသံလါပှဲၤလံနီၤ. နဲဒၣ်နာ်က့ နအိၣ်ဖျဲၣ်ဒီးလၢအဝဲဒၣ်မုၢ်ဃုနံၤ ဒ်သိးအဝဲဒၣ်မုၢ်ထူၣ်လါထူၣ်ထံထီၣ်ပှဲၤ မနုၤဒုပှဲၤအဃိသတးန့ၣ်ဒီး ခဲခါအံၤန့ၣ်နီၤ အခါဘၣ်လၢဖါတံၢ်န့ၣ် ကဘၣ်မၤလိနၤတၢ်လၢနလိၣ်ဘၣ်တခါန့ၣ်လံနီၤ. ဖါတံၢ် မၤမ့ၢ်ချ့ဝဲနၤ မ့ၢ်ဘၣ်တဲတတီတၢ်တခါအံၤ ယသ့မ့ၢ်ချ့မးဒီး ပှၤလၢအမၤသံဝဲဒၣ်ယနီၢ်ဖိနီၢ်လါတဂၤန့ၣ်ဒီး ယကမၤကၣ်ကဒါတပှၢ်တၢၢ်လီၤ. ဖိဒိၣ်ခွါဧၢ, နတၢ်ပာ်သးယဲယဲန့ၣ်နီၤ ဖါတံၢ်သးမုာ်ဒိၣ်မးလီၤနီၤ. တၢ်အဃိသတးန့ၣ် ကဲ အိၣ်ခိးတုၤလၢမုၢ်နၤခီ 12 နၣ်ရံၣ်မး. အဃိသတးန့ၣ်ဒီး ခဲခါအံၤန့ၣ် နဲဒၣ်န့ၣ် နကဘၣ်အိၣ်ဒီတနၤတုၤလၢမုၢ်ဝီညါအဃိသတးန့ၣ် မံဆိနၤန့ၣ်နီၤ. တုၤလၢဖါတံၢ်အီၤဒ်န့ၣ် ဖါတံၢ်ကအါထိးတကၠိၢ်ဖိ တုၤလၢအဝဲဒၣ် 12 နၣ်ရံၣ်မးဒီး ဖါတံၢ်န့ၣ်ကကိးဂဲၤထၢၣ်နၤနီၤ. ဖဲန့ၣ်ခါအံၤဒီး ပှၤကၠီၤအဲၣ်သိးန့ၣ်မံဝဲဒၣ်န့ၣ်လီၤ. ကၠီၤအဲၣ်သိးမံဘျီဒီး ပှၤတၢ်တနံၤန့ၣ် အဝဲဒၣ် တံၤဘှဲၣ်န့ၣ်လဲၤလၢတဝီပူၤဘျီဒ်န့ၣ်နီၤ လဲၤပှ့ၤဝဲဒၣ်ကျီၢ်ညၣ်နွံလိာ်, ကျီၢ်ညၣ်နွံလိာ်န့ၣ်နီၤ အညၣ်လဲၤလဲၤလီၤ. ဘျီဒီးဟဲက့ၤကၠီၤဃာ်ဝဲဒၣ်ဃဲ တုၤလၢမုၢ်နၤခီ 12 နၣ်ရံၣ်ဘၣ်လီၤဒီး အဝဲကိးဂဲၤထၢၣ်ဝဲဒၣ်ကၠီၤအဲၣ်သိးန့ၣ်လီၤနီၤ. ကိးထီၣ်ဝဲဒၣ်ကၠီၤအဲၣ်သိးလီၤ ဖိဒိၣ်ခွါ, ဖိဒိၣ်ခွါ, ဘၣ်လီၤဖါတံၢ် မုၢ်ဝါလံဧါ. မုၢ်ဝါဒီးဒ်လဲၣ်နၤ အခါဘၣ်ဝဲဒၣ်ဖဲ ဖးဖီမုၢ်ဖဲ 12 နၣ်ရံၣ်တီတီလီၤခဲခါအံၤန့ၣ်. အဃိသတးန့ၣ်ဒီး အခါအံၤဒီး အခါဘၣ်လၢနၤဒီး နကဘၣ်စးထီၣ်တၢ်ဖံးတၢ်မၤလၢ အဝဲဒၣ်တၢ်တခါန့ၣ်လံနီၤ. တၢ်အဃိသတးန့ၣ်ဒီး ပကဘၣ်လဲၤဝဲဒၣ်လၢပှၤသွၣ်ခိၣ်ဘျီဒီး ပကဘၣ်စးထီၣ်မၤဝဲဒၣ်တၢ်သ့ၣ်တဖၣ်အံၤလီၤနီၤ. တချုးပလဲၤလၢပှၤသွၣ်ခိၣ်ဘၣ်န့ၣ် ဖါတံၢ်ကတဲပျးနၤနီၤ ဖိဒိၣ်ခွါ. တဲသုဖါတံၢ်ဧၢ, တမံၤတမံၤဂ့ၤ စးထီၣ်ဖဲပမၤတၢ်မၤတခါအံၤန့ၣ်နီၤ, နမ့ၢ်ထံၣ်တၢ်တမံၤမံၤဂ့ၤ တမံၤမံၤဂ့ၤန့ၣ် တလိၣ်စံၣ်ဘၣ်နီၤ. နမ့ၢ်စံၣ်ဒုနီၤ ဝဲဒၣ်တၢ်အူတၢ်ဖီဒီးတၢ်လၢဖါတံၢ်ကမၤအံၤနၤသ့ၣ်တဖၣ်အံၤန့ၣ် ဟးဂီၤလၢာ်ကၠီပျီလီၤနဟူဧါ. မ့ၢ်ဖါတံၢ်ဧၢ ယတပျံၤတၢ်ဘၣ် ယတစံၣ်ဘၣ်. လၢယနီၢ်အဂီၢ်န့ၣ် ယကဟ့ၣ်လီၤသးတဲတဲလီၤနဟူဧါ. ဂ့ၤလံ ဖိဒိၣ်ခွါ, ကဲမ့ၢ်ယဲန့ၣ်ကၠီၤလၢပိာ်တူတဘ့ၣ်န့ၣ်. ဖဲန့ၣ်ခါန့ၣ်ဒီး ပှၤကၠီၤအဲၣ်သိးန့ၣ် ကၠီၤထီၣ်ပိာ်တူတဘ့ၣ်လီၤဒီး ပျးထီၣ်တံၤဘှဲၣ်ခံဘျီဒီး လဲၤဝဲဒၣ်လၢပှၤသွၣ်ခိၣ်အခၢၣ်သးတီတီန့ၣ်နီၤ. ပှၤဖဲန့ၣ်ခါဒုဒီး အဝဲလဲၤဝဲဒၣ်ဒီး ထွံၣ်ဖိမနုၤဖိမီၤတၢ်, မ့ၢ်လီၤဒီးသ့ၣ်ထူၣ်အိၣ်ဝဲဒၣ်လၢပှၤသွၣ်ခိၣ်ကတီၢ်သ့ၣ်တဖၣ်န့ၣ် ကလံၤဟီၣ်ဒီးတဟဲယံၤဘၣ်, သ့ၣ်လၣ်ဒီးဟိးညါကြူၤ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 , ဘၣ်တထံၣ်ထံၣ်န့ၣ်နီၤ သ့ၣ်လၣ်ဒီးလီၤကၢ်သီၣ်, သ့ၣ်ဒ့ဒီးကၢ်သီၣ်. အဃိသတးန့ၣ်ဒီး ကၠီၤအဲၣ်သိးတဲဝဲဒၣ်တံၤ တၢ်တခါန့ၣ်မနုၤဒုးသီၣ်လီၤ. ဖါတံၢ်န့ၣ်တသ့ၣ်ညါဘၣ်, တၢ်နာ်ဂ့ၢ်ဒုးတမံၤတမံၤတလိၣ်ပျံၤထီၣ်ဘၣ်, အဟဲမၤအၢမၤသီပတန့ၢ်ဘၣ်နီၤဘၣ်. ဖဲန့ၣ်ခါန့ၣ်နီၤ ကဲ ဖိဒိၣ်ခွါ, ခဲအံၤဒုးပဟဲတုၤလၢပှၤသွၣ်ခိၣ်အခၢၣ်သးလံ, အဃိသတးန့ၣ်ဒီးအံၤ နခူၣ်လီၤန့ၢ်တၢ်ပူၤတဆူတုၤလၢအကတုၤဝဲဒၣ်လၢနကိာ်ဘိအဖီလာ်တစဲး, ဒီးသးမၤမနုၤလီၤ. နတလိၣ်စးထံဖါတံၢ်ဘၣ်နီၤ, နလိၣ်ဘၣ်ဝဲဒၣ်ကသံၣ်ပံကသံၣ်ကျၢၤတမ့ၢ်ဧါ, လၢပှၤကျီတနုာ်ပှၤထိတထီၣ်ဘၣ်သ့ၣ်တဖၣ်န့ၣ်မ့ၢ်ဧါ. တၢ်အဃိသတးန့ၣ် ဖါတံၢ်ကမၤနၤတၢ်သ့ၣ်တဖၣ်န့ၣ်လီၤ. ခဲခါန့ၣ် ဒ်သိးဖါတံၢ်တဲနၤန့ၣ်ကနၣ်, နတလိၣ်ပျံၤတၢ်ဘၣ်နီၤ, နမ့ၢ်ပျံၤတၢ်နမ့ၢ်စံၣ်ဒုး တၢ်အူတၢ်ဖီအံၤဟးဂီၤလၢာ်ကၠီပျီလီၤနဟူဧါ. တံၤ ယတပျံၤတၢ်ဘၣ်နီၤ. စးထီၣ်ဖဲန့ၣ်ခါန့ၣ်နီၤ ကၠီၤအဲၣ်သိးဖျးလီၤန့ၢ်ဝဲဒၣ်တၢ်ပူၤတဆူဘျီဒီးတုၤလၢအဝဲဒၣ် ကယီၤတဲလၢအချံန့ၣ် ဒ်သိးအတၢ်ကယီၤတုၤလၢကိာ်ဘိအဖီလာ်ဘျီန့ၣ်, ကဲဖိဒိၣ်ခွါ နစံၣ်လီၤဖဲတၢ်ပူၤတဆူအံၤနဟူဧါ. ဖဲန့ၣ်ခါဒီး ကၠီၤအဲၣ်သိးန့ၣ် စံၣ်လီၤဝဲဒၣ်လၢတၢ်ပူၤန့ၣ်, စံၣ်လီၤတုၤလၢတၢ်ပူၤဘျီဒ်န့ၣ်နီၤ ဖါတံၢ် တံၤဘှဲၣ်န့ၣ်မ့ၢ်နီၤ, တံၤဘှဲၣ်န့ၣ်ဝးဘၢအီၤလံ, တံၤဘှဲၣ်န့ၣ်ဝးဘၢ ဝးဘၢ ဝးဘၢ ဝးဘၢဘျီဒီးတုၤဝဲဒၣ်လၢ အကိာ်ဘိခိၣ်ထီးလီၤဒီး အစုသ့ၣ်မနုၤဘၢဝဲဒၣ်လၢာ်ကၠီ တုၤဝဲအကိာ်ဘိအဖီလာ် ဖဲသးနၢပှၢ် လိၤလိၤသးနၢပှၢ်န့ၣ်မ့ၢ်နီၤ. ဖဲန့ၣ်ခါဒီးအစုအီၤဒီးဟိးတန့ၢ်ဘၣ် အခီၣ်ဒီးဟိးဝဲဒၣ်တန့ၢ်လၢၤဘၣ်န့ၣ်နီၤ. အဃိသတးန့ၣ်ဒီး ကဲ တံၤဘိၣ်တဲအီၤ ဖိဒိၣ်ခွါ, စးထီၣ်အိၣ်ဖဲအံၤနီၤ, ဖါတံၢ်ဒီးကဆ့ၣ်နီၤအါထိးအံၤနၤ, ဖါတံၢ်ကမၤအံၤနၤဒီး တၢ်အူတၢ်ပီသ့ၣ်မနၤကကနနၤ, မ့ၢ်ဝံၤလီၤန့ၣ်နီၤ, ဖါတံၢ်မ့ၢ်ဒုးအီၣ်နၤတၢ်ညၣ်တလိၣ်န့ၣ် နကဘၣ်အီၣ်လၢလၢၢ်လီၤနီၤ, နကဘၣ်အီၣ်ဝဲဒၣ်နွံလိၣ်, တၢ်ညၣ်သံသိ ကျီၢ်ညၣ်သံသိနွံလိၣ်အံၤန့ၣ် နကဘၣ်အီၣ်နွံလိၣ်မ့ၢ်ပှဲၤထီၣ်န့ၣ် တၢ်ဂ့ၤဧါတဂ့ၤဧါန့ၣ်နီၤ ဖါတံၢ်ကတဲပျးနၤလီၤနီၤ. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးအီၤဒုးအိၣ်ဖဲတၢ်ပူၤတဆူန့ၣ်နီၤ, တၢ်ဝဲဝၤဘၢလီၤတုၤလၢသးပိၢ်ထီးဘျီဒုးဒီး အဝဲဟိးဝဲတန့ၢ်ဘၣ် အိၣ်ဝဲဃိကဒိန့ၣ်နီၤ, တဃံၣ်သးဟဲအ့ၣ်အီၤဒီးမၤတဘၣ်ဘၣ်နီၤ, ကစၢ်ဂ့ၤဂိာ်လီၤအကိာ်ဘိလဲၤလိၤ. ဖဲန့ၣ်ခါန့ၣ် တံၤဘိၣ်အီၤဒုးဒီး ဆ့ၣ်နီၤအါထိးတကၠိဖိလီၤဒီး အါထိးအါထိးအါထိး စးထီၣ်ဖဲန့ၣ်ဘျီန့ၣ်နီၤ, ပှၤ ထွံၣ်သ့ၣ်တဖၣ်န့ၣ် ဟဲမိာ်တၢ်ဒ့ယုာ်ဒီးဒ့အါထီၣ် ဟဲမိာ်တၢ်လဲၤလိၤနၤ. ဖဲန့ၣ်ခါ ကၠီၤအဲၣ်သိးဒုးဟးကွၢ်တၢ်ယၢ်ခီ ယၢ်ခီနၤ, အဝဲထံၣ်ဝဲဒၣ်တၢ်မဲာ်သၣ်ချံကဲၤဂီၤလၢပှၢ်ကပၤန့ၣ် ဂီၤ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  အတၢ်ကပီၤတထံၣ်ထံၣ် လီၤပ့ၤတထံၣ်ထံၣ် ကပီၤတထံၣ်ထံၣ် လီၤပ့ၤတထံၣ်ထံၣ်, မ့ၢ်ဘျီဒုး ပှၢ်အဝဲတၢ် အဝဲပျံၤတၢ်ဒုးပျံၤတၢ်နၤ, တၢ်မုာ်ခီဒုးအတံၤအီၤဒုးတဲဘၣ်အီၤလၢ နတလိၣ်ပျံၤတၢ်ဘၣ်, အဃိသတးန့ၣ်ဒီး နတလိၣ်ပျံၤတၢ်ဘၣ်, အဃိသတးန့ၣ်ဒီး အဝဲဒၣ်အဝဲတပျံၤဝဲဒၣ်ဘၣ်န့ၣ်. ဖဲန့ၣ်ခါန့ၣ်နီၤ အဝဲအိၣ်ဒီးစ့ဝဲလၢတံၤဘိၣ်နာ်က့ဒီး ပှၢ်ဆ့ၣ်နီၤအါထိးအါထိး ဟီထီၣ်ဝဲဒၣ်တၢ်အူတၢ်ပီတမျိုးဝံၤတမျိုး တမျိုးဝံၤတမျိုးနီၤ, အရိးထီၣ်ဝဲဒၣ်တၢ်အူတၢ်ပီတဖၣ်န့ၣ်ဒုး ပှၢ်ရိးထီၣ်ဝဲဒီဒူၣ်တၢ်မုာ်ဟီဒုးဒီး ကဲဒီးပျးအခံတဘၣ်က့ဘၣ်. တၢ်အဃိသတးန့ၣ်ဒီး ပှၢ်အဝဲရိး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 တၢ်စ့ဖိဘျီဒီး ဖိဒိၣ်ခွါ, ဖါတံၢ်ကကွံာ်အီၤလံနၤ တၢ်ညၣ်တလိၣ်နီၤအံၤ နကဘၣ်အီၣ်လၢလၢၢ်နီၤ. ဖဲန့ၣ်ခါန့ၣ် တံၤဘိၣ်ကွံာ်အီၤန့ၢ်အီၤလၢအကိာ်ဘိဃၢၤထံးဒီး ဖဲန့ၣ်ခါန့ၣ် အဝဲဟးဂ့ၤဂုာ်လၢအကိာ်ဘိဘၣ်လီၤဒီး အဝဲအီၣ်ထီၣ်ဝဲဒၣ်တၢ်ညၣ်လိၣ်န့ၣ် ပှၢ်တၢ်အဝဲအီၣ်ဝဲတၢ်နၢဆံဘၣ်အံၤနၤ တၢ်အီၣ်သံသိဝဲဒၣ်ယဲန့ၣ်ဒီး ပှၢ်အဝဲတဲတံၤတၢ်အံၤ အီၣ်ဘၣ်အီၣ်ဘၣ်အီၣ်ယီၤလံနီၤ နတီၢ်အံၤ အီၣ်တၢ်အစုတအိၣ်ဘၣ်လီၤဒီး အဝဲတဲတၢ်ဒီး ဘၣ်အ့ၣ်တံၢ်ဒီးတၢ်ညၣ်အခီဘၣ်တဲအီၤန့ၣ်, ဖိဒိၣ်ခွါ အီၣ်အါယၤဂ့ၤ တအါယၤဂ့ၤ နကဘၣ်အီၣ်လီၤအီၣ်. ပှၢ်ဖဲန့ၣ်ခါန့ၣ်ဒီး ဖါတံၢ်န့ၣ်နီၤ စးထီၣ်ဟီဝဲဒၣ်တၢ်အူတၢ်ပီညါ တပတီၢ်ဝံၤတပတီၢ် တပတီၢ်ဝံၤတပတီၢ်, အပူၤဂ့ၤအပတီၢ်တပတီၢ်န့ၣ် အဘၣ်အီၣ်ဝဲဒၣ်တၢ်ညၣ်တလိၣ်, အဝဲပူၤဂ့ၤတပတီၢ်န့ၣ် အဘၣ်အီၣ်ဝဲဒၣ်တၢ်ညၣ်တလိၣ်, အဝဲဒ်အီၣ်တၢ်ညၣ်တလိၣ်နီၤ အပတီၢ်ဒ့ထီထီၣ်ဒီး တၢ်ဝံတၢ်နါသ့ၣ်တဖၣ်န့ၣ် ဟဲဃီၤညါလၢ ကၠီၤအဲၣ်သိးအိၣ်န့ၣ် ဒ့ယံာ်ဒီးဒ့ဘူးထီၣ်, ဒ့ယံာ်ဒီးဒ့ဘူးထီၣ်နီၤ. ကၠီၤအဲၣ်သိးဒုးကွၢ်ဝဲဒၣ်ဒုး တၢ်ဝံတၢ်နါတဖၣ်အံၤဒုးမ့ၢ်မနုၤဒုးလဲၣ်, လီၤဃာ်ဒ်သိးလၢထွံၣ်ဖါသူနၤ ပှၢ်တၢ်ကဟဲအ့ၣ်အီၤ အဝဲလ့ၣ်လီၤပျံၤလ့ၣ်လီၤခီၣ် ပှၢ်တၢၢ်န့ၣ် အၢ ထးယဲၢ်ထံလီၤကၠီဝဲတီတီတီန့ၣ်, ဘၣ်ဆၣ်ဒီးအဝဲတပျံၤတၢ်ဘၣ်, အဝဲကွၢ်ဝဲဒၣ်ထံထံလီၤ. တၢ်စ့ဝဲလီၤဒီး တံၤဘိၣ်န့ၣ် ဟဲဖ့ၣ်ဒုးအီၤဒီးတၢ်ညၣ်တလိၣ်ဒီး အဝဲအီၣ်ထီၣ်ဝဲဒၣ်ဒီး အီၣ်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 ဘျီဒီး ပှၢ်အိၣ်တီၢ်ဂ့ၤဝဲဒၣ်လၢအလီၢ်ခံတလိၣ် ပှဲၤထီၣ်ဝဲဒၣ်ဃုလိၣ်ဘျီဒီး အိၣ်တီၢ်ဝဲဒၣ်လၢအလီၢ်ခံတလိၣ်ဘျီဒီး တံၤဘိၣ်န့ၣ်တဲအီၤ ဖိဒိၣ်ခွါဧၢနီၤ အဝဲဒုးအိၣ်တီၢ်ယၤလီၢ်ခံတလိၣ်လီၤ. အိၣ်တီၢ်တလီၢ်ခံတလိၣ်အံၤဒုး နအီၣ်မ့ၢ်ဝံၤဘျီဒုး ဘၣ်သ့ၣ်သ့ၣ်ဒုးနၤဒုးလၢပှဲၤလံမးနီၤ. ဖဲန့ၣ်ခါန့ၣ်ဒီး တံၤဘိၣ်စးထီၣ်ဟီလီၤသရၣ်န့ၣ်နီၤ ဟိးစးထီၣ်အူလီၤဝဲဒၣ်တၢ်အူတၢ်ဖီၣ်သ့ၣ်တဖၣ်န့ၣ် အူလီၤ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 ဘျီန့ၣ်နီၤ ပှၢ်ဝဲဒ့အူလီၤဒ့ဒိၣ်န့ၣ်နီၤ မၤသးဒ်သိး တၢ်ဖိတၢ်လံၤသ့ၣ်တဖၣ်န့ၣ် အကိးသီၣ်လၢအကပၤန့ၣ်ဒီဒူၣ်, တကးဒံးဘၣ် အဝဲထံၣ်တမှံဘၣ်ဒီးနီၢ်လါက့နီၤ, အဝဲထံၣ်တမှံဘၣ်ဒီးအပၢ်က့, ထံၣ်တမှံဘၣ်ပှၤညါတဂၤဝံၤတဂၤ, တဂၤဝံၤတဂၤနၤ. ဘၣ်ဆၣ်ဒီးအကစၢ်ဒုးအိၣ်လၢတၢ်ပူၤဒုးဟိးတန့ၢ်ဘၣ်, ဟိးတန့ၢ်ဘၣ်ဘျီဒုန့ၣ်ဒီး ပှၢ်ဝဲန့ၣ်ဒုးတံၤဘှဲၣ်စးထီၣ်အူဝဲဒၣ်တၢ်အူတၢ်ဖီန့ၣ်နီၤ, အူဝဲဒၣ်ကကလဲၣ်ဒုးအူပၠးခံတဘးက့ဘၣ်နီၤ, အူလီၤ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 တၢ်စ့ဖိဘျီဒီးတုၤလၢ အဝဲဒၣ်ကၠီၤအဲၣ်သိးန့ၣ် အီၣ်ဂ့ၤဝဲဒၣ်တၢ်ညၣ်နွံလိၣ်တလိၣ်န့ၣ် လၢာ်ကၠီပျီဘျီဒုန့ၣ်ဒီး ပှၢ် အဝဲသးပ့ၤနီၣ်သးဖဲန့ၣ်လီၤနီၤ. အသးပ့ၤနီၣ်သးလၢမနုၤဃိလၢပတယာ်တဘၣ်အံၤဘၣ်, မ့ၢ်လၢတၢ်အူတၢ်ဖီဃိဧါ လၢမနုၤဃိလၢဒုးတသ့ၣ်ညါဘၣ်. ဖဲန့ၣ်ခါန့ၣ်ဒီး အိၣ်တစ့ဖိဘျီဒီး တံၤဘှဲၣ်န့ၣ် အိၣ်ခိးကွၢ်ဝဲဒၣ်ကၠီၤအဲၣ်သိးဒုးကနီၣ်လီၤသးစ့လဲၣ်, ကၠီၤအဲၣ်သိးဒုးကနီၣ်လီၤသးစ့လဲၣ်နီၤ. အိၣ်တကၠိဖိဘျီဒီး မၤသးဒ်သိးတၢ်တပာ်သူၣ်ပာ်သးဒီး ကၠီၤအဲၣ်သိးဖျိးထီၣ်မးလၢတၢ်ပူၤန့ၣ် တၢ် မၤသးဒ်သိးလၢပှၤကွံာ်လီၤဘိလၢထံကျါဒီး ဘိပိၢ်ထီၣ်တၢ်ဘျီဒီး ထံဖျိးထီၣ်ယဲန့ၣ်ဧါသု. ဖဲန့ၣ်ခါဒီး ကၠီၤအဲၣ်သိးဖျိးလၢတၢ်ဖးဖီတၢ် ဘျီဒီးလီၤတဲာ်ဟဲလၢတံၤဘှဲၣ်မဲာ်ညါန့ၣ် ဖြးဘၢ လၢကြၢးလၢ်န့ၣ် လၢကြၢးလီၤန့ၣ်မ့ၢ်နီၤ, လီၤတဲာ်ဝဲဒၣ်လၢကြၢးလီၤန့ၣ် ပၢ ကျးဘျီဒုဒီး ဖိဒိၣ်ခွါ အဆါယၢ်နီၤလီၤတဲာ်န့ၣ်, တဆါဘၣ်ဒံး, မ့ၢ်တဆါဘၣ်ဒုးတဘျီညါဒုး နၤဒုးကနးလံ, နန့ၢ်ဝဲဒၣ်တၢ်ဂ့ၤတၢ်ဖီလၢတံၤဟ့ၣ်လီၤနၤတဖၣ်အံၤလံ, မ့ၢ်မ့ၢ်ယၢ်တံၤ, ဒီးမ့ၢ်ယၤတမ့ၢ်လၢတံၤကစၢ်ကွၢ်နၤသုနီၤ. ဖဲန့ၣ်ခါန့ၣ်နီၤ ဝါ တံၤဘှဲၣ်န့ၣ်ထုးထီၣ်ဝဲဒၣ်ဃဲၤပာ်ဝါတဘ့ၣ် ကနၣ်ဝါဆှၢကလာ်, ဒ်သိးတၢ်မုၢ်နၤခီလါကပီၤကျါယဲန့ၣ်ဒီး အဝဲထုးထီၣ်ဝဲဒၣ်ဃဲၤကနၣ်လၢဝါဝါတဘ့ၣ်ဒီး ကနၣ်န့ၣ်ဘၣ်ပၠးဒီးလါဘျီန့ၣ်ဒီး ပှၢ်ဃဲၤကနၣ်ဘ့ၣ်န့ၣ်အိၣ်မးသးဝါဆှၢ, ကဲဖိဒိၣ်ခွါ တမံၤဂ့ၤတမံၤဂ့ၤ, တံၤကကျီစၢ်ကွၢ်နၤလဲၤဃဲၤတဘ့ၣ် တံၤကစၢ်ကွၢ်နၤမ့ၢ်နီၤ, အဝဲဒၣ် တံၤကျီနၤမ့ၢ်နုာ်ဒုး နဘၣ်သ့ၣ်ညါဒီးကသံၣ်ဝဲအံၤ နတန့ၢ်ဘၣ်ဒံးဘၣ်, တံၤကျီနၤမ့ၢ်တနုာ်ဘၣ်ဒီး နဘၣ်သ့ၣ်ညါကသံၣ်တခိၣ်ဒုးလၢပှဲၤလၢနဂီၢ်လံမ့ၢ် နန့ၢ်ဘၣ်လံမ့ၢ်, ဒီးနတၢ်န့ၣ်အမ့ၢ်ယၢ်တံၤ, တဘၣ်ကိၢ်ဧါ မ့ၢ်ဂ့ၤနမ့ၢ်ဂ့ၤ တဘၣ်ကိၢ်ဧါနဝဲ တံၤကကိးထီၣ်တၢခံသၢဘျီန့ၣ် တံၤကကျီနၤနီၤ, တံၤ ဖဲန့ၣ်ခါန့ၣ်နီၤ တံၤဘှဲၣ်ထုးထီၣ်ကွၢ်ဝဲဒၣ်ဃဲၤတဘ့ၣ်နီၤဒီး ဖူလဲၤဝဲဒၣ်ကနၣ်န့ၣ် အတၢ်အ့ၣ်ဧါတအ့ၣ်ဧါနီၤ, ဟံးန့ၢ်ဝဲဒၣ်သ့ၣ်ဒ့တဒ့ဝဲကျီစၢ်ကွၢ် ဖြး န့ၣ် အတၢ်တိာ်ညါဖြး အတၢ်တိာ်ဖြးဘျီဒုန့ၣ်ဒီး ပှၢ်တံၤဘှဲၣ်တဲအီၤ ကဲဖိဒိၣ်ခွါ, ဃဲၤတဘ့ၣ်ဒုး အ့ၣ်ဧါတအ့ၣ်ဧါဒုးအံၤ နထံၣ်လၢနမဲာ်လီၤနီၤ, ဖါတံၢ်ကျီဝဲဒၣ်သ့ၣ်ဒ့တဒ့န့ၣ်, ဖြးဖြးလီၤ တၢ်ဃိသးန့ၣ်ဒုးအံၤ ခဲခါဒုး ဖါတံၢ်ကကျီစၢ်ကွၢ်နၤနီၤ, ဖါတံၢ်ကကိးထီၣ်တၢခံသၢဒီး ဖါတံၢ်ကကျီနၤနီၤ. ဖဲန့ၣ်ခါန့ၣ်ဒီး တံၤဘှဲၣ်အီၤဒုးဒီး ကိးထီၣ်ဝဲဒၣ်တၢ ခံဒီး လၢခံဒီး တံၤဘှဲၣ်ကျီဝဲဒၣ်ကၠီၤအဲၣ်သိးကိာ်ဘိန့ၣ် တၢ်ဟူလီၤဖဲန့ၣ် အတၢ်နုာ်ညါဆူ လီၤဃာ်မးဒ်သိးဝဲကျီဝဲဒၣ်မဲာ်တဲာ်ကပၤလီၤနၤဧၢ, အတၢ်တနုာ်ဒီး ဖါတံၢ်, နတဲအီၤဒုး နကိးထီၣ်တၢခံသၢမး နကကျီဒီးအံၤ နတၢ်အံၤတၢခံဒီးနကျီလံကကလီၤ. ယမ့ၢ်ကျီတၢခံသၢန့ၣ် ဘၣ်သ့ၣ်သ့ၣ်နကပလီၢ်သး, ယမ့ၢ်ကိးလၢတၢခံသၢန့ၣ် ဘၣ်သ့ၣ်သ့ၣ်န့ၣ် နကပလီၢ်သးမး. တၢ်ဃိသးန့ၣ် ဖါတံၢ်ကိးထီၣ်တၢခံလီၤဒီး ဖါတံၢ်ကျီနၤကဲန့ၣ်လီၤ. အတနုာ်ဘၣ်နထံၣ်အါန့ၣ် ဖိဒိၣ်ခွါ, မ့ၢ်နၤဒုးတဘျီညါဒုး နကနၣ်လံ, နန့ၢ်ဘၣ်ကသံၣ်တခါလံနဟါ, နဘၣ်သးခုလံ. ပှၤဖဲန့ၣ်ခါဒုး ကၠီၤအဲၣ်သိးဒုးသးခုလံနၤ. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးစံးဝဲဒၣ်တံၢ်, မ့ၢ်ကဲန့ၣ်အံၤ ခဲခါအံၤ ယန့ၢ်ကသံၣ်တခါအံၤလံနီၤ. တၢ်မုၢ်ခီဒုး အဝဲဒၣ်ယနၢၤတၢ်ခဲလၢာ်လံဧါ, မ့ၢ်ဝံၤလီၤန့ၣ် ပှၤလၢအနၢၤယၤသ့ၣ်မနၤအိၣ်ဒံးဧါ. ဖိဒိၣ်ခွါ, မ့ၢ်ကဲန့ၣ်နီၤ ဖါတံၢ်ကတဲနၤ တၢ်လၢနဘၣ်ဟးဆှဲးန့ၣ်အိၣ်ဝဲဒၣ်က့နီၤ, တၢ်လၢနကဘၣ်ဟးဆှဲးန့ၣ် ဒ်သိးနဟးဝၣ်ဝဲဒၣ်ပှၤပိာ်မုၣ်အနံၣ်ပိာ်ဘိဖဲလၢတန့ၢ်ဘၣ်တခါ, မ့ၢ်ဝံၤလီၤဒီး ဒ်သိးပှၤမ့ၢ်သံပှၤတၢ်စးန့ၣ်နီၤ နလဲၤအီၣ်တၢ်အီၣ်တန့ၢ်ဘၣ်တခါ, လၢအဝဲတခါန့ၣ်ဒုး ဖါတံၢ်ကတဲနၤနီၤ အရ့ဒိၣ်လၢကတၢၢ်လီၤတၢ်တခါန့ၣ်, ဒီးမနုၤဒုးလီၤတံၢ် ကသံၣ်တခိၣ်ဒုးနန့ၢ်ဘၣ်လံနီၤ, ပှၤကျီနၤဒီးဃဲၤအီၤဒီးတနုာ်ဘၣ်, ပှၤခးနၤဒီးကျိအီၤဒီးတထီၣ်ဘၣ်, ပှၤတီၢ်နၤအီၤဒီးတဆါဘၣ်, ပှၤထိနၤအီၤဒီးတဆါဘၣ်န့ၣ်မ့ၢ်လံ. တၢ်မုၢ်ခီန့ၣ်နီၤ နမ့ၢ်တိဒီးပှၤမီတလိဒုး နကဘၣ်ပလီၢ်သး ဖိဒိၣ်ခွါ, ပှၤလၢအကနၢၤနၤန့ၣ်အိၣ်ဝဲဒၣ်ပှၤစုလၢအဃံအိၣ်တဘိမီတလိကစၢ်တဖၣ်န့ၣ်လီၤ. ဒီးမ့ၢ်ကဲမီတလိကစၢ်တဖၣ်န့ၣ် ဒ်သိးယကနၢၤအီၤန့ၣ် ယဘၣ်မၤဒ်လဲၣ်. ဖိဒိၣ်ခွါ, တံၢ်ကတဲနၤ, တၢ်လၢပှၤစုမီတလိသ့ၣ်တဖၣ်နာ်က့နီၤ အသုသ့ၣ်န့ၣ်အစုသ့ၣ်မီတလိလီၤ. ဘၣ်ဆၣ်န့ၣ်လိၣ်ဒ်သိး အသုကစၢ်န့ၣ်အသိသးဘၣ်ဘၣ်က့နီၤ. ပတဲဒိအစုန့ၣ် အိၣ်ဝဲဒၣ်ဒီးမီတလိ, အမ့ၢ်ထိဝဲညီတထံၣ်န့ၣ်ပှၤသံ, တၢ်မုၢ်ခီန့ၣ်လိၣ်ဒ်သိးအဝဲသ့ၣ်န့ၣ် ကဘၣ်ကျၢတၢ်ထိ ကဘၣ်ကျၢတၢ်သ့သဲကွဲးသဲးတၢ်ထိသဲးသ့ၣ်တဖၣ်န့ၣ် အဝဲကဘၣ်သ့က့, အဝဲမ့ၢ်တသ့ဘၣ်န့ၣ်နီၤ အဝဲဒၣ်န့ၣ်ဒၣ်ဒ်န့ၣ် နသ့ခဲလၢာ်လီၤ. နပံပၠးယ့ နကျၢၤပၠးက့, နဲနသ့ပၠးခဲလၢာ်ယ့ ယဲန့ၣ်န့ၣ် နကသၣ်န့ၢ်အီၤဒံးမး, ဘၣ်သ့ၣ်သ့ၣ်န့ၣ် အမၤနၤတနၢၤဘၣ်. တၢ်မုၢ်ခီမ့မ့ၢ်လၢ ပှၤကညီလၢအဝဲဒၣ် အကဲမီတလိ, အဝဲပူၤဖျဲးဒီးအအီသံးတအီမီၤ တဟးကမၣ်မုၣ်တဟးကမၣ်ခွါဘၣ်သ့ၣ်တရၢန့ၣ် ဘၣ်သ့ၣ်န့ၣ်နမၤအီၤတနၢၤဘၣ် ဖိဒိၣ်ခွါဧၢ. သနာ်က့ဒီးလိၣ်ဒ်လၢနကၢ်တယါဒံးမးနီၤ, တဝဲတၢ်လၢပှၤကညီန့ၣ် ဟဲဒ်လၢအကၢ်ဒံးမးနီၤ, တဂၤဂၤန့ၣ်ကၢ်ဂ့ၤအိၣ်, တနီၤနီၤန့ၣ်ကၢ်အၢအိၣ်မး, တၢ်တဃိသးန့ၣ်ဒီး လိၣ်လၢနကၢ်ဒံး, နကၢ်မ့ၢ်ဂ့ၤန့ၣ် ဘၣ်သ့ၣ်နနၢၤသုသ့လီၤ. တၢ်ဃိသးန့ၣ် တမံၤတမံၤဂ့ၤ စးထီၣ်တၢ်တနံၤညါ ဒ်သိးဖါတံၢ်တဲနၤန့ၣ်နီၤ ဟးဝၣ်ဝဲနံၣ်ပိာ်ဘိဖဲလၢ်တဂ့ၤ, ဒ်သိးလၢပှၤသံပှၤတၢ်စး ပှၤဒုးအီၣ်ဝဲဒၣ်မ့ၤန့ၣ် လဲၤအီၣ်တဂ့ၤ, မ့ၢ်ဝံၤလီၤန့ၣ်နီၤ ဟးလံၣ်အီၣ်လီတၢ်တဂ့ၤ, နမ့ၢ်ကဲပှၤဒ်ဒ်န့ၣ်န့ၣ်နီၤ ပှၤဝဲန့ၣ်ဒုးနလၢပှဲၤတၢ်ခဲလၢာ်လံ ဖိဒိၣ်ခွါဧၢ. အိၣ်တီၢ်ဂ့ၤဝဲဒၣ်ထဲတမံၤလၢဘၣ်ကျီဒီသ့ၣ်ပနၤ ဘၣ်ထိသ့ၣ်ပနၤလၢဃၣ်ဃၢၤတဖၣ်န့ၣ်ဒုး တံၤကမၤလိယနၤလၢတံၤကစၢ်န့ၣ်လီၤနီၤ. စးထီၣ်ဖဲန့ၣ်လီၤန့ၣ်နီၤ ပှၤအဝဲမၤလိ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 တၢ်ဒီးဖဲန့ၣ် ပှဲၤထီၣ်ဒီးဝဲဒၣ်လၢအသးနံၣ်န့ၣ်အိၣ်ဝဲဒၣ် 25 နံၣ်န့ၣ်လီၤနီၤ. စးထီၣ်ဝဲဒၣ်ဖဲ 16 နံၣ် တုၤလၢအဝဲန့ၢ်ဝဲဒၣ်ကသံၣ်တခါန့ၣ်နီၤ ဟးအါထိးဒီးဖါတံၢ်ဂၤန့ၣ်လၢပှၢ်ပူၤ ဟးအါထိးယဲမၤလိသဲလၢအဝဲဒၣ်တံၤဘှဲၣ်အိၣ်က့နီၤ မၤလိတၢ်ထိသဲး တၢ်ပလဲၤသဲး တၢ်မဲာ်ချံလဲၣ်သဲး လၢတံၤဘှဲၣ်တဂၤန့ၣ် အအိၣ်ယံာ်ဘျီဒီး ယူၤထီၣ်ယူၤထီၣ်တုၤလၢအနံၣ်အိၣ် 25 နံၣ်ဘျီဒီး အဝဲသ့ဝဲဒၣ်လၢာ်ကၠီပျီက့လီၤနၤဧၢ. ဖိဒိၣ်ခွါဧၢနၤ, တဘျီညါဒုးဖါတံၢ်ကတဲနၤနီၤ နၤဒုးနသ့လၢာ်ကၠီပျီလံ. အဃိသတးန့ၣ်ဒီး ပျးထီၣ်ဖါတံၢ်ခံနီၤ ကဲ ပကလဲၤပျီကဒါတဝီလၢအဂၤတတိၢ်ဒီး ပကလဲၤအိၣ်ဝဲဒၣ်လၢတဝီအဂၤတတိၢ်န့ၣ် မ့ၢ်ဝံၤမးန့ၣ်ဒီး ပကဟးဃုအါထီၣ်က့ၤဝဲဒၣ်သုးမုၢ်သံၣ်ဘိလၢအပူၤကွံာ်အဖီၣ်လီၤစုဒီးတံၤသ့ၣ်တဖၣ်န့ၣ် မ့ၢ်ဝံၤမးဒီး အဝဲဒၣ်တၢ်လၢနအဲၣ်ဒိးမၤကၣ်က့ၤဝဲဒၣ်လၢနနီၢ်နီၢ်လါအဂီၢ်န့ၣ်နီၤ နမၤကသ့ဝဲဒၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒုးသ့ခံဂၤလၢာ်ဘျီဘျီန့ၣ်နီၤ ဒီဖိဒိၣ်ဖါတံၢ်ခံဂၤန့ၣ် ပျးထီၣ်လီၤသးခံဘျီဒီး ထွဲးထီၣ်ဒီးလွဲၢ်ဒီးတၢ်လီၢ်လၢအဂၤတဖၣ်ဒီးန့ၣ်နီၤ နုာ်လီၤတဝီတဖျၢၣ် ဟးထီၣ်တဖျၢၣ် နုာ်လီၤတဝီတဖျၢၣ် ဟးထီၣ်တဝီတဖျၢၣ် နုာ်လီၤတဝီတဖျၢၣ် ဟးထီၣ်ဝဲဒၣ်တဝီတဖျၢၣ် လွဲၢ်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 ဝဲဒၣ်ဘျီလၢခံကတၢၢ်န့ၣ် လဲၤတုၤဝဲဒၣ်လၢတဝီတဖျၢၣ် ပှၤကိးဝဲဒၣ်လၢဝၣ်ကတၢၢ်တဝီန့ၣ်လီၤနီၤ. လဲၤတုၤဝဲဒၣ်လၢဝၣ်ကတၢၢ်တဝီဘျီဒီး ဒီဖိဒိၣ်ဖါတံၢ်ခံဂၤန့ၣ် လဲၤဆးလီၤဝဲဒၣ်တၢ်လီၢ်လၢပှၤသွၣ်ခိၣ်တလိၣ်ဒီးန့ၣ်လီၤနီၤ. လဲၤအိၣ်ဝဲဒၣ်လၢပှၤသွၣ်ခိၣ်တလိၣ်ဘျီဒီး ပှၤဒီဖိဒိၣ်ဖါတံၢ်ခံဂၤန့ၣ် မၤလိအါထီၣ်သးတနံၤဘၣ်တနံၤ တနံၤဘၣ်တနံၤန့ၣ်နီၤ. လၢခံတနံၤဘျီဒီး ပှၤဒီဖိဒိၣ်ဖါတံၢ်ခံဂၤန့ၣ် ဆ့ၣ်နီၤအီၣ်မ့ၤဘျီဒီး တဲသကိးဝဲဒၣ်တၢ်ခံဂၤန့ၣ်လီၤ. ပှၤလၢခံတနံၤဘျီဒီး ခံဂၤန့ၣ် ဆ့ၣ်နီၤအီၣ်မ့ၤအီၣ်မ့ၤဝံၤဘျီန့ၣ်နီၤ ဖဲအဝဲသ့ၣ်အီၣ်မ့ၤတဟါန့ၣ်နီၤ ဆ့ၣ်နီၤတဲသကိးဝဲဒၣ်ဃဲဃဲခံဂၤန့ၣ် တဲသကိးတၢ်ခီခီအီၣ်မ့ၤတခီခီဒီး အဝဲဒၣ်မ့ၣ်အူဒၢတဖျၢၣ် ဒိၣ်ထီၣ်ဝဲဒၣ်အတၢ်ကဲပံၣ်လ့ ပံၣ်လ့ ပံၣ်လ့ဘျီန့ၣ်နီၤ တစ့ၢ်ဝံၤဘျီန့ၣ်နီၤ ပှၤဟဲဝဲဒၣ်လၢအအိၣ်ခံဂၤန့ၣ်လီၤ. ပှၤဟဲဝဲဒၣ်လၢအအိၣ်ခံဂၤန့ၣ်ဘျီဒီး ဟဲတုၤလၢအအိၣ်ဘျီဒီး ကိးဝဲဒၣ် တံၤဘှဲၣ် တံၤဘှဲၣ်. ဖဲန့ၣ်ခါန့ၣ်ဒီး တံၤဘှဲၣ်ကွၢ်ဃီၤတၢ်လၢအအိၣ်န့ၣ် တၢ်အိၣ်လၢပှၤသွၣ်ခိၣ်ဝဲ ဒီးသုခံဂၤန့ၣ်မတဂၤလီၤ. ပကဲမတဂၤလဲၣ်ဒီး ပမ့ၢ်တဲပျးနာ်က့န့ၣ် တသ့ၣ်ညါပၢၤဘၣ်. တၢ်မုၢ်ခီန့ၣ်နီၤ အဝဲဒၣ် သုးခိၣ်ချံးဒံၣ်တဂၤန့ၣ်နီၤ, သုးခိၣ်ဖါချံးဒံၣ်တဂၤန့ၣ်နီၤ, မၢလီၤပၢၤလၢပဟးဃုနၤန့ၣ်လီၤနီၤ. ပဟးဃုနၤညါ ပှၤသွၣ်ခိၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီး တၢ်တဟါညါဒီး ပဟဲဘၣ်တိၢ်နီၣ်ဝဲဒၣ်လၢနသုခံဂၤအံၤဖဲဖဲန့ၣ်လီၤနီၤ. ဒီးသုးခိၣ်ဖါချံးဒံၣ်န့ၣ် အတဲဖါတံၢ်ကလဲၣ် အတဲနၤကလဲၣ်န့ၣ်နီၤ, တၢ်ပရၢလၢပဘၣ်ဟဲဆှၢလၢနအိၣ်န့ၣ်နီၤ, အဝဲမၢဝဲဒၣ်ပဟဲကိးန့ၢ်နၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်သ့ၣ်ညါဃာ်ဝဲဒၣ် လၢအဝဲသ့ၣ်အိၣ်တကပၤန့ၣ်နီၤ, တၢ်တနံၤန့ၣ်နီၤ ဝဲဒၣ်ပယီၤသုးသ့ၣ်တဖၣ်န့ၣ်နီၤ အဝဲလဲၤမၤနၢၤမၤဃၣ်တၢ် လဲၤထၢတၢ်ခိတၢ်သွဲ ဟးက့ၤကိးဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ဒီဒူၣ်, အဝဲသ့ၣ်ကဟးက့ၤအီၤလၢအသုကစၢ်တၢ်လီၢ်အဃိသတးန့ၣ်ဒီး အဝဲသ့ၣ်ဝဲဒၣ်သုးခိၣ်ဖါချံးဒံၣ်န့ၣ် တဲဝဲဒၣ်လၢအကခိးဒုးဝဲဒၣ်လၢကျဲအဃိသတးန့ၣ်ဒီး အဝဲလိၣ်ဘၣ်နတၢ်မၤစၢၤဒီး ကခါအံၤပဟဲလၢနအိၣ်န့ၣ်လီၤ. ဒီးမ့ၢ်ကဲန့ၣ် ဟဲဆ့ၣ်နီၤအီၣ်မ့ၤလံသု ဖိဒိၣ်ခွါသ့ၣ်. ဖါတံၢ်ဧၢ, ဝဲဒၣ်ပဟးဃုနၤတခီခီဒီး ပဟးတလိၣ်တလိၣ်ဒီး ပအီၣ်ပဖုဖၢကးလံ. အဃိသတးန့ၣ်ဒီး တၢ်တဟါညါဒီး ပထံၣ်လၢနၤအဃိသတးန့ၣ်ဒီး ပသးခုဒိၣ်မးလီၤ. မ့ၢ်ကဲန့ၣ်ဒီး တမံၤဂ့ၤတမံၤဂ့ၤဒီး သုအီၣ်မ့ၤမ့ၢ်ဝံၤဒီး အိၣ်ခိးသု, ပအီၣ်မ့ၤမ့ၢ်ဝံၤမးဒီး ပကဆ့ၣ်နီၤတဲသကိးတၢ်ကကနးနးဘျီဒီး လၢဂီၤမးဒီး ပကက့ၤအီၤကဒါလၢ နသုတၢ်လီၢ်န့ၣ်ယါနီၤ. ဒီးတံၤဂ့ၤလံ မ့ၢ်ကဲန့ၣ် ဖဲန့ၣ်အခါန့ၣ်ဒီး ပှၤဝဲဒၣ်ပှၤသုးဖိခံဂၤန့ၣ် တဲဝဲဒၣ်တံၤဘှဲၣ်န့ၣ်, မ့ၢ်ကဲန့ၣ်သုအီၣ်မ့ၤလံနီၤ, ပကအိၣ်ခိးနၤဖဲ တၢ်သူၣ်ထီၣ်တဖျၢၣ်အံၤအခိၣ်လီၤ. ဖဲပှၤသွၣ်ခိၣ်ပှၤသူၣ်ထီၣ်ဝဲဒၣ်တၢ်သူၣ်ထီၣ်တဖျၢၣ်န့ၣ်လီၤ. ဖဲန့ၣ်အခါန့ၣ်နီၤ တံၤဘှဲၣ်ဒီးကၠီၤအဲၣ်သိးခံဂၤန့ၣ် အီၣ်မ့ၤဝံၤဘျီဒ်န့ၣ်နီၤ ဒိထီၣ်ကိၢ်ထီၣ်ထံချီလီၤဒီး ဆ့ၣ်နီၤအီၣ်ဝဲဒၣ်ထံချီသၢဂၤလွံၢ်ဂၤန့ၣ်ဘျီဒ်ဒီး တဲဝဲသကိးဝဲဒၣ်တၢ်န့ၣ်နီၤ. တဲသကိးဒၣ်ထံထူထံထူထံထူတုၤလၢ မုၢ်ဝါထီၣ်ပံလံပံလံဘျီဒ်န့ၣ်နီၤ ကဲ ခဲအံၤဒ်ပကက့ၤလီၤနီၤ, ပကလဲၤလၢသုတၢ်လီၢ်န့ၣ်လီၤနီၤ. ပကလဲၤကဒါလၢအဝဲဒၣ်သုးခိၣ်ဖါချံးဒံၣ်တၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဝံထီၣ်ထၢၣ်ဝံထီၣ်မီၤလီၤဒီး ပှၤလွံၢ်ဂၤန့ၣ် ပျးအီၣ်သးခံထီၣ်ဒီး လဲၤဝဲဒၣ်လၢတၢ်လီၢ်န့ၣ်နီၤ. လဲၤဝဲဒၣ်လၢကျဲခါန့ၣ်ဒီး ဝဲဒၣ်တံၤဘှဲၣ်န့ၣ် တဲဝဲဒၣ်ပှၤသုးဖိခံဂၤန့ၣ် ကဲ ဖိဒိၣ်ခွါသ့ၣ်, တံၤကဒုးသ့ၣ်ညါသးသုဒီး အဝဲဒၣ် တံၤပျဲၢ်တဂၤဒ်, တံၤပျဲၢ်တဂၤနာ်ဂ့ၢ်ဒုး အဝဲဒၣ်တၢ်လဲၤခီဖျိဒုးတအိၣ်နီတဘျီဘျီဒံးဘၣ်, ဘၣ်ဃးလၢတၢ်ဒုးတၢ်ယၤဒုး, အဃိသတးန့ၣ်ဒီး အဝဲဒၣ်အမံၤဝဲဒၣ်လၢ ကၠီၤအဲၣ်သိးန့ၣ်လီၤနီၤ. မ့ၢ်ဘၣ်တဲတတီဒုး အကၠိကမီၤဒုး အတၢ်သ့တၢ်ဘၣ်ဒုးအိၣ်ဝဲဒၣ်ပှဲၤသီသီဒီးတံၤလီၤ, တံၤမၤလိအီၤခဲလၢာ်ခဲဆ့လီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်လဲၤတခီခီတဲသကိးတၢ်ခီခီဒီး ပှၤသုးဖိခံဂၤန့ၣ်တဲဝဲဒၣ် ဒီးတံၤဒီး မ့ၢ်ကဲန့ၣ်ဒုး ပသးခုဝဲယၤ, မ့ၢ်ဘၣ်တဲတတီန့ၣ်နီၤ ပလိၣ်ဘၣ်ပှၤဒ်သိးနၤဒီး အဝဲဒၣ် ကၠီၤအဲၣ်သိးကဲကဲအံၤမး, နသုခံဂၤအံၤအိၣ်န့ၣ်နီၤ ပှၤပဂံၢ်ပဘါန့ၣ်ဟဲဆူၣ်ထီၣ်တဆံးဘၣ်. တၢ်ဃိသတးန့ၣ်ဒီး ပှၤအသုလွံၢ်ဂၤန့ၣ် လဲၤတခီခီတဲသကိးတၢ်ခီခီ လဲၤတခီခီတဲသကိးတၢ်ခီခီ လဲၤတခီခီတဲသကိးတၢ်ခီဘျီဒီး တစ့ၢ်ဝဲဘျီဒီး လဲၤဝဲလီၤဝဲဒၣ်လၢ ပှၢ်တဘ့ၣ်အပူၤန့ၣ်လီၤနီၤ. လဲၤတုၤဝဲဒၣ်လၢ ပှၢ်တဘ့ၣ်အပူၤဘျီဒီး ဘၣ်တိၢ်နီၣ်ဝဲဒၣ်ဒီး ပှၤအိၣ်တဒူၣ်က့နီၤ အဝဲသ့ၣ်အိၣ်လၢသ့ၣ်ခံအီၤ အိၣ်လၢသ့ၣ်ခံဘျီဒီး အတၢ်ပညိၣ်လီၤအသုဒီးကျိဘျီဒီး ဟဲ အိၣ်ပတုာ်, နသုန့ၣ်မတၤတဂၤလဲၣ်. ဖဲန့ၣ်ခါန့ၣ်ဒီး ပှၤသုးဖိလၢအဝဲခံဂၤန့ၣ် ဟဲတဲဘျီဒီး ယဲ ယၤအံၤဖုၣ်ခီၣ် အဝဲတဂၤန့ၣ်ဖုၣ်စု, ဖုၣ်စုဖုၣ်ခီၣ် သုဟဲက့ၤတုၤလံဧါ. ဟဲက့ၤတုၤလံ. မ့ၢ်ကဲန့ၣ်လၢ ဝဲဒၣ်သုးခိၣ်ဖါချံးဒံၣ်မၢလီၤသု နဟဲက့ၤကိးဝဲဒၣ်ဖါတံၢ်ဂၤန့ၣ်မးအပၢ်. ဖဲန့ၣ်ခါန့ၣ်မးဒီး တံၤဘှဲၣ်န့ၣ်နီၤ အိးထီၣ်ပၠးအခိၣ်မီၤဘျီဒီး ယဲ ယၤလီၤမး, တံၤဘှဲၣ် နပၢ်အံၤမ့ၢ်နီၤ, နမ့ၢ်ပၢ်ဒုးပသးဆူၣ်ထီၣ်ဖးဒိၣ်ကံညါ ကဲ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 , မ့ၢ်ယဲန့ၣ်ပၠးထီၣ်ပခံလဲၣ် ပကက့ၤအီၤလၢပသုးခိၣ်ဖါချံးဒံၣ်အအိၣ်တၢ်လီၢ်လီၤနီၤ. ပှၤလၢအအိၣ်လၢသ့ၣ်ခံတဖၣ်န့ၣ် ကဲဝဲဒၣ်ပှၤသုးဖိခိးက့မးနီၤ. တၢ်ဃိသတးဒီး အဝဲသ့ၣ်လွံၢ်ဂၤန့ၣ် ပၠးထီၣ်ဒီးဝဲဒၣ်ပှၤသုးဖိတဖၣ်န့ၣ်ခံဘျီဒီး တစ့ၢ်ဝဲဘျီဒီး ဟဲက့ၤဝဲလီၤဝဲဒၣ်လၢစခါပူၤဘျီန့ၣ်ဒီး ဘၣ်တိၢ်နီၣ်ဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး တၢ်ပှၤသုးဖိသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢပှၢ်ပူၤဒီး တ့ထီၣ်ဝဲဒၣ် ဒဲဖိတဖျၢၣ်တဖျၢၣ်တဖျၢၣ်ဘျီဒုဒီး လဲၤတုၤဝဲဒၣ်လၢဒဲတဖၣ်ဒီး ကၠီၤအဲၣ်သိးဒုဟးကွၢ်တၢ်ယၢ်ခီယၢ်ခီနီၤ. ဆိကမိၣ်ဝဲလၢအသးဒုဒီး ဘၣ်လဲၣ်နီၤ. ပှၤသုးဖိတဖၣ်အံၤ ဘၣ်အိၣ်လၢပှၢ်ပူၤသီထိပူၤကဲန့ၣ်, တၢ်ဒ်သိးပပှၤကညီသုးသဲးလၢညါန့ၣ် အါတက့ၢ်အိၣ်လၢပှၢ်ပူၤလီၤမးနီၤ. မ့ၢ်အိၣ်လၢတဝီပူၤဒီး ပှၤမ့ၢ်ဟဲဒုးဝဲသုဒီး ဘၣ်ဒိဘၣ်ယိၣ်လၢကဘၣ်ဒိဘၣ်ထံးပှၤတဝီဖိအဃိသတးန့ၣ်ဒီး ခီပညီအဝဲသ့ၣ်ထီဒါဒုၣ်ဒါအဃိသတးန့ၣ် အဝဲသ့ၣ်အိၣ်ဝဲဒၣ်လၢပှၢ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး က့ၤဝဲဒၣ်တစ့ဖိဘျီဒုဒီး ကဲ ခဲခါအံၤဒုအံၤ တံၤဘှဲၣ်ဧၢ ပဟဲက့ၤတုၤလၢပတၢ်လီၢ်လံနီၤ. ပှၤသုးဖိခံဂၤန့ၣ်တဲအီၤ, အဃိသတးန့ၣ်ဒီး အဝဲခဲခါအံၤအိၣ်ဘှံးအိၣ်သါတကၠိၢ်ဖိ အီလုၢ်ထံအီလုၢ်နိ, ပကက့ၤဆိလၢဝဲဒၣ်ပသုးခိၣ်အိၣ်မ့ၢ်ဝံၤမးဒီး ပကဟဲကိးနၤယါနီၤ. ဖဲန့ၣ်ခါန့ၣ်ဒီး ပှၤအသုသ့ၣ်အိၣ်ဘှံးအိၣ်သါအီထံအီနိမ့ၢ်လီၤဒီး အိၣ်တကၠိၢ်ဖိဘျီဒီး ပှၤသုးဖိခံဂၤန့ၣ် ဟဲကိးန့ၢ်အသုဘျီဒီး ကဲ ဖိဒိၣ်ခွါကၠီၤအဲၣ်သိး, နန့ၣ်နအိၣ်ခိးဘၣ်စၢၤဖဲဖဲနီၤ, ဖါတံၢ် ဖါတံၢ်ကလဲၤထံၣ်လိာ်သးဒီးသုးခိၣ်လၢန့ၣ် မ့ၢ်ဘျီဒီး ပကတၢၣ်ပီၣ်တၢၣ်ပီတကိး ပကဘၣ်ဖံးဒ်လဲၣ် ပကဘၣ်မၤဒ်လဲၣ်န့ၣ်, တၢ်ဃိသတးန့ၣ်ဒီး တစ့ဝဲလီၤဒီး တံၤဘှဲၣ်လဲၤလီၤဒီး ကၠီၤအဲၣ်သိးအိၣ်တီၢ်ဝဲဒၣ်ဖဲဒဲတတိၢ်န့ၣ်, မ့ၢ်ဝဲလီၤဒီး တံၤဘှဲၣ်အီၤဒုးလဲၤတုၤဝဲဒၣ်လၢ သုးခိၣ်ဝဲဒၣ်ဖါချံးဒံၣ်အအိၣ်ဘျီဒုန့ၣ်ဒီး ပှၤ ဖါချံးဒံၣ်ထံၣ်ဒီးတံၤဘှဲၣ်ဘျီဒီး နပှၢ်ဘျီညါအံၤဒီး ယမၢလီၤယပျဲၢ်ဖိခံဂၤလဲၤကိးနၤဒီး နဟဲကဲန့ၣ်ဒီး ပှၢ်ဘၣ်ယသူၣ်မံသးမုာ်ဒိၣ်မးလီၤနၤ, မ့ၢ်ဘၣ်တဲတတီနဟဲပၣ်ဃုာ်လၢပကျါဒီးတၢ်ဒုးတဘျီညါအံၤဒုနီၤ, မ့ၢ်ဘၣ်တဲတတီဒီး ဝဲဒၣ်ယသးတဟီၣ်ဆူၣ်ထီၣ်ဖးဒိၣ်ညါ, ယၤနာ်ဂ့ၢ်ဒီး ယလီၤဖးဝဲဒၣ်ဒီးတၢ်ဒုးတၢ်ယၤတခါန့ၣ် န့ၢ်ဝဲဒၣ်တဘျုးနံၣ်ညါအံၤ, စးထီၣ်ဝဲဒၣ်လၢ တၢ်မၤဖဲယဘၣ်မၤ စၢၤဝဲဒၣ်အဖိသၣ်တဂၤန့ၣ် အိၣ်ဝဲဒၣ် 16 နံၣ်တုၤလၢအသးနံၣ်အိၣ် 25 နံၣ်ဒီး တဘျုးနံၣ်ညါက့ အဃိသတးန့ၣ်ဒီး ခဲအံၤဒုး မ့ၢ်ဘၣ်တဲတီတီတၢ်ဒုးတဘျီညါအံၤဒုး ဘၣ်သ့ၣ်သ့ၣ်ပဒုးမ့ၢ်ဝံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ် အဝဲဒၣ်တၢ်မၤနၢၤမၤဃၣ်ပၢၤ မၤအီၣ်မၤကၢ်ပၢၤဒုးနီၤ အကလီၤစှၤဝဲဒၣ်တစဲးဖိ အဃိသတးန့ၣ်ဒီး အံၤ ခဲအံၤတဘျီဒုး နဟဲန့ၣ်နီၤ ယကတဲပၠးနၤန့ၣ်လီၤနီၤ. လၢဘၣ်န့ၣ် ပနၢ်ဟူဃာ်တၢ်ပရၢပစၢၢ်ဒုးကကနနၤလီၤ. ဒီးဆူညါသၢသီန့ၣ်နီၤ အဝဲဒၣ်ပယီၤသုးသ့ၣ်တဖၣ်န့ၣ် အကဟဲက့ၤဖၠးကီးဝဲဒၣ်တၢ်လၢထံကျိတဘိန့ၣ် အကပၤန့ၣ် အိၣ်ဝဲဒၣ်ဒီးကၢၢ်ခံတခီခီဝီဝါ တခီခီဝီဝါလီၤ. တၢ်ဃိသတးန့ၣ်နီၤ ဝဲပကခိးဒုးအသုဝဲဒၣ်ဖဲ ကၢၢ်ခံကၢၢ်န့ၣ်နီၤ ပကဆီလီၤဝဲဒၣ်ပဖှဲးတပၤတကၢၢ်တပၤတကၢၢ် တုၤလၢအဝဲမ့ၢ်ဟဲက့ၤဝီလီၤဝဲဒၣ်တၢ်လူၢ်ခံလူၢ်အဘၢၣ်စၢၤဖဲန့ၣ်နီၤ ပကစးထီၣ်ဒုးအသုဖဲန့ၣ်လီၤ. ဖဲန့ၣ်ခါန့ၣ်ဒီး တံၤဘှဲၣ်န့ၣ်စံးဝဲဒၣ် ဒီးပကဒုးအသုန့ၣ်မ့ၢ်လံ လၢအဝဲဒၣ်တၢ်စုကဝဲၤသ့ၣ်မနၤမ့ၢ် အိၣ်ဝဲဒၣ်လၢပှဲၤလံဧါ. တၢ်စုကဝဲၤဒုးအိၣ်ဝဲဒၣ်လၢပှဲၤကကနနၤလီၤ. တၢ်ဃိသတးန့ၣ်ဒီး ဘၣ်မနုၤဃိပဒိးန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လဲၣ်နီၤ ပဟးဒုးဝဲဒၣ်ပယီၤသ့ၣ်တဖၣ်န့ၣ်ဘျီန့ၣ်နီၤ ပဟံးဝဲဒၣ်ကျိသဲး ပဟံးဝဲဒၣ်စုကွံာ်မ့ၣ်ပိၢ်သဲး ပဟံးဝဲဒၣ်ကျိဖးဒိၣ်သဲးန့ၢ်ဝဲဒၣ်ဒီဒူၣ်ညါ သနာ်က့ဒီး မ့ၢ်တလၢလၢပပှၤသုးဖိကိးဂၤဒဲးအဂီၢ်ဘၣ်နာ်က့ဒီး လၢတနီၤတလၢနီၤ မ့ၢ်တလၢဘၣ်တဖၣ်န့ၣ်ဒီး ပကမၢကွံာ်လၢစုကွံာ်မ့ၣ်ပိၢ်ယါ မ့ၢ်ဘျီဒီးလၢစုကွံာ်မ့ၣ်ပိၢ်ဒီးကွံာ်မ့ၢ်တသ့ ကျိဒီးခးမ့ၢ်တသ့ဘၣ်ဒီး ပကမၢဝၢ်လီၤကျီလၢဒီကျီလၢဃဲၤကဲန့ၣ်ယါနီၤ. နာ်က့ဒုးတမံၤတမံၤဒုး ခဲခါအံၤန့ၣ် ယဟဲက့ၤကိးအံၤနၤဒီး ဖိသၣ်တဂၤန့ၣ်က့လီၤ. ဖိသၣ်တဂၤန့ၣ်ဒုး အဝဲနမ့ၢ်အဲၣ်ဒိးထံၣ်အီၤန့ၣ် ယကမၢဝဲဒၣ်ပှၤသုးဖိခံဂၤက့ၤကိး ဒီးအဲၣ်ဒိးထံၣ်ဝဲယါ. ဖဲန့ၣ်ခါန့ၣ်ဒီး တကၠိလီၤဒီးပှၤသုးခိၣ်ဖးချံးဒ်န့ၣ် မၢလီၤဝဲဒၣ်ဒီးပှၤသုးဖိတဂၤလဲၤကိးဝဲဒၣ်ကၠီၤအဲၣ်သိးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤသုးဖိတဂၤန့ၣ် ဟးက့ၤကိးဝဲဒၣ်ကၠီၤအဲၣ်သိးဘျီဒီး ကၠီၤအဲၣ်သိးဟဲတုၤဝဲဒၣ်န့ၣ် ဟဲတုၤလီၤဒီးကဲ တံၤဘှဲၣ်တဲဝဲဒၣ် တၢ်တဂၤဒုးဖဲယတဲနၤလီၤ ဝဲဒၣ်ကဖိဒိၣ်ခွါဒီးမ့ၢ်က့ မ့ၢ်ကိးလၢဖိခွါဒီးမ့ၢ်က့ အမံၤဝဲဒၣ်လၢကၠီၤအဲၣ်သိးလီၤ. မ့မ့ၢ်အစိကမီၤဒုး ဒ်သိးယၤလီၤမး တၢ်မၤဟီဒုးအီၤဒုး ကတမၤလိဘၣ်လၢခးကျိနီတဘျီဒံးဘၣ်. မ့မ့ၢ်လၢဒီသ့ၣ်မနုၤဒုး ဘၣ်နီတမံၤဘၣ် အဝဲကျီအ့ၡ့လီၤ. တၢ်ဃိသတးန့ၣ် မ့မ့ၢ်လၢအပံအကျၢၤဒုး ဒ်သိးယၤတဂၤလီၤ. ပှၤဖဲန့ၣ်ခါန့ၣ်ဒီး သုးခိၣ်ဖးချံးဒ်န့ၣ် တဲဝဲဒၣ် အပှၤဝဲန့ၣ်ဒုး ယဂံၢ်ယဘါဆူအီၣ်ဒီးနၤတစဲးဒီး ဘၣ်မနုၤဃိလဲၣ် နသု ဒ်သိးပဝဲပှၤဒ်သိးနသုအိၣ်ဒီးကသံၣ်ပံကသံၣ်ကျၢၤသ့ၣ်တဖၣ်န့ၣ်နီၤ ပလိၣ်ဘၣ်တပှၢ်ကတၢၢ်လီၤ လၢထံကီၢ်လၢပှၤကလုာ်အဂီၢ်န့ၣ်. ဒီးကၠီၤအဲၣ်သိးန့ၣ်တဲဝဲဒၣ် မ့ၢ်လီၤသုးခိၣ်ဧၢ, ယၤနာ်က့ ကဝၢ်တၢ်နၢ်အိၣ်တပှၢ်တၢၢ်လီၤ. မ့ၢ်ဘၣ်တဲတတီန့ၣ်နီၤ တမံၤဂ့ၤတမံၤဂ့ၤ ပယီၤသုးလၢမၤသံဝဲဒၣ် ကနီနီၢ်လါတဂၤ တၢ်တဂၤန့ၣ်မ့ၢ်ဂ့ၤတမ့ၢ်ဂ့ၤမး ယမ့ၢ်မၤသံဘၣ်က့ၤလၢယစုတဂၤခံဂၤန့ၣ် ယသးမုာ်လီၤ. တၢ်ဃိသတးန့ၣ်ဒီး တၢ်တဘျီန့ၣ် ယသးဆူၣ် ယသးတဟီၣ်ဆူၣ်ဝဲဒၣ်လၢယကဒုးဃုာ်တၢ်လၢသုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဒီးဖိဒိၣ်ခွါ နခးကျိတသ့ဒီး နကမၤပ့ၤဧါ. ပ့ၢ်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 ဒီး တၢ်ခဲလၢာ်န့ၣ် ယကွၢ်လၢအဝဲဒၣ်ယဖါတံၢ်တဂၤအံၤလီၤ. ယဖါတံၢ်တဂၤမ့ၢ်တဲယၤမၤယဲန့ၣ်ဒုး ယကမၤယဲန့ၣ်လီၤနီၤ. ပှၤတဲတကိးတၢ်ပျဲန့ၣ်တစ့ ဖိဘျီဒုန့ၣ် တဲဒၣ်ဝံၤဝဲက့လီၤနီၤ. ဝဲသ့ၣ်အိၣ်လီၤဝဲဒၣ်တသီသီ တသီသီနၤ တၢ်တဲဒီးဆူညါသၢသီဘျီန့ၣ်နီၤ ကဘၣ်ဒုးဒၣ်အဃိသတးန့ၣ်လီၤဒီး ဖဲန့ၣ်ခါန့ၣ်နီၤ အိၣ်တီၢ်ဝဲဒၣ်လၢအလီၢ်ခံကတၢၢ်တနၤဘျီဒုဒီး ဒ်သိးလီၢ်ခံကတၢၢ်တနၤမုၢ်ဝါထီၣ်ဘျီ ကဘၣ်လဲၤအိၣ်ခိးဒုးအါလီၤအဃိသတးန့ၣ်ဒီး ပှၤ ကၠီၤအဲၣ်သိးအီၤဒုဒီး ဆိကမိၣ်ဝဲဒၣ်ဒုး တၢ်ဒုးတဘျီညါဒုး တၢ်ဒုးတဘျီညါဒုနီၤ ကမ့ၢ်ဝဲဒၣ်အလီၢ်ခံကတၢၢ်တဘျီလီၤ အသ့ၣ်ညါဘၣ်. တၢ်ဃိသတးန့ၣ် တမံၤတမံၤဒုနီၤ လၢနီၢ်လါဒီးအပၢ်ဂီၢ်ဒု ယကဟ့ၣ်လီၤသးသမူတဲာ်တဲာ်လီၤနၤ. ဖဲန့ၣ်ခါန့ၣ်နီၤ အဝဲဆိကမိၣ်နီၣ်ဘၣ်က့ၤဝဲဒၣ်လၢနီၢ်လါလၢအီၤလၢညါဝဲဒၣ် အအိၣ်ဃုာ်ဝဲဒၣ်ဟံၣ်တဖျၢၣ်အဃီသ့ၣ်မနၤ အဝဲမ့ၢ်ထံၣ်နီၢ်လါန့ၣ်နီၤ အသးမုာ်တဘျီဃီလီၤ. အဲၣ်ဘၣ်ဝဲဒၣ်နီၢ်လါန့ၣ်ဖးဒိၣ်ညါ ဘၣ်ဆၣ်န့ၣ် တဲမးတချုးလၢၤဝဲဒၣ်တုၤလၢနီၢ်လါန့ၣ်သံန့ၣ်လီၤနီၤ. ဖဲန့ၣ်ခါန့ၣ်ဒီး တံၤဘှဲၣ်ဟဲထံၣ်ဝဲဒၣ်ပှၤဆ့ၣ်နီၤလၢတၢ်သူသူကျါတဂၤဒီး ကိးဝဲဒၣ် ဖိဒိၣ်ခွါ ဘၣ်လီၤတံၢ်, န့ၣ်နဟးဆိကမိၣ်တၢ်သ့ၣ်တဖၣ်န့ၣ်တဂ့ၤနဟါ, ခဲမုၢ်ဆ့ၣ်န့ၣ် ပကဘၣ်ဒုးလီၤအဃိသတးန့ၣ် တၢ်လၢတၢ်ဆိကမိၣ်လၢဘၣ်သူၣ်ဘၣ်သးတမုာ်ဘၣ်သ့ၣ်တဖၣ်န့ၣ် တလိၣ်ဆိကမိၣ်ဘၣ်နဟါ ဖိဒိၣ်ခွါ, အဃိသတးန့ၣ် ဆိကမိၣ်လၢတၢ်ဒုးသ့ၣ်တဖၣ်ခဲအံၤအဂီၢ်န့ၣ် မံဘျဲဘျဲ ဒ်သိးနဂ့ၢ်ကအိၣ်န့ၣ်နဟါ, ဒီးဖါတံၢ် မ့ၣ်အူတကဲးဖၣ်ဆါတကဲးဒီး ယအိၣ်ဖဲတၢ်ခံးကျါလိၣ်ဒီး နသ့ၣ်ညါယၤလီၤ. ဒီးဖိဒိၣ်ခွါဧၢ နတနီၣ်ဘၣ်လၢၤယၤ လၢညါန့ၣ် ဖါတံၢ်တဲနၤဝံၤလံ ပှၤတဂၤဖဲလဲၣ်တဂၤန့ၣ် ဖါတံၢ်မ့ၢ်ကွၢ်တဘျီန့ၣ် ဖါတံၢ်သ့ၣ်ညါခဲလၢာ်လီၤ အသးပူၤန့ၣ် မၤသးဒ်လဲၣ်ဒ်လဲၣ်န့ၣ်, ခဲခါအံၤ နဆိကမိၣ်နီၢ်လါဂ့ၢ်အီၤဒီး ဖါတံၢ်သ့ၣ်ညါခဲလၢာ်လီၤ. အီၤမ့ၢ်ဒီး အဃိသတးန့ၣ်ဒီး ပှၤကဲက့ၤမံအီၤ ဖိဒိၣ်ခွါ, တၢ်တနၤန့ၣ်ဒီး ဖိဒိၣ်ဖါတံၢ်ခံဂၤက့ၤမံဝဲဒၣ်န့ၣ်လီၤနီၤ. ဒ်သိးတုၤလၢမုၢ်ဝါထီၣ်ဝဲဒၣ်ပံလ့ပံလ့ ကဘၣ်ဝဲဒၣ်ဖဲ 4 နၣ်ရံၣ်န့ၣ် ဆီဝဲသ့ၣ်တဖၣ်အိၣ်အိၣ်ဆ့န့ၣ်မ့ၢ်နီၤ. ဒ်သိးအဝဲသ့ၣ်အီၤအိၣ်လၢပှၢ်ပူၤယဲန့ၣ်ဒီး တနၢ်ဟူဝဲဒၣ်ဆီအိၣ်ဘၣ် နၢ်ဟူဝဲဒၣ်လၢဆီမံၤသ့ၣ်တဖၣ်န့ၣ်အိၣ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ် သုးခိၣ်ဖးချ့ဒ်န့ၣ်ကဲ သုဖီအီၣ်တ့ၤအီၣ်ဒၣ်မ့ၢ်ဝံၤန့ၣ် မၤပ့ၤက့ၤမ့ၣ်အူဖးဆါသ့ၣ်မနၤခဲလၢာ်ခဲဆ့ လူပ့ၤက့ၤဒီးထံန့ၣ်, တၢ်အီၣ်တၢ်အီလၢသုကဘၣ်အီၣ်သ့ၣ်တဖၣ်န့ၣ် ဘိၣ်ထီၣ်ဃာ်ခဲလၢာ်ခဲဆ့, မ့ၢ်ဝံၤလီၤန့ၣ်နီၤ ပမ့ၢ်လဲၤအိၣ်ခိးဝဲဒၣ်ပဒုၣ်ပဒါသ့ၣ်တဖၣ်န့ၣ် ပကုာ်လီၤမ့ၣ်အူတန့ၢ်လၢၤဘၣ်, ပမၤခုၣ်ဒၣ်တန့ၢ်လၢၤဘၣ်. ပမ့ၢ်မၤခုၣ်ဒၣ်န့ၣ် ဒုၣ်ဒါသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်လၢမ့ၣ်အူပလုၢ်ခုၣ်န့ၣ်နီၤ အဝဲသ့ၣ်ကသ့ၣ်ညါပအိၣ်ခိးသု, တၢ်ဃိသတးန့ၣ် ဒ်သိးယတဲန့ၣ်သုမၤန့ၢ်ကိးဂၤဒဲးဧါ. ဖဲန့ၣ်ဒီးပှၤသုးဖိသ့ၣ်တဖၣ်န့ၣ် တဲဝဲဒၣ် မၤန့ၢ်သုးခိၣ်, ဖဲန့ၣ်ခါလီၤဒီး နၤဘိၣ်ထီၣ်တၢ်အီၣ် ယၤဘိၣ်ထီၣ်တၢ်အီၣ် နၤဘိၣ်ထီၣ်ကူ နၤဘိၣ်ထီၣ်ကၤ, ဖဲန့ၣ်ခါဒီးသုးခိၣ်ဖါချံးဒ်န့ၣ်တဲလီၤဝဲဒၣ် ပကလဲၤဒုးတၢ်ခဲခါအံၤတဘျီအံၤန့ၣ် လၢထံကီၢ်ဒီးပှၤကလုာ်အဂီၢ်လီၤ. ပသးတမူမ့ၢ်သံနာ်က့ သုတဘၣ်လီၤကီဘၣ်နဟါ, ကကဲဘျုးဒၣ်ဝဲဒၣ်လၢပှၤကလုာ်ဒီးထံကီၢ်အဂီၢ်န့ၣ် သုဟ့ၣ်လီၤကဲလီၤတမ့ၢ်ဧါ. ကဲသုးခိၣ်, ဖဲန့ၣ်ခါန့ၣ် နၤဆၢထၢၣ်ယၤဆၢထၢၣ် နၤဝံထီၣ်ယၤဝံထီၣ် နၤပျံၤထီၣ်ယၤပျံၤထီၣ် နၤကတီၤထီၣ်ယၤကတီၤလီၤန့ၣ်နီၤ. ဖဲန့ၣ်ခါန့ၣ် တံၤဘှဲၣ်န့ၣ်ဟ့ၣ်လီၤဝဲဒၣ်ကၠီၤအဲၣ်သိးန့ၣ် ဒီဖးထီတဘ့ၣ်, ကဲဖိဒိၣ်ခွါ တဘျီညါဒုး နၤဒုးနီၤ နကဘၣ်ကၠီၤဝဲဒၣ်ဒီတဘ့ၣ်အံၤလီၤ. ခီပညီနခးကျိတသ့ဘၣ်အဃိသတးန့ၣ်ဒီး နၤနာ်က့ နအိၣ်ဒီးကသံၣ်ကကးနၤလံယဲန့ၣ် နမ့ၢ်တကၠီၤကျိဘၣ်သ့ၣ်န့ၣ်လီၤ. တၢ်မၤခီဒီးဖါတံၢ်မ့ၢ်တဲနၤဝၢ်လီၤမးဝၢ်လီၤ ဖါတံၢ်မ့ၢ်တဲနၤဝၢ်လီၤဘၣ်န့ၣ် ဝၢ်လီၤတဂ့ၤနၤဟါ, ကနၣ်လၢဖါတံၢ်ကလုၢ် ဒီးကနၣ်လၢသုးခိၣ်သ့ၣ်တဖၣ်န့ၣ် အကလုၢ်နၤဟါ, မ့ၢ်ဖါတံၢ်. ပှၤဘျီဒုန့ၣ်နီၤ စးထီၣ်ဖဲန့ၣ်န့ၣ် အဝဲသ့ၣ်လဲၤအိၣ်ခိးဝဲဒၣ်ပယီၤလံနီၤ. စးထီၣ်ဖဲ 4 နၣ်ရံၣ်န့ၣ် လဲၤအိၣ်ခိးဝဲဒၣ်လၢတၢ်လူၢ်လၢအဝဲသ့ၣ်တဲဘၣ်ဝဲဒၣ်ခံလူၢ်န့ၣ်လီၤနီၤ. နီၤလီၤဝဲဒၣ်လၢန့ၣ်ပှဲၤန့ၣ်တလူၢ် လၢပှဲၤန့ၣ်တလူၢ်ဘျီဒီး မ့မ့ၢ်လၢကၠီၤအဲၣ်သိးဒုး ပျးဝဲဒၣ်အဖါတံၢ်ခံဘၢဘၢလီၤ လၢဒီတဘ့ၣ် ဘိၣ်ထီၣ်ပၠးအခိၣ်သၣ်ခံကကးနၤလီၤ ကၢထီၣ်ဝဲဒၣ်ဒီးခိၣ်ဖၢၣ်တဘ့ၣ်ပၠး အိၣ်ခိးအိၣ်ခိးအိၣ်ခိးနၤဧၢ နစးထီၣ်ဖဲန့ၣ် လဲၤအိၣ်ခိးဝဲဒၣ်လၢ 4 နၣ်ရံၣ်ဘျဲၣ်န့ၣ် 5 နၣ်ရံၣ်န့ၣ် ပယီၤသုးတဖၣ်န့ၣ် တဟဲထီၣ်ဒံးဘၣ်နီၤ. ဖဲန့ၣ်ခါန့ၣ်ဒီး သုးခိၣ်သ့ၣ်တဖၣ်န့ၣ်တဲဒၣ် ကဲကဲကဲ သုမ့ၢ်လီၤဘဲ သုမ့ၢ်အဲၣ်ဒိးအီၣ်ဆိမ့ၤန့ၣ် အီၣ်သုနၤဟါ. ပှၤသုးခိၣ်တဖၣ်န့ၣ် အီၣ်မ့ၤတနီၤအီၣ် တအီၣ်ဘၣ်တနီၤအီၣ် တအီၣ်ဘၣ်တနီၤတအီၣ်ဘၣ် အီၣ်တနီၤအီၣ်န့ၣ်နီၤ. ဖဲန့ၣ်ခါန့ၣ်နီၤ အိၣ်တၢ်စ့ပူၤဘျီဒီး ပှၤသုးခိၣ်သ့ၣ်တဖၣ်န့ၣ် အီၣ်ဒၣ်ဝံၤဒၣ်လၢာ်ကၠီပျီဘျီဒုန့ၣ်ဒီး ကဲကဲကဲ ကတီၤဂာ်သုသးနၤဧၢ. ဖဲန့ၣ်ခါန့ၣ် တံၤဘှဲၣ်လဲၤအီၤလၢသုးခိၣ်ဖါချံးဒံၣ်အိၣ်န့ၣ် ဖဲလဲၣ်အဝဲဒၣ် တၢ်အံၤအသုကဟဲဒံးဧါ. ပနၢ်ဟူဘၣ်တၢ်ပရၢပစၢၢ်ကကးနၤနၤလံ အဝဲသ့ၣ်ကဘၣ်ဟဲတပှၢ်ကတၢၢ်လီၤ. ပှၤဖဲန့ၣ်ခါဒုန့ၣ် အိၣ်ခိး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 န့ၣ် ပစိၤတၢ်ဃၢ်အ့ၣ်နာ်က့ဒီး ပှၤဒဲလီၤမးတဘူၣ်ဘၣ် ဘၣ်ဖူလဲၤက့ၤကဲလီၤ. အိၣ်ခိးအိၣ်ခိးအိၣ်ခိးပနၤ လဲၤအိၣ်ခိးဝဲဒၣ်လၢ 4 နၣ်ရံၣ်ဘျဲၣ်န့ၣ် တုၤလၢမုၢ်ဝါထီၣ် 8 နၣ်ရံၣ်ဘျဲၣ်မးဒီး ပှၤပယီၤသုးသ့ၣ်တဖၣ်န့ၣ်ဟဲလံနီၤ. ဖဲန့ၣ်ဒုန့ၣ် ဟဲဝဲဒၣ်ဒီးလ့ၣ်သ့ၣ်မနၤ ဒီးကျီၢ်သ့ၣ်မနၤ ဟဲလၢတၢ်မဲာ်ညါတဖၣ်န့ၣ် ဒီးကျိဒီးမနၤဒု အၢၣ်ဒီဒူၣ်ဒီထၢသူပာ်န့ၣ်ဖဲန့ၣ် လၢတၢ်ဘၢၣ်စၢၤန့ၣ်ဒီး ဘၣ်ပၠးဒီးပှၤတဝီဖိသ့ၣ်တဖၣ်န့ၣ် ဘၣ်ဝံပၠးပီၤတၢ်ဘျီန့ၣ်နီၤ. သုးခိၣ်ဖါချံးဒံၣ်န့ၣ် တဲဝဲဒၣ်အသုးဖိလၢအခးကျိတဖၣ်န့ၣ် ကဲ သုမ့ၢ်ကခးမ့ၢ်ဂ့ၤ သုမ့ၢ်ကကွံာ်စုကွံာ်မ့ၢ်ပိၢ်ဂ့ၤ ပလီၢ်သးနီၤ ပာ်ဝဲဒၣ်ဒီးပပှၤကညီဖိလၢန့ၣ်ဒီဒူၣ်ညါ. တၢ်အဃိသတးန့ၣ် အဝဲသ့ၣ်ဘၣ်ဝံပီၤတၢ်အဃိသတးန့ၣ် အဝဲဒၣ်သုမ့ၢ်ကကွံာ် သုမ့ၢ်ကခးဒီးပလီၢ်သုသးက့ သုနၢ်ဟူကိးဂၤဒဲးဧါ. ဖဲန့ၣ်ခါန့ၣ် ပှၤသုးဖိသ့ၣ်တဖၣ်န့ၣ် ကျဲၤကျါလီၤခိၣ် ကျဲၤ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 ဘျီဒီး အိၣ်ဝဲဒၣ်တကၠိၢ်ဖိန့ၣ်နီၤ. အိၣ်ဝဲဒၣ်တကၠိၢ်ဘျီဒီး သုးခိၣ်ဖါချံးဒံၣ်န့ၣ်နီၤ ဟ့ၣ်လီၤဝဲဒၣ် တၢ်ကလုၢ်လၢ ပှၤကွံာ်စုကွံာ်မ့ၢ်ပိၢ်သ့ၣ်တဖၣ်န့ၣ် အကစၢ်အိၣ်န့ၣ်လီၤနီၤ. ကဲ တၢ်မဲာ်ညါတဖုန့ၣ် နသုကွံာ်လီၤ. ဘၣ်မနုၤဃိလဲၣ် ပှၤဝံပီၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ခၢၣ်သးန့ၣ်နီၤ နသု ယမ့ၢ်ဟ့ၣ်လီၤတၢ်ကလုၢ်လၢကွံာ်လီၤန့ၣ် နသုကွံာ်လီၤတီတီအဟဲတၢ်မဲာ်ညါတဖၣ်န့ၣ် အိၣ်နသုနၢ်ဟူဧါ. တုၤလၢစုကွံာ်မ့ၢ်ပိၢ်န့ၣ် ကွံာ်လီၤမ့ၢ်ဝံၤမး လၢကျိကစၢ်တဖၣ်န့ၣ် ကဘၣ်ခးသုနၢ်ဟူမ့ၢ်ဧါ. ဖဲန့ၣ်ခါန့ၣ်ဒီး အိၣ်တၢ်စ့ၢ်ဘျီဒီး ပှၤဝဲဒၣ်သုးခိၣ်ဖါချံးဒံၣ်န့ၣ် တဲဝဲဒၣ် ကွံာ်လီၤစုကွံာ်မ့ၢ်ပိၢ်န့ၣ်. ဖဲန့ၣ်ခါန့ၣ် ပှၤဒူၣ်န့ၣ်ကွံာ်လီၤဝဲဒၣ်စုကွံာ်မ့ၢ်ပိၢ်န့ၣ် ပျီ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 လီၤ တဲဒၣ်ပိၢ်ထီၣ်မးသး ဒူဒါ ဒူဒါ ဖဲန့ၣ်ဒီး လၢကျိကစၢ်တဖၣ်န့ၣ်ဒီး ခးဒီးဝဲဒၣ်ဒီဒါ ဒီဒါန့ၣ် ဝံၤဝဲခးနၤခးယၤခးဖဲန့ၣ်ခါ ပယီၤသ့ၣ်တဖၣ်န့ၣ် ခးတၢ်က့ၤနၤ. မ့မ့ၢ်လၢပှၤဝံပီၤတၢ်သ့ၣ်တဖၣ်န့ၣ်န့ၣ် ဟု နၢ်ဟူဝဲဒၣ်လၢကျိသီၣ်ယဲဒုး ဘၣ်မ့ၢ်ပှၤကညီသုးဟဲမၤစၢၤပၢၤလံ. ဖဲန့ၣ်ခါန့ၣ် ကၠီၤအုးလီၤက့ၤပယီၤတၢ်ဘိၣ်ဘျီဒီး ကၠီၤပၠးလီၤသးခံတဖုန့ၣ်နီၤ ကအိၣ်ဝဲဒၣ်အဂၤ 10 ဘျဲၣ်ဘျဲၣ်အံၤ စံၣ်ဝဲတပူၤဃီလီၤ. ဖဲန့ၣ်ခါန့ၣ်ဒီး ပှၤသုးဖိလၢဃၣ်ဃၢၤသ့ၣ်တဖၣ်န့ၣ် ခးတခီခီကွၢ်တခီခီ ခးတခီခီ နၤခးယၤခး နၤခးယၤခး အိၣ်မးသၢခုၣ်ဘျုးန့ၣ်. ဖဲန့ၣ်ခါန့ၣ် တုၤလၢခုၣ်ဘျုးဘျီဒီး ပှၤခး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 တပှၢ်တၢၢ် ပယီၤသုးကျိၤဖးဒိၣ်တဘိနာ်က့ ပှၤ မ့ၢ်ဘၣ်တဲလၢအချ့ဒုဒီး လီၤစှၤဝဲဒၣ်ဖးဒိၣ်က့နီၤ. တၢ်ကဲဝဲဒၣ်တၢ်ဒုးဖးဒိၣ်တမံၤယဲဒီး နၤခးယၤခး နၤခးယၤခး မ့ၢ်လီၤဒီး လီၤစှၤလီၤစှၤလီၤစှၤဘျီဒီး ပှၤထံၣ်လၢ ဟးစံၣ်လၢမုၢ်နုာ်တဂၤ မုၢ်ထီၣ်တဂၤ မုၢ်နုာ်ခံဂၤ မုၢ်ထီၣ်သၢဂၤ မုၢ်နုာ်လွံၢ်ဂၤဒီး စးထီၣ်ဖဲန့ၣ်နီၤ လၢကျိတအိၣ်ဘၣ် စုကွံာ်မ့ၢ်ပိၢ်တအိၣ်ဘၣ် ဒီကစၢ်ဃဲၤကစၢ်တဖၣ်န့ၣ် ဝၢ်လီၤကျီလံနီၤ. ဖဲန့ၣ်ခါန့ၣ် အဝဲဒၣ်တံၤဘှဲၣ်န့ၣ် တဲဝဲဒၣ် ဖိဒိၣ်ခွါ နဝၢ်လီၤယၤအီၤ ဖိဒိၣ်ခွါ ပလီၢ်သူၣ်ပလီၢ်သးနီၤ နဟါ ဖါတံၢ်န့ၣ်ကဟဲလၢတပၤအံၤန့ၣ် နလဲၤလၢန့ၣ်တပၤန့ၣ်နီၤ မ့မ့ၢ်မ့ၢ်ဖါတံၢ်. ပှၤစးထီၣ်ဖဲန့ၣ်န့ၣ်နီၤ ပှၤကညီသုးတဖၣ်န့ၣ် ထုးထီၣ်ဃဲၤထုးထီၣ်ကွၢ် ဝၢ်လီၤကျီဝဲဒၣ်ပယီၤသ့ၣ်တဖၣ်န့ၣ်နီၤ ဒီးတၢ်ဝဲဒၣ် မ့ၣ်အူပလုၢ်ခုၣ်ပၠးဒီး ဟီၣ်ခိၣ်ဒီးခုၣ်ပၠးဒၣ် ဝၤခးပၠးလီၤဒီးခုၣ်တဘျုးဖဲန့ၣ်. ဖဲန့ၣ်ခါန့ၣ်နီၤ ဝၤဝၢ်လီၤကျီညါ ကျီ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  တၢ်စဲးဖိဘျီဒီး ပှၤပယီၤသုးသ့ၣ်တဖၣ်န့ၣ် လီၤစှၤဖးဒိၣ်ညါနၤ ယသိးနာ်က့ ကျီလီၤကယၢ်ပာ်ဆ့လီၤနၤဧၢ, ကျီဘိဘိလီၤဝဲန့ၣ် ကျီဘိဘိဆဲးဘိဘိလီၤ. ဒ်သိးကျိနာ်က့ဒီး တုၤလၢဒုၣ်ဒါဟဲဘိဘိဘျီဒုဒီး အဝဲဒၣ် အလုၢ်အပှ့ၤတအိၣ်ဒ်သိးနီၢ်က့တဘိလၢၤဘၣ်န့ၣ်. ဖဲန့ၣ်ခါန့ၣ်ဒီး ဝၤဝၢ်လီၤကျီဘိဘိတီဘိဘိဘျီဒုန့ၣ်ဒီး တုၤလၢခံဘျီဒီး ကၠီအဲၣ်သိးန့ၣ် လဲၤထံၣ်ဝဲဒၣ်လၢပယီၤသုးခိၣ်တဂၤန့ၣ် အတၢ်စံၣ်နၤဧၢ, ပှၤအတၢ်စံၣ်လီၤဒီး ကၠီၤအဲၣ်သိးလူၤဃိလံနၤ, ကၠီၤအဲၣ်သိးလူၤညါ ကၠီၤအဲၣ်သိးလူၤအဝဲစံၣ်, အဝဲကွၢ်ဃီၤလီၢ်ခံဒီး အဝဲခးညါ ကၠီၤအဲၣ်သိးန့ၣ် တၢ်တၢ် မ့ၢ်အဘၣ်လိာ်နၤ, ပျးန့ၣ် ကၠီၤအဲၣ်သိးလူၤလီၤအံၤ ကၠီၤအဲၣ်သိးလူၤလူၤလူၤတုၤလၢအကျိအချံလၢာ်ဘျီဒုနၤ, အဝဲတစံၣ်လၢၤဘၣ်ပျးန့ၣ်ဒီး ကၠီၤအဲၣ်သိးလူၤအဘိဘိ အဝဲတစံၣ်လၢၤဘၣ်ဘျီဒုဒီး ကၠီၤအဲၣ်သိးလဲၤအီၤလၢအအိၣ်ဘျီဒီး အဝဲထုးထီၣ်ဒီအံၤလီၤ ပျးန့ၣ် အိၣ်တ့ၢ်အံၤတခီတဂၤလီၤ ပယီၤသုးတဂၤန့ၣ်, ဖဲန့ၣ်ခါ ကၠီၤအဲၣ်သိးဒီးတဲပယီၤတဘၣ်ယဲ, တဲဘၣ်တဘၣ်တဘၣ်န့ၣ် အဝဲဆိၣ်ဝဲဒၣ် ပှၤဆိၣ်ဝဲလဲၤလိာ်ယဲ ငါလိမးသး ခွံမးသး မ့ၢ်အ့ၣ်လိငါမ့ၢ်န့ၣ်လိယဲန့ၣ်, အဝဲဆိၣ်ကြီတၢ်ယဲလီၤလၢကျီလၢကျါ, ဖဲန့ၣ်ခါန့ၣ်ဒီး ပှၤ ဝဲဒုးတမ့ၢ်ယတဲကးကီးဘၣ်နီၤ ပှၤတဲပျဲယၤကဲန့ၣ်ဒီး ယတဲကဲန့ၣ်ယလီၤ, ဖဲန့ၣ်ခါန့ၣ်ဒီး ပှၤပယီၤဝဲလဲၤအီၤညါ ပယီၤသုးအိၣ်တဂၤန့ၣ်ဘိဘိလဲၣ်, ပျးဃီဒီး ပယီၤသုးတဂၤန့ၣ် ထုးထီၣ်ဃဲၤဘျီဒီး အဝဲဟဲကအံၣ်ဂီၤဝဲဒၣ်လၢ ကၠီၤအဲၣ်သိးအိၣ်န့ၣ်, ကၠီၤအဲၣ်သိးဒုးကွၢ်ဝဲဒၣ် တၢ်တဘျဲစုဘျဲခီၣ်ဝဲလဲၣ်နီၤ အဝဲဟဲစံၣ်အီၤဘျီဒီး အဝဲကျီဝဲဒၣ်ကၠီၤအဲၣ်သိးအကိာ်ဘိန့ၣ် ကၢ်ကလီၤဘျီန့ၣ် အတၢ်တနုာ်ဒီး, အတၢ်တနုာ်ဘၣ်လီၤဒီး ကၠီၤအဲၣ်သိးဖီၣ်န့ၢ်ဝဲဒၣ်အဒီလီၤဒီး ကၠီၤအဲၣ်သိးကျီတိာ်ဝဲဒၣ်အစုတခီန့ၣ်, ကၠီၤအဲၣ်သိးကျီတိာ်ဝဲဒၣ်အစုတခီမ့ၢ်ဘျီဒီး ပှၤအစုလၢဝဲတခီန့ၣ် မိၣ်သးထိဒီးကၠီၤအဲၣ်သိးန့ၣ်, ကၠီၤအဲၣ်သိးကျီတိာ်ဒီးတခီဒီး, ကၠီၤအဲၣ်သိးကျီဒၣ်တလိၣ်လိၣ်ကတိၤအံၤ အဝဲကျီတံၢ်သၢထံၣ်လွံၢ်ထံၣ်လီၤဒီး ပယီၤန့ၣ်အစုတိာ်ဝဲဒၣ်န့ၣ်, စုတိာ်ဘျီဒီး ပှၤအဝဲထိလီၤဝဲဒၣ်ပယီၤသုးမဲာ်သၣ်န့ၣ်တထံၣ်ထါ, တၢ်ဝဲအံၤန့ၣ် ကဲဝဲဒၣ်နီၢ်လါအပၢ်ဂီၢ်, အဝဲထိလီၤဒီးမဲာ်သၣ်လၢခံတထံၣ်ဒီးထါ, တၢ်အံၤန့ၣ်ကဲဝဲဒၣ်ယနီၢ်နီၢ်လါအဂီၢ်, ဖဲန့ၣ်ခါဒီး အဝဲပှံၢ်ထီၣ်တၢ်ပၠးအစ့ဒိၣ်ဒီး အဝဲထိပသီထုးပယီၤန့ၣ် မဲာ်သၣ်န့ၣ် ထးမ့ၢ်ထး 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 ထးမ့ၢ်ထး, တကဲမးလၢအဖံးမဲထိဝဲဒၣ် ကပၤတဂၤန့ၣ်အမဲာ်သၣ်က့ဒီး ထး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  ထိထိဘၣ်တၢ်နၤဒ့ခံသွံၣ်လီၤပှီၤယုၢ်, မ့ၢ်ဘၣ်တဲတီနၤ အဝဲထိတပှၢ်တၢၢ်န့ၣ် တုၤလၢအမဲာ်သၣ်တဘ့ၣ်န့ၣ် နကွၢ်မးတဘၣ်လၢၤဘၣ် လီၤဃာ်လၢ တၢ်သူဖီယာ်ဝဲဒၣ်ပှၤကညီမဲာ်သၣ်န့ၣ်, တကၠိဘျီဒုဒီး လၢတံၤဘှဲၣ်အီၤဒုဒီး ဟးဃုဝဲဒၣ်ကၠီၤအဲၣ်သိးန့ၣ်, ကဖိဒိၣ်ခွါတဂၤလဲၤပၢၢ်ဖဲလဲၣ်နၤ, ဖဲန့ၣ်ခါန့ၣ် ပှၤဟးဃုနၤဟးဃုယၤဟးဃုနၤဟးဃုယၤဟးဃုဘျီဒီး ပှၤထံၣ်ဝဲဒၣ်လၢန့ၣ် ကၠီၤအဲၣ်သိးထိပသ့ပယီၤတဂၤန့ၣ် အမဲာ်သၣ်န့ၣ် မ့ၢ်ဘၣ်တဲတီ အခိၣ်သၣ်ဃံသဲးတဘှံးလၢာ်ကၠီပျီဒီး, ဖဲန့ၣ်ခါန့ၣ်မးဒီး ဖါတံၢ်ဘှဲၣ်ဝဲန့ၣ် ပှၤသုးဖိတဖၣ်န့ၣ် ဟဲက့ၤတဲအီၤ လၢန့ၣ်လၢန့ၣ် အအိၣ်လၢၤဘၣ်န့ၣ်, ဖဲန့ၣ်ခါန့ၣ်ဒီး တံၤဘှဲၣ်ဟဲကွၢ်ဃီၤဘျီဒီး အဝဲကွၢ်ဝဲဒၣ် ကၠီၤအဲၣ်သိးတဂၤထိပသီပယီၤတဂၤန့ၣ် ထိမးထိ ထိမးထိ အတၢ်သံလံန့ၣ်ထိဒံး, ဖဲန့ၣ်ခါန့ၣ်ဒီး တံၤဘှဲၣ်န့ၣ်တဲဝဲဒၣ် ဖိဒိၣ်ခွါ ဖိဒိၣ်ခွါ, ဘၣ်လံဘၣ်လံပှဲၤန့ၣ် ဘၣ်လံ, ဖဲန့ၣ်ခါမးဒီး အဝဲနီၣ်လီၤက့ၤသးဘျီဒီး အဝဲကွၢ်လီၤပပယီၤတဂၤမဲာ်သၣ်ဒ်အၢ လီၤကရဲလၢာ်ကၠီပျီ, ပှၤနၤတံၤဧၢ, မ့ၢ်ဘၣ်တဲတီကပှံၢ်ထီၣ်တၢ်ဒိၣ်မးလၢကနီၣ်ဒီးအဂီၢ် ဒီးအပၢ်အဂီၢ်န့ၣ် ကပှံၢ်ထီၣ်ဒိၣ်လၢဃိန့ၣ် ကယါကဲလီၤ, ဖိဒိၣ်ခွါတဘျီညါဒုး ဆၢမုၢ်လၢ်လၢနသးကမုာ်လီၤမ့ၢ်နီၤ, နတဲဝဲဒၣ်လၢနနီၢ်အဂီၢ် လၢနနီၢ်အပၢ်အဂီၢ်န့ၣ် နမ့ၢ်မၤဘၣ်ကဲကဲန့ၣ် နသးမုာ်လီၤတမ့ၢ်ဧါ, သးမုာ်လံတံၤဘျီညါ သးမုာ်လံနဟါ, တၢ်ဘျုးဖးဒိၣ်ကံလီၤ သးမုာ်လံ, ပှၤဖဲန့ၣ်ခါဘျီဒီး ဟးက့ၤဝဲဒၣ်လၢကၠီပျီ ဘျီဒီး ဟးက့ၤဝဲဒၣ်လၢ အဝဲသ့ၣ်အတၢ်လီၢ်န့ၣ်မ့ၢ်နီၤ လၢပှၤကညီသုးသ့ၣ်အတၢ်လီၢ်န့ၣ်လီၤ, ဟးက့ၤတုၤဘျီန့ၣ်နီၤ ပှၤစးထီၣ်ဖဲန့ၣ်ဘျီဒီး တနၢ်ဟူပရၢ တနၢ်ဟူပယီၤပရၢပစၢၢ်လၢဟဲလီၤလၢတဝီသ့ၣ်တဖၣ်န့ၣ်ဒီး အဃိသတးန့ၣ်ဒီး ပှၤအဝဲသ့ၣ်တူၢ်ဘၣ်ဒ်သိး အဝဲသ့ၣ်န့ၢ်တၢ်တဘျ့လံမ့ၢ်နီၤ, ဘၣ်ဆၣ်နာ်က့ဒုးတဲလၢန့ၢ်တၢ်တဘျ့လီၤ တုၤလၢခဲခါအံၤန့ၣ် ပှၤကညီန့ၣ်တန့ၢ်ထံကီၢ်နီတဘျီဘျီဒံးဘၣ်, အဃိသတးန့ၣ် တၢ်မၤဟီဒုဒီး တမံၤတမံၤဒုဒီး တၢ်အၢတၢ်သီဒုဒီး တၢ်ဒုးတၢ်ယၤဟီဒုတအိၣ်ဝဲဒၣ်လၢၤဘၣ်န့ၣ်နီၤ, ပူၤဝံၤဖဲန့ၣ်တစ့ၢ်ဟူလီၤဒီး တနၢ်ဟူဝဲဒၣ်တၢ်ဒုးတၢ်ယၤအိၣ်လၢၤဘၣ်ဘျီန့ၣ်နီၤ, ပှၤသုးဖိသ့ၣ်တဖၣ်န့ၣ်ဒီး တဲဝဲဒၣ်တံၤဘှဲၣ်ဧၢနီၤ တဘျီညါအံၤဒီး နဟဲမၤစၢၤပန့ၣ် ပှၤပသးခုဒိၣ်မးလီၤ, တၢ်ဒုးဖးဒိၣ်တဘျီညါအံၤဒုး ပဖှဲးပပှၤနီၣ်ဂံၢ်ဒုးလီၤတဲာ်စှၤလီၤ, အလီၤဝဲဒၣ်အသးတမူဘၣ်ဟးထီၣ်ဒုးစှၤလီၤမး, လၢပမၤဝဲဒၣ်သုးကျိၤတဘိအံၤသံဒီးအခိၣ်ဒီးအနၢ်လၢာ်ကၠီပျီလီၤ, တၢ်ဃိသတးန့ၣ်ဒီး ခဲခါအံၤ ပပှၤတဝီဖိသ့ၣ် အဝဲဟဲဝံပီၤတၢ်သ့ၣ်တဖၣ်န့ၣ် ပကက့ၤဆှၢလၢအသုကစၢ်တဝီလီၤ, ကဲ မ့မ့ၢ်နၤဒီးနဖိဒိၣ်ခွါကၠီၤအဲၣ်သိးမး နကလဲၤက့ၤဖဲလီၤအံၤ ယဆိကမိၣ်ဒုးတၢ်ဒုးသ့ၣ်မနုၤဒီးဝံၤလံနီၤ, အဝဲဒၣ်တၢ်ဒုးတအိၣ်လၢၤဘၣ်ယဲဒုး ယၤနာ်က့ဒီး စးထီၣ်လၢ စးထီၣ်န့ၣ် ကဟး နုာ်လီၤတဖျၢၣ် နုာ်လီၤတဝီတဖျၢၣ် ဟးထီၣ်တဖျၢၣ် နုာ်လီၤတဝီတဖျၢၣ် နုာ်တဖျၢၣ်ဒီးဖးယံာ်လံ, တၢ်ဃိသတးန့ၣ် ယဆိကမိၣ်ဒုး ယၤဒုးယကကၤထီၣ်ဂ့ၤတၢ်ဘီလီၤမးနီၤ, အဃိသတးန့ၣ်ဒီး အဝဲတမံၤဂ့ၤတမံၤဂ့ၤဒီး ယကကၤထီၣ်ဂ့ၤတၢ်ဘၢ ယကမၤဂ့ၤလၢ အဝဲဒၣ်တၢ်ဘူၣ်တၢ်ဘါတကပၤအီၤမး, အဃိသတးန့ၣ်ဒီး လၢခံလၢလာ်မးဒီး သုမ့ၢ်လိၣ်ဘၣ်ယၤ သုမ့ၢ်အဲၣ်ဒိးထံၣ်ယၤဒီး သုဟဲဝဲဒၣ် သုဟးဃုပရၢပစၢၢ်ဂ့ၤယၤန့ၣ်ယါနီၤ, ဖဲန့ၣ်ခါန့ၣ်ဒီး ပှၤသုးဖိသ့ၣ်တဖၣ်န့ၣ်ဒီး ပှၤစံးဘျုးစံးဖှိၣ်ဝဲဒၣ်တံၤဘှဲၣ်ဝံၤလီၤဒီး ဝံထီၣ်ဒီးထၢၣ်ဝံထီၣ်ဒီးမီၤဘျီဒီး က့ၤဆှၢဝဲဒၣ်ပှၤတဝီဖိလၢ အဟဲဝံပီၤတၢ်သ့ၣ်တဖၣ်န့ၣ်လၢာ်ကၠီပျီန့ၣ်လီၤနီၤ, ဖဲန့ၣ်ခါန့ၣ်နီၤ အိၣ်တီၢ်အံၤဝဲဒၣ်ကၠီၤအဲၣ်သိးဒီးတံၤဘှဲၣ်ခံဂၤလီၤ. တံၤဘှဲၣ်န့ၣ်စံးဝဲဒၣ် ဖိဒိၣ်ခွါ, ကဲ ဖါတံၢ်ဒုး ဖါတံၢ်ဆၢတဲာ်လီၤဝံၤလံမး, ဝဲတၢ်ဒုးတၢ်ယၤမ့ၢ်တအိၣ်လၢၤဘၣ်ဒီး ဖါတံၢ်ကက့ၤကဲဝဲဒၣ်သီခါလီၤ, ကမၤဂ့ၤလၢတၢ်ဘူၣ်တၢ်ဘါလီၤ, မ့မ့ၢ်လၢနၤမး မ့မ့ၢ်လၢယၤဒုး ယတဲတဘၣ်ဒံးဘၣ်နီၤ, ယတၢ်ပညိၣ်ဒုးအိၣ်ဂ့ၤလၢယကဘၣ်က့ၤလၢယတဝီတခါလီၤ, ယကဘၣ်က့ၤလၢယတဝီ ယကဘၣ်က့ၤမၤကၣ်အံၤဝဲဒၣ် ယမိၢ်အယၢ်မ့ၢ်ဝံၤလီၤဒီး အဝဲဒၣ်ပှၤလၢအတတီလၢယပၢ်ဘၣ်တဂၤန့ၣ် ယကဘၣ်က့ၤမၤကၣ်အံၤအဃိသတးန့ၣ်ဒီး ယဆိကမိၣ်ယကက့ၤလၢယတဝီလီၤမး, တၢ်မုၢ်ခီဒုန့ၣ်ဒီး ခဲခါအံၤဒု နဲဒၣ်နကကၤထီၣ်သီခါကဲန့ၣ်ဒီး ယဆိကမိၣ်လၢနစုတ့ၢ်ခီၣ်ထံးဒီး ယကကဲဆိနၤတဝါဖၠၣ်ယါနီၤ, ဒ်သိးအခါမ့ၢ်တုၤလၢ ယကဘၣ်က့ၤမးဒီး ယကက့ၤယါနီၤ. ဖဲန့ၣ်ခါအံၤဒီး ဒီဖိဒိၣ်ဖါတံၢ်ခံဂၤန့ၣ် ပျးအီၣ်လိာ်သးခံဘျီဒီး က့ၤတုၤဒီးဝဲဒၣ်တဝီလၢ အဂၤတဖျၢၣ်န့ၣ် ဘၣ်တၢ်ယုၢ်န့ၣ် ဘၣ်တၢ်ယုၢ်န့ၣ်မ့ၢ်ဒၣ် တဝီတဖျၢၣ်န့ၣ်မ့ၢ်နီၤ, တဝီလၢအဝဲသ့ၣ်လဲၤတဖျၢၣ်န့ၣ်ဒီး တဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ အဝဲဒၣ် တမံၤယီၤခိၣ်တဝီန့ၣ်လီၤနီၤ. လဲၤတုၤလၢတမံၤယီၤခိၣ်တဝီဘျီန့ၣ်နီၤ, ဒီဖိဒိၣ်ဖါတံၢ်ခံဂၤန့ၣ် လဲၤလၢသီခါဖၠၣ်ဘျီဒီး ပှၤ အဝဲဒၣ်တံၤဘှဲၣ်န့ၣ် လဲၤဝဲဒၣ်လၢသီခါပှၢ်အိၣ်ဘျီဒီး တဲဝဲဒၣ်လၢသးအဲၣ်ဒိးကၤထီၣ်တၢ်ဘီနီၤ, ကမၤဝဲဒၣ်တၢ်ဂ့ၤတၢ်ဝါ. ဖဲန့ၣ်ခါဒီး ပှၤသီခါပှၢ်စးအီၤအဂ့ၢ်အကျိၤဘျီဒီး တံၤဘှဲၣ်န့ၣ် တဲလီၤပျးဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ် လၢာ်ကၠီပျီ အိၣ်လၢတၢ်သ့တၢ်ဘၣ်တၢ်ခိၣ်ဘၣ်ကူၣ်သ့ကကနးနးလီၤ. မ့ၢ်ဝံၤဘျီဒီးလၢအပူၤကွံာ်န့ၣ် မၤတ့ၢ်တၢ်လၢထံကီၢ်ဒီးပှၤကလုာ်အဂီၢ်အဃိသတးန့ၣ်ဒီး ပှၤဖုသီခါနာ်ဂ့ၢ်ဒီး တတဲလၢတၢ်နီတမံၤဘၣ်. ကဲဝဲဒၣ်ပှၤလၢအဲၣ်ကလုာ်တဂၤ အဲၣ်လီၤအကလုာ်တဂၤညါယဲဒုး ဟဲဃ့ထီၣ်တၢ်ဘီဒုး ဖုသီခါကဒုးကၤထီၣ်ယါနီၤ. ဖဲန့ၣ်ခါန့ၣ်နီၤ အဝဲဒၣ်ဖုသီခါန့ၣ်ဒီး တၢ်အသးပှၢ်ဖးဒိၣ်ယဲလံ အဃိသတးန့ၣ်ဒီး အဝဲဟးထီၣ်ဟးလီၤတကဲဘၣ်နီၤ, ကအီၣ်ဖၠၣ်ဖဲန့ၣ်အီၤဒီး အီၣ်ဝဲတကဲအါလၢၤဘၣ်အဃိသတးန့ၣ်ဒီး အံၤ တံၤဘှဲၣ်တဂၤကကၤထီၣ်သီခါဒုးဒီး ပှၤအဝဲဒၣ်သးခုဒိၣ်မးလီၤနီၤ. ဖဲန့ၣ်ခါန့ၣ်ဒီး တဲဒီးလၢအချ့ဒီး လၢခံတနံၤခံနံၤဘျီဒီး တံၤဘှဲၣ်န့ၣ်ကၤထီၣ်ဝဲဒၣ်တၢ်ဘီဝံၤဝဲဒၣ်န့ၣ်လီၤနီၤ. တုၤလၢတံၤဘှဲၣ်န့ၣ်ကၤထီၣ်ဝဲဒၣ်တၢ်ဘီဝံၤလီၤန့ၣ်နီၤ အဘှဲၣ်န့ၣ်မံၤဝဲဒၣ်လၢစံးသူၣ်နဒါန့ၣ်လီၤနီၤ. တမ့ၢ်ဒီးတံၤဘှဲၣ်လၢၤဘၣ်နီၤ, တံၤဘှဲၣ်န့ၣ် အဝဲဒၣ် ဒ်သိးတၢ်နမ့ၢ်ထီၣ်သီခါလီၤ နဘၣ်အိၣ်ဒီးနဘှဲၣ်မံၤယါ, အဘှဲၣ်မံၤလၢစံးသူၣ်နဒါန့ၣ်လီၤနီၤ. ဖဲန့ၣ်ခါန့ၣ်ဒီးပှၤ အိၣ်ဝဲဒၣ်ဖဲတဝီတဖျၢၣ်န့ၣ်လီၤနီၤ. အိၣ်ဝဲဒၣ်ဖဲတဝီတမံၤယီၤခိၣ်တဖျၢၣ်န့ၣ်နီၤ ပှ့ၤဝဲယံာ်ထီၣ်ဝဲဒၣ်တနံၣ်နံၣ် တနံၣ်နံၣ်ဒီးကပှ့ၤဒီးတနံၣ်ဒီးဘျဲၣ်က့ တဲဒၣ်ဖိစၢ်န့ၣ်. တုၤလၢပှ့ၤတနံၣ်ဘျဲၣ်ဘျီဒီးတၢ်တနံၤန့ၣ်နီၤ ဒီဖိဒိၣ်ဖါတံၢ်ခံဂၤန့ၣ် အိၣ်ဝဲဒၣ်လၢဖၠၣ်န့ၣ်ဒီး နၢ်ဟူဝဲဒၣ်လၢတဝီပူၤန့ၣ်နၤဧၢ နၢ်ဟူဝဲဒၣ်လၢတဝီပူၤန့ၣ် ဒ်သိးကျိသီၣ်ဒါ ဒါ ဒါ ယီၤန့ၣ်အူ. ဖဲန့ၣ်ခါန့ၣ်ဒီး ဖုသီခါစံးသူၣ်နဒါန့ၣ် ဟဲတဲဝဲဒၣ် ဝဲဒၣ်အတဂၤခွါဝဲဒၣ်ကၠီၤအဲၣ်သိးန့ၣ်, ကၠီၤအဲၣ်သိး, မ့ၢ်ဖုသီခါ ဘၣ်မနုၤလီၤ, နနၢ်ဟူတမ့ၢ်ယၤ ကျိသီၣ်န့ၣ်, ကစၢ်ပျဲၢ်နၢ်ဟူဝဲ, ဒီးနမ့ၢ်နၢ်ဟူဒီးနလဲၤမၤစၢၤထံၣ်မးနီၤ, ဘၣ်ဒီးတမျၢ်သ့ၣ်တဖၣ်န့ၣ် ဟဲလီၤဝဲဒၣ်လၢတဝီပူၤဧါ တဲတဘၣ်ဘၣ်. တၢ်ဃိသတးန့ၣ်ဒီး နလဲၤမၤစၢၤစါတထံၣ်မးနီၤ. ဒ်သိးဝဲဒၣ်ဖုသီခါလိၣ်ဘၣ်သးတၢ်န့ၣ် ကစၢ်ပျဲၢ်ကလဲၤယါနီၤ. ဖဲန့ၣ်ခါန့ၣ်နီၤ တမျၢ်တဖၣ်န့ၣ်ဟဲဝဲဒၣ်လံ တၢ်ဒ်သိးဖဲန့ၣ် တၢ်ဒုးတၢ်ယၤတအိၣ်ဘျီဒီး ကဲထီၣ်ကဒါလၢတမျၢ်တဖၣ်ဒီး တၢ်ဒီးပှၤလုၢ်အီၣ်သးသမူဒီး အါဂၤဒီးအါမံၤဟးတမျၢ်တၢ်ဒီးအိၣ်က့ၤ. ဖဲန့ၣ်တမျၢ်သ့ၣ်တဖၣ်န့ၣ် ဒီးကသ့ၣ်ဂၤဒုဂၤဒုဟဲလီၤကအိၣ်အဂၤ 10 ဘျဲၣ်ဘျဲၣ်က့ၤနၤ. ဖဲန့ၣ်ခါန့ၣ် ဟဲလီၤလၢတဝီဘျီဒီး ဟဲဝဲဒၣ်လၢတဝီသးပှၢ်တဂၤအဒၢးန့ၣ်, ဟဲဝဲဒၣ်လၢတဝီသးပှၢ်အဒၢးဘျီဒီး ကဲ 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 တဝီသးပှၢ်, ကဲ တဲနပှၤတဝီဖိသ့ၣ်တဖၣ်အံၤ တၢ်ထူးတၢ်တီၤလၢအအိၣ်လၢသုန့ၣ်ထုးထီၣ်ခဲလၢာ်, တၢ်တနံၤညါန့ၣ် ယတအဲၣ်ဒိးမၤသံသးဘၣ်. တၢ်မုၢ်ခီန့ၣ် တၢ်ထူးတၢ်တီၤလၢအိၣ်လၢသုန့ၣ် သုမ့ၢ်တထံၣ်ဘၣ်, သုမ့ၢ်တထုးထီၣ်ဘၣ်ဒုန့ၣ်နီၤ သုကထံၣ်ဘၣ်ဝဲဒၣ်တမျၢ်ခိၣ် မူခိၣ်ထံ အစုသၣ်လီၤနဝၤ. ပှၤတမျၢ်ခိၣ်န့ၣ် တၢ်အမံၤဝဲဒၣ်လၢမူခိၣ်ထံ, ပှၤတမျၢ်ခိၣ်ဖးမူခိၣ်ထံန့ၣ် တညးက့ဘၣ် တဲဒၣ်ဖိစၢ်န့ၣ်. တမျၢ်ခိၣ်ဖးမူခိၣ်ထံန့ၣ် တဲဝဲဒၣ်ဒ်န့ၣ်ဘျီဒုဒီး ပှၤဝၤတဝီဖိသ့ၣ်တဖၣ်န့ၣ်အီၤဒုဒီးပျံၤတၢ်က့, ပှၤတဝီဖိသ့ၣ်တဖၣ်န့ၣ်ပျံၤတၢ်ဘျီဒုန့ၣ်ဒီး မၤတဘၣ်ယံၤဘၣ် ဒ်သိးတၢ်ထူးတၢ်တီၤလၢအဝဲသ့ၣ်အိၣ်ဒီးအသုဒုဒီး ထုးထီၣ်ဝဲဒၣ်တနီၤ တထုးထီၣ်ဝဲဒၣ်ခဲလၢာ်ဘၣ်န့ၣ်. ဖဲန့ၣ်ခါန့ၣ်ဒီး ပှၤဝၤဟ့ၣ်လီၤတဝီသးပှၢ်ဘျီဒီး တဝီသးပှၢ်မၤဒီးခိၣ်ဖၢၣ်ဖိတဘ့ၣ်လီၤဒီး ဟဲဟ့ၣ်လီၤဝဲဒၣ်တမျၢ်ခိၣ်မူခိၣ်ထံန့ၣ်, ကဲ နဝဲဒၣ် သရၣ်ဖးဒိၣ်ဧၢနီၤ, ပတဝီတဖျၢၣ်ဒုတမ့ၢ်ပှၤကဲဒိၣ်တဝီဘၣ်အဃိသတးန့ၣ်ဒီး အံၤ တၢ်ထူးတၢ်တီၤလၢအိၣ်လၢပဒုအိၣ်ပှဲၤပှဲၤအံၤလီၤနၤ. ဟ့ သုဘၣ်လံတၢ်တဂ့ၤနီၤ, သုတဝီတဖျၢၣ်အံၤအဂ့ၢ်အကျိၤန့ၣ် ယသ့ၣ်ညါလၢာ်ကၠီပျီလံ. ကဲ တဝီသးပှၢ်န့ၣ်န့ၣ် တၢ်ဖိတၢ်လံၤလၢအိၣ်လၢနၤသ့ၣ်တဖၣ်န့ၣ် ထုးထီၣ်ခဲလၢာ်ဒံးအီၤ. ယဲယတၢ်ဒုတအိၣ်နီတမံၤဘၣ်နီၤ, ပှၤတဝီဖိသ့ၣ်တဖၣ်အံၤဒီး နာ်အီၣ်ယၤအဃိသတးန့ၣ်ဒီး ပာ်ထီၣ်ယၤလၢတဝီသးပှၢ်လီၤ. တမ့ၢ်လၢယတၢ်အိၣ်တၢ်ယၢၤနီတမံၤဘၣ်. နတၢ်တဲအါသံတဂ့ၤ. ဖဲန့ၣ်ခါန့ၣ် တမျၢ်ခိၣ်မူခိၣ်ထံန့ၣ် ထူတံၢ်ဝဲဒၣ်တဝီသးပှၢ်အသးန့ၣ်ဝါန့ၣ် တဝီသးပှၢ်လီၤဃံပြူၤ. ဖဲန့ၣ်ခါမးဒီး တဝီသးပှၢ်အမါန့ၣ်ဟဲထီၣ်အီၤဘျီဒုန့ၣ်, ကဲ နဲဒၣ်န့ၣ် နဘၣ်သးဘၣ်တထံၣ်ယၤ, နမ့ၢ်တဘၣ်သးဘၣ်နီတထံၣ်ဘၣ်န့ၣ် ကဲ နနၢ်ကုလိာ်နၢ်ဒံး, နကိာ်ဘိလိာ်ဖဲထူန့ၣ်ဘ့ၣ်လီၤ. နမ့ၢ်တဘ့ၣ်လီၤဘၣ်ဒီး ကမၤသံသုခဲလၢာ်လီၤ. ပှၤဖဲန့ၣ်ခါန့ၣ် ပှၤဘ့ၣ်လီၤလၢာ်ကၠီပျီဘျီဒုဒီး အံၤ တဝီအံၤ ဝဲဒၣ်သရၣ်ဖိဧၢနီၤ, ပတဝီဖျၢၣ်အံၤ တၢ်ထူးတၢ်တီၤခဲလၢာ်ခဲဆ့ဒုအိၣ်ဝဲဒၣ်ပှဲၤပှဲၤအံၤလီၤနၤ. သုရဲၣ်ဒုသုတဲလံဒၣ်လံ. ကဲ သုဟ့ၣ်လီၤမ့ၢ်တဟ့ၣ်လီၤဒီး မ့ၢ်တဟ့ၣ်လီၤဘၣ်ဒီး ခဲယကဘၣ်ထုးထီၣ်ယကျိလီၤနီၤ. ဖဲန့ၣ်ခါန့ၣ်ဒီး တမျၢ်ခိၣ်မူခိၣ်ထံန့ၣ် ထုးထီၣ်ဝဲဒၣ်အကျိန့ၣ်လီၤနီၤ. တမျၢ်ခိၣ်မူခိၣ်ထံန့ၣ် ထုးထီၣ်ဝဲဒၣ်အကျိဘျီဒုန့ၣ်ဒီး ပညိၣ်ဝဲဒၣ်လၢ ပှၤတဝီဖိသ့ၣ်တဖၣ်န့ၣ်အကျါန့ၣ်လီၤနီၤ. တၢ်ဒ်သိးအဝဲသ့ၣ်ဟဲလီၤဘျီကိးဖှိၣ်ဝဲဒၣ်ပှၤတဝီဖိလၢာ်ကၠီပျီဒီး ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်အီၤဒုဒီး ဆိကမိၣ်ဝဲဒၣ်လၢတမျၢ်ခိၣ်တဂၤဒီး တခးသံတၢ်တပှၢ်တၢၢ်ဘၣ်ဒီး တၢ်ထူးတၢ်တီၤလၢအအိၣ်တီၢ်တဖၣ်န့ၣ် တထုးထီၣ်ဝဲဒၣ်ဘၣ်န့ၣ် ယတဲယဃ့သုလၢမုာ်နီၤ သုတထုးထီၣ်ဘၣ်. ဖဲန့ၣ်ခါန့ၣ်ဒီး တမျၢ်ခိၣ်မူခိၣ်ထံန့ၣ် ခးထီၣ်ဝဲဒၣ်ကျိန့ၣ် ဒါ ကလးထီၣ်ဒီး ဘၣ်ဝဲဒၣ်ပှၤတဝီဖိသးနၢပှၢ်တဂၤဒီး အသးသမူဟးထီၣ်ဝဲဒၣ်တဘျီဃီန့ၣ်, ဝ့ၢ်ဖဲန့ၣ်မးဒီး ပှၤဒီပုၢ်ဝဲၢ်သ့ၣ်တဖၣ်န့ၣ် စးထီၣ်ထုးထီၣ်က့ၤဝဲဒၣ်တၢ်ထူးတၢ်တီၤလၢအအိၣ်လၢအသုသ့ၣ်တဖၣ်န့ၣ် လၢာ်ကၠီပျီကဲ သရၣ်ဖိဧၢနီၤ, ပျဲညါဒီးပသ့ၣ်ညါလံ လၢနမၤသံတၢ်ဘူၣ်အဃိသတးန့ၣ်အံၤ တၢ်ထူးတၢ်တီၤလၢအိၣ်လၢပရူအိၣ်ပှဲၤပှဲၤအံၤလီၤ, ဟ့ၣ်လီၤနၤလၢာ်ကၠီပျီလံ တအိၣ်နီတမံၤလၢၤဘၣ်. ကဲ နသုတၢ်တဲအါသံဒံးနီၤ တဝီသးပှၢ်, နနာ်က့ယသ့ၣ်ညါ နတၢ်ထူးတၢ်တီၤအိၣ်တဘိ, နက့ၤစံးမ့ၢ်တက့ၤစံးဘၣ်လဲၣ်. လၢန့ၣ်ဒုး ပှၤကၠီၤအဲၣ်သိးဒုးဟဲတတုၤတဝၢ်ဒီး ဟဲဝံလၢာ်ဒီတဘ့ၣ် ဟဲကံၣ်ဟဲကံၣ်ဟဲကံၣ်ဒီးကၠိလီၤဒီး, ကဲ တဝီသးပှၢ် နက့ၤထုးထီၣ်မ့ၢ်တက့ၤထုးထီၣ်ဘၣ်လဲၣ်. နမ့ၢ်တက့ၤထုးထီၣ်ဘၣ်ဒီး ယကခးသံနၤခဲခါအံၤလီၤနီၤ. ဖဲန့ၣ်ခါအံၤဒီး ပှၤတဝီသးပှၢ်ဒုးဒီး တဲဝဲဒၣ် သရၣ်ဖိဧၢ, ယၤဒုးယတၢ်တအိၣ်နီတမံၤလၢၤဘၣ် ဝံသးစူၤလီၤနၤဧၢ. အိ နတၢ်တဲအါသံ, တမလးကိၢ်ခွဲးထီၣ်ဝဲဒၣ်ကျိမဲာ်ခွဲးဒီး လၢကခွဲးလီၤအစုဒီး ကၠီၤအဲၣ်သိးန့ၣ်ညိလီၤတၢ်အူလီၤဒီး ဟဲ အိၣ်ခိးတကၠိၢ်ဖိ အိၣ်ခိးတကၠိၢ်ဖိ. ဖဲန့ၣ်ခါအံၤဒီး တမလးကိၢ်န့ၣ်ကွၢ်ဃီၤတၢ်လၢအိၣ်ဘျီဒီး ဘၣ်လီၤ, ဘၣ်အိၣ်ခိးမနုၤဒုလီၤ, ဘၣ်အိၣ်ခိးမနုၤဒုလီၤဟါ, နဘၣ်သးသံဧါ, နမ့ၢ်မိၣ်သးသံန့ၣ်ဟဲဃီၤလံ. မ့ၢ်ကဲန့ၣ် ယၤဒုးယအဲၣ်သိးသံ, တၢ်မုာ်ခီန့ၣ် လၢပှၤတဝီဖိသ့ၣ်တဖၣ်တအဲၣ်သိးသံဘၣ်ဒီး လိၣ်ခးသံဝဲလဲၣ်. ယၤဒုးယအဲၣ်သိးသံ နကခးသံယၤ, ဒီးနမ့ၢ်အဲၣ်ဒိးသံဒုး ယခးသံနၤဝဲသၢသု. မ့ၢ်ကဲန့ၣ် နမ့ၢ်ခးသံယၤဘျီန့ၣ် နသးမုာ်လၢ် တမလးခိၣ်. ယမ့ၢ်ခးသံဘၣ်နၤန့ၣ် ယသးမုာ်လီၤ. မ့ၢ်ဝံၤလီၤဒီး မ့ၢ်ကဲန့ၣ် ပှၤတဝီဖိသ့ၣ်တဖၣ်အံၤန့ၣ် တခးသံလၢၤဘၣ် နအၢၣ်လီၤယၤတပှၢ်တၢၢ်လၢ်. ပှၤဖဲန့ၣ်ခါန့ၣ် တမလးခိၣ်တဲဝဲဒၣ် ဖိသၣ်တဂၤအံၤဒီး တဘျဲစုဘျဲခီၣ်ရၤလဲၣ်. နမ့ၢ်ဘၣ်သးသံတဘၣ်ဘၣ်န့ၣ် မ့ၢ်ကဲယကအၢၣ်လီၤနၤဒ်ယၤနီၤ, နတသ့ၣ်ညါတမလးခိၣ်မူခိၣ်ထံအသးဒံးဘၣ်သ့နီၤ. မူခိၣ်ထံန့ၣ်ထံလီၤ တၢ်အံၤကျၢၤဒိၣ်န့ၢ်ထးန့ၣ်နဟါ. ဖဲန့ၣ်ခါန့ၣ် နမ့ၢ်အၢၣ်လီၤယၤလၢနတခးသံပှၤတဝီဖိဘၣ်, အဝဲဒၣ်နကခးသံယၤတဂၤလီၤန့ၣ် ယကသံထီၣ်ဝဲလၢပှၤတဝီဖိသ့ၣ်တဖၣ်အံၤအဂီၢ်အံၤ. ဖဲန့ၣ်ခါန့ၣ်ဒီး ပှၤ ကၠီၤအဲၣ်သိးန့ၣ်တဲဝဲဒၣ် ကဲကဲကဲ ပှၤတဝီဖိသ့ၣ်တဖၣ်အံၤ လဲၤလဲၤလဲၤ လဲၤအိၣ်လၢသ့ၣ်ကဒုလၢ်ဝၣ်ကဒုလၢ်လၢဟံၣ်ကိးမနုၤဒုလဲၤ ကံၣ်ခူသူၣ်ဘၣ်စၢၤ. တမလးခိၣ်မ့ၢ်ခးသံယၤန့ၣ် ခးသံထီၣ်ဝဲ, တုၤလၢအခးသံယၤဝံၤ အတၢ်အၢၣ်လီၤမ့ၢ်တတီမး သုဘၣ်ဟဲသးဟဲထီၣ်န့ၣ် ဟဲထီၣ်သုနၤဟါ ပှၤတဝီဖိသ့ၣ်တဖၣ်န့ၣ်. ဖဲန့ၣ်ခါန့ၣ်ဒီး တဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် စံၣ်လၢသ့ၣ်ဖးဒိၣ်ကဆိး အလီၢ်ခံတနီၤဒီးအလီၢ်ခံ, လၢအကပၤတနီၤဒီးအကပၤလီၤဒီး ကံၣ်ခူသူၣ်ဒီးကွၢ်စူၣ်ဝဲဒၣ်န့ၣ်နီၤ ပှၤဆိကမိၣ်ဒုး ကၠီၤအဲၣ်သိးတဂၤဒုး တမလးခိၣ်မူခိၣ်ထံကမၤအီၤဒ်လဲၣ်နၤ. ဖဲန့ၣ်ခါန့ၣ်ဒီး ပှၤအိၣ်တကၠိဘျီဒီး နၤနသွံၣ်ဆံတဘၢဘၢယၤနီၤ, နမ့ၢ်မိၣ်သးသံတဘၢဘၢလိၣ်ဝဲလဲၣ် ယကမၤသံနၤယၤနီၤ, ယတကမၤသံနၤဒၣ်ဝဲ. ဖဲန့ၣ်ခါန့ၣ် အိၣ်ခိးကၠိ တချုးနမၤသံယၤဘၣ်န့ၣ် ယကတဲနၤတၢ်တမံၤ, နဆိကမိၣ် ဖဲန့ၣ်ခါန့ၣ် ကၠီၤအဲၣ်သိးစံးဝဲဒၣ်တမလးခိၣ်မူခိၣ်ထံန့ၣ်မး, နဆိကမိၣ်နခးယၤလၢ နကျိန့ၣ်အကပိၢ်တပှၢ်တၢၢ်လၢ်, ဒီးအပိၢ်ဒီးတပိၢ်ဧါဒုး နဆိကမိၣ်ဒုး နပလဲၤမ့ၢ်ချ့ဒီးပလဲၤယၤနီၤ, တၢ်လၢကျိချံချ့ဒိၣ်န့ၢ်လီၤဝဲဒၣ်ဒ်နဝၤ. ဖဲန့ၣ်ခါန့ၣ်ဒီး ကဖဲန့ၣ်ခါ ကၠီၤအဲၣ်သိးဟးကွၢ်တၢ်ယၢ်ခီယၢ်ခီ ထံၣ်ဝဲဒၣ်လၢပှၤကညီသ့ၣ်တဖၣ်န့ၣ် ပှၤတဝီဖိသ့ၣ်တဖၣ်န့ၣ် အိၣ်ခူသူၣ်ဝဲအလီၢ်ဘၣ်လံအဃိသတးန့ၣ်ဒီး ကဲ ကၠီၤအဲၣ်သိးတဲအီၤ ကဲ နမ့ၢ်အဲၣ်ဒိးခးယၤခးဟီဘၣ်န့ၣ်. ဖဲန့ၣ်ခါဒီး တမလးခိၣ် အဝဲဒၣ်မူခိၣ်ထံန့ၣ်ဒီး ပညိၣ်အဝဲဒၣ်အကျိလိၤလိၤ ဒီးအဝဲဒၣ်ကၠီၤအဲၣ်သိးအိၣ်န့ၣ် အဝဲခွဲးဝဲဒၣ်ကျိမဲာ်ချိးန့ၣ် ကြး, အဝဲခွဲးဝဲဒၣ်ကျိမဲာ်ခွဲးန့ၣ် ကြး အတၢ်တပိၢ်မုၢ်, တၢ်ဝဲဒၣ်တမလးတဖၣ်န့ၣ် ကအိၣ်အဂၤ 10 ဘျဲၣ်ဘျဲၣ်အံၤန့ၣ်. ဖဲန့ၣ်ခါဒီး ခးဝဲဒၣ်တပိၢ်ဘၣ်ဘျီဒီး ကျိတခိၣ်ဒီး လိၣ်ဒၣ် လိၣ်ကၢ်လဲၣ်ဃီလဲၣ် မုၢ်ဂၢခးဒီးထံၣ်ဃီပိၢ်ဒၣ်ရဲၣ်ဒီး ဖဲန့ၣ်ခါန့ၣ် အဝဲကွၢ်ဃီၤကျိဒီး အဝဲပညိၣ်ထီၣ်ဝဲဒၣ်လၢမူခိၣ်န့ၣ် အဝဲခးဝဲန့ၣ် အတၢ်ပိၢ်ထီၣ်ဒါန့ၣ် ကံကၢ်အံၤပိၢ်ဒီးလၢပှၤတဂၤအိၣ်တပိၢ်ကၢ်လဲၣ်. ဖဲန့ၣ်ခါန့ၣ် အဝဲပညိၣ်ကဒါအကျိလၢ ကၠီၤအဲၣ်သိးအိၣ်ဒီး အဝဲခးဒီးဝဲဒၣ် ကြး ကြး ဖဲလဲၣ်တမလးခိၣ်, နကခးမ့ၢ်တခးဘၣ်လဲၣ်. ဖဲန့ၣ်ခါန့ၣ်ဒီး တမလးခိၣ်န့ၣ် တဲဝဲဒၣ်အပျဲၢ်ဖိန့ၣ် ကဲကဲကဲ အပျဲၢ်ဖိသ့ၣ် ဝဲလီၤသဲးအီၤ ပှၤတဂၤဒုး မ့ၢ်လၢခးလဲၤကျိတန့ၢ်ဘၣ်, ခးလဲၤကျိတန့ၢ်ဘၣ် ယဲဒုး မ့မ့ၢ်လၢဒီဒုး မ့ၢ်လၢတူၢ်ဝဲတပ့ၢ်ဘၣ်. ဖဲန့ၣ်ခါန့ၣ်ဒီး ပှၤ အနီလီၤဝဲဒၣ်အပျဲၢ်ဖိသ့ၣ်တဖၣ်လီၤဒီး အပျဲၢ်ဖိသ့ၣ်တဖၣ်န့ၣ် ခး ဟဲဝဲလီၤကျီဖှိၣ်ဝဲဒၣ်ကၠီၤအဲၣ်သိးန့ၣ်လီၤ. ပှၤဖဲန့ၣ်ခါန့ၣ်ဒီး တမလးခိၣ်မူခိၣ်ထံအပျဲၢ်တဖၣ်န့ၣ် ဝဲလီၤကျီဝဲဒၣ်ကၠီၤအဲၣ်သိးန့ၣ်နီၤ. ကျီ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 ဘျီဒုးဒီး ပှၤကၠီၤအဲၣ်သိးန့ၣ် ထုးထီၣ်ဒီး နၤကျီယၤကျီ နၤကျီယၤကျီဒီး တကၠိလီၤန့ၣ် ပှၤတမလး အပျဲၢ်တဖၣ်န့ၣ် ပှၤတဲဝဲဒၣ်သရၣ်ဧၢ, ပှၤတဂၤအံၤကျီလၢဃဲၤနာ်ဂ့ၢ်တနၢၤဘၣ်နၤ, သုကျီတနၢၤကလဲၣ် ယကဝဲလီၤကျီဒ်. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်လၢ တမလးခိၣ် တမလးပျဲၢ်တဖၣ်န့ၣ် ကျီဝဲဒၣ်ကၠီၤအဲၣ်သိးတနၢၤဘၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ဟးလူၤတွံၢ်လီၤဝဲဒၣ်နီၣ်လဲၤနီၣ်ဖီသ့ၣ်ပနၢ်ဖဲအခၢထံးတဂၤတဘိတဂၤတဘိလီၤဒီး ဝဲလီၤတအီၣ်ဖှိၣ်ဝဲဒၣ်တမလးတဖၣ်အံၤလီၤနီၤ. ဖဲန့ၣ်ခါန့ၣ်နီၤ ကၠီၤအဲၣ်သိးန့ၣ် ကၠီၤအဲၣ်သိးန့ၣ် လဲၤဂီၤဝဲဒၣ်လၢတမလးတဂၤန့ၣ်ခိၣ်န့ၣ် ပှၤတဝီဖိတဖၣ်န့ၣ်ဒီး ဝဲလီၤတအီၣ်က့ၤ. ဖဲန့ၣ်ခါန့ၣ်နီၤ ပှၤဖီၣ်ချုးဝဲဒၣ်ပှၤတမလးတဖၣ်န့ၣ်လၢာ်ကၠီပျီနၤ, တုၤလၢတမလးခိၣ်တဂၤန့ၣ်ဒီး ကျီကၠီၤအဲၣ်သိးဒီးကျီဝဲတနၢၤဘၣ်အဃိသတးန့ၣ်ဒီး ပှၤဖဲန့ၣ်ဒီး အဝဲချံးလီၤခီၣ်လံနၤ တဲဝဲဒၣ် ပှၤနၤဧၢ အဝဲဒၣ်ဝံသးစူၤလီၤ သရၣ်ဧၢ, ယတသ့ၣ်ညါလၢနပံနကျၢၤယဲၢ်နီၤ ယစဲးဘၣ်အဃိသတးန့ၣ်ဒီး ပှၤယပာ်ဆံးကမၣ်နၤဒီး ယမၤနၤယဲၢ်ယဲၢ်လီၤ. အဃိသတးန့ၣ် ခဲခါအံၤဒုး ပှၤယသးတမူလၢအိၣ်လၢနစုပူၤလီၤနၤ ဝံသးစူၤမၤသံယၤတဂ့ၤ, မၤသံယၤတဂ့ၤ ဝံသးစူၤလီၤ. မ့ၢ်ဘၣ်တဲတီတီန့ၣ်နီၤ ယၤအံၤယကမၤဂ့ၤတၢ်ဂ့ၤတၢ်ဝါလီၤ ယတအဲၣ်ဒိးမၤသံသုဘၣ်. အဃိသတးန့ၣ်ဒီး ကဲ တ တၢ်တနံၤညါဒုး ယတမၤသံနၤဘၣ်, တၢ်မၤဟီန့ၣ် နဘၣ်အၢၣ်လီၤယၤတမျိုး, ဘၣ်အၢၣ်လီၤနၤမနုၤဒ်လဲၣ်, ဖဲနကမၤန့ၣ်တဲ, ဖဲနကမၢန့ၣ်တဲ ယကမၤထွဲခဲလၢာ်ခဲဆ့လီၤ. OK, နမ့ၢ်အၢၣ်လီၤန့ၣ်ကဲလီၤ, တၢ်တနံၤညါဒုး ယတမၤသံနၤဘၣ်, နဘၣ်အၢၣ်လီၤယၤ စးထီၣ်တၢ်တနံၤညါအံၤ ခါဆူညါန့ၣ် နတဟးတမျၢ်တၢ်လၢၤဘၣ်, နတမၤထီၣ်နသးယဲယဲလၢၤဘၣ်, နအၢၣ်လီၤယၤသ့ဧါ. အၢၣ်လီၤသ့လီၤ သရၣ်ဧၢနၤ. ဖဲန့ၣ်အခါန့ၣ်နီၤ တၢ်မၤခီဒုး နအၢၣ်လီၤယၤသ့, သနာ်က့ဂ့ၤနီၤ ခဲခါအံၤဒုး ပှၤတဝီဖိသ့ၣ်တဖၣ်အံၤဒုး ဖီၣ်သုချုးလံအဃိသတးန့ၣ်ဒုး သုတၢ်ကမၣ်ဒီးသုကစၢ်ဒုး သုဘၣ်အိၣ် သုသးတမူသဲးမနုၤသ့ၣ်တဖၣ်န့ၣ်ဒုး အိၣ်ဖဲပှၤတဝီပူၤစုပူၤလီၤ. အိၣ်လၢပှၤတဝီဖိတဖၣ်အံၤအစုပူၤလီၤ. ပှၤတဝီဖိမ့ၢ်မၢသုဒီးသုဘၣ်မၤလီၤ, ပှၤတဝီဖိမ့ၢ်ဖီၣ်သုဒီးသုဘၣ်မၤလီၤ, သုဘၣ်ဒိးဖီၣ်သးလီၤ. နတူၢ်လိာ်သ့ဧါ. တူၢ်လိာ်သ့လီၤ, နမ့ၢ်တမၤသံယၤမးန့ၣ်ကဲလီၤ သရၣ်ဖိဧၢနီၤ. ဖဲန့ၣ်အခါန့ၣ်ဒီး ပှၤကၠီၤအဲၣ်သိးန့ၣ် ကိးထီၣ်ဝဲဒၣ်တဝီသးပှၢ်န့ၣ် ကဲဖါတံၢ်ဧၢနီၤ, ဘၣ်လဲၣ်တဝီဖၠၣ်ဧၢ, ကါဒုး ဝဲဒၣ်တမျၢ်ခိၣ်တဂၤဒုး ပာ်လီၤစုကဝဲၤလံနီၤ, အဃိသတးန့ၣ်ဒုး ကအးလီၤက့ၤလၢနစုပူၤလီၤ, ကွၢ်လၢနကမၤဂ့ၤလီၤနဟါ, မ့မ့ၢ်မ့ၢ်တဝီဖၠၣ်ဧၢနီၤ, တၢ်ဘျုးဒိၣ်မးလီၤ လၢနမၤစၢၤဝဲဒၣ်ပပှၤတဝီဖိသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. ပှၤတၢ်မၤခီဒုးဒီး ယသးတမုာ်ယဲဘၣ်, ပဝဲတဝီသးပှၢ်ဧၢ, ပယဟဲတတုၤဒံးဘၣ်ခါဒီး ပှၤတဝီဖိဘၣ်သံတဂၤအဃိသတးန့ၣ်ဒီး ယသးတမုာ်က့ဘၣ်. တဘၣ်တၢ်နီတမံၤဘၣ် ဖိဒိၣ်ခွါဧၢ, ခဲခါအံၤန့ၣ် အသးတမူဟးထီၣ်တဖျၢၣ်နာ်ဂ့ၤဒီး တမ့ၢ်လၢအဝဲအဲၣ်ဒိးသံဘၣ်လၢ တမျၢ်တဖၣ်အံၤတၢ်ကမၣ်အဃိဒီး အဝဲဘၣ်သံလီၤအဃိသတးန့ၣ်ဒီး အသံဂ့ၤဒၣ်ဝဲ တဘၣ်နီတမံၤဘၣ်, အဝဲဒၣ်ကဲဘျုးလၢပှၤတဝီဖိအဂီၢ်ဒီဒူၣ်ညါ နဟဲမၤစၢၤပၢၤန့ၣ် ဘၣ်သံတဂၤလီၤ ယဲန့ၣ်တဘၣ်နီတမံၤအံၤ ပဖီၣ်န့ၢ်တမျၢ်တဖှဲးဒီဖှဲးညါဒီး ဖဲန့ၣ်ခါန့ၣ်ဒီး ပှၤအံၤ ကသ့ၣ်သဲးအိၣ်တီၢ်သ့ၣ်တဖၣ်န့ၣ်ဒီး နဘုၣ်ဂ့ၤယၤတဝီသးပှၢ်, ယဲဒၣ်ယကက့ၤထီၣ်က့ၤလၢဖၠၣ်လီၤနီၤ. တၢ်ဘျုးဒိၣ်မးလီၤ ဖိဒိၣ်ခွါဧၢ, ဒီးဖိဒိၣ်ခွါ ဝဲဒၣ်ပတသ့ၣ်ညါနမံၤဧါ, အဝဲဒၣ်မ့ၢ်နမံၤကကလဲၣ်နၤ. ယဟဲအိၣ်ဒုးဖးယံာ်လံမ့ၢ်နီၤ, တၢ်မၤခီဒီး ယဲယတရ့လီၤပှၤတဝီဖိအါအါက့ဘၣ်, တၢ်တနံၤညါဒီး နၢ်ဟူလၢကျိသီၣ်ဒီး အဝဲဒၣ် ဖုသီခါန့ၣ်မၢလီၤယၤလၢယဟဲအဃိသတးန့ၣ်ဒီး ယဟဲလီၤ. ယမံၤန့ၣ် ပှၤကိးယၤလၢကၠီၤအဲၣ်သိးလီၤမ့ၢ်နီၤ. မံၤလၢကၠီၤအဲၣ်သိးဧါနီၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ်ကၠီၤအဲၣ်သိးန့ၣ် က့ၤထီၣ်ကဒါလၢဖၠၣ်န့ၣ်နီၤ. က့ၤထီၣ်ကဒါလၢဖၠၣ်လီၤဒီးဖျီၣ် ဖုသီခါအဝဲဒၣ်စံးသူၣ်နဒါန့ၣ်မး တံဘှဲၣ် တံဘှဲၣ်ဒီးစံးသူၣ်နဒါန့ၣ်တဂၤဃီလီၤမ့ၢ်နီၤ. တံဘှဲၣ်န့ၣ်စံးဝဲဒၣ် ဖျီၣ်ဖိဒိၣ်ခွါ နမၤလၢပှဲၤနမူဒါဝံၤဧါ. ယမၤလၢပှဲၤမူဒါဝံၤလံနီၤ, အဝဲဒၣ် ကစၢ်ပျဲၢ်မၤလၢပှဲၤမူဒါဝံၤလံ. အဃိသတးန့ၣ်ဒီး တၢ်ကိၢ်တၢ်ဂီၤဒုးတအိၣ်နီတမံၤလၢၤဘၣ်, တမျၢ်သ့ၣ်တဖၣ်န့ၣ်ဒုး ကအးလီၤဝဲဒၣ်လၢတဝီသးပှၢ်အစုပူၤလံမ့ၢ်နီၤ. ဂ့ၤဒိၣ်မးလီၤနီၤ. ဖုသီခါဒုးဒီးအိၣ်ဒီးတၢ်ဘီဂိာ်သ့ၣ်တၢ်လီၤ, တၢ်ဘီဂိာ်မ့ၢ်တအိၣ်ဘၣ်ဒီး ဖုသီခါကလဲၤက့ၤ တဘၣ်နီတမံၤဝဲလၢကစၢ်ပျဲၢ်တဂၤန့ၣ်မး တမျၢ်တဖၣ်န့ၣ်ဖီၣ်ချုးခဲလၢာ်လီၤဒီး အဃိသတးန့ၣ် တမံၤဂ့ၤတမံၤဂ့ၤဒုး အဝဲဒၣ် ပှၤတဝီဖိသ့ၣ်တဖၣ်န့ၣ်ဒုး သ့ၣ်ညါနဘျုးနဖှိၣ်ဖးဒိၣ်ညါနဟါ, ခါဆူညါဒုး တမျၢ်ဟဲတဘူၣ်လၢၤဘၣ်တဝီဖျၢၣ်ဒုး ကလဲၤသးဒ်န့ၣ်ဧါသ့ ဖုသီခါဧၢနီၤ. ဖဲန့ၣ်ခါန့ၣ်နီၤ အဝဲအိၣ်ဒီးဝဲဒၣ်တသီခံသီဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်ဒုးနီၤ သ့ၣ်ညါဝဲဒၣ်လၢ အဝဲဒၣ်ကၠီၤအဲၣ်သိးတဂၤန့ၣ် မၤစၢၤသုအဃိသတးန့ၣ်ဒီး သ့ၣ်ညါဆၢဝဲဒၣ်အဘျုးအဖှိၣ်ဘျီဒီးလၢခံဘျီန့ၣ်ဒီး အသုသ့ၣ်အီၤဒီးတဂၤဂၤဒီး လၢအမုၢ်လံၤမုၢ်ပှၢ်တဖၣ်န့ၣ်မ့ၢ်နီၤ တဂၤဂၤဒီးကီၣ်ကးဝဲဒၣ် ကၠီၤအဲၣ်သိးမံၤ, တဝီဖၠၣ်ကၠီၤအဲၣ်သိးအမံၤ, ခံဂၤဂၤဒီးကီၣ်ကးဝဲဒၣ် တဝီဖၠၣ်ကၠီၤအဲၣ်သိးအမံၤ, သၢဂၤဂၤဒီးကီၣ်ကးဝဲဒၣ် တဝီဖၠၣ်ကၠီၤအဲၣ်သိးအမံၤ, လၢခံဘျီဒီး တနီၤနီၤအိၣ်ဝဲဒၣ်ဒီးအဖိမုၣ်ကနီၤသ့ၣ်တဖၣ်ဒီး အဖီန့ၢ်ဝဲဒၣ်တၢ်အီၣ်တၢ်အီဘျီဒီး လဲၤထီၣ်ဆှၢန့ၢ်ဝဲဒၣ်သီခါစိန့ၣ်လီၤနီၤ. ဖဲန့ၣ်ခါန့ၣ် အဝဲသ့ၣ်ဖီန့ၢ်သီခါစိန့ၣ် တမၢဝဲဒၣ်အကစၢ်တလဲၤဘၣ်, မၢလီၤဝဲဒၣ်လၢအဖိသဲးအမုၣ်ကနီၤသ့ၣ်တဖၣ်န့ၣ် လဲၤဆှၢသီခါစိန့ၣ်လီၤနီၤ. ပှၤလၢခံဘျီဒီး အိၣ်ယူၤထီၣ်ယူၤထီၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် အဖိမုၣ်ကနီၤတဖၣ်န့ၣ်နီၤ ဟဲလၢသီခါဖၠၣ်န့ၣ် တဂၤဂၤဒီးဟဲထံၣ်ဒီးသးလၢကၠီၤအဲၣ်သိး, ခံဂၤဂၤဒီးဟဲထံၣ်လီၤသးလၢကၠီၤအဲၣ်သိး, ဖဲန့ၣ်ခါဒီး ပှၤကၠီၤအဲၣ်သိးဆိကမိၣ်ဝဲဒၣ်ဒီး တၢ်ဂ့ၢ်ဝဲဒုးတဘၣ်လၢၤဘၣ်နီၤ, ယမ့ၢ်အိၣ်ဖဲတဝီတဖျၢၣ်အပူၤဒီး ပှၤဖိမုၣ်ကနီၤတဖၣ်အံၤဒုးကဟဲလၢယအိၣ်လဲၤလိၤလီၤ, လၢသီခါဖၠၣ်ယဲဒုးတကြၢးဘၣ်မး. တၢ်အဃိသတးန့ၣ် အဝဲအိၣ်ယူၤထီၣ်ယူၤထီၣ်ကပှ့ၤဒီး ဖဲန့ၣ်တနွံဘျီန့ၣ်နီၤ ကၠီၤအဲၣ်သိးန့ၣ် လဲၤဃ့ဝဲဒၣ်အခွဲးလၢဖုသီခါတံဘှဲၣ်စံးသူၣ်နဒါအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် အဝဲဒၣ်ဖုသီခါဧၢနီၤ, ခဲခါအံၤဒုးဘၣ်ဒီးတၢ်ဆၢကတီၢ်ဘၣ်လၢ အဝဲဒၣ်ကစၢ်ပျဲၢ်ဒုးဘၣ်က့ၤလၢအတဝီလံနီၤ, ကဘၣ်က့ၤမၤက့ၤဝဲဒၣ်အပၢ်တၢ်မၤလံမး. အဃိသတးန့ၣ်ဒီး တၢ်တနံၤညါအံၤနီၤ ကစၢ်ပျဲၢ်ဟဲဃ့ဝဲဒၣ်အခွဲးလၢ အဝဲဒၣ်ဖုသီခါအအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသီခါစံးသူၣ်နဒါန့ၣ်တဲလီၤဝဲဒၣ် ဂ့ၤလံ ဂ့ၤလံ အဝဲဒၣ် တဝီဖၠၣ်ဧၢနီၤ, အဝဲဒၣ်နတၢ်လဲၤဒီးနတၢ်က့ၤန့ၣ်နီၤ အဝဲဒၣ်ဆၢမုၢ်လၢ်လၢ ကကဲဘၣ်သးဂ့ၤဂ့ၤဘၣ်ဘၣ်နီၤ. မ့မ့ၢ်ဖုသီခါဒုးလဲၤပၠးနခံတသ့လၢၤဘၣ်, ဖုသီခါဒုးကဘၣ်အိၣ်အံၤဝဲဒၣ်ဖဲဖၠၣ်တဖျၢၣ်အံၤလီၤနီၤ. တမံၤတမံၤဒီး နမ့ၢ်အဲၣ်ဒိးထံၣ်ဖုသီခါဒီး နဟဲဖဲဖၠၣ်တဖျၢၣ်အံၤဧါနီၤ. တၢ်လၢဖုသီခါမၢလီၤပာ်နၤလၢညါဝဲဒၣ် နစးထီၣ်န့ၢ်ဝဲဒၣ်ကသံၣ်တခါအံၤနီၤ, ကသံၣ်ပံကသံၣ်ကျၢၤတခါအံၤအခါန့ၣ်နီၤ သးပ့ၤနီၣ်တဂ့ၤနီၤ, ဒ်သိးနံၣ်ပိာ်ဘိန့ၣ်ဟးဝးတဂ့ၤ, မ့ၢ်လီၤဒီးပှၤတၢ်ကးဂီၤဘုၣ်လီၤအီၣ်မ့ၤန့ၣ် လဲၤအီၣ်ကမၣ်တဂ့ၤ, မ့ၢ်ဘျီန့ၣ်နီၤ နမ့ၢ်ဘၣ်တိၢ်နီၣ်ဒီးမီသိၤလိန့ၣ် နကဘၣ်ပလီၢ်နသးန့ၣ်သးပ့ၤနီၣ်တဂ့ၤနီၤ ဖိဒိၣ်ခွါ. ဖဲန့ၣ်ခါန့ၣ်ဒီး ပှၤကၠီၤအဲၣ်သိးန့ၣ် ဘါလီၤဝဲဒၣ် ဖုသီခါဝံၤဘျီဒ်န့ၣ်ဒီး ပှၤဝံၤထီၣ်ဒီးအဒီတဘ့ၣ်, မ့ၢ်ဘျီဒီးလဲၤလၢတဝီသးပှၢ်အိၣ်ဘျီဒီးလၢ ဒ်သိးအိၣ်တနံၤ အဝဲဒၣ်တမျၢ်ခိၣ်သ့ၣ်တဖၣ် တမျၢ်သ့ၣ်တဖၣ်န့ၣ် အကသ့ၣ်အိၣ်တီၢ်တဒုဒီး ကၠီၤအဲၣ်သိးန့ၣ် ဟံးန့ၢ်ဝဲဒၣ်ကသ့ၣ်တဒုလၢ တဝီသးပှၢ်န့ၣ်အိၣ်လီၤဒီး တဝီသးပှၢ်န့ၣ်တဲဝဲဒၣ်အီၤဒီး ဖိဒိၣ်ခွါ နကလဲၤဖဲလဲၣ်. ဖါတံၢ်ဧၢနီၤ ခဲခါအံၤဒီး ယကဘၣ်က့ၤလၢယတဝီတပျၢ်ဒံးမး, တၢ်အဃိသတးန့ၣ်ဒီး လၢခံလၢလာ်မး မ့ၢ်ဘၣ်န့ၣ်အတီၤမးဒီး ယကဟဲက့ၤဟးလၢနသုတဝီယါနီၤ. ဖိဒိၣ်ခွါဧၢ တမံၤတမံၤဒီး စံးဘျုးစံးဖှိၣ်နၤဒိၣ်မးလီၤ. အံၤ ကျိၣ်စ့ဒုတအိၣ်နီတမံၤဘၣ်, ဖါတံၢ်ဟ့ၣ်နၤကျဲတရံးအိၣ်တဘးခံဘးလီၤနီၤ. တဘၣ်နီတမံၤဘၣ်, တၢ်တဖၣ်န့ၣ် အဝဲယတလိၣ်ဘၣ်ဘၣ်တံၢ်, လၢအံၤယပၢ်ဒီးမ့ၤဘိၣ်သဲးမနၤ ယကနၤနၤလီၤ, ယဟဲက့ၤကၠီၤလၢသီခါဖၠၣ်မဆါဂၤ သီခါအီၣ်ဆိတလၢာ်ဘၣ်လီၤဒီး ယဘိၣ်ဒီးဘျီဒီး ယဟဲက့ၤကၠီၤဘၣ် ယကနၤနၤလီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၣ်ကၠီၤအဲၣ်သိးထီၣ်လၢကသ့ၣ်ခိၣ်ဘျီဒီး ကၠီၤအဲၣ်သိးဒၢးထီၣ်ကသ့ၣ်ဘျီဒီး ကၠီၤအဲၣ်သိးထွဲအီၤခိၣ်လၢအကစၢ်တဝီတပၤန့ၣ် အဝဲဟးက့ၤဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲဟးက့ၤလၢအကစၢ်တဝီန့ၣ် တၢ်အဝဲဟးထီၣ်ဝဲဒၣ်လၢအကစၢ်တဝီန့ၣ်လၢအနီၢ်ဆံးခါအိၣ်ဝဲဒၣ် 14 နံၣ်အဃိသတးန့ၣ်ဒီး အဝဲဟးက့ၤလၢတဝီဒီး မ့ၢ်အတဝီန့ၣ်အိၣ်ဖဲလဲၣ်တီၤဖဲလဲၣ်တီၤဒီး အတသ့ၣ်ညါဝဲဒၣ်က့ဘၣ်. ဘၣ်ဆၣ်နာ်က့ဒီး အဝဲဟးက့ၤဒီးတိတဝီတဖျၢၣ်ဖျၢၣ်ဒီး ကးဝဲဒၣ်နီၤ တဝီသးမုာ်, တဝီမုာ်သူၣ်မုာ်သး တဝီသးမုာ်တဖျၢၣ်န့ၣ် မ့ၢ်အအိၣ်ဖဲလဲၣ်တတီၤတီၤလဲၣ်ဒီး ဟးကးပရၢဝဲဒၣ်တဆီတဆီတဆီ, ဟးဝဲဒၣ်တဝီတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်တဖျၢၣ်ဒီး အကသ့ၣ်တဒု ဟးကးပရၢ ဟးကးပရၢ ဟးကးပရၢဒီး ယံာ်ထီၣ်ယံာ်ထီၣ်ဘျီဒီး ပှၤနဲၣ်အီၤလိာ်ဆူန့ၣ်လိာ်လၢန့ၣ်လိာ်ဆူလၢလီၤန့ၣ်ဒီး အဝဲက့ၤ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 ဘျီဒီး လၢခံဒီး ပကတဲဒီးလၢအချ့န့ၣ်နီၤ အဝဲက့ၤတုၤဝဲဒၣ်လၢအကစၢ်တဝီန့ၣ်လီၤနီၤ. အဝဲက့ၤတုၤလၢအကစၢ်တဝီဒီးနီၤ ပှၤတၢ်အဝဲဟးထီၣ်ဝဲဒၣ်လၢ 14 နံၣ် တုၤလၢအဝဲအိၣ်ဝဲဒၣ် 25 နံၣ် 6 နံၣ်ဘျဲၣ်ဘျဲၣ်လံယဲၢ်အဃိသတးန့ၣ်ဒီး ပှၤအဝဲကွၢ်ဝဲဒၣ်တၢ်တဝီဒီးနီၤ တၢ်လီၢ်ပျီထီၣ်ဒီးဖးဒိၣ်, တၢ်လီၢ်လၢဆီတလဲသးလၢာ်ကၠီပျီလံနီၤ. တၢ်မၤခီန့ၣ်န့ၣ်နီၤ အဝဲက့ၤဒုနီၤ အတၢ်ပညိၣ်ဒုက့ၤဝဲဒၣ်တၢတၢတထံၣ်န့ၣ် က့ၤဆိဝဲဒၣ်လၢအပၢ်အပူၤန့ၣ်လီၤနီၤ. လၢအဝဲအပၢ်သံလၢညါ ပှၤလဲၤခူၣ်လီၤဝဲဒၣ်အပၢ်ပူၤန့ၣ်လီၤနီၤ. အဝဲက့ၤတုၤလၢပှၤသီခိၣ်ဘျီဒီး ပှၤသီခိၣ်သ့ၣ်တဖၣ်န့ၣ်အီၤဒီး တၢ်လီၢ်ဒီးလီၤဆီထီၣ်က့နၤ. ဖဲန့ၣ်ခါတၢ်လီၢ်ဒီးခဲထီၣ်က့, အဝဲဟးကွၢ်ဝဲဒၣ် ဟးကွၢ်ယၢ်ခီယၢ်ခီ မ့ၢ်ယပၢ်ပူၤတဆူအိၣ်ဖဲလဲၣ်နၤ. လီၤဃးဘၣ်ယၤလၢညါဒီး အိၣ်ဖဲသ့ၣ်ဖးဒိၣ်တခိၣ်အံၤခီၣ်ထံးဒီး သ့ၣ်ဖးဒိၣ်တခိၣ်အံၤခါခါအံၤဒီး ပှၤကိးဂ့ၤလၢာ်ကၠီပျီလံနၤ. မ့ၢ်အအိၣ်လိၤဆူလဲၣ်နၤ. အဝဲဟးဝဲဒၣ်လၢနီၢ်ကျါန့ၣ် ယၢ်ခီယၢ်ခီ ဟးပဲာ်ဝဲဒၣ်ဒီးအခီၣ် ဟးဃုခွဲး ဟးဃုပဲာ် ဟးဃုပဲာ် ဟးဃုခွဲးဘျီဒီး တယာ်ထံဝဲဒၣ်လၢအပၢ်ပူၤန့ၣ် အကအိၣ်အလီၢ်ဘျီဒ်န့ၣ်ဒီး ပှၤ အဝဲဟးဃုဟးဃုဘျီဒီး လၢခံလီၤဒီး အခီၣ်ဘၣ်တိၢ်လၢလီခီတဘ့ၣ်နၤဧၢ လၢထံနီၤဘျၢၣ်တဖျၢၣ်ဟဲ. ဖဲန့ၣ်ခါန့ၣ်ဒီး အဝဲကွၢ်လီၤဝဲဒၣ်ဒ်အီၤ ထံနီၤဘျၢၣ်တဖျၢၣ်အံၤလီၢ်ခၢၣ် ဘၣ်ဝဲဒၣ်လၢညါခါ ယစးထီၣ်ဟဲဝဲဒၣ်ဖဲယပၢ်အပူၤ ဖဲဝဲဒၣ်ယမိၢ်အယၢ်နီၢ်ကးကဲၣ်တဂၤန့ၣ် ပိာ်ယခိၣ်ဒီးထံနီၤဘျၢၣ်တဖျၢၣ်အံၤလီၤမုၢ်လီၢ်ခၢၣ်. ဖဲန့ၣ်ခါဒီး အဝဲထံၣ်လီၤဝဲဒၣ်အထံနီၤဘျၢၣ်တဖျၢၣ်န့ၣ်ဘျီဒုဒီး ဆိကမိၣ်ဝဲဒၣ်ဒီး ယပၢ်ပူၤဒုကဘၣ်အိၣ်ဖဲဖဲအံၤလီၤ. အဃိသတးန့ၣ်ဒီး အဝဲဟးဃုကျီပျီတၢ်ခွဲးပျီတၢ် ကျီပျီတၢ်ခွဲးပျီတၢ်ဘျီဒီး အထံၣ်ဝဲဒၣ်လၢသ့ၣ်ဘၣ်က့တက့လီၤကူၣ်လံနီၤ. လီၤကူၣ်န့ၣ်နီၤ သ့ၣ်ဘၣ်က့တက့ဒီး အိၣ်လၢအပၢ်မံၤဒ့ ပှၤကွဲးလီၤဝဲဒၣ်ဒီးအပၢ်မံၤဒီး ကကနနၤလီၤ. ဖဲန့ၣ်အဃိသတးန့ၣ်ဒီး အီၤ ယပၢ်ပူၤန့ၣ် တၢ်တဆူအံၤလီၤမုၢ်နီၤ. ဖဲန့ၣ်ခါန့ၣ်ဒီး အဝဲကျီပျီထီၣ်ဝဲဒၣ်အပၢ်ပူၤ ကကနနၤဘျီဒုန့ၣ်ဒီး အဝဲမၤဘၣ်ထီၣ်အံၤဝဲဒၣ်သ့ၣ်ဘၣ်က့တက့န့ၣ်ဘျီဒုဒီး ဆဲးလီၤဝဲဒၣ်လၢအပၢ်ပူၤဃၢၤထံးတလိၣ်န့ၣ်ဘျီဒီး တဲဝဲဒၣ်ပၢ်ဧၢနီၤ, တဘျီညါဒု ယဟးက့ၤလံနီၤ, ယကဟးက့ၤမၤလၢပှဲၤဂ့ၤနတၢ်အၢၣ်လီၤန့ၣ်လီၤ. တဘျီညါဒု ယတဟးနီတဘျီလၢၤဘၣ်, ယဟးက့ၤတဘျီညါအံၤလၢယကမၤလၢပှဲၤဂ့ၤတၢ်အၢၣ်လီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤအဝဲဘါလီၤကဒီးဝဲဒၣ်အပၢ်ပူၤသၢထံၣ်အဝံၤဒီးဘျီဒီး အဝဲဒၢးထီၣ်ကဒါအကသ့ၣ်ဘျီဒီး အဝဲဟးက့ၤဝဲဒၣ်လၢတဝီပူၤန့ၣ်, ဟးက့ၤဝဲဒၣ်လၢတဝီပူၤဘျီဒီး ပှၤအဝဲလဲၤကွၢ်ဝဲဒၣ်ဒီး အကွၢ်နီၣ်ဒီးတဘၣ်ခဲလၢာ်ဘၣ်. တၢ်မၤခီဒီး အဝဲမ့ၢ်ထံၣ်ဝဲဒၣ်ဒၢးဖးဒိၣ်လၢညါ အဝဲအိၣ်ဝဲဒၣ်ဒီးအမိၢ်ဖိသၣ်ဒီးအပၢ် တၢ်လီၢ်တလီၢ်န့ၣ်ဒုး ဘၣ်သ့ၣ်အဝဲကွၢ်နီၣ်ဝဲကဘၣ်နီၤ. တၢ်ဃိသတးန့ၣ်ဒီး အဝဲဟးက့ၤဝဲလၢတဝီပူၤဒီး ကသ့ၣ်တဒု တကျိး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  ဝဲဟးကွၢ်တၢ်ယၢ်ခီယၢ်ခီနီၤ. ဒ်သိးတဝီပူၤသ့ၣ်ပနၢ်ဒုး တၢ်လီၢ်သဲးဆီတလဲသးလၢာ်ကၠီပျီ တၢ်ပူၤကွံာ်အနံၣ်လၢအဆံဒီးအဆံလံအဃိသတးန့ၣ်ဒီး တၢ်လီၢ်သ့ၣ်တဖၣ်န့ၣ်ဒီး ပျီဝဲဒၣ်လံနီၤ. ပှၤတုၤလၢအဝဲက့ၤတုၤလၢအဟံၣ်အမဲာ်ညါဘျီန့ၣ်နီၤ အဝဲကွၢ်ဝဲဒၣ်ဟံၣ်တဖျၢၣ်ဒီး လီၤဟူးလီၤပှီၢ်လၢာ်ကၠီပျီလံမုၢ်, လီၤဃာ်ဒ်သိးလၢပှၤတအိၣ်နီတဂၤဂၤမုၢ်နီၤ ဟံၣ်တဖျၢၣ်အံၤ, လီၤဃာ်ဒ်သိးလၢမ့ၣ်အူအီၣ်ဝဲဒၣ်အကပၤန့ၣ် လီၤပှီၢ်ဝဲဒၣ်တကပၤလံနီၤ. တၢ်မၤခီန့ၣ် အဝဲဟးကွၢ်တၢ်ယၢ်ခီယၢ်ခီယၢ်ခီဘျီဒီး ပှၤအဝဲကွၢ်ထံဝဲဒၣ်ဒီးဟံၣ်ဖးဒိၣ်တဖျၢၣ်န့ၣ် တၢ်မၤအဝဲတလဲၤဝဲလီၤလၢဟံၣ်ဖးဒိၣ်တဖျၢၣ်န့ၣ်ပူၤတဘၣ်နီၤ. အဝဲစၢဃာ်ဝဲဒၣ်အကသ့ၣ်လီၤဒီး အဝဲစံၣ်လီၤဝဲဒၣ်လၢကသ့ၣ်ခိၣ်ဘျီဒီး အဝဲလဲၤဆၢထၢၣ်တီတီ အဝဲဒၣ်ဟံၣ်ဖးဒိၣ်တဖျၢၣ်န့ၣ် အမဲာ်ကွၢ်လီၤဘျီဒီး ကွၢ်ထံဝဲကွၢ်ထံဝဲဘျီဒီး အဝဲနီၣ်ဘၣ်က့ၤဝဲဒၣ်တၢ်လၢအပူၤကွံာ်လၢညါသ့ၣ်တဖၣ် အဝဲအိၣ်ဒီးအပၢ် အဝဲဟးထီၣ်စံၣ်ဒိၣ်ကွဲ ဟးထီၣ်ဟးလီၤဒီးဟံၣ်တဖျၢၣ်န့ၣ်ပူၤအလီၢ်အကျဲမ့ၢ်ဝံၤလီၤဒီး နီၣ်ဘၣ်ကဒီးဝဲဒၣ်ဒီးလၢအမိၢ်ဖိသၣ်သဲးမၤနးအီၣ်အပိာ်အခိၣ် မ့ၢ်အတၢ်လဲၤဆူၣ်န့ၢ်အနံၣ် မ့ၢ်အတၢ်လဲၤဒၢၣ်ထီၣ်ထံ မ့ၢ်လီၤဒီးတၢ်ပိာ်အခိၣ်ဒီးထံနီၣ်ဘျၢၣ် မ့ၢ်လီၤဒီးအပၢ်အယၢ်ကၠီဂ့ၤလၢာ်တဂၤနာ်ဂ့ၤဒီး မၤနၢၤအီၣ်မၤဃၣ်အီၤန့ၣ်ဒီး ပှၤအဝဲနီၣ်ဘၣ်နီၣ်ဘၣ်ဖဲန့ၣ်ခါလီၤဒီး လၢတၢ်တပာ်သူၣ်ပာ်သးဖဲန့ၣ်ခါဒီး ဘၣ်လၢပှၤဟဲလၢလိၤဝဲဒၣ်ဖဲန့ၣ်တဂၤက့နၤ, ပှၤဟဲလၢလိၤန့ၣ် တသ့ၣ်ညါတၢ်နီတမံၤဘၣ် အဝဲဟဲ ဘၣ်လၢအဝဲလဲၤလီၤလၢစံာ်ပျီ အဝဲလဲၤကိးန့ၢ်ကျီၢ်နီၣ်ဘျီဒီးဟးက့ၤဧါသ့ လဲၤကိးန့ၢ်ကျီၢ်ဆၣ်ဟးက့ၤဧါသ့ ဟးက့ၤမၤပၠးထါရဲၣ်ရဲၣ်ရဲၣ်နီၤ ဟးက့ၤမၤထီၣ်ဝဲဒၣ်ထါန့ၣ် ဆီအိၣ်အိၣ်မုၢ်ဝါထီၣ်လံ ဒိၣ်ဒီးမ့ၢ်ဝံၤ အီၣ်မ့ၢ်ဝံၤဘၣ်လဲၤတၢ်မၤ ယထီၣ်ဒီးထါ လၢစ့တဝဲပျီခၢၣ်သး ယသဝီဖိဃံလၤ ပှၤဝဲဟးက့ၤမၤထါတံၢ်တုၤတုၤလီၤ အဝဲကွံဝဲဒၣ် အဝဲကွံထါကွံထါကွံထါတယုာ်ယုာ်လီၤဒီး ပှၤဖဲအဝဲဒၣ် ကၠီအဲၣ်သိးန့ၣ် နၢ်ဟူဝဲဒၣ်ပှၤမၤထါသီၣ်တဂၤန့ၣ်ဘျီဒုန့ၣ်ဒီး အဝဲဃၣ်အီၤလီၢ်ခံဒီး ကွၢ်ဝဲဒၣ်ဘၣ်လၢပှၤဟးက့ၤတဂၤဧၢ နဟးက့ၤဝံဝဲဒၣ်ဒီးဃးဖးဒိၣ်တဖျၢၣ် ဃးတဖျၢၣ်န့ၣ်ပဝဲဒီးအိၣ်ဝဲဒၣ်ကျီၢ်ဆၣ်လဲၤလဲၤန့ၣ်နီၤ ဖဲန့ၣ်ခါန့ၣ်ဒီး ကၠီအဲၣ်သိးဃၣ်အီၤလီၢ်ခံဒီး တၢ်ဟးက့ၤမၤထါတဂၤန့ၣ် ကွံဝဲဒၣ်တံၢ်တုၤတံၢ်တုၤတံၢ်တုၤဘူးလီၤဘျီဒီး ကၠီအဲၣ်သိးကိးဝဲဒၣ် ဝ့ၢ်တကိးခွါ ဖဲန့ၣ်ခါဒီး ပှၤဟးက့ၤဝံဝဲဒၣ်နီၢ်ဆၣ်တဂၤန့ၣ် အဝဲဖုးဆၢဖုးဒ်ဒီး အဝဲလီၤဃံၤညီပူၤဒီး အနီၢ်န့ၣ်လီၤဃံၤညီပူၤ အၢ ကစၢ်ဧၢ ပြူၤကလၤဟးက့ၤ ဒီးဘၣ်မနုၤလီၤ ဖဲန့ၣ်ခါဒီး ကၠီအဲၣ်သိးတဲအီၤ ဒီးအဝဲဒၣ်မိၣ်သးစးနၤတၢ်တမံၤနၤတကိးခွါ နမိၣ်သးစးယၤတၢ်တမံၤန့ၣ်မ့ၢ်လံ န့ၣ်ဒၣ်နအိၣ်တဝီလိၤဖျီၣ် ဖဲတဝီဝဲဒၣ် ဖျၢၣ်အပူၤ တထံၣ်ဘၣ်နၤနီတဘျီဘျီဒီး မ့ၢ်နအိၣ်ဟဲဖျီၣ် မ့ၢ်ဘၣ်တဲတတီန့ၣ် လၢညါခါကနီၣ်ဆံးခါန့ၣ် ကအိၣ်ဘၣ်ဖဲဟံၣ်ဖးဒိၣ်တဖျၢၣ်အံၤမ့ၢ် ခဲခါအံၤဒီး အဝဲကဟဲက့ၤကွၢ်ဝဲဒၣ်ဟံၣ်ဖးဒိၣ်တဖျၢၣ်ဒီး ပှၤတအိၣ်နီတဂၤဒီး ဟံၣ်ဖးဒိၣ်တဖျၢၣ်ဖျါညါလီၤပှံၢ်လီၤပှီၢ်အကပၤန့ၣ် မ့ၣ်အူအီၣ်ပၠးတက့ၢ်ဒီး အဝဲဒၣ်မ့ၢ်နတသ့ၣ်ညါဘၣ်ယၤ ဟံၣ်ဖျၢၣ်အံၤမ့ၢ်အကစူၤကစၢ်လဲၤဖဲလဲၣ်တတီၤလဲၣ်န့ၣ် မ့ၢ်ဘၣ်တဲတတီန့ၣ်နၤတကိးခွါ ယၤနာ်က့ တမ့ၢ်ကဒိၣ်ထီၣ်ဖဲတဝီတဖျၢၣ်အပူၤက့ဘၣ်, ယၤနာ်က့ ကအိၣ်လၢတဝီဃၣ်ဃၢၤက့လီၤ. မ့ၢ်ဝံၤလီၤဒီး ကဟဲပျီဖဲတဝီဖျၢၣ်ဒုး ကန့ၢ်ဝဲဒၣ်တနံၣ်ဘျဲၣ်ဘျဲၣ်ခံနံၣ်က့လီၤ. တၢ်မၤဟီဒုးလၢကဟဲအိၣ်ခါလံၤလံၤဒီး ဟံၣ်ဖးဒိၣ်တဖျၢၣ်အံၤဒီး ပှၤတအိၣ်ဝဲဒၣ်နီတဂၤဘၣ်အဃိသတးန့ၣ်ဒီး ယၤသ့ၣ်ယတကျၢၤတၢ်နီတမံၤက့ဘၣ်. တၢ်ဃိသတးန့ၣ်ဒီး အဝဲတမံၤဂ့ၤတမံၤဂ့ၤဒုး နမ့ၢ်လဲၤလၢတဝီသးပှၢ်အဒၢးဒုး ဘၣ်သ့ၣ်တဝီသးပှၢ်တဲပၠးနၤတၢ်ဂ့ၢ်တၢ်ကျိၤကန့ၢ်တမံၤမံၤဧါသု. မ့ၢ်ကဲန့ၣ် တဝီသးပှၢ်န့ၣ် အဒၢးအိၣ်ဖျီတီၤလီၤ အကဲမတဂၤလီၤ တဝီသးပှၢ်န့ၣ်. တဝီသးပှၢ်န့ၣ်ဧါ, ဘၣ်ကိၢ်ဘၣ် အိၣ်ခိး ယကလဲၤစၢၤနၤလၢအဒၢးနဟူဧါ, ယကလဲၤဆှၢနၤလၢတဝီသးပှၢ်ဝဲဒၣ်ဖါတံၢ်လၢၢ်ဂီၤအဒၢးယါနီၤ, ဝဲဒၣ်အိၣ်ခိး ယကဝၤထီၣ်အံၤ ယနီၣ်တဖၣ်ဒ် ပှၢ်နကိးပယၤဖဲမုၢ်ဂုၤကရီကဒါဒီး ယမၤပယၤထါဒီး ယဖုးဆၢဖုးညီဒီး တၢ်ဃိသးန့ၣ်ဒီးအံၤ အဝဲဒၣ်အိၣ်ခိး ယကဝၤထီၣ်အံၤ ယနီၣ်တခါမ့ၢ်ဘျီဒုဒီး ယကလဲၤဆှၢနၤလၢတဝီသးပှၢ်အဒၢးယါနီၤ. ပှၢ်ဖဲန့ၣ်ခါန့ၣ်ဒီး အဝဲဒၣ်ပှၤတဂၤန့ၣ်ဝၤထီၣ်က့ၤဝဲဒၣ်နီၣ်န့ၣ်နီၤ, ပှၤတဂၤဝၤထီၣ်နီၣ်ဘျီဒုဒီး အဝဲဝံထီၣ်က့ၤနီၣ်လၢအချၢဃံဘျီဒီး ကဲကဲကဲ ဟဲပၠးယခံဂီၤ အဝဲယကလဲၤဆှၢနၤလၢတဝီသးပှၢ်အဒၢး, ယၤနာ်က့ဒီး ဃ့ဝံသးစူၤနၤအံၤလီၤနၤ, ဘၣ်ဃးလၢဟံၣ်ဖးဒိၣ်တဖျၢၣ်အံၤအဂ့ၢ်အကျိၤဒီး ယတသ့ၣ်ညါနီတမံၤမံၤယ့ဘၣ်. တၢ်ဃိသတးအံၤဒီး နလဲၤမ့ၢ်တုၤလၢတဝီသးပှၢ်အဒၢးဒီး အဝဲဒၣ်တဝီသးပှၢ်ဖါတံၢ်လၢၢ်ဂီၤန့ၣ် အကတဲပၠးနၤတၢ်ဂ့ၢ်တၢ်ကျိၤတမံၤမံၤယါသု. တမံၤတမံၤဂ့ၤ တၢ်ဘျုးဒိၣ်မးလီၤနၤ, ဒီးတကိးခွါန့ၣ်ပှၤကိးနမံၤယကလီၤ. ဖဲန့ၣ်ခါန့ၣ် ကၠီအဲၣ်သိးန့ၣ် စးဝဲဒၣ်ပှၤဝံနီၣ်ဖိတဂၤန့ၣ်နီၤ, ပှၤဝံကျီၢ်ဆၣ်တဂၤန့ၣ်, ယဲယမံၤလၢတၢ်ဖုၣ်ခီၣ်ဧဲ, နကွၢ်မးယခီၣ်အံၤမး ဖုၣ်ဖုၣ်ဖုၣ် တၢ်ဃိသတးန့ၣ် ပှၤကိးယၤလၢတၢ်ဖုၣ်ခီၣ်လီၤ. ဒီးတကိးခွါမ့မ့ၢ်လၢနၤမး, န့ၣ်ဒၣ်ဒုး ယတဲတတီလီၤ ယတထံၣ်ဘၣ်နၤနီတဘျီဘၣ်ဖဲတဝီတဖျၢၣ်အပူၤအံၤ. မ့ၢ်ဘၣ်တဲတီလၢညါခါန့ၣ် ယဒိၣ်ထီၣ်ဝဲဒၣ်ဖဲဟံၣ်တဖျၢၣ်အံၤလီၤ. ယသးနံၣ်အိၣ် 14 နံၣ်ခါန့ၣ် ယစးထီၣ်ဟးထီၣ်ဝဲဒၣ်ဖဲစံၣ်ဖးဒိၣ်တဖျၢၣ်အံၤမး, စံၣ်ဖးဒိၣ်တဖျၢၣ်န့ၣ် အကဲဝဲဒၣ်ယပၢ်အစံၣ်မး. မ့ၢ်ဝံၤဘျီဒုန့ၣ်ဒီး စးထီၣ်ဖဲယအိၣ် 14 နံၣ်န့ၣ် ယဟးထီၣ်လၢပၢၢ်တုၤလၢခဲခါအံၤဒီး ယဟးက့ၤကဒါန့ၣ်လီၤနီၤ. တၢ်ကလဲၤသးဒ်န့ၣ် ယတထံၣ်ဘၣ်နၤလၢတဝီတဖျၢၣ်အံၤအပူၤနီတဘျီဘျီဘၣ်အဃိသတးန့ၣ်ဒီး, ပှၢ်ခံဂၤန့ၣ်လဲၤတခီခီတဲတကိးတၢ်ခီခီ မ့မ့ၢ်လၢကၠီအဲၣ်သိးအီၤဒီးလဲၤမူဝဲဒၣ်ဒီးအကသ့ၣ်တဒုန့ၣ်နီၤ. တကၠိဘျီဒီး ပှၢ်တၢ်ဖုၣ်ခီၣ်န့ၣ် လဲၤတုၤဝဲဒၣ်လၢတဝီသးပှၢ်စံၣ်မဲာ်ညါဘျီဒီးကိးဝဲဒၣ်, ဝဲတဝီသးပှၢ်, ဝဲဖါတံၢ်လၢၢ်ဂီၤ, ဝဲဖါတံၢ်လၢၢ်ဂီၤ. ဖဲန့ၣ်ခါန့ၣ် အဝဲကိးလဲၤလိာ်နၤ ဖါတံၢ်လၢၢ်ဂီၤတဟဲထီၣ်ဒီး တဘျီဃီန့ၣ် ဟဲထီၣ်ဝဲဒၣ်လၢတၢ်ပိာ်မုၣ်တဂၤလီၤနီၤ. ဟဲထီၣ်ဝဲဒၣ်လၢတၢ်ပိာ်မုၣ်တဂၤဘျီဒီး တၢ်ပိာ်မုၣ်ကိးဆၢထီၣ်ဒီး ဘၣ်မနုၤလီၤ, တၢ်ဖုၣ်ခီၣ်ဘၣ်မနုၤလီၤ နဟဲကိးလၢယပၢ်အီၤ. လၢဘၣ်အံၤအံၤ ပၣ်ဃုာ်ဒီးပှၤတမှံၤတဂၤထံၣ်ယၤအံၤ ပှၤတမှံၤတဂၤအံၤ အမိၣ်သးဟဲလၢနပၢ်အိၣ်ဃိသတးန့ၣ်ဒီး ယဟဲဆှၢအီၤန့ၣ်လီၤ. ခဲခါအံၤ ယပၢ်တအိၣ်ဧါ ယပၢ်လဲၤလၢတဝီအဂၤတဖျၢၣ်, ခဲခါအံၤဒုးဘူးထီၣ်လၢကဟးက့ၤလံဧါသု, အဝဲလဲၤဒီးကကၠီခံဂၤန့ၣ်မး. တၢ်ဃိသတးန့ၣ်ဒီး အဝဲတကၠိဖိန့ၣ် အဝဲဟးက့ၤလီၤဧါသု. မ့ၢ်ကဲန့ၣ် ယကပာ်တီၢ်ဝဲဒၣ်ပှၤတမှံၤတဂၤလၢနၤဖဲလီၤနီၤ, အဝဲဒၣ်နပၢ်မ့ၢ်ဟးက့ၤမးဒီး မ့ၢ်တဲတကိးတၢ်လၢနပၢ်န့ၣ်ယါ. ကၠီတၢ်ဖုၣ်ခီၣ် တၢ်ဘျုးနီၤ. ဖဲန့ၣ်ခါန့ၣ်ဒီးပှၢ် ဝဲဒၣ်ကၠီအဲၣ်သိးန့ၣ်တဲဝဲဒၣ် ကဲ တကိးခွါဖုၣ်ခီၣ်ဧၢနီၤ, တၢ်ဘျုးဒိၣ်မးလီၤ လၢနဟဲဆှၢယၤလၢအဝဲတဝီသးပှၢ်အဒၢးန့ၣ်, တဘၣ်နီတမံၤဘၣ်နဟါ, ယၤန့ၣ်ယအိၣ်ဖဲတဝီတဖျၢၣ်ပူၤလီၤ, တၢ်ဖုၣ်ခီၣ်န့ၣ် ပှၤတသ့ၣ်ညါဘၣ် တအိၣ်နီတဂၤဂၤဘၣ်. တၢ်ဃိသတးန့ၣ်ဒီး နမ့ၢ်လိၣ်ဘၣ်တၢ်မၤစၢၤတမံၤတမံၤဒီး နဟဲကိးယၤယါနီၤ, တသ့ဖဲတသ့ဒီး ယကမၤစၢၤနၤယါနီၤ. တၢ်ဘျုးလီၤ တကိးခွါဧၢနီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၣ် ကၠီၤအဲၣ်သိးန့ၣ်မူလီၤလၢအကသ့ၣ်ဘျီဒီး ကၢဃာ်အကသ့ၣ်ဘျီဒုန့ၣ်နီၤ, ပှၤလဲၤဆ့ၣ်နီၤတဲတကိးဝဲဒၣ်ဒီးတၢ်ပိာ်မုၣ်တဂၤန့ၣ်လီၤနီၤ. ပှၤတၢ်ဒုးသိးဖဲမုၢ်ဂ့ၤတၢ်ပိာ်မုၣ်ဂၤန့ၣ် ဟဲထီၣ်ခါန့ၣ်ဒီး အဝဲတကွၢ်ထံကွၢ်ရီဒီး တုၤလၢအဝဲကၢလီၤအကသ့ၣ်ဝံၤဘျီဒီး အဝဲကွၢ်ထံဝဲဒၣ်တၢ်မုၣ်ဂၤန့ၣ် မဲာ်ဒ် အတၢ်လီၤဃာ်ညါလၢအနီၢ်မုၣ်လါတဂၤဃီဒီး တၢ်မၤဟီနီၢ်မုၣ်လါဟီဒုးသးပှၢ်န့ၢ်အီၤတစဲး, မ့မ့ၢ်လၢတၢ်ပိာ်မုၣ်ခဲခါအံၤတဂၤဟီဒုးဒီး အညါဘီန့ၣ်နီၢ်မုၣ်လါတစဲး, ဘၣ်ဆၣ်ဒုးနီၤ အမဲာ်သၣ်န့ၣ်တဂၤဃီ, ဒိၣ်ပိာ်မုၣ်သဲး ဒ်သိးသိးဘၣ်ဒီတဂၤဃီနၤ, မ့ၢ်အဆိကမိၣ်လၢအသးအိၣ်ဒီးမ့ၢ် အဝဲဒၣ်နီၢ်မုၣ်လါဟဲသံကတၢၢ်ထီၣ်လၢအဒွဲပူၤဃီဧါ. ဖဲန့ၣ်ခါန့ၣ်ဒီး အဝဲဆိကမိၣ်အါ နီၢ်မုၣ်လါဒီးသံကပှ့ၤလၢအနံၤဒ်လီၤဒီး တၢ်ပိာ်မုၣ်တဂၤအံၤဖးယံာ်လံဒီး ကအိၣ် 20 ဘျဲၣ်ဒုး တမ့ၢ်နီၢ်မုၣ်လါဘၣ်. နာ်က့ဒုး အဝဲဆိကမိၣ်လၢတမ့ၢ်နီၢ်မုၣ်လါဘၣ်ဘျီ အဝဲတဲတကိးဒၣ်ဝဲဒၣ်ဒီးတၢ်ပိာ်မုၣ်ဂၤန့ၣ် ကဲ ဒ့မုၣ်ဧၢနီၤ, ကၠီဒီးကၠီမံၤဝဲဒၣ်လၢအဝဲဒၣ် ကၠီအဲၣ်သိးလီၤနီၤ, မ့မ့ၢ်လၢနၤမးဒ့မုၣ်, မ့မ့ၢ်လၢယၤန့ၣ် ယမံၤဝဲဒၣ်လၢ နီၢ်မုၣ်ဝါ, နီၢ်မုၣ်ဝါဟီဧါ. အဃိသတးန့ၣ်ဒီး တမံၤတမံၤဂ့ၤ ကၠီထံၣ်ဘၣ်လၢနၤဒီးအသးခုဒိၣ်မးလီၤ. ဝဲဒၣ် ကၠီဟဲက့ၤဖဲတဝီတဖျၢၣ်ဒီး ကၠီမိၣ်သးတဲတကိးလၢနပၢ်အဃိသတးန့ၣ်ဒီး ကၠီစံးဝဲဒၣ်ဖဲမုၢ်တကိးတဂၤန့ၣ်ဒီး အဝဲနဲၣ်ကၠီလၢနပၢ်ဒၢးလ့ဒီး ကၠီဟဲန့ၣ်လီၤ. တၢ်မုၢ်ဟီဒီးတမံၤတမံၤအိၣ်ခိးတကၠိၢ်သ့နီၤ, တကၠိၢ်ယပၢ်ကဟဲက့ၤတုၤဧါသ့. ပှၢ်အဝဲသ့ၣ်အိၣ်ခိးတကၠိၢ်ဒီး အံၤကၠီ ဆ့ၣ်နီၤအီထံချီသ့နီၤ, အဝဲဒၣ်တကၠိၢ်ယပၢ်မ့ၢ်ဟဲက့ၤမးဒီး နတဲတကိးလၢယပၢ် လၢန့ၣ်ယကက့ၤထိသ့ယမ့ၢ်ရံၣ်ပှၢ် ယမ့ၢ်လၢန့ၣ်ကလၤထီၣ်ဖးဒိၣ်လံ. ဒ့မုၣ်က့ၤက့ၤက့ၤမး ဘၣ်နီတမံၤဧါ ကၠီအိၣ်ခိးကဲလီၤ. ဖဲန့ၣ်ခါန့ၣ်နီၤ ကၠီအဲၣ်သိးန့ၣ် ဆ့ၣ်နီၤအီဝဲဒၣ်ထံချီဃဲဃဲဃဲ, ဆ့ၣ်နီၤအီထံချီဒီးတစ့ဖိလီၤဒီး ဖဲတဝီသးပှၢ်တဂၤန့ၣ် အဒၢးမဲာ်ညါန့ၣ် လ့ၣ်ဟးက့ၤဝဲဒၣ်တခိၣ်လီၤ. ကျီၢ်ဖးသူကျီၢ်ဘီဝါ, ယိၤထီၣ်ယိၤထီၣ်ယိၤထီၣ် ကတုၤလၢဒၢးလီၤသုတထံၣ်ဧါ ယိၤယိၤ. ဖဲန့ၣ်ခါဒီး တဝီသးပှၢ်ကွၢ်ဝဲဒၣ်လၢဒၢးဒီးကိးဝဲဒၣ် ဝဲဖိမုၣ် မုၣ်ဝါ, ဖိမုၣ် နမုၣ်ဝါ. ဖဲန့ၣ်ခါဒီး အပၢ်တဲဝဲပၢ် အဖိမုၣ်တဲဝဲပၢ်ဧၢ, အိၣ်ခိးအိၣ်ခိး ယထိသ့မ့ၢ်ထံလၢၤဘၣ်အံၤ. ဖဲန့ၣ်ခါန့ၣ်ဒီး ကၠီအဲၣ်သိးန့ၣ်ကွၢ်ဝဲဒၣ်လၢလ့ၣ်အိၣ်န့ၣ် ပာ်ဝဲဒၣ်ဒီးပှၤပိာ်ခွါသးပှၢ်တဂၤဒီး အသးနံၣ်ကအိၣ်ဝဲဒၣ်ဒ်သိးလၢ 60 ဘျဲၣ်တဂၤ, မ့ၢ်ဝဲဒၣ်လၢအနီၢ်လ့ၣ်တဂၤန့ၣ်ဒီး ကဘၣ်ဝဲဒၣ်ဖဲ 23, 24, ကလိၤလၢပုၢ်ဒ့တဂၤက့, မ့ၢ်လီၤဒီးပာ်ဝဲဒၣ်ဒီးတၢ်မုၣ်ပှၢ်တဂၤလီၤ. တကၠိၢ်ဘျီဒီး တဝီသးပှၢ်ဟဲက့ၤလီၤဒီး အဖိမုၣ်အန့ၣ်ထိသ့မ့ၢ်ဝံၤလီၤ ဃၣ်လီၤမ့ၢ်ဝံၤလီၤဒီး ဟဲဝဲထီၣ်လၢတၢ်မဲာ်ညါန့ၣ် ဝဲဖိမုၣ်, ဒီးပှၤတမှံၤဟဲတုၤတဂၤမုၢ်, ဒီးပၢ်ပှၤတမှံၤတဂၤအံၤ အိၣ်ဖဲလဲၣ် ယတသ့ၣ်ညါက့ဘၣ်နီၤ, အဝဲဒၣ်ကၠီတၢ်ဖုၣ်ခီၣ်ဟဲဆှၢအီၤလံဘျီဒီး အဝဲဟဲအိၣ်ခိးနၤမး. မ့ၢ်ဒ်န့ၣ် ပှၢ်ဖိဒိၣ်ခွါဧၢနၤ ဝံသးစူၤလီၤ ဖါတံၢ်အီၤဒီး ဘၣ်လဲၤလၢပှၤတဝါတစဲးတမှဲၤအဃိသတးန့ၣ်ဒီး ဟးက့ၤတုၤခဲခါအံၤလီၤနၤ. တဘၣ်နီတမံၤဘၣ်ဖါတံၢ်. ဖဲန့ၣ်ခါအံၤဒီး ပှၢ်တဝီသးပှၢ်ဖါတံၢ်လၢအီၤန့ၣ်တဲဝဲဒၣ်, ဖိခွါဖါညၣ်သု အဝဲဒၣ်နပကိးလီၤအံၤလံမ့ၢ်ဝံၤလီၤဒီး နဒုးအီၣ်အကျီၢ်ဆၣ်န့ၣ်နဟူဧါလံ အဝဲဒၣ်ပၢ်ကတဲဒၣ်ဒီးပှၤတမှံၤတစဲးဖိ, ပၢ်. ဖဲန့ၣ်ခါန့ၣ်ဒီးလၢ အဝဲဒၣ်တဝီသးပှၢ်အမါအီၤဒီး စံၣ်လီၤကၠီၤလီၤတၢ်ဘိၣ်တၢ်ကၠီၤ ဖဲန့ၣ်ခါဒီး ပှၢ်အဖိခွါဖါညၣ်သုနာ်က့ ကၠီၤလီၤဝဲဒၣ်ဒီး ကၠီၤလီၤဝဲဒၣ်ဒီးတၢ်ဘိၣ်တၢ်ကၠီၤဘျီဒီး အပာ်ထီၣ်ဝဲဒၣ်လၢဟံၣ်ပူၤလၢကၠီပျီဘျီဒီး ပကိးလီၤက့ၤအကျီၢ်လီၤလဲၤက့ၤဒုးအီၣ်ဝဲဒၣ်အဆၣ်န့ၣ်လီၤနီၤ. ဖဲန့ၣ်ခါဒီး တဝီသးပှၢ်သဲးပျၢ်မဲာ်ပျၢ်နါဝံၤလီၤဒီး ကဲဖိဒိၣ်ခွါ ဒီးနၤန့ၣ် နကဲစ့ၢ်ကီးမတဂၤဒ်မတဂၤဖိလဲၣ်, ဖါတံၢ်တသ့ၣ်ညါနၤလဲၣ်နၤ. ဖါတံၢ်ဧၢနီၤ မ့ၢ်ဘၣ်တဲတီတီဒီးယၤဒီး ယဟးထီၣ်ဝဲဒၣ်လၢတဝီတဖျၢၣ်အံၤ စးထီၣ်လၢယအိၣ်ဝဲဒၣ် 14 နံၣ်ခါလံ. အခါခါအံၤဒီး ယအိၣ်ဝဲဒၣ် 25 နံၣ်အဃိသတးန့ၣ်ဒီး ယဟးက့ၤဟးကဒါလၢတဝီတဖျၢၣ်အံၤလီၤ. ဒီးနတဲနအိၣ်လၢ 14 နံၣ်ခါလံ ပတုၤလၢခါဒီး နၤန့ၣ်မတဂၤဒ်မတဂၤဖိလဲၣ်နၤ, ဖါတံၢ်တထံၣ်ဘၣ်နၤနီတဘျီလဲၣ် ဖဲတဝီတဖျၢၣ်အပူၤန့ၣ်. ဖါတံၢ်ဧၢနီၤ ယကတဲပျးနၤ, ဒ်သိးလၢအဝဲဒၣ်တဝီကတီၢ်အိၣ်ဒီးဟံၣ်ဖးဒိၣ်တဖျၢၣ်န့ၣ်မ့ၢ်နီၤ ကဲဝဲဒၣ်ဖါတံၢ်အီဘံၤအဖိခွါမ့ၢ်ယၤအံၤ. နၤန့ၣ်ဖါတံၢ်အီဘံၤအဖိခွါလၢ်, မ့ၢ်ယၤန့ၣ်ဖါတံၢ်အီဘံၤအဖိခွါလီၤမ့ၢ်. အဃိသတးန့ၣ်ဒီး ဖိဒိၣ်ခွါဧၢနီၤ ဖဲနပၢ်ဟးက့ၤအိၣ်ဖဲတဝီဖျၢၣ်အခါဒီး နပၢ်ဒီးအမၢလီၤသးလၢတံၤနၤ, တၢ်မၤခီဒီးလၢနၤဟီဒီးနနီၢ်ဆံးန့ၣ် ဖါတံၢ်ကွၢ်နီၣ်နၤတဘၣ်ဧါ. ဖိဒိၣ်ခွါဧၢနီၤ ပှၢ်ဖါတံၢ်ထံၣ်ဘၣ်က့ၤနၤယဲယဲဒီး ဖါတံၢ်နီၣ်ဘၣ်က့ၤညီမးလၢနပၢ်လီၤနၤဧၢ. နပၢ်ဒီးဟဲအိၣ်လၢတဝီတဖျၢၣ်လၢညါခါန့ၣ်နီၤ တၢ်ဘူၣ်ဘၣ်မၤဘူၣ်မၤဘါမ့ၢ်အိၣ်သ့ နပၢ်န့ၣ်ထုးထီၣ်မးမးလၢတၢ်မဲာ်ညါန့ၣ် နပၢ်ပၢ်မးမးလီၤ. အဃိသတးန့ၣ်ဒီး ပှၢ်ဖိဒိၣ်ခွါဧၢ အဝဲဒၣ်စးထီၣ်ဖဲနပၢ်တအိၣ်လၢၤဘၣ်လီၢ်ခံဒီး ဟံၣ်ဖးဒိၣ်တဖျၢၣ်န့ၣ်ဒီး အဝဲဒၣ်ဖါတံၢ်လဲၤတတုၤက့ဘၣ်လီၤနၤ. ဒီးတမံၤတမံၤဒီး ခဲခါန့ၣ် ဆိကမိၣ်သး ယဟးက့ၤကဒါလၢ ယဒၢးယၤ ဟးက့ၤကွၢ်ဝဲဒၣ်မ့ၢ်ပှၤအိၣ်တဂၤဒီး ယဟးက့ၤထံၣ်ဝဲဒၣ်ယဒၢးတဖျၢၣ်ဒီးလၢ လီၤပှီၢ်လၢာ်ကၠီပျီ လီၤဃာ်လၢပှၤတအိၣ်နီတဂၤဘၣ် နီၣ်ခဲဘၢမနုၤဒုးခဲဘၢလၢာ်ကၠီပျီဒီး ဖဲန့ၣ်ခါန့ၣ်ဒီး အဝဲဒၣ်တဝီသးပှၢ်ဖါတံၢ်လၢာ်အီၤန့ၣ် တဲဝဲဒၣ် ဖိဒိၣ်ခွါဧၢနီၤ တၢ်မၤခီဒုး နဟံၣ်တဖျၢၣ်ဒုးအိၣ်ဒံး ပှၤတလဲၤအိၣ်နီတဂၤဘၣ် တၢ်တမ့ၢ်ပှၤတၢ်နီတဂၤဘၣ်လၢပှၤလဲၤမၤပျီလၢတဘူးက့ဘၣ်. တၢ်မၤဟီဒုးနီၤ မ့မ့ၢ်လၢနမိၢ်တဂၤဒုး စးထီၣ်အိၣ်ဝဲဒၣ်ဖဲမုၢ်တနံၤန့ၣ် ပတုၤလၢခဲခါအံၤနီၤ နမိၢ်တဂၤန့ၣ် ပၢ်ဝဲဒၣ်ဖါတံၢ်တထံၣ်အတဲာ်တီၤနီတဘျီဘျီလၢၤဘၣ်. ဒီးဖါတံၢ် အဝဲဒၣ်မ့ၢ်သ့မ့ၢ်ဘၣ်န့ၣ် နတဲပၠးစါယၤ အဝဲဒၣ်ယမိၢ်တဂၤန့ၣ် အဂ့ၢ်အကျိၤနီတစဲးမး. ဖိဒိၣ်ခွါဧၢ, ဖါတံၢ်ကတဲပၠးနၤ စးထီၣ်အိၣ်ဝဲဒၣ်ဖဲ တနံၤဃီဖဲအဝဲသ့ၣ်မၤဟးလူၤဃုခူၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် ဖဲကရၢၢ်အခါန့ၣ်နီၤ, လၢခံအိၣ်တနၤဘျီဒီး တမျၢ်လဲၤထီၣ်တမျၢ်တၢ်ခံဂၤ, အသံတီၢ်တဂၤ, လၢအတသံဘၣ်တဂၤန့ၣ်ဒီး စံၣ်လီၤဝဲဒၣ်လၢ နဒၢးအိၣ်ဘျီဒုန့ၣ်ဒီး အဝဲက့ၤစံၣ်ဝဲဒၣ်လၢ တမျၢ်ခိၣ်တၢ်ဖးသူတဂၤအအိၣ်နၤဧၢ. အိ တမျၢ်ခိၣ်တၢ်ဖးသူဧါ. ဖိဒိၣ်ခွါ, အခဲန့ၣ်တၢ်ဖဲပှၤလဲၤလၢ အဝဲဒၣ်နစံၣ်တၢ်တနၤန့ၣ်ခံဂၤန့ၣ်နီၤ အကဲဝဲဒၣ် တမျၢ်ခိၣ်တၢ်ဖးသူအပျဲၢ်ခံဂၤလၢာ်လီၤ. ဘၣ်မနုၤဃိအဝဲသ့ၣ်လဲၤအီၤဒီး အတၢ်ပညိၣ်အိၣ်ဒ်လဲၣ်ဒီး ဖါတံၢ်တသ့ၣ်ညါဘၣ်နီၤ. ပှၤတၢ်တခါအံၤဒီး သုမ့ၢ်ကနၣ်ဘၣ်လၢ အဝဲနီၣ်ဂံၢ်တၢတကူာ်န့ၣ်မး သုကသ့ၣ်ညါလီၤနီၤ. တၢ်ဂ့ၢ်တခါအံၤဒီး သုမ့ၢ်တကနၣ်ဘၣ်ဒီး ပှၤသုတသ့ၣ်ညါဘၣ်နီၤ. ဖဲန့ၣ်ခါန့ၣ်ဒီး ပှၤအဝဲဒၣ်ဖါတံၢ်လၢာ်ဂီၤန့ၣ် တဲဝဲဒၣ် အကဲဝဲဒၣ်တမျၢ်ခိၣ်တၢ်ဖးသူအပျဲၢ်မး, လၢအဝဲက့ၤစံၣ်ပူၤတဂၤန့ၣ် အမံၤဝဲဒၣ်လၢ ယုၢ်ဖိမးနီၤ. လၢတၢ်နီၢ်ဆံးတဂၤန့ၣ် အီၤဒုးသံတီၢ်ဖဲန့ၣ်မးနီၤ. တၢ်နီၢ်ဆံးဒီးယုၢ်သူန့ၣ် ကဲဝဲဒၣ်ပှၤတဝီဖိဖဲဖဲအံၤလီၤ. ခီပညီန့ၣ် အဝဲသ့ၣ်န့ၣ် ခီၣ်ထံးခါပတသ့ၣ်ညါယံဘၣ်. လၢခံဒီးတၢ်ဂ့ၢ်ကဲထီၣ်သးဖဲနဒၢးန့ၣ်ဝံၤမးဒီး ပသ့ၣ်ညါလၢပှၤခံဂၤန့ၣ် ကဲဝဲဒၣ်တမျၢ်ခိၣ်တၢ်ဖးသူအတၢ်မဲာ်ချံအဃိသတးန့ၣ်ဒီး တုၤလၢယုၢ်ဖိတဂၤန့ၣ် က့ၤစံၣ်တုၤလၢတမျၢ်ခိၣ်တၢ်ဖးသူအိၣ်ဘျီန့ၣ်န့ၣ်နီၤ, ဘၣ်ဒီးအဝဲက့ၤတဲဝဲဒၣ် အဝဲဒၣ်တၢ်ဖးသူတၢ်တမံၤမံၤဧါသုနီၤ. လၢခံတနံၤဘျီဒီး တၢ်ဖးသူန့ၣ် ဟဲဝဲဒၣ်လၢနပၢ်အဒၢးန့ၣ်လီၤနီၤ. ဟဲဝဲဒၣ်လၢနပၢ်အဒၢးဘျီဒုန့ၣ်ဒီး ဟဲဃ့ဘူးဝဲဒၣ် နပၢ်အပျဲၢ်ဖဲ အမံၤယါလဲၣ် ခိးခိးခိး ဖါတံၢ်နာ်ဂ့ၢ်သးပှၢ်လံ တိၢ်နီၣ်တၢ်တဘၣ်လၢၤဘၣ်. အိ မ့ၢ်ကၠီဂ့ၤလၢာ်ဧါ ကၠီလီၤအဲၣ်ဧါတဂၤန့ၣ်, ကၠီဂ့ၤလၢာ်တံၢ် တၢ်န့ၣ်ကၠီဂ့ၤလၢာ်. ဖဲန့ၣ်ခါန့ၣ်ဒီး တမျၢ်ခိၣ်တၢ်ဖးသူန့ၣ် ဟဲတုၤဖဲန့ၣ်ဘျီဒီး တဲဝဲဒၣ် ကၠီဂ့ၤလၢာ်န့ၣ်, နအံၤနမၤသံယပျဲၢ်တဂၤ, တၢ်ဃိသးန့ၣ် တၢ်တနံၤညါအံၤ ယဟဲက့ၤလၢယကဟ့ၣ်ကဒါက့ၤယပျဲၢ်အသးတမူန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤအဝဲမၢဝဲဒၣ် တမျၢ်ခိၣ်တၢ်ဖးသူန့ၣ် မၢလီၤဝဲဒၣ်အပျဲၢ်သ့ၣ်တဖၣ်န့ၣ်ဒီး ဖီၣ်တံၢ်ဃာ်ဝဲနပၢ်အပျဲၢ်အဝဲဒၣ် ကၠီဂ့ၤလၢာ်န့ၣ်ဘျီဒုဒုဒီး မၤသံဝဲဒၣ်ကၠီဂ့ၤလၢာ်န့ၣ်လီၤနီၤ. ဖဲန့ၣ်ခါန့ၣ် နမိၢ်အယၢ်တဂၤန့ၣ်အီၤဒုးအိၣ်လၢအခါပူၤဧါ မနုၤဒ်လဲၣ် ပှၤတသ့ၣ်ညါနီတဂၤက့ဘၣ်. မ့ၢ်ဝံၤဘျီဒီး တမျၢ်ခိၣ်တၢ်ဖးသူန့ၣ် ဒွဲၣ်အူထီၣ်က့ၤဝဲဒၣ်နဟံၣ်တကပၤန့ၣ်လီၤနီၤ. ဒွဲၣ်အူထီၣ်က့ၤနဟံၣ်တကပၤဘျီဒီး ပတုၤလၢခဲခါအံၤဒီး ပတထံၣ်ဝဲဒၣ်နမိၢ်တဂၤန့ၣ် မ့ၢ်အဝဲဒၣ် ခီၣ်ထံးခါန့ၣ် အဝဲသ့ၣ်ဒွဲၣ်အူနဟံၣ်န့ၣ် ဘိကအူအီၣ်ဒီဖျၢၣ်အီၤ တၢ်မၤပှၤတဝီဖိသ့ၣ်တဖၣ်န့ၣ် ဂုာ်ကျဲးစၢးလူပ့ၤဝဲဒၣ်ဘျီဒုဒီး နဟံၣ်န့ၣ်အံၤ အဝဲအူအီၣ်တကပၤဒ်သိးနထံၣ်ချုးဝဲဖဲမုၢ်ဂုၢ်န့ၣ်လီၤ. တၢ်မၤခီဒုဒီး စးဖဲပလူပ့ၤဟံၣ်ဝံၤလီၤန့ၣ်ဒီး ပလဲၤကွၢ်လၢဟံၣ်စံၣ်ပူၤသ့ၣ်မနုၤဒီး ပတထံၣ်ဝဲဒၣ်ဒီးနမိၢ်တဂၤန့ၣ်ဘၣ် မ့ၢ်အလဲၤအက့ၤဖဲလဲၣ်ဒုးတယာ်တဘၣ်လီၤ အတုၤလၢခဲခါအံၤ ပတနၢ်ဟူပရၢပစၢၤလၢၤဘၣ်န့ၣ်လီၤနီၤ. နတၢ်န့ၣ်မ့ၢ်ကဲ ကၠီဂ့ၤလၢာ်န့ၣ် တၢ်တနၤဃီဖဲဖဲန့ၣ်န့ၣ် တမျၢ်ခိၣ်တၢ်ဖးသူန့ၣ် မၤသံအီၤတဘျီဃီလီၤသု. ပှၤမၤသံဝဲတဘျီဃီ မ့ၢ်ဝံၤလီၤဒီး အဆွေမျိုးဒီးတအိၣ်နီတဂၤဘၣ်အဃိသတးန့ၣ်ဒီး ပပှၤတဝီဖိသ့ၣ်တဖၣ်အံၤ ကရၢကရိအသးဘျီဒီး မၤဂ့ၤမၤဝါတၢ်မၤဘူၣ်မၤဘါအီၤလီၤဒီး ပလဲၤခူၣ်လီၤဝဲဒၣ်အီၤလၢတၢ်သွၣ်ခိၣ်န့ၣ်လီၤ. အိ ကဲကဲန့ၣ်ဟီဧၢနီၤ. ဖိဒိၣ်ခွါဧၢဒီး တဘျီညါအံၤဒီး နဟးက့ၤဒီး တမံၤတမံၤဂ့ၤအဝဲ နအိၣ်ဟံၣ်ဟိၣ်ဃီမ့ၢ်တအိၣ်ဘၣ်ဒီး နအိၣ်ဆိဒီးဖါတံၢ်ဖဲန့ၣ်လီၤ တဘၣ်နီတမံၤဘၣ်နဟူဧါ. ဘၣ်နီတမံၤဘၣ် ယၤဒုးယဆိကမိၣ်ဒုး ယကက့ၤအိၣ်လၢဟံၣ်ဖးဒိၣ်ဖျၢၣ်လဲၣ် ယကက့ၤအိၣ်လၢနီၤ တၢ်ဒ်သိးဝဲဒၣ်ကဲဝဲဒၣ်ယပၢ်အစံၣ်ယဲန့ၣ်ဒီး ယကက့ၤအိၣ်ညီဖဲန့ၣ်လီၤ. ဖဲန့ၣ်ခါန့ၣ်ဒီး ပှၢ်ဖိဒိၣ်ခွါဧၢနီၤ လၢဘၣ်အံၤဝဲနဒ့မုၣ်နီၢ်မုၣ်ဝါဒီး ဖီအီၣ်မ့ၤဝံၤခဲခါအံၤလီၤ အဃိသတးန့ၣ်ဒီး အီၣ်မ့ၤဝံၤမး နမ့ၢ်အဲၣ်ဒိးလဲၤလၢအဝဲ နကစၢ်စံၣ်ဖျၢၣ်န့ၣ်ဒီးလဲၤယါနီၤ. ဒီးဖါတံၢ်ဧၢ တၢ်ဘျုးဒိၣ်မးလီၤနီၤ လၢနတူၢ်လိာ်အဲၣ်ခးယၤတဘၢဘၢန့ၣ်ဒီး တမ့ၢ်ဘၣ် ဖိဒိၣ်ခွါ နဲဒၣ်ဒီးနဟးက့ၤနလီၤမၢ်ဖးယံာ်ညါဒီး မ့ၢ်နတဲပၠးစါဖါတံၢ်တစဲးမး လၢနလီၤမၢ်တီၢ်န့ၣ် မ့ၢ်နလဲၤတုၤဖဲလဲၣ် နက့ၤတုၤဖဲလဲၣ် နတဲပၠးစါဖါတံၢ်တစဲးမးနၤ. ဖဲန့ၣ်ခါန့ၣ်ဒီး ကၠီအဲၣ်သိးန့ၣ် တဲပၠးဝဲဒၣ်စးထီၣ်လၢ အဝဲလဲၤတုၤဖဲအပၢ်သွၣ်ခိၣ်ဖဲအမိၢ်မၢဟးဃ့အီၣ်ဒၣ်ဟးကဲတဒီစါတနါပာ် ဖဲန့ၣ်ခါန့ၣ်ဒီး ဘၣ်တိၢ်နီၣ်ဝဲဒၣ်ဒီးတံၤဘှဲၣ် အစးထီၣ်တဲပၠးဝဲဒၣ်တုၤဖဲန့ၣ်ဒီး စးထီၣ်တဲဝဲဒၣ်ဖဲန့ၣ်ဒီး တုၤလၢအဝဲဟးက့ၤတုၤလၢတဝီဖျၢၣ်ဘျီဒီး တံၤဘှဲၣ် အဝဲဒၣ်တဝီသးပှၢ်ဖါတံၢ် လၢာ်ဂီၤန့ၣ်တဲဝဲဒၣ်, အိ မ့ၢ်ကဲနၤအံၤ နကဲပှၤကဲတၢ်ပၢၢ်ဆၢဖိတဂၤမုၢ်နီၤ. တၢ်ဘျုးဒိၣ်မးလီၤ ဖိဒိၣ်ခွါဧၢ, နၢ်ဟူဘၣ်န့ၣ် ပရၢပစၢၢ်လၢနကဲပှၤလၢအဲၣ်လီၤကလုာ်တဂၤယဲၢ်အဃိသတးန့ၣ်ဒီး တံၤန့ၣ်တံၤသးခုဒိၣ်မးလီၤနၤ. တၢ်မၤခီဒုဒီး ပှၢ်တံၤသးတမုာ်က့ဘၣ် လၢနမိၢ်တဂၤန့ၣ် မ့ၢ်အလဲၤတုၤဖဲလဲၣ် အက့ၤတုၤဖဲလဲၣ်ဒုး, တဘၣ်နီတမံၤလၢၤဘၣ် တၢ်ဂ့ၢ်သ့ၣ်တဖၣ်န့ၣ်. ဖဲန့ၣ်ခါန့ၣ်ဒီး ပှၢ်တဲယံာ်တဲထီထီၣ်ဘၣ်ဒီး တဲဒီးလၢအချ့န့ၣ်ဒီး ပှၢ်အဝဲသ့ၣ်ဆ့ၣ်နီၤအီၣ်မ့ၤဝဲဒၣ်လၢတဝီသးပှၢ်ဖဲန့ၣ် အီၣ်မ့ၤအီထံဝံၤဘျီဒီး ပှၢ်အဝဲဒၣ်ကၠီအဲၣ်သိးန့ၣ် တဲဝဲဒၣ် တံၤဧၢ, တၢ်ဘျုးဒိၣ်မးလီၤနီၤ, တခါခါဒုး ယကက့ၤဆိလၢယပၢ်စံၣ်ဖျၢၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲနပနဲတအိၣ်နီတဘိယါနၤ, နပနဲသ့ၣ်မ့ၢ်အိၣ်ဒဲးသ့ၣ်မ့ၢ်အိၣ်ဖဲဒုးဆိယၤတဘိမးနီၤ, ယကက့ၤမၤပျီဟံၣ်ဖိတစဲးတမှဲၤအိၣ်လီၤဒီး တၢ်တနၤညါဒုး ယကမံညီဖဲန့ၣ်လီၤယါ. လၢခဲမုၢ်ဆ့ၣ်မးန့ၣ်ဒီး အဝဲဒၣ်ယက ဟ ဟးဃုတၢ်မံၤတမံၤအံၤဒီး ပကတပီၣ်တဲပီၣ် ပကမၤဂ့ၤတသီတမံၤယါနီၤ. ဖဲန့ၣ်ခါန့ၣ်ဒီး ကၢသိးဝဲဒၣ်တဝၢ်သးပှၢ်ဖ့ၣ်ဒ်လီၤ ပနဲခံဘိသၢဘိဘျီဒီး မ့ၢ်စံးတတိၢ်ဘျီဒီး အဝဲကၠီၤထီၣ်ဘျီဒီး အဝဲဒၢးထီၣ်ကသ့ၣ်ဟးက့ၤဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်လီၤနီၤ. ဟးက့ၤလၢကရၢၢ်ဘျီဒီး အပျၢ်လီၤဝဲဒၣ်အကသ့ၣ်ဒီး အကသ့ၣ်န့ၣ်ဟးအီၣ်ဝဲဒၣ်ဆၣ်န့ၣ် မ့မ့ၢ်လၢအကစၢ်ဒီးထီၣ်တုၤလၢ ဒၢးဖးဒိၣ်တဖျၢၣ်န့ၣ်ပူၤဘျီဒီး အဝဲဒီးထီၣ်ဝဲဒၣ်လၢအဖၢခိၣ်လၢၤဘၣ် တၢ်ဒီးတၢ်လီၤပှီၢ်သဲးဖးအါလံ အဃိသတးန့ၣ်ဒီး အဝဲမၤပျီန့ၢ်အလီၢ်ဖဲန့ၣ်တကွဲးဖိဘျီဒီး အဝဲကၠီလီၤပနဲဘျီဒီး အဝဲမံနီၤဝဲဒၣ်ဖဲန့ၣ်လီၤနီၤ. တုၤလၢမုၢ်ဝါထီၣ်ဘျီဒုန့ၣ်နီၤ ပှၤအဝဲဒၣ် နီၢ်မုၢ်ဝါနီၤ တဝၢ်သးပှၢ်ဖါတံၢ်လၢာ်ဂီၤအဖိမုၣ်န့ၣ် နီၢ်မုၢ်ဝါန့ၣ်ဟဲဝဲဒၣ်လၢ အဝဲဒၣ်ကၠီအဲၣ်သိးအိၣ်န့ၣ် ကၠီအဲၣ်သိး အဝဲဒၣ် ကၠီဧၢနီၤ အဝဲဒၣ်တၢ်တနံၤညါအံၤ ယပၢ်မၢယဟဲကိးနၤ မၢနလဲၤအီၣ်မ့ၤလၢအီၤ မ့ၢ်ဘျီဒီး အအဲၣ်ဒိးတဲတကိးတၢ်လၢနၤအိၣ်တစဲးအံၤဧါ. အဝဲဒ့မုၣ်နက့ၤဆိသုနီၤ အဝဲဒၣ် လၢကၠီမံဂဲၤထၢၣ်ကၠီပျၢ်မဲာ်ပျၢ်နါမ့ၢ်ဝံၤမးဒီး အဝဲဒၣ်ကၠီကလဲၤဂီၤဒၣ်လၢနအိၣ်ယါနီၤ ကၠီကလဲၤလၢနပၢ်ဒၢးဘျီဒီး ဘၣ်မနုၤဃိ ဘၣ်မနုၤဃိ အဝဲ ကၠီကစးပရၢနပၢ်ယါနီၤ. ဖဲန့ၣ်ခါန့ၣ်ဒီး ကၠီအဲၣ်သိးန့ၣ်ထွဲထီၣ်ခီၣ်ဘျီဒီး လဲၤဝဲဒၣ်လၢတဝီသးပှၢ်အဒၢးန့ၣ်လီၤနီၤ. မၤပျီမၤပျၢ်ပျၢ်မဲာ်ပျၢ်နါဝံၤလီၤဒုဒီး လဲၤတုၤလၢတဝီသးပှၢ်ဒၢးလီၤဒီး ဝဲတံၤ ဒီးအဝဲဒၣ်ပှၤတဲဖဲမုၢ်ဧၢ အဝဲ နဖိမုၣ်ဟဲတဲယၤဖဲမုၢ်ဧၢ နမၢလီၤယၤမ့ၢ်ယၤ. ဖဲမုၢ်ဧၢန့ၣ် ယမၢလီၤဝဲဒၣ်နဒ့မုၣ်နီၢ်မုၣ်ဝါယါ မၢလဲၤပိာ်ကၠိအံၤနၤန့ၣ် တံၤဘၣ်သးတၢၣ်ပီၣ်တၢၣ်ပီတၢ်လၢနၤအိၣ်တမံၤက့နၤ. ဖဲန့ၣ်ခါန့ၣ်ဒီးပှၤအဝဲဒၣ် တဝီသးပှၢ်ဖါတံၢ်လၢာ်အီၤဒီး အဖိခွါဖးညၣ်သုၣ်ခံဂၤန့ၣ် ဆ့ၣ်နီၤအိၣ်ဖဲန့ၣ် ဆ့ၣ်နီၤအီထံချီထီၣ်ဒီး ပှၤအဝဲဒၣ် ကၠီအဲၣ်သိးဟဲတုၤဘျီဒီး တဲစးထီၣ်တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤနီၤ. ဖိဒိၣ်ခွါဧၢ နဲဒၣ်အီၤဒီး နကအဲၣ်ဘၣ်ပှၤလၢ မၤတၢ်ပၢၢ်ဆၢဖိတဂၤ မ့ၢ်ဘျီဒီး နမၤလိသးတၢ်ထိသဲး တၢ်သ့သဲးသ့ၣ်တဖၣ်န့ၣ်ဒီး သ့ဖးဒိၣ်ညါအဃိသတးန့ၣ်ဒီး ဖါတံၢ်အဲၣ်ဒိးဃ့နၤတၢ်မၤစၢၤတမံၤနၤ. ဒီးဃ့ဧါ ဖါတံၢ်ဧၢ နကဃ့မနုၤဒုတၢ်မၤစၢၤလဲၣ် မၤစၢၤနၤသ့ဝဲ. ဖါတံၢ်အဲၣ်ဒိးဃ့နၤတၢ်မၤစၢၤဒု တမ့ၢ်တၢ်နီတမံၤဘၣ်မၢ်နီၤ. ဒ်သိးဖါတံၢ်တဝီဝံၤအံၤ ဖါတံၢ်ဖိခွါ ဖးညၣ်သုၣ် မ့ၢ်ဝံၤလီၤဒီး ပှၤတဝီဖိသ့ၣ်တဖၣ်ဒီး အိၣ်ဒီးဒူၣ်ညါလၢဒိၣ်ထီၣ်တဖးဃီဒီး ဖါတံၢ်အဖိခွါ ကမ့ၢ်တရဲၣ်ဃီလၢနၤ ကလီၤလီၤဒ်သိးလၢပုၢ်တဂၤဝဲၢ်တဂၤန့ၣ် အိၣ်ဝဲဒၣ်ဒီဒူၣ်က့. ဒ်သိးပတဝီတဖျၢၣ်ဒီး တမျၢ်မ့ၢ်ဟဲလၢခံဒီး ပထီဒါ ပဟးမၤကၣ်ဂ့ၤ ပမၤဆၢဂ့ၤ ပဒုးဆၢဂ့ၤ ကသုကန့ၢ်အဂီၢ်န့ၣ်နီၤ. ဖါတံၢ်လိၣ်ဘၣ်နတၢ်မၤစၢၤလၢ နကမၤလိဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်ဒ်သိး ဘၣ်ထိဒ်လဲၣ် ဘၣ်ကျီဒ်လဲၣ် ဘၣ်ပဒီဒ်လဲၣ် တၢ်စုသ့ခီၣ်ဘၣ်သ့ၣ်တဖၣ်န့ၣ်မၢ်. မ့ၢ်နဝဲဒၣ်နမၤစၢၤအဝဲဖါတံၢ်သ့ၣ်မနုၤသ့ဧါ. မၤစၢၤဒုမၤစၢၤသ့လီၤမၢ်တံၤ, တၢ်မၤခီဒုးလၢယဲအီၤဒုဒီး ယဘၣ်အိၣ်ဘၣ်အိၣ်ဘၣ်လီၢ်ကျဲခါဒုဒီး ယဆိကမိၣ်ဘၣ်ဒံးဘၣ်. ဒီးအဝဲဒၣ်မ့ၢ်ကဲ နဆိကမိၣ်ဘၣ်ယဲလီၤ ဖိဒိၣ်ခွါ တဲဖးဖါတံၢ်သု. ဝဲဒၣ်တံၤ နမ့ၢ်ဃ့ယၤတၢ်ကူၣ်ညံၣ်လၢမ့ၢ်အိၣ်ဖဲတဝီဖျၢၣ်ဒု ယဆိကမိၣ်ဒုယၤဒု ယကဆီလီၤဟံၣ်ဆီလီၤဃီဖဲဖဲယၤသု. တၢ်ဃိသတးန့ၣ်ဒီး ယဟံၣ်ဖးဒိၣ်တဖျၢၣ်န့ၣ် ယကဃိလီၤယၤဘျီဒီး ယကက့ၤပျံၣ်ထီၣ်ကဒါဝဲဒၣ်ဒၢးလၢသီသီတဖျၢၣ်ဒ်သိးလၢ ယအိၣ်ကသ့အဂီၢ်ဘျီဒုဒီး လၢခံဒ်သိးတံၤလၢ တၢ်လၢတံၤလိၣ်ဘၣ်သ့ၣ်တဖၣ်န့ၣ်ဒီး အဝဲဒၣ်ယကမၤစၢၤကဒါတံၤယၤနီၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်တဝီသးပှၢ်န့ၣ်တဲဝဲဒၣ် ဒီးမ့ၢ်ဒ်န့ၣ်ဂ့ၤဝဲယၤ, တံၤကဟးကိးအံၤနၤဝဲဒၣ်ဖိဒံဖိသၣ်ဒီးအံၤ ပှၤမုၣ်လံၤမုၣ်ပှၢ်သဲး အဝဲဒၣ်မုၣ်ကနီၤဖိသၣ်ခွါသဲးသ့ၣ်တဖၣ်အံၤလၢ ကလဲၤမၤလီၤပှီၢ်စံၣ်ဖျၢၣ်လီၤ ကတ့ထီၣ်စၢၤကဒါနၤလၢသီတဖျၢၣ်အဂီၢ်ကန့ၢ်အဂီၢ်န့ၣ် တံၤကဃ့နၤတၢ်မၤစၢၤလၢပှၤတဝီဖိသ့ၣ်တဖၣ်အံၤအအိၣ်မၢ်. ဒီးတံၤတၢ်ဘျုးဒိၣ်မးလီၤနီၤ. စးလၢခံတနံၤဘျီန့ၣ်နီၤ ပတဲဒီးလၢအချ့ဒီး တဝီသးပှၢ်မၢလီၤဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နီၤ ဟံၣ်တဖျၢၣ်တဂၤ ဟံၣ်တဖျၢၣ်တဂၤလၢ ကလဲၤမၤစၢၤဝဲဒၣ် ကၠီၤအဲၣ်သိးဟံၣ် ဃိလီၤဂ့ၤ ဃိလီၤဂ့ၤဟံၣ်ဖးဒိၣ်တဖျၢၣ်န့ၣ်မ့ၢ်ဝံၤဘျီန့ၣ်နီၤ ကတ့ထီၣ်ကဒါဟံၣ်လၢသီသီတဖျၢၣ်လၢကၠီၤအဲၣ်သိးကအိၣ်ဝဲဒၣ်အဂီၢ်န့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဟဲမၤညါဃူဃူဖိးဖိးနီၤ မၤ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  ဃိလီၤဟံၣ်ဖးဒိၣ်တဖျၢၣ်န့ၣ် ဃိလီၤဟံၣ်ဖးဒိၣ်တဖျၢၣ်န့ၣ်ဘျီဒီး က့ၤတ့ထီၣ်ကဒါဒီးဟံၣ်လၢအသီတဖျၢၣ်ဒီးလၢ ကၠီၤအဲၣ်သိးကအိၣ်ဝဲတဂၤအဂီၢ်န့ၣ် ပှၤဖဲန့ၣ်ခါန့ၣ်ဒီး ပတဲလီၤလၢအချ့ဒီး တၢ်တသီခံသီအတီၢ်ပူၤန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်နီၤ မၤဝဲဒၣ်ဃူဃူဖိးဖိးအဃိသတးန့ၣ်ဒီး ဟံၣ်ဖးဒိၣ်တဖျၢၣ်န့ၣ် လီၤပှီၢ်ဝဲတ့ထီၣ်ကဒါလၢဟံၣ်ဖိလၢအသီတဖျၢၣ်ဒီးန့ၢ်ဝဲဒၣ်တဃံၣ်ဒံၣ်ဖိတဖျၢၣ်န့ၣ်လီၤနီၤ. တုၤလၢခံတနံၤဘျီန့ၣ်နီၤ ဟံၣ်ဖးဒိၣ်တဖျၢၣ်န့ၣ်တအိၣ်လၢၤဘၣ်ဘျီဒီး ကဲထီၣ်ကဒါလၢဟံၣ်ဖိသီသီကဲဘှဲဒဲတဖျၢၣ် အကရၢၢ်ပူၤသ့ၣ်မနုၤဒီး ပှၤမၤပျီပှၤဖဲးပျီပှၤကျီပျီလီၤန့ၢ်အီၤလၢာ်ကၠီပျီ ဘျီဒုန့ၣ်ဒီး ပှၤ ကၠီၤအဲၣ်သိးဟးကွၢ်တၢ်ယၢ်ခီယၢ်ခီလီၤဒီး စံးဘျုးစံးဖှိၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ကဲ တၢ်ဘျုးဒိၣ်မးလီၤနီၤ. ဖဲန့ၣ်ခါဒီး ကၠီၤအဲၣ်သိးန့ၣ်လဲၤလီၤလၢတဝီသးပှၢ်အိၣ်ဘျီဒီး တဲဝဲဒၣ်ဖါတံၢ်ဧၢနီၤ ယဟံၣ်ဒုးကဲထီၣ်ကကနးနးလံ. အဃိသတးဒီး စးထီၣ်လၢခဲဂီၤမးဒီး အဝဲဒၣ်ယကစးထီၣ်မၤဝဲဒၣ် မၤလိဝဲဒၣ်ပှၤတဝီဖိသ့ၣ်တဖၣ်န့ၣ် တၢ်စုသ့ခီၣ်ဘၣ်သ့ၣ်တဖၣ်န့ၣ်ဧါနီၤ. သ့လီၤဖိဒိၣ်ခွါ ဖါတံၢ်ဒုးသးမုာ်ဒိၣ်မးလီၤ လၢနကမၤစၢၤဖါတံၢ် ပှၤတဝီဖိသ့ၣ်တဖၣ် နကမၤလိအီၤတၢ်န့ၣ်အဃိသတးန့ၣ်ဒီး ဖါတံၢ်သးခုဒိၣ်မးလီၤနီၤ. ဖဲန့ၣ်ခါဒီး တုၤလၢမုၢ်ဟါလီၤဘျီဒီး ပှၤတဝီဖိသ့ၣ်တဖၣ်န့ၣ်က့ၤလၢာ်ကၠီပျီ တဝီသးပှၢ်သ့ၣ်မနုၤက့ၤလၢာ်ကၠီပျီဘျီဒီး ကၠီၤအဲၣ်သိးအိၣ်တီၢ်ဝဲဒၣ်ဖဲအဟံၣ်သီတဖျၢၣ်န့ၣ်လီၤနီၤ. အိၣ်တီၢ်ဘျီန့ၣ်နီၤ အဝဲဆ့ၣ်နီၤလၢဟံၣ်ပူၤဘျီဒီး အဝဲနီၣ်ဘၣ်ဝဲဒ်သိးလၢညါအပၢ်တသံဒံးဘၣ်န့ၣ်နီၤ. ပှၤတဲဝဲဒၣ်လၢယပၢ်အံၤနီၤ လၢအပူၤကွံာ်န့ၣ် အတၢ်ထူးတၢ်တီၤန့ၣ် အခုၣ်လီၤဝဲဒၣ်ဖဲဟံၣ်ကရၢၢ်ပူၤလီၤနၤ. တၢ်မၢခီန့ၣ်နီၤ အမ့ၢ်အအိၣ်ဖဲလဲၣ်တီၤဖဲလဲၣ်တီၤလၢအတယာ်တဘၣ်ဘၣ်နၤ. တၢ်မၢခီဒုဒီး တၢ်တနံၤန့ၣ်လၢအပၢ်ဘူးကသံန့ၣ် အပၢ်မၢလီၤဖိခွါ တချုးလၢပၢ်သံဘၣ်န့ၣ် ပၢ်ကမၣ်လီၤနၤတၢ်တမံၤဧါနီၤ. ပၢ်မ့ၢ်သံန့ၣ် အံၤ တၢ်သူၣ်ထီၣ်ဒ်သိးနၤစ့ၢ်ဖဲပၢ်တ့ထီၣ်တဖျၢၣ်အံၤန့ၣ်နီၤ, အမဲာ်ညါန့ၣ် နလဲၤအိၣ်တီတီ အမဲာ်ညါလီၤဒီးနဂုာ်လီၤနလီၢ်ခံနွံခီၣ်ခါဘျီန့ၣ် နဆ့ၣ်နီၤ အဝဲဒၣ် ဘူၣ်ထီၣ်ဘါထီၣ်အံၤဝဲဒၣ်ပၢ်တၢ်သူၣ်ထီၣ်တဖျၢၣ်အံၤ မ့ၢ်ဝံၤလီၤဒီးတုၤလၢနသးတမူပှဲၤသိးပၢ်ပၢ်အသိးန့ၣ်လီၤနီၤ. ဘၣ်ဆၣ်န့ၣ် အဝဲမၤဝဲဒ်သိးအပၢ်န့ၣ်လီၤနီၤ. ဖဲလၢခါန့ၣ် ပှၢ်အဝဲဆ့ၣ်နီၤလၢဒၢးဘျီဒီး အဝဲတကၢထီၣ်ခံဝဲဒၣ်န့ၣ်, တကၢထီၣ်ခံဘျီဒီး အဝဲလဲၤဝဲဒၣ်လၢအပၢ်ပျံၣ်ထီၣ်ဝဲဒၣ်နၤစ့ၢ်တခါန့ၣ်လီၤနီၤ. ဒ်သိးနၤစ့ၢ်ဒုးသုသ့ၣ်ညါသ့နီၤ, နမ့ၢ်ကွၢ်ဒ်သိးလၢဆၢကတီၢ်ခါအံၤ ယိၤသ့ၣ်မနၤတ့ထီၣ်ဝဲဒၣ်အါမး ဒ်သိးလၢအဟံၣ်ကရၢၢ်ပူၤန့ၣ်ထံၣ်ဧါ. တၢ်ယဲန့ၣ်တခါက့, တၢ်ဃိသးန့ၣ်ဒီး အဝဲလဲၤတုၤလၢအပၢ်တဲအီၤနၤစ့ၢ်ခါန့ၣ်နီၤ, ဖိခွါ နဟဲတုၤဖဲနၤစ့ၢ်ခီၣ်ထံးတလိၣ်အံၤ, နဂုာ်လီၤနခီၣ်နွံခီၣ်ခါဘျီန့ၣ် နဘူၣ်ထီၣ်ဘါထီၣ်ဝဲဒၣ်နၤစ့ၢ်ဖျၢၣ်ဖဲတၢ်လီၢ်တလိၣ်န့ၣ် တုၤလၢနသးနံၣ်ပှဲၤသိးပၢ်ပၢ်အသိးန့ၣ်လီၤနီၤ. ဘၣ်ဆၣ်န့ၣ်နီၤ အဝဲဆိကမိၣ်ဝဲဒၣ်ဒီး ကကဲန့ၣ်လီၤဒီး အဝဲလဲၤဝဲဒၣ်လၢနၤစ့ၢ်န့ၣ်လီၤနီၤ. လဲၤဝဲဒၣ်လၢနၤစ့ၢ်တခါဘျီ လဲၤဆၢထၢၣ်ဝဲဒၣ်တီတီ နၤစ့ၢ်ဘျီဒီး အဝဲဂုာ်လီၤဝဲဒၣ်လီၢ်ခံနွံခီၣ်ခါ, နွံခီၣ်ခါဘျီန့ၣ်နီၤ အဝဲဘါလီၤဝဲဒၣ်တၢ်ဃဲၤနီၤ. အဝဲဆ့ၣ်နီၤဘါလီၤဝဲဒၣ်ဘျီဒုဒီး အဆိကမိၣ်ဝဲဒၣ်ဒီး နွံခီၣ်ခါတုၤဖဲတၢ်တလိၣ်ဒုး ဘၣ်ဘါလီၤဒီး အဝဲဘူၣ်ထီၣ်ဘါထီၣ်ဝဲဒၣ်န့ၣ်နီၤ. ဘူၣ်ထီၣ်ဘါထီၣ်ဘျီဒုဒီး တၢ်အံၤဒုး မ့ၢ်အကဲအခီပညီကကလဲၣ်နီၤ, အဝဲတသ့ၣ်ညါဝဲလီၤတံၢ်ဘၣ်. ဘၣ်ဆၣ်န့ၣ်နီၤ အဝဲဆိကမိၣ်ဆိကမိၣ်ဆိကမိၣ်ဒ်သိးတၢ်ထူးတၢ်တီၤလၢညါ ပှၤတဲလၢယပၢ်ခူၣ်လီၤ, ခဲခါအံၤဒီး ယပၢ်တဲယၤလၢ လဲၤအိၣ်ဖဲအံၤနွံခီၣ်ခါ မ့ၢ်လီၤဒီးဂုာ်လီၤလီၢ်ခံ, မ့ၢ်လီၤဒီး ဘူၣ်ထီၣ်ဘါထီၣ်ဝဲဒၣ်တုၤလၢနသးနံၣ်ပှဲၤသိးပၢ်ပၢ်ဒီး, ခဲခါအံၤဒုး ယသးနံၣ်တပှဲၤသိးယပၢ်ဒီး တၢ်ဝဲဒုးကဘၣ်လီၤဆီတမံၤမံၤ, တၢ်ဃိသးန့ၣ်ဒီး အဝဲမၤနီၣ်ဃာ်ဝဲဒၣ်နွံခီၣ်ခါ, အဝဲဂုာ်လီၤလီၢ်ခံနွံခီၣ်ခါဖဲအဆ့ၣ်နီၤဘါထီၣ်လီၢ်န့ၣ်နီၤ, အဝဲမၤနီၣ်ဃာ်ဝဲ ပျၢ်လီၤတံၢ်ဝဲဒၣ်ဒီးတၢၣ်တတၢၣ်ဘျီဒီး အဝဲဘါလီၤဝဲဒၣ် နၤစ့ၢ်တခါန့ၣ်မ့ၢ်ဝံၤဘျီန့ၣ်နီၤ အဝဲဟးက့ၤဝဲဒၣ်လၢဟံၣ်ပူၤန့ၣ်လီၤနီၤ. အဝဲဟးက့ၤဆိကမိၣ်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 ဝဲဒၣ်ဒီတနၤကျၢၤနီၤ, ဆိကမိၣ်ဝဲဘၣ်ဃးအပၢ်တၢ်တဲတခါန့ၣ် ဒ်လဲၣ်ဒ်လဲၣ်ဒ်လဲၣ်ဒုး ကဘၣ်မ့ၢ်တီတီလီၤ မ့ၢ်ကဲန့ၣ်, စးထီၣ်ဖဲနၤစ့ၢ်အမဲာ်ညါ နဂုာ်လီၤလီၢ်ခံနွံခီၣ်ခါလီၤဒီး ဘူၣ်ထီၣ်ဘါထီၣ်တုၤဝဲဒၣ်လၢ သးနံၣ်ပှဲၤသိးပၢ်ပၢ်ညါ, ခဲခါအံၤ ယသးနံၣ်တပှဲၤသိးယပၢ်ဒီး တၢ်ထူးတၢ်တီၤဖဲယပၢ်ခူၣ်လီၤတခါန့ၣ်ဒုး ကဘၣ်အိၣ်ဖဲန့ၣ်လီၤ. မ့ၢ်ဂ့ၤတမ့ၢ်ဂ့ၤဒုး ယမ့ၢ်ချုးတနံၤဒုး ယကဘၣ်ဟဲခူၣ်ဒံးဧါ ဆိကမိၣ်ဝဲဒၣ်ဒီး, ပှၤဖဲန့ၣ်ဘျီဒီး တၢ်တဟါန့ၣ်ဒီး အဝဲမံဘၣ်ဝဲဒၣ်သးန့ၣ်နီၤ, ဆိကမိၣ်ဝဲကဲန့ၣ်ဝံၤဘျီဒီး တလဲၤခူၣ်ဝဲဒၣ်ဒံးဘၣ်, ဆိကမိၣ်လီၤဒီးမံဘၣ်ဝဲဒၣ်သးန့ၣ် တုၤလၢမုၢ်ဝါထီၣ်ဘျီန့ၣ်နီၤ ပှၢ်တဝီသးပှၢ်အဖိမုၣ် နီၢ်မုၢ်ဝါန့ၣ် ဟဲဆှၢန့ၢ်အီၤမ့ၤလံနီၤ. ပှၢ်ဟဲဆှၢန့ၢ်အီၤမ့ၤဘျီဒီး အဝဲမၤခီမ့ၤစဲးသ့ၣ်မနၤဝံၤလၢကၠီပျီဒီး နီၢ်မုၢ်ဝါဒုးက့ၤဝဲဒၣ်န့ၣ်, နီၢ်မုၢ်ဝါက့ၤဘျီဒီး ပှၢ်လၢန့ၣ်ဒုး အဝဲဒၣ်ကၠီအဲၣ်သိးန့ၣ်အီၣ်မ့ၤလံ, ကၠီအဲၣ်သိးအီၣ်မ့ၤအီၣ်မ့ၤအီၣ်မ့ၤဝံၤဘျီဒုးန့ၣ်နီၤ ပှၢ်လဲၤလၢတဝီသးပှၢ်ဒၢးလံနီၤ. လဲၤတုၤလၢတဝီသးပှၢ်ဒၢးဘျီန့ၣ် ပှၢ်တဝီသးပှၢ်ကိးဖှိၣ်န့ၢ်အီၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, လၢပှၤကျါန့ၣ် ပၣ်ဃုာ်ဝဲဒၣ်ဒီးတဝီသးပှၢ်အဖိခွါဖးညၣ်သုၣ်က့လီၤနီၤ. ပၣ်ဃုာ်ဝဲဒၣ်ဒီးဖးညၣ်သုၣ်ဘျီဒီး လၢခံလၢတဝီသးပှၢ်လဲၤမၤန့ၢ်ဝဲဒၣ် တၢ်မၤလိတၢ်လီၢ်တခါလၢတဝီကတီၢ်အိၣ်ဒီးတၢ်ပျီတက့ၢ်ပူၤန့ၣ်နီၤ. ဒ်သိးဖဲန့ၣ်ခါဒီး အဝဲပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢအလဲၤမၤလိသးလၢကၠီအဲၣ်သိးန့ၣ် မ့ၢ်အိၣ်အဂၤ 20 30 ညါက့ တဲဒၣ်ပိၢ်စၢ်န့ၣ်, ပှၢ်စးထီၣ်ဖဲန့ၣ်ဒီး အဝဲမၤလိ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 ပူၤဝဲဒၣ်တလါဘျီဒုန့ၣ်ဒီး ပှၢ်ပှၤတဝီဖိသ့ၣ်တဖၣ်န့ၣ် သ့ထီၣ်ဒၣ်ဖးအါညါက့ သ့ထီၣ်ဒၣ်ဖးအါညါက့ဘျီဒီး ပှၢ်ဒ်သိးလၢခံဘျီနီၤ လၢတဝီတဖျၢၣ်န့ၣ် တဝီတဖျၢၣ်န့ၣ် အကတီၢ်န့ၣ်နီၤ အိၣ်ဝဲဒၣ်ဒီးဟံၣ်သူသူတဖျၢၣ်က့နီၤ. ဖဲန့ၣ်ခါန့ၣ် မၤသးဒ်သိးပှၤပိာ်ခွါတဂၤက့ အသးလီၤပိာ်မုၣ်မးနီၤ. အသးလီၤပိာ်မုၣ်ဘျီဒုန့ၣ်နီၤ အဝဲဟဲက့ၤဝဲဒၣ်လၢဟံၣ်တဖျၢၣ်န့ၣ် ဟံၣ်သူသူတဖျၢၣ်န့ၣ်ဘျီဒီးပူၤလီၤ တမ့ၢ်ဝဲဒၣ်ကၠီအဲၣ်သိးဟံၣ်ဘၣ်နီၤ လၢဟံၣ်အဂၤတဖျၢၣ်အိၣ်ဝဲဒၣ်လၢတဝီကတီၢ်လၢတၢ်လူၢ်ကပၤတလိၣ်. ဖဲန့ၣ်ခါန့ၣ်နီၤ တၢ်ပိာ်ခွါဖဲအသးလီၤပိာ်မုၣ်တဂၤန့ၣ် ဟဲတုၤဝဲဒၣ်လၢဟံၣ်ဖးဒိၣ်တဖျၢၣ်လီၤဒီးတကျီၤကြဲၤဘျီန့ၣ်နီၤ. ဖဲန့ၣ်ခါန့ၣ်နီၤ တၢ်အိးထီၣ်န့ၢ်အီၤကြဲၤလီၤဒီး မၤသးဒ်သိးတၢ်မုၢ်ပှၢ်တဂၤန့ၣ်တဲဝဲဒၣ် အိ နဖီဖီ နဟဲတုၤလံမး, နတဟဲလၢကအိၣ်နီတဘျီဘျီဘၣ်, နဟဲလၢကအိၣ်ခဲခါဒီး နၤဒုးဘၣ်သ့ၣ်ညါတၢ်ဂ့ၢ်လီၤဆီအိၣ်တမံၤမံၤလံ. မ့ၢ်လီၤ သရၣ်မုၣ်ဧၢနီၤ, မ့ၢ်ဘၣ်တဲတီကဟဲလၢနအိၣ်ခဲခါအံၤန့ၣ်နီၤ, ဒ်သိးတၢ်အဆီၣ်မၣ်တဂၤန့ၣ် အမံၤလၢနီၢ်ဖီဖီမးနီၤ, အဆီၣ်မၣ်နီၢ်ဖီဖီန့ၣ် နဲဝဲတၢ်လီၤမိၢ်နီၢ်ဖီဖီန့ၣ် တဲဝဲဒၣ် ကဟဲလၢနအိၣ်ဒီး တၢ်ဂ့ၢ်လီၤဆီအိၣ်မး, တၢ်ဂ့ၢ်လီၤဆီအိၣ်အဃိသတးန့ၣ်ဒီး ကဟဲလၢနအိၣ်န့ၣ်လီၤ. ကဲ မ့ၢ်ကဟဲဝဲလီၤလံသ့နီၤ. ဖဲန့ၣ်ခါန့ၣ်ဒီး တၢ်မုၢ်ပှၢ်လၢအအိၣ်ဖဲဟံၣ်သူသူဖျၢၣ်န့ၣ်ပူၤန့ၣ်တဂၤန့ၣ် အတၢ်အိးထီၣ်ကြဲးလီၤဒီးကိးနုာ်ဝဲဒၣ်နီၢ်ဖီဖီ ကဲ နဟဲလၢကအိၣ်န့ၣ် တၢ်ဂ့ၢ်တၢ်ကျိၤအိၣ်မနုၤဒ်လဲၣ်. တၢ်ဂ့ၢ်တၢ်ကျိၤအိၣ်မနုၤဒ်လဲၣ်န့ၣ်နီၤ, မ့ၢ်ဘၣ်တဲတီတီန့ၣ် စးထီၣ်ဂ့ၤလၢအပူၤကွံာ်ဝဲဒၣ်မဟါတလါဘျဲၣ်ဘျဲၣ်န့ၣ်နီၤ, ဖဲအဝဲဒၣ်ဟံၣ်ဖးဒိၣ်လၢအပူၤကွံာ်နအိၣ်ဝဲဒၣ်တဖျၢၣ်န့ၣ်, ခဲခါအံၤန့ၣ်နီၤ ဖါတံၢ်ဝဲဒၣ်ဖါတံၢ်အီၣ်ဘံၤအဖိခွါ အမံၤဝဲဒၣ်လၢကၠီၤအဲၣ်သိးတဂၤန့ၣ် အတၢ်ဟးက့ၤတုၤလံခဲခါအံၤ. အိ ဟးက့ၤတုၤလံဧါ ကၠီၤအဲၣ်သိးန့ၣ် တၢ်မုၢ်ပှၢ်တဂၤန့ၣ်တဲဝဲဒၣ်နီၢ်ဖီဖီန့ၣ်, အိ အဟးက့ၤတုၤလံဧါ. မ့ၢ်အဟးက့ၤတုၤလံ. အဃိသတးန့ၣ်ဒီး ခဲခါအံၤ အဝဲပျံၣ်ထီၣ်ဝဲဒၣ်ဒီးဟံၣ်ဖးဒိၣ်တဖျၢၣ်န့ၣ် ဃိလီၤအံၤဝဲဒၣ်, ဃိလီၤအံၤဝဲဒၣ်မ့ၢ်ဝံၤလီၤန့ၣ် ပျံၣ်ထီၣ်ကဒါလၢဟံၣ်ဖိတဃံၣ်ဒံၣ်တဖျၢၣ်ဒီး အဝဲအိၣ်ဝဲဒၣ်ဖဲစံၣ်တဖျၢၣ်န့ၣ်လီၤ. မ့ၢ်ကဲန့ၣ် တၢ်ဘျုးဒိၣ်မးလီၤ နဟဲတဲန့ၣ် ကဲ က့ၤထီၣ်အိၣ်ခွဲးလၢတၢ်ချၢ တတၢ်အိၣ်လီၤန့ၣ် ယကဟဲကၠီၤဟဲနၤတၢ်တမံၤနၤဟီနီၢ်ဖီဖီ, မ့မ့ၢ်မ့ၢ်သရၣ်မုၣ်, ဖဲန့ၣ်ခါန့ၣ်ဒီး တၢ်မုၣ်ပှၢ်ဖဲအအိၣ်ဝဲဒၣ်ဖဲတၢ်ကိးတဂၤန့ၣ်နီၤ မ့ၢ်ဝဲဒၣ်လၢ ကၠီအဲၣ်သိးအမိၢ်ဖိသၣ်အမိၢ်အယၢ်နီၢ်ကးကဲၣ်န့ၣ်လီၤနီၤ. ဖဲန့ၣ်ခါန့ၣ် နီၢ်ကးကဲၣ်န့ၣ်နီၤ ပှၤနၢ်ဟူဝဲဒၣ်လၢ အဝဲတၢ်လီၤမိၢ်နီၢ်ဖီဖီန့ၣ် ဟဲတဲကျီယဲလီၤန့ၣ်နီၤ အဝဲကွဲးလီၤလံာ်တဘ့ၣ်န့ၣ်လီၤနီၤ. အဝဲကွဲးလီၤလံာ်တဘ့ၣ်ဘျီဒီး ဝံၤဘျီဒ်န့ၣ်နီၤ အဝဲဟဲထီၣ်ဝဲဒၣ်လၢ နီၢ်ဖီဖီအိၣ်န့ၣ်လီၤနီၤ. ဟဲထီၣ်ဝဲဒၣ်လၢနီၢ်ဖီဖီအိၣ်ဘျီဒ်န့ၣ် တဲဝဲဒၣ်နီၢ်ဖီဖီ, တၢ်တနံၤညါအံၤ နလဲၤလၢကကၠီအအိၣ်န့ၣ်နဟါ, နလဲၤလၢကကၠီအအိၣ်န့ၣ်ဘျီဒ်န့ၣ် နဟ့ၣ်လီၤလံာ်တဘ့ၣ်အံၤနဟါ, မ့ၢ်ဝံၤဘျီန့ၣ် မၢအတဲကျၢၤနၤတဘျီဃီ အတၢ်စံးဆၢန့ၣ် နနၢ်ဟူဧါ. မ့ၢ်သရၣ်မုၣ်. ဖဲန့ၣ်ခါဒီး နီၢ်ဖီဖီဟးက့ၤဘျီန့ၣ်နီၤ အဝဲဒၣ်နီၢ်ကးကဲၣ် အဝဲဒၣ်ကၠီအဲၣ်သိးအမိၢ်ဖိသၣ်န့ၣ် ပ့ၤကြဲးဘျီဒ်န့ၣ်နီၤ နီၢ်ကးကဲၣ်ဟးက့ၤဘျီဒီး နီၢ်ကးကဲၣ်န့ၣ်လဲၤဝဲဒၣ်လၢ အဝဲဒၣ် နီၢ်ကးကဲၣ်ဝဲလဲၣ်, နီၢ်ဖီဖီန့ၣ်လဲၤဝဲဒၣ်လၢ အဝဲဒၣ်နီၢ်ကးကဲၣ် အဝဲကိးဝဲဒၣ်အကၠီတဂၤန့ၣ်အအိၣ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ် တၢ်လီၤမိၢ်မ့ၢ်မစး အဝဲဒၣ်နီၢ်ဖီဖီန့ၣ်နီၤ ကၠီထီၣ်ဒီးလံာ်တဘ့ၣ်ဒီးလဲၤတုၤဝဲဒၣ်လၢ အဝဲဒၣ်နီၢ်ကးကဲၣ်တဲဝဲဒၣ်အကၠီတဂၤန့ၣ်အအိၣ်န့ၣ်လီၤနီၤ. လဲၤတုၤလံဘျီန့ၣ်နီၤ နီၢ်ကးကဲၣ် မ့ၢ်လဲၣ် နီၢ်ဖီဖီန့ၣ် ဟ့ၣ်လီၤဝဲဒၣ်လံာ်တဘ့ၣ်န့ၣ်လၢ အဝဲဒၣ်နီၢ်ကးကဲၣ်အကၠီအိၣ်ဘျီဒီး ပှၤ နီၢ်ကးကဲၣ်အကၠီန့ၣ်နီၤ ဖးလီၤလံာ်မ့ၢ်ဝံၤဘျီဒီး တဲဝဲဒၣ်နီၢ်ဖီဖီန့ၣ် ကဲ နီၢ်ဖီဖီ ခါခါအံၤန့ၣ် က့ၤတဲကျၢၤဆိအဝဲဒၣ်ယဒ့မုၣ်န့ၣ်, ခါခါအံၤယတချုးဒံးဘၣ်မး တၢ်တသီခံသီအတီၢ်ဝံၤန့ၣ် ယကက့ၤအီၤလၢအအိၣ်လၢအတုၤလီၤနဟါ, က့ၤတဲကျၢၤအီၤကဲန့ၣ်နဟါ, မ့မ့ၢ်မ့ၢ်သရၣ်. ဖဲန့ၣ်ခါန့ၣ်ဒီး ပှၤအဝဲဒၣ်အဆီၣ်မၢနီၢ်ဖီဖီန့ၣ် ဟးက့ၤဝဲဒၣ်လၢနီၢ်ကးကဲၣ်အအိၣ်ဒီးန့ၣ်လီၤနီၤ. ဟးက့ၤ ပကတဲလၢအချ့မးနီၤ နီၢ်ကီၢ်န့ၣ် အဝဲဘၣ်လဲၤတၢ်ဒုးအိၣ်တစဲးအံၤ ပတတဲညီလၢၤဘၣ်. တၢ်ဃိသတးန့ၣ်ဒီး အဝဲဟးက့ၤဘျံးအီၤလီၢ်ခံဘျီဒီး ဟးက့ၤဝဲဒၣ်လၢနီၢ်ကးကဲၣ်အအိၣ်န့ၣ်လီၤနီၤ. ဟးက့ၤတုၤလၢနီၢ်ကးကဲၣ်အိၣ်ဘျီဒီး နီၢ်ကးကဲၣ်န့ၣ်တဲဝဲဒၣ်, ဖဲလဲၣ်နီၢ်ဖီဖီ ယကၠီတဲယါလဲၣ်. ယကၠီန့ၣ် နကၠီန့ၣ်နီၤ တဲဝဲဒၣ်လၢ ဆူညါတသီခံသီမး ကဟးက့ၤအီၤတုၤလၢအံၤ, တချုးအဟးက့ၤတုၤဘၣ်န့ၣ် အဝဲကလဲၤဆိဝဲဒၣ်လၢ တဝီသးပှၢ်အအိၣ်မ့ၢ်ဝံၤမး အကဟးက့ၤအီၤလၢနအိၣ်မး တဲဝဲဒၣ်. မ့ၢ်ဒ်န့ၣ်ဂ့ၤလံ, တၢ်အံၤန့ၣ် ဒ့ချ့န့ၣ်ဒ့ဂ့ၤလၢကတၢၢ်လီၤ. ခါခါအံၤန့ၣ် တၢ်ဂ့ၢ်လၢပကဘၣ်စးထီၣ်န့ၣ် တုၤအိၣ်ကဒါပၢၤလံနီၤ. မ့ၢ်အဲၣ်ဒိးတဲတီဒုမ့ၢ်သုနၤ ပၢ်အတသ့ၣ်ညါဘၣ်နီၤ လၢန့ၣ် နီၢ်ကးကဲၣ်အီၤဒုန့ၣ်နီၤ ဆှၢဃီၤတၢ်ပရၢလၢ အဝဲဒၣ်အကၠီတဂၤန့ၣ်အိၣ်လၢကဟးက့ၤ မၤသံဝဲဒၣ် အဝဲဒၣ် ကၠီအဲၣ်သိးန့ၣ်လီၤနီၤ. တၢ်ဒ်သိးနၢ်ဟူဝဲပရၢပကၠၢၢ်လၢကၠီအဲၣ်သိးဟးက့ၤတုၤလံအဃိသတးန့ၣ်ဒီး နီၢ်ဖီဖီအဆီၣ်မၢ်တဂၤန့ၣ်ဒုး ကဲဝဲဒၣ်နီၢ်ကးကဲၣ်အတၢ်မဲာ်ချံမးနီၤ. သ့ၣ်ညါဝဲဒၣ်လၢအဝဲဒၣ် ကၠီအဲၣ်သိးန့ၣ် ဟးက့ၤတုၤလံအဃိသတးန့ၣ်ဒီး ဟးက့ၤဆှၢဝဲဒၣ်တၢ်ပရၢကဲန့ၣ်လီၤ. ပှၤပျဲန့ၣ်ဒုးနီၤ အိၣ်ဒီးတသီခံသီသၢသီပှဲၤထီၣ်ဘျီန့ၣ်နီၤ တၢ်တနံၤန့ၣ်နီၤ ပှၤ လၢတဝီပူၤန့ၣ်နီၤ တမျးတဖၣ်န့ၣ်ဟဲဝဲလီၤလံနီၤ. တမျးတဖၣ်န့ၣ် ကဲဝဲဒၣ်တမျးခိၣ်တၢ်ဖးသူ တမျးတၢ်ဖးသူတဖှဲးဃီလၢညါ အဟဲမၤသံဝဲဒၣ် ကၠီဂ့ၤလၢာ်တဂၤန့ၣ်အဖှဲးလီၤမးနီၤ. အဝဲဟဲလီၤလၢတဝီပူၤလံန့ၣ် ဟဲလီၤလၢတဝီပူၤန့ၣ်နီၤ ဟဲလီၤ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 ဘျီဒီး ဟဲတုၤဝဲဒၣ်လၢ တဝီသးပှၢ်ဒီးဘျီဒီး ခးပိၢ်ထီၣ်ဝဲဒၣ်ကျိ ဒၣ် ဒၣ်န့ၣ်. ဖဲန့ၣ်ခါအံၤဒီး တဝီသးပှၢ်န့ၣ် တဲဝဲဒၣ်ကဲ ယမါဧၢ ယဖိမုၣ်ဧၢနီၤ, အဝဲဒၣ် တၢ်တနံၤညါဒုး တမျးခိၣ်တၢ်ဖးသူတဖှဲးဒုး ဟဲဃီၤလံ ဘၣ်သ့ၣ်ညါ နၢ်ဟူလၢကျိသီၣ်ကသ့ၣ်ကိးသီၣ်ကဲကဲဒုး တမံၤတမံၤဂ့ၤ တမျးခိၣ်တဖှဲးန့ၣ် မ့ၢ်မၤယၤတၢ်တမံၤမံၤန့ၣ်နီၤ နသုဒီဖိမိၢ်ခံဂၤတလိၣ်ဟဲထီၣ်ဘၣ်နီၤ. နတဟဲထီၣ်ဒ်လဲၣ် ပှၤကမၤဆါနၤဒီတဂၤညါဒီး ပအိၣ်ပကိးအံၤန့ၣ် ကကဲဝဲလဲၣ် ပဘၣ်ဟဲထီၣ်ဝဲယၤ. တမံၤဂ့ၤတမံၤဂ့ၤ တလိၣ်ဟဲထီၣ်ဘၣ် အိၣ်ဃဲး ယကလဲၤလီၤလၢန့ၣ်. ဖဲန့ၣ်ခါန့ၣ်နီၤ တမျးခိၣ်တၢ်ဖးသူန့ၣ်ကိးလီၤလံ တဝီသးပှၢ်ဖါတံၢ်လၢာ်ဂီၤ ဖါတံၢ်လၢာ်ဂီၤ, ယကိးနၤလၢအမုာ်န့ၣ်ဟဲလီၤနီၤ, ယမ့ၢ်လဲၤထီၣ်ဒုးနကသံ. ပှၤဖဲန့ၣ်ခါန့ၣ်နီၤ တဝီသးပှၢ်ဖါတံၢ်လၢာ်ဂီၤဒုးဟဲလီၤလံနၤ. ဧၢ ဘၣ်မနုၤလဲၣ် နၤတမျးခိၣ်တၢ်ဖးသူဧၢ, မ့ၢ်ဘၣ်တဲတီတီန့ၣ်နီၤ ခါခါအံၤန့ၣ် တချုးပဟဲလၢနအိၣ်ဘၣ်န့ၣ် ပလဲၤဝဲဒၣ်လၢ ဟံၣ်လီၢ်လံၤဟံၣ်ဖးဒိၣ်ဖျၢၣ်န့ၣ်ဝံၤလံ. ခါခါအံၤန့ၣ် ကၠီအဲၣ်သိးန့ၣ် နလဲၤပာ်ခူသူၣ်အီၤဖဲလဲၣ်ဟါ. ဧၢ ကၠီအဲၣ်သိးဒီး ပတသ့ၣ်ညါဝဲလဲၣ်, ကၠီအဲၣ်သိးဒီး အဝဲတအိၣ်အီၤလၢအဒၢးန့ၣ်, ယလဲၤဝံၤလံလၢအဒၢးန့ၣ် အကစၢ်တအိၣ်ဘၣ်အဃိသတးန့ၣ် ယဟးက့ၤအီၤလၢနဒၢးလီၤ. ကဲ တဲတီတီ နလဲၤပာ်ခူသူၣ်ကၠီအဲၣ်သိးဖဲလဲၣ်. ဟါ ကၠီအဲၣ်သိး ယတသ့ၣ်ညါဝဲလဲၣ်, ဒီးပပျံၢ်ထီၣ်န့ၢ်အီၤစံၣ်ဝံၤဘျီဒီး အဝဲအိၣ်လၢအကစၢ်စံၣ်န့ၣ်ဒီး အဝဲပအိၣ်လၢပကစၢ်ဒီး ပကသ့ၣ်ညါဝဲလဲၣ် အလဲၤအက့ၤဖဲလဲၣ်. တဝီသးပှၢ် ယတဲနၤတီတီလီၤနီၤ, အဝဲဒၣ် တၢ်တနံၤညါဒုး နမ့ၢ်တတဲပၠးယၤလၢခံတဘျီ ယမ့ၢ်ဟဲဒုး နကဘၣ်တဲပၠးယၤလၢအမ့ၢ်လီၤနဟါ. ဒီးအတအိၣ်ဘၣ်နီၤ, ဖဲယအိၣ်အံၤဒုး ယတပာ်ခူသူၣ်အီၤဘၣ်, မ့ၢ်အဟးတလိၣ်လိၣ်ဧါသု. နတဲလံတၢ်တဂ့ၤနီၤ, အါ တမ့ၢ်ဘၣ် ယတဲတပှၢ်တၢၢ်လီၤ. နမ့ၢ်တဲတပှၢ်တၢၢ်ဒုးဒီး ဆူညါသၢသီန့ၣ် ယကဟဲဒီးတဘျီဒီး ယမ့ၢ်တထံၣ်ဝဲဒၣ် အဝဲဒၣ်ကၠီအဲၣ်သိးဘၣ်ဒီး မ့ၢ်နၤဒုးနသးတမူကဘၣ်ဟးထီၣ်, ယတလံၣ်အီၣ်နၤဘၣ်. ဖဲန့ၣ်ခါဒီး တမျးခိၣ်သ့ၣ်တဖၣ်န့ၣ် ကိးက့ၤအပျဲၢ်ဘျီဒီး က့ၤထီၣ်ကဒါလၢတဝီချၢလၢာ်ကၠီပျီ, တၢ်တၢ်ပညိၣ်န့ၣ် ဟဲဝဲဒၣ်လၢကဟဲမၤသံဝဲဒၣ်ကၠီအဲၣ်သိးမး. တၢ်ဃိသးန့ၣ်ဒီး တထံၣ်ကၠီအဲၣ်သိးဘၣ်ဘျီဒုဒီး က့ၤစံၣ်ကဒါလၢတၢ်ချၢလၢာ်ကၠီပျီဝဲဒၣ်န့ၣ်လီၤနီၤ. ပှၢ်ဖဲန့ၣ်ခါန့ၣ်နီၤ အဝဲတဝီသးပှၢ်ဖါတံၢ်လၢာ်ဂီၤတဲဝဲဒၣ်, သုဟဲတဘျီအံၤနီၤ ကၢ်ဂ့ၤလၢကၠီၤအဲၣ်သိးတအိၣ်ဘၣ်, ကၠီၤအဲၣ်သိးမ့ၢ်အိၣ်ဒုးသုကဘၣ်သံလၢာ်ကၠီပျီ. ပှၤအိၣ်ဒီးဖဲန့ၣ်လၢခံတနံၤတဘျီဒီး ကၠီၤအဲၣ်သိးဟးက့ၤဝဲဒၣ်န့ၣ်လီၤနီၤ. ကၠီၤအဲၣ်သိးဟးက့ၤတနံၤန့ၣ်နီၤ ဘၣ်ဝဲဒၣ်လၢ အဝဲဒၣ်တဝီသးပှၢ်န့ၣ် အိၣ်ဝဲဒၣ်လၢဟံၣ်မဲာ်ညါန့ၣ်, ကၠီၤအဲၣ်သိးဟးက့ၤဘျီဒီး ဖိဒိၣ်ခွါ ဖိဒိၣ်ခွါ ဟဲလံ ဟဲလံ ဖါတံၢ်ကတဲနၤတၢ်တမံၤ. ဘၣ်မနုၤလီၤဖါတံၢ်, ဒီးမဟါန့ၣ်နလဲၤဖဲလဲၣ်. မဟါန့ၣ်ယလဲၤဖဲလဲၣ်ဒီး ယလဲၤဝဲဒၣ်လၢတၢ်လီၢ်လၢအပူၤကွံာ် ယလဲၤဘၣ်က့ၤဘၣ်သ့ၣ်တဖၣ်န့ၣ်မ့ၢ်နီၤ ယဟးဃုသ့ၣ်ညါတၢ်တစဲးတမှဲၤအဃိသတးန့ၣ် ယဟးက့ၤတုၤလၢတၢ်တနံၤညါ. ကၢ်ဂ့ၤလၢနတအိၣ်ဘၣ် နမ့ၢ်အိၣ်ဒီးနကလီၤဘၣ်တၢ်ကီတၢ်ခဲ. ဒီးဘၣ်မနုၤလီၤ. ဖဲနတအိၣ်ဘၣ်တနံၤန့ၣ်နီၤ တမျးကိၢ်တၢ်ဖးသူန့ၣ် ဟဲဃုနၤလီၤ. ဟဲဃုယၤဒီး အဝဲစံးဝဲဒၣ်မ့ၢ်နပာ်ခူသူၣ်ယၤ သ့ၣ်ညါဘၣ်တၢ်အဃိသတး တဝီသးပှၢ်ဒုးတဲအီၤယဲန့ၣ်မ့ၢ်လီၤဒီး ယတဲဝဲဒၣ်တမျးကိၢ်တၢ်ဖးသူန့ၣ် ယတပာ်ခူသူၣ်ဘၣ်. အဃိသတးန့ၣ် အဝဲကဟဲဒီးလၢခံတဘျီဒီး အဃိသတးန့ၣ်ဒီး အဝဲမ့ၢ်ဟဲလၢခံတဘျီဒုးဒီး တမံၤတမံၤန့ၣ်ဒၣ်တလိၣ်ဟးနီတလိၣ်လီၤမ့ၢ် တၢ်တသီခံသီအတီၢ်ပူၤ အဝဲဆ့ဘၣ်ယၤန့ၣ်နီၤ ဆူညါသၢသီန့ၣ် အဝဲကဟဲတဘျီဒီး တၢ်ဃိသတးန့ၣ်ဒီး နဲဒၣ်တၢ်တသီခံသီအတီၢ်ပူၤလိၣ်ဟးနီတလိၣ်ဘၣ်. တံၤ ယတဟးနီတလိၣ်ဘၣ်. ပှၤတၢ်ဃိသတးန့ၣ်ဒီး လၢခံတနံၤဒီးဘျီန့ၣ်နီၤ ပှၤတဝီသးပှၢ်အဖိခွါဖးညၣ်သုၣ်တဂၤန့ၣ်နာ်က့ လၢတဝီအဂၤတဖျၢၣ်န့ၣ် အဖါတံၢ်န့ၣ်အိၣ်တဆူၣ်အိၣ်တချ့ဘၣ်အဃိသတးန့ၣ်ဒီး မၢလီၤဝဲဒၣ်လၢ အဝဲဒၣ် အဖါတံၢ်အီၤဒ်သိးအဒီပုၢ်ဝဲၢ်ဒီးအပၢ်ယဲန့ၣ်မ့ၢ်နီၤ အဒီပုၢ်ဝဲၢ်ဒီးတဝီသးပှၢ်ဖါတံၢ်လၢဂီၤန့ၣ် ဖဲန့ၣ်ခါန့ၣ်ဒီး အဝဲကွဲးဆၢလံၤလၢ အကၠီအိၣ်ကၠီဧၢ ကၠီအိၣ်တဆူၣ်ဘၣ်နၤတချုးလီၤနီၤ တၢ်ဒ်သိးအဝဲ ဖးညၣ်သုၣ်အဖါတံၢ်ဂၤန့ၣ်ကဲဝဲဒၣ် အပၢ်ဒ့ဖိမ့ၢ်နီၤ တၢ်အဃိသတးန့ၣ်ဒီး အအိၣ်တဆူၣ်အိၣ်တချ့ဘၣ်အဃိသတးန့ၣ် ကွဲးဆၢဝဲဒၣ်လံၤလၢတဝီသးပှၢ်အိၣ်ယဲန့ၣ်ဒီး ဖိခွါဧၢနီၤ ဖဲန့ၣ်တဝီသးပှၢ်ဖါတံၢ်လၢဂီၤန့ၣ် တဲဝဲဒၣ်အဖိခွါဖးညၣ်သုၣ်န့ၣ် ဖိခွါဧၢနီၤ လၢန့ၣ်နတံၤတဂၤဒီးအိၣ်တဆူၣ်ဘၣ်နၤတချုးလီၤ တၢ်အဃိသတးန့ၣ်ဒီး မ့မ့ၢ်ပၢ်ဒီးပၢ်လဲၤတသ့ဘၣ်နီၤ ဆူညါတသီခံသီန့ၣ် တမျးခိၣ်တၢ်ဖးသူန့ၣ် ကဟဲလၢပၢ်အိၣ်ဒံးအဃိသတးန့ၣ်ဒီး ပၢ်ဟးတသ့ဘၣ် ပၢ်မ့ၢ်ဟးဘၣ်ဖုးဒီး ပှၤတဝီဖိသ့ၣ်တဖၣ်အံၤ ကဘၣ်တၢ်ကီတၢ်ခဲဒီး အဃိသတးန့ၣ်ဒီး နနဲနလဲၤဆိနၤတဂၤန့ၣ်ယါနီၤ တဲလၢပၢ်တချုးဒံးဘၣ်အဃိသတးန့ၣ်ဒီး နလဲၤထီၣ်ဆိလၢအအိၣ်န့ၣ်ယါနီၤ ဖဲန့ၣ်ခါန့ၣ်ဒီး ပှၤအဝဲဒၣ်တဝီသးပှၢ်အဖိခွါဖးညၣ်သုၣ်န့ၣ်နီၤ ဘိၣ်ထီၣ်ထၢၣ်ဝံထီၣ်ထၢၣ်ဝံထီၣ်မီၤဘျီဒီး လဲၤဝဲဒၣ်လၢအပၢ်တဝီန့ၣ်လီၤနီၤ ပှၤအိၣ်ဒီးဖဲန့ၣ်ပူၤဂ့ၤသၢသီဘျီဒ်န့ၣ်နီၤ ပှၤတမျးခိၣ်တၢ်ဖးသူဖှဲးဒ်ဟဲလံ ဖဲအဝဲသ့ၣ်ဟဲခါန့ၣ်နီၤ အဝဲဟဲဒၣ်လၢဟါလီၤခီ တၢ်ဒ်သိးဟါလီၤခီ ဂီၤခီတၢ်တဖၣ်န့ၣ်ဟီဒုး ဂီၤခီတုၤလၢဟါလီၤခီဒုးဒီး အဝဲဒၣ်ကၠီၤအဲၣ်သိးဒီးပှၤတဝီဖိသ့ၣ်တဖၣ်န့ၣ် လဲၤမၤလိတၢ်ထိသဲးလၢတဝီကတီၢ်တၢ်ပျီတလိၣ်န့ၣ်လီၤနီၤ တၢ်တနံၤန့ၣ်ဒုးနီၤ တဝီသးပှၢ်ဒုးဟဲလီၤလံနီၤ တဝီသးပှၢ်ဟဲလီၤတဘျီန့ၣ်နီၤ ဖဲန့ၣ်ခါန့ၣ်ဒီး တဝီသးပှၢ်ဟဲလီၤဝဲလဲၣ်နီၤ တမျးခိၣ်တၢ်ဖးသူတဖှဲးန့ၣ်ဟဲလီၤလံ တမျးခိၣ်တၢ်ဖးသူတဖှဲးန့ၣ်ဟဲလီၤဒီးကသံၣ်ဒီး မနုၤဒုးဒီဒူၣ်ဒီးအခ့အပှၤပိာ်ကအိၣ်အဂၤ 30 ယဲၢ်နၤ တဲဒၣ်ပိၢ်စၢ်န့ၣ် ဟဲလီၤလၢအပျဲၢ်ဘျီဒီး ဟဲဝဲတရံးဝဲဒၣ်တဝီသးပှၢ်ဟံၣ်တဖၣ်န့ၣ်လၢာ်ကၠီပျီ ကဲတဝီသးပှၢ် ယတဲဘၣ်နၤဝံၤလံမ့ၢ်ယၤအံၤ သၢသီပှဲၤထီၣ်လံ တၢ်ဃိသးန့ၣ်ဒီး ကဲ နလဲၤပာ်ကၠီၤအဲၣ်သိးဖဲလဲၣ် ထုးထီၣ်တဘျီဃီ ကၠီၤအဲၣ်သိးဒုး ယလဲၤယတပာ်အီၤတၢ်နီတမံၤဘၣ် အဝဲအိၣ်တၢ်တနံၤညါဒုး အအိၣ်ဖဲတဝီအိၣ်လီၤ တၢ်မ့ၢ်အဝဲလဲၤဖဲလဲၣ်လဲၤဖဲလဲၣ်ဒုး ဖါတံၢ်တသ့ၣ်ညါက့ၢ်ဘၣ် ကဲ နမ့ၢ်တသ့ၣ်ညါဘၣ်န့ၣ် ဒိတကျိၤတၢ် မၢပှၤတဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဖဲစံၣ်မဲာ်ညါအံၤခဲလၢာ်ခဲဆ့န့ၣ် ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ် ဒိတကျိၤလီၤဝဲဒၣ်န့ၣ်နီၤ ဒိဝဲဒၣ်ကျိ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 ဘျီဒီး တၢ်စ့ဖိဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဝဲဒၣ်လၢာ်ကၠီပျီ ပှၤဟဲအိၣ်ဖှိၣ်သ့ၣ်တဖၣ်န့ၣ်အကျါန့ၣ်နီၤ လၢသူၣ်ဘီၣ်သးစၢ်လၢအလဲၤမၤလိတၢ်ထိသ့ၣ်တဖၣ်န့ၣ် တပာ်ဝဲဒၣ်ဘၣ်န့ၣ်လီၤနီၤ ဖဲန့ၣ်ခါန့ၣ်ဒီး တဝီသးပှၢ်န့ၣ် တဲလီၤဝဲဒၣ် တဝီသးပှၢ်တဲလီၤဝဲဒၣ် ခဲခါအံၤန့ၣ်နီၤ မ့ၢ်သုထံၣ်ဘၣ်ဝဲဒၣ်ကၠီၤအဲၣ်သိးတဂၤဂၤက့ၢ်ဧါနီၤ ဘၣ်ဆၣ်ဒီး ပှၤတဝီဖိသ့ၣ်တဖၣ်န့ၣ်သ့ၣ်ညါ ကၠီၤအဲၣ်သိးန့ၣ် လဲၤမၤလိသးလၢန့ၣ် တၢ်မၤခီဒုးတဲဝဲဒၣ်လၢတသ့ၣ်ညါဝဲဘၣ်န့ၣ် ဒီးပတသ့ၣ်ညါဘၣ်ယဲ တဝီသးပှၢ် တၢ်တနံၤညါဒီး ပထံၣ်အီၤလၢစံာ်ပျီပူၤတဘျီဘျီလၢ အဝဲဒၣ်ဃုာ်ပူၤတဘျီဘျီလၢကျိးပူၤတဘျီဘျီယဲန့ၣ်က့ဒီး ဖဲန့ၣ်ခါန့ၣ်ဒီး ပှၤတမျးခိၣ်တဖၣ်န့ၣ် သုဘၣ်လံၣ်အီၣ်ယၤတဂ့ၤနီၤ သုဘၣ်လံၣ်အီၣ်ယၤနီတဂၤဒီး ယကခးသံသုဒီတဝီ ဖဲန့ၣ်ခါန့ၣ်နီၤ တမျးခိၣ်တၢ်ဖးသူန့ၣ် ခးပူထီၣ်ကျိဒီ ကလးလၢတၢ်ဖးဖီန့ၣ်တထံၣ် ဖဲန့ၣ်ခါန့ၣ်ဒီး လၢအဝဲဒၣ်ကၠီၤအဲၣ်သိးသ့ၣ်မနၤအအိၣ်န့ၣ်နီၤ အဝဲသ့ၣ်မၤလိတၢ်ထိန့ၣ် နၢ်ဟူဝဲဒၣ်ကျိသီၣ်ဒီဒုး တဘျီညါဒုးဘၣ်ဒီးတမျးတဖၣ်န့ၣ် နုာ်လီၤလၢပတဝီပူၤလံနၤ ဖဲန့ၣ်ခါန့ၣ်ဒီး ကၠီၤအဲၣ်သိးန့ၣ် တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲဝဲဒၣ်တမျးခိၣ်တၢ်ဖးသူသ့ၣ်ပှဲၤဟဲတၢ်တနံၤညါန့ၣ် လၢအဝဲသ့ၣ်ဟဲဃုယၤလီၤ. တမံၤတမံၤဂ့ၤ နသုန့ၣ် အိၣ်တီၢ်ဖဲဖဲအံၤ, တမံၤတမံၤတလိၣ်မ့ၢ်ဟဲမၤပြူထီၣ်ဘၣ်နီၤ. အဝဲသ့ၣ်လိၣ်ဘၣ်ယၤအဃိသတးန့ၣ်ဒီး အဝဲဒၣ်ယကက့ၤထိန့ၢ်ယၤတဂၤလီၤ. နသုအိၣ်ဖဲမၤလိဘၣ်စၢၤသုသးဖဲ တဘၣ်ဟဲတၢ်နီတမံၤဘၣ်. သုမ့ၢ်နၢ်ဟူကျိအသီၣ်အါထီၣ်ဒီးဆူညါတထံၣ်ခံထံၣ်န့ၣ်နီၤ, ဟဲက့ၤဂီၤ, တဘၣ်ဟဲက့ၤဂီၤ တဘၣ်တၢ်နီတမံၤဘၣ် သုနၢ်ဟူဧါ. ဖဲန့ၣ်ခါန့ၣ်ဒီး ပှၤသူၣ်ဘီၣ်သးစၢ်လၢအမၤလိတၢ်ထိသ့ၣ်တဖၣ်န့ၣ်ဒီး တတဲဝဲဒၣ်တၢ်နီတမံၤဘၣ်ဒီး အိၣ်ကနၣ်ဝဲဒၣ်ဖဲန့ၣ်န့ၣ်နီၤ. ဖဲန့ၣ်ခါဒီး ကၠီၤအဲၣ်သိးဒုးဟးက့ၤလီၤလံနီၤ. တဝီသးပှၢ်, ယတဲနၤပာ်ဝံၤလံဒီး တၢ်ခံသီသၢသီအတီၢ်ပူၤန့ၣ် ယကဟဲလၢအတုၤလီၤဒီး ယတဲနၤဒီး တဲပာ်ဝဲဒၣ်ကၠီၤအဲၣ်သိးန့ၣ် မ့ၢ်လဲၤက့ၤနီတဘျီဒီး ဒီးယတဲဃာ်ဝဲ တမျးခိၣ်တၢ်ဖးသူ အဝဲလဲၤဖဲလဲၣ်ဒုးပတသ့ၣ်ညါက့ဘၣ်. အိၣ်တၢ်စ့ၢ်ဝဲလီၤဒီး နၤအံၤဒုး ယကမၤသံဘၣ်ဖုးနၤနၤ. ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူန့ၣ် ထူတံၢ်ဝဲဒၣ်တဝီသးပှၢ်သးန့ၣ်ပှၢ်န့ၣ် ဒီးအိၣ်လီၤဒီး တဝီသးပှၢ်န့ၣ် လီၤဃံၤဝဲဒၣ်ပြူၤ. ဖဲန့ၣ်ခါန့ၣ်ဒီး တဝီသးပှၢ်အဖိဒီးအမါဒီး ဟဲထီၣ်စုၣ်ဝဲဒၣ်န့ၣ်နီၤ. အဖိမုၣ်ဒီးအမါန့ၣ် ဟဲထီၣ်ဝဲဒၣ်န့ၣ်နီၤ. မ့ၢ်အဖိခွါဒီးလဲၤလၢအဖါတံၢ်အိၣ်ဝဲဒၣ်. တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး ပှၤထူတဝီသးပှၢ်လီၤဒီး တဝီသးပှၢ် နတဲမ့ၢ်တတဲဘၣ်လဲၣ်အံၤ နလဲၤပာ်ခူသူၣ်ကၠီၤအဲၣ်သိးဖဲလဲၣ်. နမ့ၢ်တတဲဘၣ်ဒီး ယကခးသံနၤတဘျီဃီလီၤ. ဖဲန့ၣ်ခါန့ၣ်ဒီး ယတဲနၤဝံၤလံ ယတပာ်ခူသူၣ်ဘၣ်. တၢ်ဃိသတးန့ၣ်ဒီး မ့ၢ်အအိၣ်ဖဲလဲၣ်ဖဲလဲၣ် ပကသ့ၣ်ညါက့ၤဝဲလဲၣ်. ဖဲန့ၣ်ခါန့ၣ်ဒီး ပှၤတမျးခိၣ်တၢ်ဖးသူန့ၣ်တဲအီၤ နၤဒုး ယကခးသံညါညီထံအီၤထၢ. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးန့ၣ်ပၢၢ်ထီၣ်လံနီၤ. ဟဲ မၤယဲန့ၣ်တဂ့ၤ, ခဲခါအံၤသုလိၣ်ဘၣ်ယၤမ့ၢ်ဧါ, ခဲခါအံၤယၤလီၤအံၤ ကၠီၤအဲၣ်သိးန့ၣ်ယၤလီၤ. ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူန့ၣ်ကွၢ်ဃီၤဝဲဒၣ် အီ နၤန့ၣ်ကၠီၤအဲၣ်သိးလၢ်, လီၢ်ခၢၣ်တဘျဲစုဘျဲခီၣ်မုၢ်နီၤ, ဒိၣ်ပိာ်ခွါဒီးတယီၤကိၤက့ဒီး, ဟဲဃီၤလံ ဟဲဃီၤလံ, ဘၣ်မနုၤဃိလဲၣ် ယလိၣ်ဘၣ်နၤတီတီကါလီၤ တၢ်တနံၤညါန့ၣ်. နမ့ၢ်လိၣ်ဘၣ်ယၤန့ၣ် လိၣ်ဘၣ်ယၤယၤ, ဘၣ်လီၤနဘၣ်မၤပှၤလၢအတဘၣ်ဆဲးလၢၤဘၣ်ဒိၣ်အံၤ ပှၤတဝီဖိသ့ၣ်တဖၣ်အံၤ တဝီသးပှၢ်သ့ၣ် နဘၣ်မၤနာ်အီၤဘၣ်လဲၣ်, တဘၣ်ဆဲးလၢၤအီၤဒီး နလိၣ်ဘၣ်အီၤမ့ၢ်ဧါ, ခဲခါန့ၣ် ယဟဲက့ၤတုၤလံ, နကမၤကကါလီၤ. ယကမၤကကါလဲၣ်ဒုး နအဲၣ်ဒိးသ့ၣ်ညါဒုးဟဲဃီၤသု, နၤအံၤနီၤ ပှၤမၢဝဲဒၣ်ယဟဲဖီၣ်န့ၢ်နၤလီၤ. ပှၤမၢယဟဲဖီၣ်န့ၢ်နၤလီၤ, ယမၤသံနၤတန့ၢ်ဘၣ်. တၢ်ဃိသတးန့ၣ် ယကဘၣ်ဖီၣ်န့ၢ်နၤလီၤ. ဒီးအဝဲဒၣ် နမ့ၢ်အဲၣ်ဒိးဖီၣ်ယၤဒုး, ဒ်သိးနဖီၣ်ယၤကန့ၢ်အဂီၢ်န့ၣ် နကမၤကကါလီၤ. ဒီးဒ်သိးယဖီၣ်နၤကန့ၢ်အဂီၢ်ဒုး နၤလၢယၤဒုး ကဘၣ်ဆါဂံၢ်ဆါဘါ, ယကမၢလီၤယပျဲၢ်ဖိယါလၢနၤမ့ၢ်ဝံၤမး, အဝဲဒၣ်ယကယါလၢနၤလၢယကစၢ်ယၤ. ဖဲန့ၣ်ခါန့ၣ်ဒီး သ့ဝဲသု, တၢ်မၢခီန့ၣ်နီၤ တဘၣ်ဆဲးဒီးပှၤတဝီဖိန့ၣ် သုတဘၣ်မၤပှၤတဝီဖိတၢ်နီတမံၤဘၣ်နီၤ တၢ်ဖးသူ. ယတမၢဘၣ်. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် တကၢထီၣ်ခံ ကဲကဲကဲ, ကၠီၤအဲၣ်သိးတဲဝဲဒၣ် ပှၤတဝီဖိသ့ၣ်တဖၣ် တဘၣ်ဆဲးလၢၤသုဘၣ်, သုဂုၤဂ့ၤသုခံ သုအိၣ်အံၤလၢတၢ်လီၢ်လၢဃၣ်ဃၢၤတလိၣ်. ဖဲန့ၣ်ခါန့ၣ်ဒီး ပှၤတမျးခိၣ်တၢ်ဖးသူန့ၣ် နီလီၤဝဲဒၣ်အပျဲၢ်လၢပလးတီၤတီၤတဂၤ ဟဲဝဲလီၤလံနၤ. ဟဲဝဲလီၤကဲ အဝဲဒၣ်အံၤ, ယကမၢယပျဲၢ်တဂၤအံၤ ဆါဂံၢ်ဆါဘါလၢနၤနီၤ, ယပျဲၢ်တဂၤအံၤထိနၤမ့ၢ်နၢၤဒုး နကဘၣ်ဒိးဖီၣ်သး, မ့ၢ်တနၢၤဘၣ်ဒုး နၤဒုးနဒွးကဘၣ်နၤဟါ. ဖဲန့ၣ်ခါန့ၣ်ဒီး ပှၤတမျးခိၣ်တၢ်ဖးသူပျၢ်လီၤဝဲဒၣ်အပျဲၢ်တဂၤန့ၣ် ထိလိာ်သးလၢကၠီၤအဲၣ်သိးလံနၤ, ထိထိထိပှၤ, အပျဲၢ်န့ၣ်ပလးတီၤဘျီဒုးဒီး လူၤထိဒၣ်အသးတဟီၣ်ဆူၣ်ကဲနၤ, လူၤထိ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 ဘျီဒီး ဖဲန့ၣ်ခါန့ၣ်နီၤ အဝဲဒၣ် ကၠီၤအဲၣ်သိးန့ၣ် နီၣ်ဘၣ်ဝဲဒၣ်လၢနီၢ်မုၢ်လါအပၢ်တဲဝဲဒၣ် လၢနီၢ်မုၢ်လါအပၢ်မၤလိဝဲဒၣ်ကၠီၤအဲၣ်သိးတၢ်ထိခါန့ၣ်, ကဲ ဖိဒိၣ်ခွါဧၢနီၤ, တၢ်လၢဒုၣ်ဒါမ့ၢ်ကထိနၤန့ၣ်နီၤ နကဘၣ်ကွၢ်ဝဲဒၣ်အစုခီၣ်ဟဲမ့ၢ်ဝံၤမး နကဘၣ်ကွၢ်အကွဲးမ့ၢ်ဝံၤမး နကဘၣ်ထိအီၤ. ဖဲန့ၣ်ခါန့ၣ်ဒီး အဝဲနီၣ်ဘၣ်ဝဲဒၣ်နီၤ အဝဲဒၣ်အသရၣ်နီၢ်မုၢ်လါအပၢ် အတၢ်တဲအဃိသတးန့ၣ်ဒီး အဝဲဒၣ်တမျးခိၣ်တၢ်ဖးသူအပျဲၢ်တၢ်ပလးတီၤတီၤန့ၣ် လူၤထိအီၤလဲၤလိၤ. အဝဲပလဲၤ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 ကွၢ်ဝဲဒၣ်လၢအကွဲးလီၤတအံၤန့ၣ်ဒီး အဝဲထိဝဲဒၣ်တၢ်ဘီအုၣ်ဂၤန့ၣ် အခါကၠီၤခံတထံၣ်ထး ဘျီန့ၣ် တၢ်ဘီအုၣ်ဂၤန့ၣ် ဝၣ်ဖူလဲၤလီၤညီခါကၠီၤခံဒီး ပှၤတဂၤအံၤဃးဃံဧါ. ဖဲန့ၣ်ခါန့ၣ် အတၢ်လူၤထိကၠီၤအဲၣ်သိးလဲၤလိၤနၤ, ကၠီၤအဲၣ်သိးပလဲၤပလဲၤပလဲၤတစ့ၢ်ဝဲဒီး ကၠီၤအဲၣ်သိးထိဒီးဂီၤဃံကျါတထံၣ်, ကၠီၤအဲၣ်ဒိးထိဒီးဂီၤဃံကျါ ထိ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 တကၠိၢ်ဖိဘျီဒီး ပှၤတမျးခိၣ်တၢ်ဖးသူအပျဲၢ်တၢ်ပလးတီၤတီၤတဂၤန့ၣ် လီၤဃံပြူၤနၤ, လီၤဃံပြူၤလီၤဒီး နၤအံၤလီၢ်ခၢၣ်နစိကမီၤတညးက့မး. ဖဲန့ၣ်ခါန့ၣ်ဒုဒီး နဂ့ၢ်ဒ်န့ၣ်ချ့ဖဲလဲၣ်ချ့ချ့ နဂ့ၢ်လၢ နစံၣ်ယကျိချံတဖျၢၣ်တပူၤဘၣ်နဟူဧါ. ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူန့ၣ် ပညိၣ်အကျိလၢ အဝဲဒၣ်ကၠီၤအဲၣ်သိးအိၣ်ဘျီဒီး အဝဲခွဲးဝဲဒၣ်အမဲာ်ခွဲးန့ၣ် ခြၣ် အကျိတပိၢ်လဲၣ်. ဒီးပှၤတဂၤလၢ်လဲၣ် ခးလၢကျိတပိၢ်ယါလဲၣ်, ခးလၢကျိတပိၢ်ဝဲလိၣ်ဝဲလဲၣ်နၤ မၤလၢဃဲၤဒ်အဲၣ်. ဖဲန့ၣ်ခါန့ၣ် အဝဲစံၣ်လီၤလၢကသ့ၣ်ခိၣ်ဘျီဒီး အဝဲဟဲဃီၤဝဲဒၣ်န့ၣ်, အဝဲဟဲဃီၤဘျီဒုဒီး အဝဲကျီဝဲဒၣ်ကၠီၤအဲၣ်သိးဒီးဃဲၤန့ၣ်နီၤ, အဒီဖးထီတဘ့ၣ်န့ၣ် အဝဲကျီဝဲဒၣ်ကၠီၤအဲၣ်သိးတထံၣ်ဒီး အတၢ်ဘၣ်နၤဘၣ်ဆၣ်န့ၣ် အတၢ်တနုာ်ဘၣ်စ့နၤ. ဖဲန့ၣ်ခါန့ၣ်ဒီးကဲ တမျးခိၣ်တၢ်ဖးသူ, မ့ၢ်ဘၣ်တဲနၤတီတီန့ၣ် တၢ်တနံၤညါအံၤနီၤ ယတအဲၣ်ဒိးမၤသံတၢ်ဘၣ်, ယတအဲၣ်ဒိးမၤသံတၢ်ဘၣ်. တၢ်ဃိသတးန့ၣ် ကိးဂ့ၤနခ့နပှၤတဖၣ်အံၤ က့ၤဂ့ၤက့ၤဂ့ၤ တလိၣ်မၤအၢမၤနးဝဲဒၣ်ပှၤတဝီဖိသ့ၣ်တဖၣ်ဘၣ်. ယတဲနၤဝံၤလံနီၤ တၢ်တနံၤညါဒုး ယတအဲၣ်ဒိးမၤသံတၢ်ဘၣ်. လၢခံတနံၤနမ့ၢ်ဟဲဒီးဒုး တဲလၢယအၢတဂ့ၤနီၤ အဝဲန့ၣ်ဒုး နသးတမူဒီးနကစၢ်လီၤနဟူဧါ. ဝဲဖဲန့ၣ်ခါန့ၣ် တမျးခိၣ်တၢ်ဖးသူတဖၣ်န့ၣ် ပျံၤတၢ်ဘျီဒုဒီး ကိးဂ့ၤအခ့အပှၤအဂၤ 30 ဘျဲၣ်ဘျဲၣ်န့ၣ် က့ၤဝဲဒၣ်လၢကၠီပျီနၤ. က့ၤတုၤလၢအတၢ်လီၢ်ဘျီဒုဒီး တဲဝဲဒၣ် ပှၤတဂၤအံၤဒီး ခးလဲၤကျိဒီးထီၣ်ကျီလဲၤဃဲၤထီၣ်တနုာ် မ့ၢ်အရၤလဲၣ်. ပှၤအံၤဒုးကဘၣ်အိၣ်ဒီးကသံၣ်ပံကသံၣ်ကျၢၤတခါခါတီတီနၤပှၤအံၤဒုး. ဖဲန့ၣ်ခါန့ၣ်နီၤ တမျးခိၣ်တၢ်ဖးသူန့ၣ် ဆိကမိၣ်ဒီးတၢ်တခါန့ၣ်ဒီး ဆိကမိၣ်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 ဘျီဒီး လၢခံတနံၤလီၤဒီး အဝဲတဲဝဲဒၣ်အပျဲၢ်ဝဲန့ၣ် ကဲပျဲၢ်ဖိ, ဒ်သိးပှၤလၢအအိၣ်ဒီးကသံၣ်ပံကသံၣ်ကျၢၤ ပှၤလၢနၢၤအီၤကအိၣ်န့ၣ် သုဟးဃုတဘၣ်လၢၤယၤ. ဖဲန့ၣ်ခါန့ၣ်နီၤ အပျဲၢ်လၢဃၣ်ဃၢၤသ့ၣ်တဖၣ်န့ၣ် တဲဝဲဒၣ် ကဘၣ်အိၣ်ဒၣ်ဃီ, တၢ်လၢကသံၣ်ပံကသံၣ်ကျၢၤမ့ၢ်အိၣ်ဒီး ပှၤလၢအနၢၤကသံၣ်ပံကသံၣ်ကျၢၤန့ၣ် ကဘၣ်အိၣ်ဒၣ်ဃီ. တၢ်ဃိသတးန့ၣ်ဒီး ပှၤတၢ်တနံၤန့ၣ်ကဲပျဲၢ်ဖိ, ယကပျၢ်လီၤသု တၢ်သၢသီအတီၢ်ပူၤ သုဟးဃုန့ၢ်ယၤပှၤလၢအအိၣ်ဒီးကသံၣ်ပံကသံၣ်ကျၢၤ အိၣ်တဂၤခံ အိၣ်တဂၤဂၤမၢ်နီၤဝဲ. ဖဲန့ၣ်ခါန့ၣ်ဒီး ပှၤအဝဲပျၢ်လီၤဝဲဒၣ်အပျဲၢ်ဖိန့ၣ်လီၤနီၤ. တဲဒီးလၢချ့ဒီး ဆူညါသၢသီပှဲၤထီၣ်ဘျီဒုဒ်န့ၣ်နီၤ အပျဲၢ်ဖိတဖၣ်န့ၣ်ဟးက့ၤလံနီၤ. အပျဲၢ်ဖိတဖၣ်န့ၣ်ဟးက့ၤဘျီန့ၣ်နီၤ လၢဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်ဟးက့ၤတုၤဘျီဒီးတဲဝဲဒၣ် ဝ့ရၣ် ခဲခါဒုး ယဟးက့ၤကိးန့ၢ်နၤ ဘၣ်တဂၤလံနီၤ, ပှၤလၢအနၢၤပှၤကသံၣ်ပံကသံၣ်ကျၢၤန့ၣ်, မ့ၢ်အမ့ၢ်ဧါ, ဒီးအမံၤဧါလီၤ. အမံၤဒုးယတသ့ၣ်ညါဘၣ်, တၢ်မုၢ်ခီၣ်ဒီးပှၤတဂၤအမံၤဒိၣ်ပျဲမးနီၤ, အမံၤလၢမီတလိနီၤ, ထိကသ့ၣ်ကသ့ၣ်သံ, ထိကဆီကဆီသံ, ထိကျီၢ်ကျီၢ်သံ, ထိပနၢ်ပနၢ်သံ, တၢ်လၢတၢ်ဖိတၢ်လံၤတမံၤလၢၤတမံၤနီၤ, မ့ၢ်ဘၣ်ဒီးအစုသၣ်တထံၣ်ဃီဃီန့ၣ် အသးသမူဟးထီၣ်တဘျီဃီလီၤ. မ့ၢ်မ့ၢ်ဧါ, ဒီးမ့ၢ်တမ့ၢ်နဟဲဆါကွၢ်မၢ်အံၤ ဝဲဒၣ်ဒီးပထံၣ်လၢမဲာ်သၣ်ချံဝံၤဒီးပနာ်အီၤလံ, တၢ်ဃိသးန့ၣ်ဒီး ယဟးက့ၤကိးန့ၢ်နၤန့ၣ်လီၤ, အမံၤလၢမီတလိမၢ်. ဝ့ၢ်မီတလိဒုး, အဃိသးန့ၣ် မ့ၢ်အိၣ်ခိးကၠိဖိ, ပှၤတကၠိဘျီဒ်န့ၣ်ဒီး ပှၤဝဲဒၣ် နီၢ်ကးကဲၣ်သဲးဟဲတုၤက့လီၤနၤ, နီၢ်ကးကဲၣ်သဲး ဒီးအဝဲဒၣ်အဆီၣ်မၣ်နီၢ်ဖီဖီသ့ၣ်မနၤဟဲတုၤလၢ အဝဲတၢ်ဖးသူအိၣ်ဘျီဒ်ဒီး ပှၤ နီၢ်ကးကဲၣ်န့ၣ်စံးဝဲဒၣ် ဖဲလီၤကၠီ, တၢ်ဂ့ၢ်ဝဲအံၤကဲထီၣ်ကနၤလံဧါ, လၢပှဲၤလံအံၤလံ ယပျဲၢ်ဖိသ့ၣ်တဖၣ်ဒီး ဟဲက့ၤကိးဝဲဒၣ်လၢ ပှၤလၢအနၢၤဝဲဒၣ်ပှၤပံပှၤကျၢၤကနၤနၤလံ, ဘၣ်မနုၤဃိလဲၣ် ပှၤနမၤဝဲဒၣ်ကၠီအဲၣ်သိးန့ၣ် ယဆိကမိၣ်သးလၢ တၢ်အုးဖိလီၤဒီး ဆိကမိၣ်သးဒီးသၣ်မံညီၤဖိလီၤဒီး နဖူလဲၤပျိၢ်ဖဲအီၤဒီး မ့ၢ်လီၤဘီဒီး တမ့ၢ်ကလီကလၤဒီး အိၣ်ဒီးကသံၣ်ပံကသံၣ်ကျၢၤကနၤနၤလီၤ. တၢ်ဃိသးန့ၣ်ဒီးအံၤ တၢ်တနံၤညါအံၤ ယကိးပာ်ဒီးပှၤတဂၤအံၤ ကနၤနၤလီၤ. အဃိသးန့ၣ် ပကလဲၤဆါကွၢ်စါဒံး. ပှၤဖဲန့ၣ်ခါန့ၣ်ဒီး အဝဲသ့ၣ် ကတဲာ်ကတီၤသးဘျီဒီး ဟဲဝဲဒၣ်လၢမီတလိအိၣ်န့ၣ်လီၤနီၤ. ဖဲန့ၣ်ခါန့ၣ် မီတလိန့ၣ် ဆ့ၣ်နီၤဒုးအီၣ်အကသ့ၣ်ထံဃဲဃဲဃဲယီၤန့ၣ်, တုၤလၢဒုးအီၣ်အကသ့ၣ်ထံဝံၤဘျီဒီး ဖဲန့ၣ်ခါန့ၣ် တမျးခိၣ်တၢ်ဖးသူ ဒီးနီၢ်ကးကဲၣ်သ့ၣ်မနၤဟဲတုၤလၢ အဝဲဒၣ်မီတလိအိၣ်ဘျီဒီး တဲဝဲဒၣ် ကဲ မီတလိ ယသရၣ်ဒုး မိၣ်သးထံၣ်ဘၣ်သးနစိကမီၤမၢ်နီၤ, နကဲမီတလိမ့ၢ်ယၤတမ့ၢ်ယၤန့ၣ်. ဖဲန့ၣ်ခါန့ၣ်နီၤ မီတလိန့ၣ် ဆၢထၢၣ်ဘျီဒီး အဝဲထိဝဲဒၣ်အကသ့ၣ်ဒုးန့ၣ်တအိၣ်ဒီး အကသ့ၣ်ဒုးန့ၣ်လီၤဃံၤဝဲဒၣ်ပြူၢ်ဒီး အတၢ်အခီၣ်တသံၣ်ဒီး ထဲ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 တကၠိၢ်ဒီး ကသ့ၣ်ဒုးန့ၣ်တဃိးလၢၤလၢၤ ကသ့ၣ်ဒုးန့ၣ်သံဝဲဒၣ်န့ၣ်. ပှၤဖဲန့ၣ်ခါဒီး နီၢ်ကးကဲၣ်ဒဲထီၣ်စု ဖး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 နၤဧၢ, ပှၤဝဲဒၣ်မီတလိအကနၣ် တၢ်မီတလိအနာ်က့ အပလးဖိအိၣ်တစဲးတမှဲၤက့, မ့ၢ်ဘျီဒီး အညါဖိဘီၣ်ဘီၣ်ဒိၣ်ပိာ်ခွါဖိဒီးစ့ဒီး တၢ်ဃိသးန့ၣ် ပှၤနီၢ်ကးကဲၣ်ကွၢ်ဝဲဒၣ်ဒီး နံၤထီၣ်ကမှံကမှံနၤ. ဖဲန့ၣ်ခါန့ၣ်နီၤ အဝဲတဲဝဲဒၣ် ကဲ ဘျီညါဒုး ယနာ်အီၣ်နၤလံ, တၢ်တသီခံသီဒီး အိၣ်ဘှံးပာ်စၢၤ, လၢခံတနံၤမးဒီး ပကလဲၤလီၤကဒါလၢ တဝီသးပှၢ်အအိၣ်ယါနဟါ. ပှၤဖဲန့ၣ်ခါန့ၣ်နီၤ တၢ်တသီခံသီန့ၣ်နီၤ အဝဲသ့ၣ်အိၣ်ဘှံးအခါန့ၣ်နီၤ လၢပှဲၤထီၣ်ဝဲဒၣ်သၢနံၤတနံၤလီၤဒ်န့ၣ်နီၤ ပှၤဝဲဒၣ်အဆီၣ်မၣ်နီၢ်ဖီဖီန့ၣ် ဟဲဝဲဒၣ်လၢတမျးခိၣ်တၢ်ဖးသူအိၣ်န့ၣ်, တမျးခိၣ်တၢ်ဖးသူန့ၣ် ပှၤဟဲတကျိၤအကြဲၤဘျီဒီး အဝဲအိးထီၣ်ဝဲဒၣ်ကြဲၤန့ၣ်, အိးထီၣ်ဝဲဒၣ်ကြဲၤလီၤဒီး ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူဟဲလီၤဒီး ဘၣ်ဝဲဒၣ်လၢအဆီၣ်မၣ်နီၢ်ဖီဖီတဂၤဒီး, ဖီလီၤနီၢ်ဖီဖီ ဘၣ်မနုၤလီၤ. အံၤလၢယကနဲၣ်ပၠးနၤတၢ်တမံၤမံၤနၤဧၢ, ယကနဲၣ်ပၠးနၤတၢ်တမံၤ, ဒီးနကနဲၣ်ပၠးယၤမနုၤလဲၣ်. အံၤနဟဲကွၢ်လၢအံၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ်တမျးခိၣ်တၢ်ဖးသူန့ၣ် ပၠးထီၣ်ဝဲဒၣ်နီၢ်ဖီဖီခံဘျီဒီး လဲၤတုၤဝဲဒၣ်လၢနီၢ်ဖီဖီအိၣ်တၢ်လီၢ်လၢအခါပူၤန့ၣ်ဘျီဒ်န့ၣ်ဒီး, နကနၣ်ကွၢ်ဒ်အံၤ, နကနၣ်ကွၢ်ဒ်အံၤ မတၤဂၤကလုၢ်သီၣ်ခံဂၤအံၤလဲၣ်. ဖဲန့ၣ်ခါန့ၣ်နီၤ ပှၤဝဲဒၣ်နီၢ်ကးကဲၣ်ဒီး မီတလိခံဂၤန့ၣ်နီၤ လၢအခါပူၤန့ၣ်နီၤ ခံဂၤန့ၣ် ပှၤဘၣ်ဒီးနီၢ်ကးကဲၣ်န့ၣ် အဲၣ်ဘၢဒီးဝဲဒၣ် အဝၤတမျးခိၣ်တၢ်ဖးသူမၢ်နီၤ. ဖဲန့ၣ်ခါန့ၣ်ဒီး ပှၤခံဂၤန့ၣ်လၢတၢ်ကိးန့ၣ် ပှၤနၤ ဝဲဒၣ်နီၢ်ကးကဲၣ်န့ၣ်သီၣ်ထီၣ်ဝဲဒၣ်, ဒ့ဖိမီတလိ, နီၢ်တၢ်အိၣ်မူပူၤအံၤနၤ ပှၤနီၢ်တထံၣ်ဘၣ်ပှၤပိာ်ခွါဒ်သိးနၤအံၤနီတဘျီဘျီ, ဆူၣ်အီၤဒီးဆူၣ်ယဲ, ဆိၣ်အီၤဒီးဆိၣ်ယဲ, ထီၣ်ဆိၣ်အီၤဒီးထီၣ်ဆိၣ်ယဲ. အဃိသတးန့ၣ် ဆဲရဲမးလၢကၠီလီၤအဲၣ်တဲဝဲဒၣ် ပိာ်ခွါန့ၣ်ကဘၣ်ထီၣ်ဆိၣ်ယဲ မ့ၢ်ဧါ တၢ်တခါန့ၣ်က့ၤ ကဘၣ်ဒိၣ်ကဘၣ်ထီကဘၣ်ထီၣ်ဆိၣ်ယဲ, နၤဒုးနလၢပှဲၤဒီးကၠီလီၤအဲၣ်တၢ်ကတိၤဖျၢၣ်န့ၣ်မး, တၢ်ဃိသတးန့ၣ် ပှၤဘၣ်နီၢ်သးမံဂ့ၤမး. ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူန့ၣ် လၢအသးပူၤန့ၣ် ဆိကမိၣ်တၢ်ဒၣ် နီၢ်ကးကဲၣ် နီၢ်ကးကဲၣ်, လီၢ်ခၢၣ်နၤအံၤ နထံၣ်တၢ်မ့ၢ်ဂ့ၤတမံၤမံၤန့ၣ် နဟးကူၣ်တၢ်ယဲယဲကိးဘျီဒဲးလီၤမၢ်. ဖဲန့ၣ်ခါန့ၣ်ဒီး ပှၤတမျးခိၣ်တၢ်ဖးသူထုးထီၣ်ဒီဘျီဒုဒီး နီၢ်ကးကဲၣ်န့ၣ်တဲဝဲဒၣ်အီၤ, နီၢ်ကးကဲၣ်ဝဲလဲၣ်, တဲဝဲဒၣ်အဆီၣ်မၣ်နီၢ်ဖီဖီန့ၣ်တဲဝဲဒၣ်အီၤ, တၢ်ဖးသူ သရၣ်ဧၢ, နမၤယဲတသ့ဒံးဘၣ်. ဘၣ်မနုၤဃိလဲၣ် တၢ်လၢမီတလိတဂၤန့ၣ် မ့ၢ်လၢနမၤအီၤတနၢၤဒံးဘၣ်. နကဘၣ်ကူၣ်ဃဲဃဲဃဲလီၤ. တုၤလၢအကွဲးမ့ၢ်လီၤဖျီၣ်မး နကဘၣ်မၤယၤ. အိ, မ့ၢ်နတဲန့ၣ်ဘၣ်, ယမ့ၢ်လဲၤမၤခဲခါအံၤန့ၣ် မ့ၢ်လၢတတနၢၤအီၤဘၣ်. အဃိသတးန့ၣ်ဒီး နီၢ်ကးကဲၣ် နီၢ်ကးကဲၣ်, နအံၤနတဲလၢနအဲၣ်ယၤဝံၤဘျီဒီး လီၢ်ခၢၣ်နက့ၤမၤခူသူၣ်ခူလံယၤလၢကလီၢ်ခံယဲယဲအီၤမၢ်. လီၢ်ခၢၣ်မ့ၢ်ဘၣ်တဲနၤတီတီနၤအံၤ နညီနုၢ်ယဲဘျီန့ၣ်နီၤ နစီၤစ့းန့ၣ်လဲၤသးယဲယဲလီၤ. ထွံၣ်လၢအမဲာ်က့ၣ်န့ၣ် နဖျီၣ်လၢပီၤ, ပျီမ့ၢ်လီၤပီၤ, ပီၤမ့ၢ်လီၤတဲာ်န့ၣ် အဝဲက့ၤကဒီးဒီးမၢ်နီၤ. လီၢ်ခၢၣ်ဖဲန့ၣ်ခါဒီး တမျးခိၣ်တၢ်ဖးသူန့ၣ်တဲဝဲဒၣ် ဖီဖီ, မ့ၢ်ယဲန့ၣ် ယကဘၣ်မၤယဲယဲလဲၣ်. အသုသ့ၣ်တၢ်ကူၣ်န့ၣ် လၢအကကူၣ်သံဝဲဒၣ် ကၠီအဲၣ်သိးတမ့ၢ်ဧါ. တၢ်ဃိသးန့ၣ် ဖဲအဝဲသ့ၣ်သ့ၣ်တဖၣ်န့ၣ် ဘၣ်တဂၢၢ်လီၤသးလၢကၠီၤအဲၣ်သိးသ့ၣ်အခါန့ၣ် နကွၢ်ဝဲဒၣ်လၢအကွဲးမ့ၢ်လီၤဖျီၣ်န့ၣ် နကဘၣ်ကူၣ်ကဒါအီၤကဲန့ၣ်မး. ဂ့ၤလံမ့ၢ်ယဲန့ၣ် တၢ်တနံၤညါအိၣ်ယကဲလီၤ ယတမၤတၢ်နီတမံၤဒံးဘၣ်. ဖဲန့ၣ်ခါန့ၣ်ဒီး ပှၤတမျးခိၣ်တၢ်ဖါသူန့ၣ်သးဘၣ်ဖှီၣ်ယံၤနီၤ, တၢ်ဘၣ်မနုၤဃိလဲၣ် တမျးခိၣ်တၢ်ဖါသူဒီးနီၢ်ကးကဲၣ်န့ၣ်နီၤ အသ့ၣ်ခံဂၤန့ၣ်အဲၣ်လီၤသးမး. ကဲ ပကတဲစါတၢ်တစဲးဖိဒ်သိးလၢအပူၤကွံာ်ဘၣ်မနုၤဃိ တမျးခိၣ်တၢ်ဖါသူန့ၣ်နီၤ အဲၣ်လီၤသးလၢအဝဲဒၣ် နီၢ်ကးကဲၣ်လဲၣ်န့ၣ်နီၤ, ဒ်သိးတၢ်တနၤန့ၣ်ဖဲ အဝဲလဲၤဒွဲၣ်အူထီၣ်ဝဲဒၣ် အဝဲ ကၠီၤအဲၣ်သိးအပၢ်အဆံၣ်ခါန့ၣ်နီၤ တုၤလၢမ့ၣ်အူတချုးအီၣ်ဒၣ်ဝံၤဒံးဘၣ်ခါန့ၣ် နၢ်ဟူဝဲဒၣ်ပှၤပိာ်မုၣ်ကိးဟီၣ်သီၣ်လၢဟံၣ်ပူၤတဂၤအဃိသတးန့ၣ်ဒီး တမျးခိၣ်တၢ်ဖါသူန့ၣ် လဲၤထီၣ်ကွၢ်ဝဲဒၣ်ဒီးထံၣ်ဝဲဒၣ်လၢနီၢ်ကးကဲၣ်န့ၣ်လီၤနီၤ. ထံၣ်ဝဲဒၣ်နီၢ်ကးကဲၣ်ဘျီဒုဒီး ကၠီၤထီၣ်ဝဲဒၣ်နီၢ်ကးကဲၣ်ဘျီဒီး ဟဲက့ၤကၠီၤဝဲဒၣ်လၢဟံၣ်ဖးဒိၣ်တဖျၢၣ်န့ၣ်အချၢဘျီဒီး ဒၢးထီၣ်ကသ့ၣ်ဘျီဒီး က့ၤကိးဝဲဒၣ်နီၢ်ကးကဲၣ်န့ၣ်လၢအဝဲသ့ၣ်အတၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ တမျးခိၣ်တၢ်ဖါသူန့ၣ် ဘၣ်တိၢ်နီၣ်ဝဲဒၣ်ဒီးနီၢ်ကးကဲၣ်တတၢတဘျီမးနီၤ. ဖဲန့ၣ်ခါန့ၣ်ဒီး တုၤလၢနီၢ်ကးကဲၣ်သ့ၣ်တဖၣ်န့ၣ် အိၣ်ယံာ်ထီၣ်ယံာ်ထီၣ်ဘျီဒီး အဝဲသ့ၣ်အိၣ်ယံာ်ထီၣ်ယံာ်ထီၣ်ဘျီဒီး တၢ်ဖါသူန့ၣ်မးနီၤ တမျးခိၣ်တၢ်ဖါသူန့ၣ် အဝဲသးအိၣ်အဝဲအဲၣ်ဘၣ်ဝဲဒၣ် နီၢ်ကးကဲၣ်အဃိသတးန့ၣ်ဒီး လၢခံဘျီဒီး အဝဲကးအဲၣ်ဝဲဒၣ်နီၢ်ကးကဲၣ်န့ၣ်လီၤနီၤ. နီၢ်ကးကဲၣ်န့ၣ်တဲဝဲဒၣ်အီၤကၠီ နမ့ၢ်အဲၣ်ယၤတပှၢ်တၢၢ်ဒုး နကဘၣ်ကဟုကယာ်ကၠးကၠးကၠးနးနးလီၤ. ဘၣ်မနုၤဃိလဲၣ်နီၤ လၢအဝဲဒၣ်ကဝၤသးပှၢ်လၢညါတတီၤတံၢ်အီၤဘ့ၣ်တသံဒံးဘၣ်ခါန့ၣ် ဒ်သိးဖဲဟံၣ်တဖျၢၣ်အပူၤန့ၣ် အဝဲခူၣ်လီၤဝဲဒၣ်တၢ်ထူးတၢ်တီၤအိၣ်ဝဲဒၣ်တခါလီၤ. တၢ်မၤခီန့ၣ်တချုးအသံဘၣ်န့ၣ် အဝဲတဲပၠးဝဲဒၣ် တၢ်လၢအဖိခွါအိၣ်ခဲလၢာ်လီၤ. တၢ်အဃိသတးန့ၣ်ဒီးအံၤ နကဘၣ်မၤစၢၤယၤလၢ နကဘၣ်မၤသံန့ၢ်ယၤအဖိခွါ နကဘၣ်ဖီၣ်န့ၢ်ယၤအဖိခွါ နကဘၣ်ကးဝဲဒၣ်တၢ်လၢအပၢ်မၢလီၤအီၤန့ၣ်နီၤ ဒ်သိးတၢ်ထူးတၢ်တီၤန့ၣ် အိၣ်ဖဲလဲၣ်အိၣ်ဖဲလဲၣ်ကဲကဲန့ၣ်မး နကဘၣ်မၤစၢၤယၤတၢ်တခါန့ၣ် နမ့ၢ်အၢၣ်လီၤယၤလၢနကမၤစၢၤယၤတၢ်တခါန့ၣ်ဒုး ယအဲၣ်နၤသ့လီၤကၠီ. ဖဲန့ၣ်ခါဒီး တမျးခိၣ်တၢ်ဖါသူနာ်ဂ့ၤဒီး တၢ်အဝဲအဲၣ်ဘၣ်နီၢ်ကးကဲၣ်ဘျီဒီး အဝဲအၢၣ်လီၤဝဲဒၣ်နီၢ်ကးကဲၣ်န့ၣ်လီၤနီၤ. ပှၤတုၤလၢအဝဲအၢၣ်လီၤဝဲဒၣ်နီၢ်ကးကဲၣ်မ့ၢ်ဝံၤဘျီဒီး နီၢ်ကးကဲၣ်တူၢ်လိာ်အီၤဘျီဒီး ပှၤစးထီၣ်ဖဲန့ၣ်ဘျီဒီး အဝဲအဲၣ်ဘၣ်ဝဲဒၣ်လၢနီၢ်ကးကဲၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲဆိကမိၣ်ဝဲဒၣ်ဝံၤလံဧါ. ဖဲမုၢ်ခါန့ၣ် အဝဲဆိကမိၣ်ဝဲဒၣ်နီၢ်ကးကဲၣ်လၢအီၤတိလိာ်သးအဂ့ၢ်အကျိၤကဲန့ၣ် အဝဲအၢၣ်လီၤနီၢ်ကးကဲၣ်ဘျီဒီး အဝဲ နီၢ်ကးကဲၣ်အဲၣ်လီၤဒီး အဝဲအဲၣ်လီၤန့ၣ် လၢခံမးဒီး ခဲခါအံၤ နီၢ်ကးကဲၣ်န့ၣ် က့ၤအဲၣ်ဘၢကဒါအီၤတဆီဒီးလၢဝဲဒၣ် မီတလိတဂၤန့ၣ်လီၤဘျီဒုဒီး ပှၤအဝဲသးဘၣ်ဒိက့လီၤနၤဧၢ. ပှၤဒ်သိးလၢခံတနံၤဘျီဒုန့ၣ် ပျးန့ၣ်ဒုး ဒ်သိးသၢသီပှဲၤထီၣ်လံမး တဲဒၣ်ပိၢ်စၢ်န့ၣ် သၢထီၣ်ပှဲၤထီၣ်ဘျီဒုန့ၣ်နီၤ နီၢ်ကးကဲၣ်အီၤဒီးဟဲက့ၤ မီတလိအီၤဒီးဟဲက့ၤ တမျးခိၣ်တၢ်ဖါသူဒီးအဖှဲးအဂၤ30 ဘျဲၣ်ဘျဲၣ်န့ၣ်အီၤဒီးဟဲလီၤလံန့ၣ် ဟဲလီၤဝဲဒၣ်လၢတဝီသးပှၢ်အအိၣ်န့ၣ်လီၤနီၤ. ဟဲလီၤတုၤဝဲဒၣ်လၢတဝီသးပှၢ်အအိၣ်ဘျီဒီး တၢ်တနံၤန့ၣ်နီၤ အဝဲဒၣ်ကၠီၤအဲၣ်သိးတဂၤန့ၣ် မ့ၢ်အလဲၤအက့ၤဖဲလဲၣ်ဒီး ပတသ့ၣ်ညါဒီးက့ဘၣ်. ပျးန့ၣ်ဒီး ခီၣ်ထံးခါဒီး ဆိကမိၣ်ဝဲဒၣ်လၢတမျးခိၣ်တၢ်ဖါသူန့ၣ် ဟဲတဘူၣ်လၢၤဘၣ်ဒီး တၢ်တနံၤန့ၣ်နီၤ တုၤလၢအဝဲသ့ၣ်န့ၢ်ထီၣ်ဝဲဒၣ်ဒီး အပျဲၢ်မီတလိတဂၤဘျီဒုဒီး ဟဲထီၣ်ဝဲဒၣ်တဘျီန့ၣ်လီၤနီၤ. ဟဲတုၤလၢတဝီသးပှၢ်အအိၣ်ဘျီဒုန့ၣ်နီၤ တဲဝဲဒၣ်ကဲ တဝီသးပှၢ်ဧၢနီၤ တၢ်တဘျီညါဒုးပဟဲဒီးလံ နလဲၤပာ်ခူသူၣ်မီတလိဖဲလဲၣ် နဟါ နလဲၤပာ်ခူသူၣ်မီတလိဖဲလဲၣ်. မီတလိဒုးစးထီၣ်ဖဲ သုဟဲအိၣ်တနံၤန့ၣ် အဝဲလီၤမၢ်ပၢၢ်တုၤလၢခါအံၤလီၤ ပတထံၣ်အီၤလၢၤဘၣ် မ့ၢ်အလဲၤအက့ၤဖဲလဲၣ်မးတဲတဘၣ်ဘၣ်. အလဲၤအက့ၤဖဲလဲၣ်နတဲတဘၣ်ဘၣ်ဒုးတမ့ၢ်ဘၣ် နကဘၣ်ပာ်ခူသူၣ်အီၤလီၤ. တၢ်ဖါသူန့ၣ်ဟဲလီၤတဘျီဒီး ခါအံၤဒုးနတဲပၠးမ့ၢ်တတဲပၠးလဲၣ်, နမ့ၢ်တတဲပၠးဒုး ယကမၤသံနၤခဲခါအံၤလီၤ. ပှၢ်ဖဲန့ၣ်ခါန့ၣ်ဒီး အဝဲဒၣ် တမျး အဝဲဒၣ် ဖါတံၢ်လၢာ်ဂီၤ တဝီသးပှၢ်ဖါတံၢ်လၢာ်ဂီၤတဲဝဲဒၣ် ယတသ့ၣ်ညါဘၣ်တပှၢ်တၢၢ်လီၤ အဝဲဒၣ်သရၣ်ဧၢနီၤ တၢ်ဖါသူဧၢ, နတၢ်တဲအီသံတဘျီတဘျီမ့ၢ်ဟဲဒီး နတသ့ၣ်ညါကၠီအဲၣ်သိး ခံဘျီဒီးနတသ့ၣ်ညါကၠီအဲၣ်သိး, ဖဲန့ၣ်ခါန့ၣ် နီၢ်ကးကဲၣ်တဲဝဲဒၣ် ကၠီ အဝဲဒၣ် ကၠီတၢ်ဖါသူ, နတဂၤအံၤ နအၢၣ်လီၤယၤ နတၢ်တဲန့ၣ်နီၤ နတမၤလၢပှဲၤနီတထံၣ်ဘၣ်, အံၤ ပှၤတၢ်တဲအါသံယဲ နခးသံဂ့ၤတဘျီဃီဘၣ်လဲၣ်. ဖဲန့ၣ်ခါန့ၣ် တၢ်ဖါသူန့ၣ်အံၤ ပှံၢ်ထီၣ်တၢ်အံၤ ပှံၢ်ထီၣ်တၢ်လၢအမါအီၤဒီးအဲၣ်ဘၢအီၤဒီး မီတလိက့ၤ, တၢ်အဃိသတးန့ၣ် အဝဲဝဲဒၣ်ဝဲဒၣ်ကျိမဲာ်ခွဲးဒီး အဝဲခးဝဲဒၣ်တဝီသးပှၢ်သးန့ၣ်ပှၢ်န့ၣ်ဒၣ် ဒီးတဝီသးပှၢ်န့ၣ်လီၤထံခံပြၢၤ, လီၤထံခံပြၢၤဘျီဒီး တဝီသးပှၢ်အမါန့ၣ် ဟဲထီၣ်စံၣ်ဝဲဒၣ်န့ၣ် မ့ၢ်ဝံၤလီၤဒီး တဝီသးပှၢ်အဖိမုၣ် နီၢ်မုၣ်ဝါန့ၣ်ဟဲထီၣ်က့ၤ, ဟဲထီၣ်ဘျီဒီး ကိးဝဲဒၣ်ပၢ်, ပၢ်, ယဝၤ, ယဝၤ, ဖဲန့ၣ်ခါန့ၣ်ဒီး အိၣ်ဒီးလၢအဖိမုၣ်ဒီးအမါခံဂၤမုၢ်နီၤ, လီၤဃၢၤတလီၤဆီဘၣ် ဒီးတဲာ်မၤသံခဲလၢာ်ပူၤလီၤ, မ့ၢ်ပာ်တီၢ်န့ၣ်အတကြၢးဘၣ်. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဒၣ်တၢ်ဖါသူန့ၣ်ခးသံဒီးဝဲဒၣ်တဝီသးပှၢ်အမါန့ၣ်ဒီး ခးသံဒီးဝဲဒၣ်ဝံၤဘျီဒ်န့ၣ်ဒီး အိၣ်တီၢ်အံၤဝဲဒၣ်လၢအဖိမုၣ်နီၢ်မုၣ်ဝါဘျီဒ်န့ၣ်ဒီး တမျးခိၣ်ကခးသံလီၤဒီး တမျးခိၣ်တၢ်ဖါသူန့ၣ် ညိၣ်အီၤကျိလိၤလၢနီၢ်မုၣ်ဝါအိၣ်ဘျီဒီး ဖဲန့ၣ်ခါန့ၣ် နီၢ်ကးကဲၣ်န့ၣ်တဲဝဲဒၣ် ကဲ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  နီၢ်ကးကဲၣ်န့ၣ်ခးသံဒံးတက့ၢ်အံၤ, နီၢ်ကးကဲၣ်တဲဝဲဒၣ်တၢ်ဖါသူန့ၣ်, အံၤ အဖိမုၣ်တဂၤအံၤခးသံအီၤဒံးတက့ၢ်, က့ၤဖီၣ်န့ၢ်အီၤန့ၣ်, က့ၤဖီၣ်န့ၢ်အီၤမ့ၢ်ဝံၤမးဒီးလၢ အဝဲဒၣ်ပမ့ၢ်ထံၣ်ကၠီၤအဲၣ်သိးဟးက့ၤမး ပကမၢကၠီၤအဲၣ်သိးဟဲယွၤထီၣ်က့ၤတၢ်ပိာ်မုၣ်တဂၤအံၤဒီး အတၢ်ထူးတၢ်တီၤသ့ၣ်တဖၣ်န့ၣ်မး, ပှၤဖဲန့ၣ်ခါဘျီဒီးလၢခံဘျီဒုန့ၣ်ဒီး ပှၤက့ၤဖီၣ်ဝဲဒၣ်နီၢ်မုၣ်ဝါန့ၣ်လီၤနီၤ. ပှၤက့ၤဖီၣ်ဝဲဒၣ်နီၢ်မုၣ်ဝါလီၤဒီး တယုာ်တမီၢ်လီၤဒီး ပှၤတဝီဖိသ့ၣ်တဖၣ်န့ၣ် နၢ်အဝဲသ့ၣ်ဒၢးထီၣ်ကသ့ၣ်ဘျီဒီးအက့ၤမးနီၤ. အသ့ၣ်ဖှဲးဒၢးထီၣ်ကသ့ၣ်ဘျီဒီးက့ၤလၢအအိၣ်တၢ်လီၢ်န့ၣ် မ့ၢ်ဝံၤဘျီဒီး ပှၤတဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်ကျိသီၣ်ဘျီဒီး ဟဲထီၣ်စံၣ်ဝဲဒၣ်လၢတဝီသးပှၢ်အဒၢးဘျီဒီး ထံၣ်ဝဲဒၣ်လၢတဝီသးပှၢ်ဒီမါဝၤခံဂၤန့ၣ်သံဝဲဟံၣ်မဲာ်ညါန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတၢ်ဖုၣ်ခီၣ်န့ၣ်ဟဲတုၤနၤ, တၢ်ဖုၣ်ခီၣ်ဟဲတုၤဘျီဒုဒီး ဒီးတဝီသးပှၢ်ခံဂၤဒီး ဘၣ်တဝီသးပှၢ်ဒီးအမါခံဂၤဒီး ဘၣ်တၢ်ခးသံအီၤဆူဘၣ်န့ၣ် လၢအဖိမုၣ်ဒီးပှၤက့ၤကိးဝဲဒၣ်လံ. တၢ်ဃိသးန့ၣ်ဒီး ပကဘၣ်မၤကကလဲၣ်. ဖဲန့ၣ်ခါန့ၣ်နီၤ ပှၤသူၣ်ဘီၣ်သးစၢ်လၢအဝဲအပူၤကွံာ် မၤလိသးလၢ ကၠီၤအဲၣ်သိးအိၣ်တဖၣ်န့ၣ်ဒီး တဲတကိးတၢ်နၤတဲထံၣ်ယၤတဲထံၣ်နၤတဲထံၣ်ဘျီဒီး တၢ်ဂ့ၢ်ဝဲဒုနီၤ ဒ်သိးပမၤဆၢကဒါန့ၢ်အဂီၢ်န့ၣ် အဝဲဒၣ်ပကဘၣ်ဟးဃုဝဲဒၣ်ကၠီၤအဲၣ်သိး မ့ၢ်ဝံၤလီၤဒီး လၢအဖိခွါတဂၤန့ၣ် အလဲၤလၢအဖါတံၢ်အိၣ်တဆူၣ်ဘၣ်န့ၣ်ဒီး ပကဘၣ်လဲၤဃုက့ၤအီၤက့ၤ. မ့ၢ်ဝံၤလီၤဒုဒီး ကဲ မ့ၢ်ယဲန့ၣ်ဒီး အဝဲဒၣ် ဖဲန့ၣ်ခါန့ၣ်ဒီး ဖဲအဝဲဒၣ်သူၣ်ဘီၣ်သးစၢ်ကျါလီၤတဲာ်သးဒ်သိးလၢ အဝဲကဲဝဲဒၣ်သးစၢ်ခိၣ်တဂၤန့ၣ် တဲထီၣ်ဝဲဒၣ် ကဲ မ့ၢ်ယဲတၢ်ဖုခီၣ် နဲဒၣ်န့ၣ်နီၤ အဝဲဒၣ်နရ့လိာ်သးဒီး ကၠီၤအဲၣ်သိးအါတကဲး နဟးလူၤဃုဝဲဒၣ် ကၠီၤအဲၣ်သိးဖဲတဝီတခွ့တခီအံၤ မ့ၢ်ဝံၤလီၤဒီး ကဲ မ့မ့ၢ်လၢအဝဲခံဂၤ အဝဲဒု နသုလဲၤလၢ အဝဲတဝီသးပှၢ်အဖိခွါဖးညၣ်သွံၣ် အဝဲလဲၤတၢ်လီၢ်တလီၢ်န့ၣ် မ့ၢ်လီၤဒီးနလဲၤကိးက့ၤအီၤန့ၣ်နီၤ. ဘၣ်မနုၤဃိလဲၣ် ခဲခါအံၤဒု ပကခူၣ်လီၤဝဲဒၣ်အမိၢ်ဒီးအပၢ်လီၤ. တဲကျၢၤအသုလၢအမိၢ်အပၢ်န့ၣ်သံလံနီၤဝဲ တဲကျၢၤဝဲဒၣ်ဖးညၣ်သွံၣ်န့ၣ်လၢအမိၢ်ဒီးအပၢ်သ့ၣ်သံလံ. မ့ၢ်ဝံၤလီၤဒီး ပကခူၣ်လီၤနမိၢ်နပၢ်အဃိသတးန့ၣ်ဒီး ပဆၢမုၢ်လၢ်လၢ တၢ်တသီခံသီအတီၢ်ပူၤန့ၣ် နဟးက့ၤကတုၤမးနီၤ. ဖဲန့ၣ်ခါန့ၣ်ဒီး ပှၤပကတဲဒီးလၢအချ့ဒီးလၢ ဝဲဒၣ်သးစၢ်လၢအဝဲခံဂၤ ပှၤမၢလီၤလၢဘၣ်လဲၤဃုဝဲဒၣ် ဘၣ်လဲၤကိးက့ၤဝဲဒၣ်ဖးညၣ်သွံၣ်ဒီးလဲၤဝဲဒၣ်န့ၣ် မ့မ့ၢ်လၢတၢ်ဖုခီၣ်ဒီးပှၤမၢလီၤဝဲဒၣ်အီၤလၢ ဘၣ်ဟးဃုကၠီၤအဲၣ်သိးဒီး အဝဲလဲၤဝဲဒၣ်န့ၣ်လီၤ. ပှၤဝဲဟးဃုဟးဃုဟးဃုဘျီဒုန့ၣ်ဒီး မ့ၢ်ဘၣ်တဲတတီၤတနံၤဃီဃီတသီဃီဃီ ဖဲပှၤလဲၤတုၤလၢ အဝဲဒၣ်ဖးညၣ်သွံၣ်အအိၣ် မ့မ့ၢ်လၢတၢ်ဖုခီၣ်ဒီးလဲၤတုၤဝဲဒၣ်လၢကၠီၤအဲၣ်သိးအိၣ်ဒီး အဝဲသ့ၣ်ခံခီယၢ်ခီန့ၣ် လဲၤတုၤတဘျီဃီဒီး လၢအဝဲလဲၤဃု ဖးညၣ်သွံၣ်ခံဂၤန့ၣ်အီၤဒီး လဲၤတဲကျၢၤဝဲဒၣ်ဖးညၣ်သွံၣ်န့ၣ်နီၤ လၢဘၣ်န့ၣ်နီၤ နပၢ်ဒုတမျးခိၣ်တၢ်ဖးသူမၤသံလံ နမိၢ်အီၤဒီးတမျးခိၣ်တၢ်ဖးသူမၤသံလံ. အဃိသတးန့ၣ်ဒီး တၢ်တနံၤညါ ပဟဲ ပဝဲဒၣ်ပပှၤတဝီဖိခဲလၢာ် ပကခူၣ်လီၤဝဲဒၣ်နမိၢ်ဒီးနပၢ်အဃိသတးန့ၣ် ပဟဲဃုနၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖးညၣ်သွံၣ်န့ၣ် နၢ်ဟူဝဲဒၣ်လၢ ပှၤတဲအီၤလၢ တမျးခိၣ်တၢ်ဖးသူန့ၣ် မၤသံနမိၢ်လၢနပၢ်လံ. အဃိသတးန့ၣ်ဒီး အဝဲပှ့ၤလီၤတၢ်တထံၣ်န့ၣ်နီၤ. အဝဲပှ့ၤလီၤတၢ်တပှၢ်တၢၢ်န့ၣ်နီၤ တၢ်အိၣ်ဖဲအစုတ့ၢ်ခီၣ်ထံးသ့ၣ်တဖၣ်န့ၣ် အဝဲဝံၤယါန့ၣ်နီၤ လီၤပှံၤလီၤပှီၤ ထိဘၣ်ဟံၣ်ထူၣ်အီၤဒီးဟံၣ်ထူၣ်ကါ, ထိဘၣ်ဃိးထူၣ်ဃိးထူၣ်ကါ, ထိဘၣ်တၢ်ထူၣ်တၢ်ထူၣ်ကါ, ထိဘၣ်သ့ၣ်ထူၣ်သ့ၣ်ထူၣ်ကါ, ထိဘၣ်တခိးထူၣ်အီၤဒီးတခိးထူၣ်ကါ, ပှၤဖဲအလဲၤပိာ်ကၠိဝဲဒၣ်ဖးညၣ်သွံၣ်ခံဂၤန့ၣ် ကွၢ်ဝဲဒၣ်ကစၢၢ် ဖးညၣ်သွံၣ်တဂၤ ဝ့ၢ်ဝဲပှ့ၤဝဲဒၣ်တညးမုၢ်. ဖဲန့ၣ်ခါန့ၣ်တကးဒံးဘၣ် အဝဲလဲၤထိဘၣ်ပၠးဒီး ပနၢ်တဒု ပနၢ်ဒုသံဒီးဖဲန့ၣ်က့ၤ ပှၤတဂၤန့ၣ်ဆူၣ်ရၤလ့ၣ်, ကစၢၢ်ပှၤတဂၤန့ၣ် ဘၣ်ဒီးမီတလိက့ၢ်လီၤနၤ. ဖဲန့ၣ်ခါန့ၣ်ဒီး ဖးညၣ်သွံၣ်, ဖးညၣ်သွံၣ်ဧၢ တကိးခွါဧၢ, စိာ်နသးတစဲးသု, စိာ်နသးတစဲးသု. ဖဲန့ၣ်မးန့ၣ်ဒီး ပှၤအဝဲဒၣ် အနီၣ်လီၤက့ၤသးဘျီဒုန့ၣ် ပှၤတကိးခွါဧၢ ဃ့ဝံသးစူၤသုလီၤနၤ, ပှၤကပှ့ၤဝဲဒၣ်ဖးဒိၣ်ညါ, ဒီးနပှ့ၤဝဲဒၣ်မ့ၢ်လံ နကွၢ်စၢ်နခိၣ်နဃၢၤတၢ်တကွၢ်အံၤန့ၣ် ပနၢ်ဟီဒီးသံ, ကစၢၢ် ပနၢ်တဒုသံ, ဒီးအဘၣ်မနုၤလီၤ, ဒီးနထိအီၤမုၢ်ဂ့ၤန့ၣ်အသံဧါ, ခဲခဲခဲ ဖဲလဲၣ်တကိးခွါကကွၢ်စၢ်နစုပၠး. ဖဲန့ၣ်ခါန့ၣ်ဒီး ပှၤကွၢ်ဝဲဒၣ်ဖးညၣ်သွံၣ်န့ၣ်လၢအစုလၢအထိပနၢ်မုၢ်ဂ့ၤတပၤဒုန့ၣ် အတၢ်အဃံအိၣ်တဘိလီၤမုၢ် မ့ၢ်ကဲလီၢ်ခၢၣ်နၤအံၤ နကဲမီတလိမုၢ်, မီတလိ, ဒီးမီတလိန့ၣ် အကဲဘျုးလၢမနုၤဒုဂီၢ်လီၤ. တၢ်လၢမီတလိန့ၣ် အကဲဘျုးဒ်လဲၣ်နီၤ, ကဲဝဲဒၣ်ပှၤစုလၢအဆူၣ်, ထိဘၣ်ပှၤညီတထံၣ်ဒီးပှၤသံ, ထိကျီၢ်ထိသံ, ထိကျီၢ်ဒီးကျီၢ်သံ, ထိပနၢ်ပနၢ်သံ, ထိကသ့ၣ်ကသ့ၣ်သံ, ထိကဆီကဆီသံ, တၢ်ဃိသတးန့ၣ် ပှၤကိးဝဲဒၣ်လၢမီတလိမး. မ့ၢ်ယဲယၤအံၤ ကကၠိကမီၤအိၣ်ထဲထဲန့ၣ်ညါ, ပှၤဖဲန့ၣ်ဒု ပှၤတဝီဖိခံဂၤန့ၣ်ဒု သးခုဝဲဒၣ်န့ၣ်နီၤ, သ့ၣ်ညါဝဲဒၣ်လၢမီတလိညါလီၤတၢ်တနံၤန့ၣ်နီၤ, ကတဲာ်ကတီၤသးဘျီဒီး ဟးက့ၤဝဲဒၣ်လၢအသုတဝီန့ၣ်, မ့မ့ၢ်လၢတၢ်ဖုခီၣ်အီၤဒုဒီး လဲၤဟးဃုဟးဃုဝဲဒၣ်ကၠီၤအဲၣ်သိးဒီး တၢ်တနံၤန့ၣ် တိၢ်နီၣ်ဝဲဒၣ်ကၠီၤအဲၣ်သိးအံၤ, ဝဲဟးလၢတၢ်ပျီတဘ့ၣ်ပူၤဒီး တိၢ်နီၣ်ဝဲဒၣ်ကၠီၤအဲၣ်သိးနာ်က့ ဟးလၢတဝီဃၣ်ဃၢၤဟးက့ၤက့ဒီး, ဖဲန့ၣ်ခါန့ၣ် ဘၣ်တိၢ်နီၣ်ဒီးသးဒီး ဟၢ ဖုခီၣ် ဒီးနကလဲၤဖဲလဲၣ်, ဒီးကဟးဃုနၤယၤ, ဒီးဘၣ်လီၤနဘၣ်ဟးဃုယၤ, တဲတဘူၣ်တဲတဘၣ်တဲတသ့လၢၤဘၣ် နၢ်ဟူဧါ, နတအိၣ်လၢၤဘၣ်အလီၢ်ခံန့ၣ် နၢ်ဟူဧါ, လၢန့ၣ် တဝီသးပှၢ်ခံဂၤန့ၣ်နီၤ တၢ်ဖးသူတမျးသ့ၣ်တဖၣ်န့ၣ် ဟဲလီၤမၤသံဝဲဒၣ်အီၤလၢကၠီပျီ, မ့မ့ၢ်လၢအဖိမုၣ်တဂၤန့ၣ်ဟီဒီး ဘၣ်တၢ်က့ၤကိးက့ၤဝဲဒၣ်အီၤန့ၣ်လီၤ. မ့ၢ်ဝံၤလီၤဒီးလၢအဖိခွါတဂၤန့ၣ်ဒီး တအိၣ်ဘူးလၢၤဘၣ်အဃိသတးန့ၣ်ဒီး ပှၤလဲၤဃုကိးန့ၢ်လံ ဘၣ်သ့ၣ်တၢ်တနံၤညါဟးက့ၤတုၤက့လီၤ. ဒီးမ့ၢ်ကဲန့ၣ် ထီၣ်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 လၢကသ့ၣ်လိၤ, ဖဲန့ၣ်ခါန့ၣ်ဒီး ကၠီအဲၣ်သိးဒီးတၢ်ဖုခီၣ်ဟးက့ၤဒၢးဝဲဒၣ်ကသ့ၣ်တဒုခံဂၤန့ၣ် ဟးက့ၤတုၤဝဲလၢတဝီသးပှၢ်အဒၢးန့ၣ်နီၤ, တကၠိဘျီဒုန့ၣ်ဒီး ပှၤ အဝဲသ့ၣ်ဟးက့ၤတုၤဖဲန့ၣ်ဘျီဒုန့ၣ်နီၤ, ဒ်သိးလၢပှၤတဝီဟးက့ၤတုၤဝဲဒၣ်ဖဲန့ၣ်ခါန့ၣ် အဝဲဒၣ်တဝီသးပှၢ်အဖိခွါဖးညၣ်သွံၣ်န့ၣ် ဟးက့ၤတတုၤဒံးဘၣ်, ဟးက့ၤတုၤဆိလၢကၠီအဲၣ်သိး, ကၠီအဲၣ်သိးဟးက့ၤတုၤဆိဘျီဒီး ကၠီအဲၣ်သိးန့ၣ် တဲဝဲဒၣ် ကစၢ်ဧၢ တဝီသးပှၢ်ဧၢနီၤ, ဝဲဒုးလၢကဃိလီၤနၤ, ဝဲဒုး နသုတၢ်ဂ့ၢ်ထီၣ်သးယဲၢ်, နသုတၢ်ဂ့ၢ်ကဲထီၣ်သးယဲၢ်လၢကဃိလီၤ, မ့တမ့ၢ်လၢကဃိဘၣ်ဒုးနီၤ နသုတကဲထီၣ်သးယဲၢ်ဘၣ်နီၤ, ဝဲယသးတမုာ်က့ဘၣ်, တမံၤတမံၤဒုးနီၤ လၢနသုခံဂၤအဂီၢ်အံၤနီၤ, တၢ်မျးတၢ်ဖးသူ ဒီးအခ့အပှၤသ့ၣ်တဖၣ်ဒီး ယကမၤသံန့ၢ်နၤခဲလၢာ်လီၤ, ယအၢၣ်လီၤဘၣ်ယသးလီၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိတဂၤဟးက့ၤစံၣ်ကရီကဒါယါယါန့ၣ်နီၤ, ဟးက့ၤစံၣ်လီၤဒီး ဝဲတဝီသးပှၢ်, ဝဲတဝီသးပှၢ်, ဒီးတဝီသးပှၢ်သံလံနတသ့ၣ်ညါဒံးဧါ. အမ့ၢ်ဝဲယၤ တဝီသးပှၢ်သံလံဒီး ဒီးဘၣ်ဒီးမနုၤလီၤ. အံၤတၢ်တနံၤညါအံၤနီၤ ယလဲၤဝဲဒၣ်လၢတဝီကတီၢ်န့ၣ် ယဘၣ်တိၢ်နီၣ်ဝဲဒၣ်ဒီးတမျးခိၣ်တၢ်ဖးသူအပျဲၢ်ခံဂၤလီၤ. မ့ၢ်ဘျီဒီးအဝဲဟ့ၣ်လီၤယၤလံာ်တဘ့ၣ်အံၤမးအံၤ. ဖဲန့ၣ်ခါန့ၣ်ဒီး ပှၢ်ကၠီအဲၣ်သိးန့ၣ် ဖးဝဲဒၣ်လံာ်တဘ့ၣ်န့ၣ်လီၤနီၤ. ကၠီအဲၣ်သိးလံာ် ဖးလီၤဝဲဒၣ်လံာ်တဘ့ၣ်န့ၣ်နီၤ, လံာ်တဘ့ၣ်န့ၣ်ပူၤန့ၣ် တၢ်တဲဝဲဒၣ် ကဲ ကၠီအဲၣ်သိး, နမ့ၢ်အဲၣ်ဒိးထံၣ်ဘၣ်သးလၢ အဝဲဒၣ်နီၢ်မုၢ်ဝါအသးသမူအိၣ်ဒံးန့ၣ်နီၤ, တၢ်ထူးတၢ်တီၤလၢနပၢ်တဲဃာ်နၤသ့ၣ်တဖၣ်န့ၣ် ဟဲကၠီၤဘျီန့ၣ် နဘၣ်ဟဲခီလဲဂ့ၤဝဲဒၣ်ဒီး နီၢ်မုၢ်ဝါန့ၣ်လီၤ. နမ့ၢ်တဟဲခီလဲဘၣ်ဒ်နီၤ ဆူညါသၢသီအတီၢ်ပူၤန့ၣ် ဟဲမ့ၢ်တတုၤဘၣ်ဒီး နီၢ်မုၢ်ဝါအသးသမူဒုး နတလိၣ်မုၢ်လၢ်လၢၤဘၣ်နဟူဧါ. ပှၢ်ဖဲန့ၣ်ခါန့ၣ်ဒီး ပှၤဒီတဝီသ့ၣ်တဖၣ်န့ၣ် နၢ်ဟူဝဲဒၣ်လံာ်ပရၢတဘ့ၣ်န့ၣ် တဲဝဲဒၣ်ယဲန့ၣ်ဘျီဒ်န့ၣ်နီၤ, လၢတၢ်လီၢ်လၢအဝဲကဘၣ်လဲၤန့ၣ် အိၣ်ဝဲဒၣ်လၢထံမူခံတၢ်လီၢ်တလိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ကၠီအဲၣ်သိးန့ၣ် စံးဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲနၤ တၢ်လၢထံမူခံတၢ်လီၢ်န့ၣ်အိၣ်ဖဲလဲၣ်တီၤလီၤ. ထံမူခံတၢ်လီၢ်န့ၣ်ယသ့ၣ်ညါ. ဖဲန့ၣ်ခါန့ၣ် တၢ်ဖုၣ်ခီၣ်တဲဝဲဒၣ် ထံမူခံတၢ်လီၢ်န့ၣ်ယသ့ၣ်ညါ. နမ့ၢ်သ့ၣ်ညါလဲၤဆှၢယၤလၢန့ၣ်ထံၣ်, တၢ်မၤခီဒုဒီး တချုးလဲၤဆှၢဘၣ်န့ၣ် ယကက့ၤဆိလၢ အဝဲဒၣ်ယဒၢးတတးဖိ, က့ၤလၢယဒၢးမ့ၢ်မးဒီး ယကဟဲက့ၤပိာ်ကၠိၣ်သုဖဲနဟူဧါ. ကဲ ပှၤတဝီဖိသ့ၣ်တဖၣ်အံၤ လၢအဝဲယမၤလိတ့ၢ်သုတၢ်သ့တၢ်ဘၣ်သ့ၣ်တဖၣ်န့ၣ် နသုသ့ဒီးဖးဒိၣ်လံ. တၢ်ဃိသတးန့ၣ်ဒီး ယကလဲၤဆိ, ယလဲၤဆိမ့ၢ်ဝံၤမးဒီး သုဟဲပိာ်ကၠိၣ်ကဒါပၢၢ်လၢခံလၢ ထံမူခံတၢ်လီၢ်တလိၣ်န့ၣ် နဟူဧါ. ပှၢ်ဖဲန့ၣ်ခါန့ၣ်ဒီး ပှၤနၤတၢၣ်ပီၣ်ယၤတၢၣ်ပီၣ်ဘျီဒ်န့ၣ်နီၤ, လၢကၠီအဲၣ်သိးဒီးက့ၤဆိဝဲဒၣ်လၢအဒၢးန့ၣ်လီၤနီၤ. က့ၤတုၤဝဲဒၣ်လၢအဒၢးဘျီဒ်န့ၣ်ဒီး အဝဲက့ၤန့ၣ် က့ၤမၤမနုၤဒ်လဲၣ်န့ၣ် ဘၣ်က့ၤဃုဝဲဒၣ်တၢ်ထူးတၢ်တီၤလၢအပၢ်ပာ်တီၢ်ဝဲသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲလဲၤတုၤလၢအပၢ်ဝဲဒၣ်ဘူၣ်ထီၣ်ဘါထီၣ်ဝဲဒၣ်နၤစ့ၢ်တခါန့ၣ်ဘျီန့ၣ်နီၤ, အဝဲဂုၤလီၤလီၢ်ခံနွံခီၣ်ခါဖဲအမၤနီၣ်ဝဲအလီၢ်န့ၣ်ဘျီဒီး အဝဲစးထီၣ်ခူၣ်ဝဲဒၣ်လံနီၤ. အဝဲစးထီၣ်ခူၣ်ဝဲဘျီဒီးန့ၣ်နီၤ ထံၣ်ဝဲဒၣ်လၢသ့ၣ်တၢ်တဘိၣ်န့ၣ် သ့ၣ်တၢ်တဖျၢၣ်န့ၣ်လီၤနီၤ. ထံၣ်ဝဲဒၣ်လၢသ့ၣ်တၢ်တဖျၢၣ်ဘျီဒ်န့ၣ်ဒီး ပှၢ်အဝဲအိးထီၣ်ကွၢ်ဝဲဒၣ်အခိၣ်န့ၣ်နီၤ အိၣ်ဝဲဒၣ်လၢတၢ်ထူးတၢ်တီၤတဘိၣ်န့ၣ်လီၤနီၤ. တၢ်ထူးတၢ်တီၤတဘိၣ်နီၤဒ်န့ၣ်နီၤ ကဲဝဲဒၣ်ဒ်သိးလၢၢ်ဂီၤညါတဖျၢၣ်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 ဒီဒူၣ်န့ၣ် လၢၢ်လဲၤလဲၤနၤကပီၤမီၢ်နၤ. ဖဲန့ၣ်ခါန့ၣ်ဒီး အဝဲကၠီၤထီၣ်လၢၢ်ဖျၢၣ်နီၤဒီး ဘိၣ်ထီၣ်တံၢ်ဝဲဒၣ်လၢအထဲကူကွ့ဘျီဒီး ကၢတံၢ်ဃာ်ဝဲဒၣ်လၢယီၢ်ဒ့လိၤဘျီဒီး အဝဲဟဲဒၢးထီၣ်ကသ့ၣ်ဘျီဒီး ဟးက့ၤကဒါလၢတဝီပူၤန့ၣ်, ဟးက့ၤကဒါလၢတဝီပူၤဝံၤဘျီဒ်န့ၣ်နီၤ. ဖဲန့ၣ်ခါန့ၣ်ဒီး က့ၤတဲဝဲဒၣ်တၢ်ဖုၣ်ခီၣ်, ကဲ နတဲနကလဲၤနဲၣ်ပၠးယၤတၢ်လီၢ်တလိၣ်န့ၣ်မ့ၢ်ယၤ, ယကလဲၤနဲၣ်ပၠးနၤတၢ်လီၢ်တလိၣ်န့ၣ်, အဃိသတးန့ၣ်ဒီး ကဲထီၣ်လၢကသ့ၣ်ခိၣ်မ့ၢ်ကဲန့ၣ်, ကဲပှၤတဝီဖိသ့ၣ်တဖၣ်အံၤနီၤ ဒ်သိးကမၢလီၤသုမုၢ်ဂ့ၤနီၤ, ကလဲၤတုၤတကၠိၢ်ဘျီဒ်န့ၣ်နီၤ အဝဲဒၣ် နသုဟဲပိာ်ကၠိၣ်ယၤတပှၢ်တၢၢ်အီၤ. ပှၤတဝီဖိလၢသ့တၢ်စုသ့ခီၣ်ဘၣ်သ့ၣ်တဖၣ်န့ၣ်ဒီး တဲဝဲဒၣ်ဒ်န့ၣ်ဘျီဒုဒီး ပှၢ်အဝဲဒၣ် တၢ်ဖုၣ်ခီၣ်ဒီး အဝဲဒၣ် ကၠီအဲၣ်သိးန့ၣ် ဒၢးထီၣ်ကသ့ၣ်ဘျီဒီး ခံဂၤန့ၣ်ပၠးအီၤလီၤသးခံဘျီဒီး လဲၤဝဲဒၣ်လၢထံမူခံတၢ်လီၢ်တလိၣ်န့ၣ်လီၤနီၤ. ပှၢ်ယတဲလၢကချ့တကဲးနၤ, တၢ်ဘၣ်မနုၤအဃိလဲၣ် အဝဲထီမးအဃိသတးန့ၣ်ဒီး ယဘၣ်တဲချ့လီၤ, မ့ၢ်တဲကဘဲးဒု အဝဲကထီန့ၣ်တဲချ့ဒံး. တၢ်ဃိသတးန့ၣ်ဒီး ဝဲဒၢးထီၣ်ကသ့ၣ်ခံဂၤန့ၣ် လဲၤဝဲဒၣ်လၢထံမူခံန့ၣ်လီၤနီၤ. လဲၤတုၤလၢထံမူခံတၢ်လီၢ်ဘျီဒ်န့ၣ်ဒီး ပှၢ်ကၠီအဲၣ်သိး ခါခါအံၤန့ၣ် ကၠီအဲၣ်သိးန့ၣ်တဲဝဲဒၣ်တၢ်ဖုၣ်ခီၣ်န့ၣ် ဖုၣ်ခီၣ်, နက့ၤလၢတဝီပူၤန့ၣ်နဟါ, ဒ်သိးလၢမုၢ်ဃ့ၢ်လီၤတစဲးမး နသုဘၣ်ဟဲသု. အဃိသတးန့ၣ် ခဲခါအံၤ ပှၤလိၣ်ဘၣ်ထိန့ၢ်ယၤတဂၤလီၤအဃိသတးန့ၣ် ယကလဲၤဆိမး. အံၤ နဒၢးထီၣ်ယကသ့ၣ်ဘျီဒုဒီး နက့ၤကဒါလၢအဝဲတဝီပူၤန့ၣ် က့ၤတဲကျၢၤပှၤတဝီပူၤန့ၣ် ခဲမဟါန့ၣ်သုကဘၣ်ဟဲကလဲၣ်ကလဲၣ်နဟါ. ဖဲန့ၣ်ခါန့ၣ်ဒီး တၢ်ဖုၣ်ခီၣ်ဒၢးထီၣ်ကသ့ၣ်ဘျီဒီး ဟးက့ၤကဒါလၢတဝီပူၤန့ၣ်နီၤ. ဖဲန့ၣ်ခါဒီး ကၠီအဲၣ်သိးလဲၤတုၤလံ. ကၠီအဲၣ်သိးလဲၤတုၤဘျီဒုန့ၣ်နီၤ ပှၢ် ဖဲန့ၣ်ခါန့ၣ်ဒီး တမျးခိၣ်တၢ်ဖးသူသဲး အခ့အပှၤသဲးသ့ၣ်တဖၣ်န့ၣ် ဟဲထီၣ်လံနီၤ, ဟဲလီၣ်ဖျါအသးတဂၤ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 တကၠိဘျီဒုန့ၣ်နီၤ. ပှၢ်တမျးခိၣ်တၢ်ဖးသူအပျဲၢ်တဂၤ က့ၤကိးဝဲဒၣ်တမျးခိၣ်တၢ်ဖးသူ မ့ၢ်ဘျီဒီးနီၢ်ကးကဲးဒီးဝဲဒၣ်မီတလိတဂၤန့ၣ်လီၤနီၤ. ဖဲန့ၣ်ခါဒုဒီး ကဲ အဝဲဒၣ်ကၠီအဲၣ်သိး ခဲခါဒုနဟဲတုၤလံမးနီၤ. ကဲ အဝဲဒၣ်တၢ်ထူးတၢ်တီၤလၢပမၢလီၤနၤန့ၣ်အပၢ်. ဖဲန့ၣ်ခါန့ၣ် နၢ်ဟူဝဲဒၣ်တၢ်ပိာ်မုၣ်ဒၣ်န့ၣ် အကလုၢ်ယဲန့ၣ်ဘျီဒုဒီး ကၠီအဲၣ်သိးန့ၣ်ကွၢ်ထံဝဲဒၣ်အီၤန့ၣ် တၢ်မၤဟီဒု ကၠီအဲၣ်သိးဒုတသ့ၣ်ညါလၢအကဲအမိၢ်ယၢ်နီၢ်ကးကဲးဘၣ်. ဖဲန့ၣ်ခါဒီး ကဲ ခဲခါအံၤ နလိၣ်ဘၣ်တၢ်ထူးတၢ်တီၤန့ၣ်မ့ၢ်လံ, လိၣ်ဖဲလဲၣ် နီၢ်မုၢ်ဝါန့ၣ်အအိၣ်ဖဲလဲၣ်, တဝီသးပှၢ်အဖိမုၣ်နီၢ်မုၢ်ဝါအိၣ်ဖဲလဲၣ်. နမ့ၢ်လိၣ်ဘၣ်တၢ်ထူးတၢ်တီၤတခါအံၤဒု နကဘၣ်ထုးထီၣ်ဝဲဒၣ်နီၢ်မုၢ်ဝါတခါအံၤ နီၢ်မုၢ်ဝါယ့ၢ်သု. နမ့ၢ်ထုးထီၣ်ဖျါထီၣ်နီၢ်မုၢ်ဝါမးဒီး ယကဟ့ၣ်လီၤနၤတၢ်ထူးတၢ်တီၤတခါအံၤဧါ. ဖဲန့ၣ်ခါဒီး အဝဲဒၣ်နီၢ်ကးကဲးန့ၣ်တဲဝဲဒၣ် ပှၢ်နၤနာ်က့ နကလုၢ်တပျီနီတစဲးမုၢ်နီၤ, နဘၣ်ဒီဒ်သိးလၢနနီၢ်ဆံးခါလၢညါလီၤမုၢ်နီၤ. ဖဲန့ၣ်ခါန့ၣ်မးဒီး အဝဲဒၣ်ကၠီအဲၣ်သိးန့ၣ်ဆိကမိၣ်ကွၢ်ဒု ပှၤဝဲကဘၣ်မ့ၢ်နီၢ်ကးကဲး, ကၠီမိၢ်အယၢ်နီၢ်ကးကဲးတီတီလီၤ. ဖဲန့ၣ်ခါကၠီအဲၣ်သိးတဲဝဲ မ့ၢ်ယဲဒုးနၤဒုးနကဲယပၢ်အမါနီၢ်ကးကဲလီၤသု, လီၤတံၢ်, နဆိကမိၣ်တၢ်ဖးဘၣ်ညါမ့ၢ်နီၤ, နဆိကမိၣ်ကဘၣ်သုနီၤ, တၢ်ပှၤဒ်သိးယၤနၢၤအီၣ်ဖးနၤလၢနီၢ်ဆံးခါလံဒီး, ဖဲန့ၣ်ခါဒုး ကၠီၤအဲၣ်သိးပှံၢ်ထီၣ်တၢ်လံနီၤ, ကၠီၤအဲၣ်သိးပှံၢ်ထီၣ်နာ်က့ဒုးမၤတဘူၣ်ဒံးဘၣ်, တၢ်ဘၣ်ကဘၣ်ယွၤထီၣ်က့ၤဝဲဒၣ် နီၢ်မုၣ်ဝါအဃိသတးန့ၣ်ဒီး, ဝဲတဲဝဲဒၣ် မ့ၢ်ကဲန့ၣ် နီၢ်မုၣ်ဝါအိၣ်ဖဲလဲၣ် ထုးထီၣ်ပၠးသု, နမ့ၢ်ထုးထီၣ်ပၠးအံၤန့ၣ်အံၤ တၢ်ထူးတၢ်တီၤလၢယစုလိၤတခါန့ၣ် ကဲဝဲဒၣ်နတၢ်လီၤ, ကဲဝဲဒၣ်တၢ်ထူးတၢ်တီၤတခါဃီလၢယပၢ်ပာ်လီၤဃာ်န့ၣ်လီၤ နၢ်ဟူဧါ. ဖဲန့ၣ်ခါန့ၣ်ဒီး ပှၤတၢ်ကၠိဘျီန့ၣ်နီၤ မီတလိန့ၣ်ဟဲထီၣ်လံ, မီတလိဟဲထီၣ်ဘျီဒီး ဟဲတွံၢ်ထီၣ်ဝဲဒၣ်ဒီးနီၢ်ကးကဲန့ၣ်လီၤနီၤ, နီၢ်ကးကဲန့ၣ်မ့ၢ်ဘၣ် ထးခိၣ်ယီၢ်မးမးသးလၢာ်, အဃိသတးန့ၣ်ဒီး အဝဲမီတလိဂၤန့ၣ် ဟဲတွံၢ်ထီၣ်ဝဲဒၣ်ဒီးနီၢ်မုၣ်ဝါန့ၣ်လီၤနီၤ, နီၢ်မုၣ်ဝါသ့ၣ်မနၤဟဲတုၤဘျီဒီး ကၠီ ဒီးဘၣ်မနုၤဃိနဟဲလဲၣ်, တၢ်ဂ့ၢ်တခါအံၤန့ၣ် တဘၣ်ဆဲးလၢာ်နၤဘၣ်, ဒီးအတဘၣ်ဆဲးလၢာ်ယၤဘၣ်သ့ဝဲလဲၣ်အံၤ ပှၤသ့ၣ်တဖၣ်အံၤအလိၣ်ဘၣ်ယၤဒီးတၢ်ထူးတၢ်တီၤတခါအံၤဒီး, တၢ်ဃိသတးန့ၣ် ယဟဲယွၤထီၣ်က့ၤနၤမး. ဖဲန့ၣ်ခါန့ၣ်ဒီး နီၢ်ကးကဲန့ၣ်တဲဝဲဒၣ် ကဲကဲကဲ နမၤယံာ်မၤနီၢ်တဂ့ၤ ခဲအံၤန့ၣ်ထံၣ်ဝဲဒၣ်နီၢ်မုၣ်ဝါလံမ့ၢ်ဧါ, ဟဲကၠီၤက့ၤတၢ်ထူးတၢ်တီၤတဘိန့ၣ်လၢၤဘၣ်အံၤ. ဖဲန့ၣ်ခါန့ၣ်ဒီး ဒီးနမ့ၢ်လိၣ်ဘၣ်တၢ်ထူးတၢ်တီၤဒီး နဘၣ်ဟ့ၣ်လီၤယၤနီၢ်မုၣ်ဝါအံၤသု. ဖဲန့ၣ်ခါန့ၣ်ဒီး တၢ်လၢန့ၣ်ဟီဒုဒီး အဝဲနီၢ်ကးကဲဒီးမီတလိန့ၣ်တဲပာ်လီၤသးဝံၤလံ. ဖဲန့ၣ်ခါန့ၣ် မီတလိဒုဟဲဆှၢဝဲဒၣ်နီၢ်မုၣ်ဝါလံနီၤ, ဟဲဆှၢနီၢ်မုၣ်ဝါဘျီဒီး ဖဲန့ၣ်ခါန့ၣ်နီၤ အဝဲဒၣ် နီၢ်မုၣ်ဝါန့ၣ်ဖီၣ်ဃီၤဝဲဒၣ် ကၠီၤအဲၣ်သိးအစု, ကၠီၤအဲၣ်သိးန့ၣ်ဖီၣ်န့ၢ်ဝဲဒၣ်နီၢ်မုၣ်ဝါအစု, မုၢ်ဘျီဒီး စုလၢဝဲတခီဒီး ဟ့ၣ်လီၤဝဲဒၣ်တၢ်ထူးတၢ်တီၤလီၤနီၤ. ဖဲန့ၣ်ခါန့ၣ်ဒီး တုၤလၢ အဝဲဒၣ် မီတလိ နီၢ်ကးကဲအပျဲၢ်မီတလိတဂၤန့ၣ် န့ၢ်ဝဲဒၣ်တၢ်ထူးတၢ်တီၤလီၤဒီး အကွံာ်ဃီၤဝဲဒၣ်လၢနီၢ်ကးကဲအိၣ်ဃဲ, ကွံာ်ဃီၤဝဲဒၣ်လၢနီၢ်ကးကဲအိၣ်လီၤလၢအစုအီၤဒီး တပျၢ်နီၢ်မုၣ်ဝါဒီး အဖ့ၣ်ထုးဃာ်ဝဲဒၣ်နီၢ်မုၣ်ဝါန့ၣ်လီၤနီၤ. ဖ့ၣ်ထုးဃာ်ဝဲဒၣ်နီၢ်မုၣ်ဝါဒီး ကၠီၤအဲၣ်သိးန့ၣ်တဲဝဲဒၣ် ဖျီ ယဟ့ၣ်လီၤသုတၢ်ထူးတၢ်တီၤဝံၤလံဒီး သုတပျၢ်နီၢ်မုၣ်ဝါအစုဘၣ်လီၤ. ပျၢ်ကသ့ဝဲလဲၣ်, နမ့ၢ်လီၢ်ကီတၢ်, နမ့ၢ်လီၢ်ကီဂ့ၤဝဲဒၣ် နဖိသၣ်မုၣ်နီၢ်မုၣ်ဝါဒီး နကဘၣ်မၤယၤ ယမ့ၢ်သံမး နကန့ၢ်ဘၣ်ဒီးနီၢ်မုၣ်ဝါန့ၣ်လီၤ. ဖဲန့ၣ်ခါန့ၣ်မးဒီး ဝဲန့ၣ် ဒ်သိးနၤယိယၤယိမးနီၤ, ကၠီၤအဲၣ်သိးအီၤဒီးယိယ့, အဝဲဒၣ်မီတလိအီၤဒီးယိယ့, တၢ်ဃိသတးန့ၣ်ဒီး ကၠီၤအဲၣ်သိးအီၤမ့ၢ်ယိလဲၤလိာ်ဒီး နီၢ်မုၣ်ဝါအီၤတကဲပိာ်မုၣ်တၢ်ဒီး ကုအစုကဒံးဆ့ကတပှၢ်ဘၣ်ဖုးဒီး ကၠီၤအဲၣ်သိးအီၤပျၢ်စုဝဲဒၣ်န့ၣ်, ဒီးမ့ၢ်ဘၣ်ထီဒါလိာ်သးလၢနၤဒီးယၤသု. ဖဲန့ၣ်ခါဒီး ပှၢ်တၢ်မၤအီၤဒီး ကၠီၤအဲၣ်သိးအီၤဒီး တသ့ၣ်ညါဝဲဒၣ်လၢတၢ်တဂၤန့ၣ် အကဲမီတလိဒံး, မီတလိတဂၤန့ၣ်. ဖဲန့ၣ်ခါန့ၣ်မးဒီး ကဲ အဝဲဒၣ်နီၢ်ကးကဲန့ၣ်တဲဝဲဒၣ် မီတလိ တၢ်တဂၤအံၤဒီးကဲဝဲဒၣ်နဂီၢ်လီၤဝဲ, မၤမ့ၢ်သံ နဟါ, နမၤမ့ၢ်သံဒီး နတၢ်မုၢ်လၢ်တၢ်တိာ်ပာ်န့ၣ်လၢပှဲၤလီၤ, မ့ၢ်တသံဘၣ်ဒီး နကထံၣ်ဘၣ်လိာ်သးလၢယၤထီၣ်. ဖဲန့ၣ်ခါမးဒီး ကၠီၤအဲၣ်သိးနၢ်ဟူဝဲဒၣ်လၢ ပှၤကိးဝဲဒၣ်တၢ်တဂၤန့ၣ်အမံၤလၢမီတလိမးဒီး အဝဲနီၣ်ဘၣ်ဝဲဒၣ်လၢညါခါ, အဝဲဒၣ်အဖါတံၢ်မၤလိအီၤတၢ်ခါ အဖါတံၢ်တဲအီၤ ပှၤလၢကနၢၤအီၣ်နၤဒီး ကဲဝဲဒၣ်ပှၤလၢအကဲဝဲဒၣ်အစုမီတလိတဖၣ်န့ၣ်လီၤနီၤ. ဖဲန့ၣ်ခါန့ၣ် ကၠီၤအဲၣ်သိးပလီၢ်လိာ်သးလံနၤ, မီတလိဒီး ယမၤဘၣ်ကနၢၤဧါနၤ, လၢအသးပူၤဒီး ဖဲန့ၣ်ခါန့ၣ်ဒီး ပှၢ်ဖဲမီတလိအန့ၣ်ဒီး ဟဲဝၢ်လီၤလံနၤ, လူၤထိဝဲဒၣ် လူၤထိဝဲဒၣ်အဝဲကၠီၤအဲၣ်သိးလဲၤလိၤ, လူၤထိကၠီၤအဲၣ်သိး, ကၠီၤအဲၣ်သိးန့ၣ် ပလဲၤလဲၤလိၤ, ပလဲၤဘျီဒီး ကၠီၤအဲၣ်သိးကြီ, ကၠီၤအဲၣ်သိးကြီညါလၢအစုန့ၣ် ကၠီၤ ဘၣ်ဆၣ်အတၢ်ဆူၣ်မးနၤဧၢ, တၢ်မၤအီၤဒီး အဝဲထိစၢၤအဲၣ်သိးတဘၣ်နီတထံၣ်ဒံးဘၣ်, ထိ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 ကၠီၤအဲၣ်သိး, ကၠီၤအဲၣ်သိးန့ၣ်ဂ့ၢ်လူၤပလဲၤလူၤထိ လူၤပလဲၤလူၤထိ ပှၢ်နၤထိယၤထိ နၤထိယၤထိ ထိညါတမီၢ်သၣ်ဘၣ်, ဘူးကအိၣ်မံးနံး 30 အီၤ တဘၣ်လိာ်သးနီတထံၣ်ဘၣ်. လၢခံဘျီဒီး ထိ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 ယံာ်လီၤဒီး ပှၢ်အဝဲထိဘၣ်ကၠီၤအဲၣ်သိးတထံၣ်နၤဧၢ, ထိဘၣ်တီတီအဂီၤဃံကျါန့ၣ် တၢ်အိၣ်ဒီး ကၠီၤအဲၣ်သိးဖျိးညါရူ, ဘၣ်ထဲးဒီးသ့ၣ်န့ၣ် တၢ်အိၣ်လီၤဃံပြူ, ဝ့ၢ် ပှၤတဂၤဆူၣ်တဂၤလံ. ဖဲန့ၣ်ခါန့ၣ်နာ်က့ မီတလိနာ်က့ ဆိကမိၣ်ဝဲ ဝ့ၢ် ပှၤတဂၤဒီး ကထိဘၣ်အီၤတဘၢဘၢတသံလံနီၤ, ကစုသၣ်အံၤဒီး ဘၣ်ကသ့ၣ်ကသ့ၣ်သံ ဘၣ်ကဆီကဆီသံဒီး ပှၤတဂၤကထိပသီၣ်ကပၤဒီး ဖျိးတဘၢဘၢန့ၣ်တသံမ့ၢ်ဝဲလဲၣ်နၤ. ဖဲန့ၣ်ခါန့ၣ်ဒီး ဘျီညါဒီး ပှၢ်မီတလိတဂၤန့ၣ် ပျံၤဃုာ်တၢ်တစဲးတစဲး, မ့ၢ်လၢကၠီၤအဲၣ်သိးန့ၣ် ပျံၤအီၤကဲလံနၤ ဘျီညါဒီး ဖဲန့ၣ်ခါန့ၣ်ဒီး ပှၤတဂၤဒီးထိလၢစုတန့ၢ်ဘၣ်ဒီး ဘၣ်ကျီလၢဃဲၤလီၤဘျီန့ၣ်ဒီး ဝဲဖဲန့ၣ်ခါဒီး အဝဲထုးထီၣ်ဝဲဒၣ်အဒီအံၤလံနၤ, ထုးထီၣ်အဒီဆွံဘျီန့ၣ်ဒီး ပှၢ်ကၠီၤအဲၣ်သိးန့ၣ် ထုးထီၣ်အဒီဆွံလံနၤ, နၤဘျီန့ၣ်ဒီး နၤစံၣ်ကျီလိာ်သး ယၤညိကျီလိာ်သးအံၤနၤ, ညိကျီလိာ်သးညါ ဆွံဆွံကျီလိာ်သးဒီခံဘ့ၣ်န့ၣ် ဘၣ်လိာ်သးန့ၣ် ပှၢ်ညါတဲ တဲ တဲ မ့ၣ်အူဆံၣ်ခးညါ မျး မျး မျး, ပှၢ်တကကိးလၢဆူၣ်လဲၣ်တၢ်, ကျီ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  အါထံၣ်အါထံၣ်ဒီး အဝဲကျီဝဲဒၣ်ကၠီၤအဲၣ်သိးစုန့ၣ် ဆွးဘျးဒီး ဝ့ၢ်ကၠီၤအဲၣ်သိးစုန့ၣ် အဝဲကျီဝဲနုာ်ညီနၤဧၢ ဒီးကၢ်လီၢ်ခီလီၤ, ဒီးပှၤကျီယၤလဲၣ် ဒီတနုာ်နီတဂၤလဲၣ် တၢ်တဂၤအံၤကျီယၤဒီး, ဝဲဒီးဒ်သိးကသရၣ်တဲယၤ မီတလိစုသၣ်ဒီးလီၤတံၢ်လံဝဲဒီး, ဖဲန့ၣ်ခါန့ၣ်ဒီး ပှၢ်တၢ် အဝဲတဂၤကဲမီတလိ လၢဝဲတဂၤကဲကသံၣ်ပံကသံၣ်ကျၢၤမး ပှၤကျီနုာ်ဒံးယဲၢ်ဒုနီၤ ပှၢ်ကၠီၤအဲၣ်သိးဒုးဘၣ်ပလီၢ်သးဒိၣ်ဒီးတစဲးဒီး, ဖဲန့ၣ်ခါန့ၣ်ဒီး ပှၢ်အဝဲသ့ၣ်ညါလၢအကျီကၠီၤအဲၣ်သိးနုာ်အဃိသတးန့ၣ် လူၤကျီမးလူၤကျီ လူၤကျီမးလူၤကျီ လူၤကျီလူၤကျီဒီး ကၠီၤအဲၣ်သိးဒီးနီၣ်ဘၣ်ကဒီးဝဲဒၣ်လၢ နီၢ်မုၢ်လါအပၢ်တဲအီၤ ဒုၣ်ဒါမ့ၢ်လူၤကျီနၤန့ၣ် နကဘၣ်ကွၢ်အစုအခီၣ်ယဲဒ်ယဲန့ၣ် မ့ၢ်မးဒီး နကဘၣ်မၤဆၢဒီး, ပှၢ်ဝဲနီၣ်ထီၣ်ဘၣ်အသရၣ် တၢ်ကတိၤယဲန့ၣ်ဒီး ဝဲပလဲၤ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  ကၠိဘျီဒီး အဝဲကျီဝဲဒၣ် ကၠီၤအဲၣ်သိးစုချုးတထံၣ်လီၤနၤဧၢ, ကၠီၤအဲၣ်သိးဝဲလဲၣ် မီတလိဧါန့ၣ် အစုချုးတထံၣ်နၤဧၢ, ဖဲန့ၣ်ခါန့ၣ် ပှၤနၤကျီယၤကျီ နၤကျီယၤကျီဒီး တၢ်စ့အိၣ်ဘျီဒီး ဝ့ၢ်လၢန့ၣ် ပှၤဒီးဝီဖိသ့ၣ်တဖၣ်ဒီးဟဲပၢထီၣ်လံ, ယၤယၤလၢန့ၣ် ပှၤယၤကၠီၤအဲၣ်သိးလံယၤ, တၢ်န့ၣ်ဒီး ပှၤဒီးဝီဖိသ့ၣ်တဖၣ်န့ၣ် တၢ်ဒ်သိးဖဲအမၤလိသးလၢကၠီၤအဲၣ်သိးန့ၣ် မ့ၢ်ဂ့ၤအဂၤ20ဘျဲၣ်ဘျဲၣ်ညါဟံၣ်ဒီး တၢ်အဃိသတးန့ၣ် ဝၢ်လီၤယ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 ၤ တၢ်စ့ဖိနီၤ ကဲပကတဲကဒါလၢ အဝဲဒၣ်တဝီသးပှၢ်အဖိခွါ အဝဲဒၣ်ဖးညၣ်သုးဟးက့ၤတုၤလံနၤ, ဟးက့ၤတုၤဘျီဒီး တထံၣ်ဒီးပှၤတဝီဖိသူၣ်ဘီၣ်သးစၢ်နီတဂၤဒီး ထံၣ်ထိၣ်နဲပှၤမုၢ်လံၤမုၢ်ဘှၢ်ဒီးအမိၢ်ဒီးအပၢ်အကၠိၣ်ခံဂၤလီၤနၤ, ပျၢ်န့ၣ်ဒီးအဝဲစးပရၢဝဲဒၣ်န့ၣ် ဒီးပှၤတဝီဖိသ့ၣ်တဖၣ်န့ၣ်မး, ပှၤတဝီဖိသ့ၣ်တဖၣ်န့ၣ်ဒီး ကၠီၤအဲၣ်သိးဒုလၢန့ၣ် လဲၤကဲက့ၤန့ၣ်န့ၣ်ဒ့မုၣ်မး, လဲၤကဲက့ၤန့ၣ်ဒ့မုၣ်အဃိသတးန့ၣ်လၢဒုလဲၤလံနီၤ တၢ်မဟီဒုတနၢ်ဟူတၢ်သီၣ်တၢ်သဲနီတမံၤမံၤဒံးဘၣ်, မ့ၢ်ယဲန့ၣ် အသုသ့ၣ်အိၣ်ဖဲလဲၣ်, အသုသ့ၣ်အိၣ်ဝဲဒၣ်လၢထံမူခံတပၤန့ၣ်မး, လၢထံမူခံဧါ, မ့ၢ်ယဲယမိၢ်ဒီးယပၢ်မး, အံၤ နမိၢ်ဒီးနပၢ်ဒီးအကၠိၣ်အိၣ်လၢလၢထံၣ်ဧါ, ဖဲန့ၣ်ခါန့ၣ်ဒီး ပှၤဖးညၣ်သုးန့ၣ်ကွၢ်လီၤဝဲဒၣ်အမိၢ်ဒီးအပၢ်န့ၣ်ဒီး အမဲာ်ထံဒီးလီၤဝဲဒၣ် မိၢ်ဒီးပၢ်ဧၢ, ခဲအံၤလၢယတအိၣ်ဘၣ်အဃိသတးန့ၣ်ဒီး တၢ်ကဲထီၣ်လိာ်သးလၢသုယဲအံၤ, အဃိသတးန့ၣ် တၢ်တနံၤညါအံၤ ယအၢၣ်လီၤသု ယကမၤကၣ်သးလၢသုဂီၢ်တပှၢ်တၢၢ်လီၤ. ဖဲန့ၣ်ခါန့ၣ်ဒီး ဝဲဖးညၣ်သုးနာ်ဂ့ၤတၢ် ကဲဝဲဒၣ်မီတလိတဂၤအံၤ, ဖဲန့ၣ်ခါန့ၣ်ဒီး ဖးညၣ်သုးဒီးအဝဲဒၣ်သးစၢ်လၢ အဝဲလဲၤပိာ်ကၠိဝဲဒၣ်ဖးညၣ်သုးခံဂၤန့ၣ် ပျးထီၣ်သးခံဒီး လဲၤထီၣ်စံၣ်ကဒီးဝဲဒၣ်လၢထံမူခံန့ၣ်နီၤ, လဲၤဝဲဒၣ်န့ၣ်နီၤ ပှၢ်လၢန့ၣ်ဒုးနီၤ ပှၤတဝီဖိသ့ၣ်တဖၣ်န့ၣ်ဒီး တမျၢ်ပှဲၤန့ၣ်ဒုးလိာ်သးသီၣ်ညါကျဲကျိကျါကျါကျိကျိကျါကျါ တကးယၢ်ပာ်န့ၣ် ဖဲန့ၣ်ခါန့ၣ် ပှၢ်နၤဒုးယၤဒုးနၤဒုးယၤဒုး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  ပှၢ်မ့မ့ၢ်လၢန့ၣ်ဒုး မီတလိဒီး ကၠီၤအဲၣ်သိးဒုးယါလဲၤလိၤ ကျီလိာ်သးညါ တအံၤတၢ် တအံၤတၢ် ဘၣ်ထံၣ်ထံၣ်အဝဲထိကၠီၤအဲၣ်သိးဘၣ်, ကၠီၤအဲၣ်သိးထိကဒါအီၤဘၣ်က့နၤ နထိဘၣ်ယၤထိဘၣ်ဒီး ပှၢ်အါထံၣ်အါထံၣ် ကၠီၤအဲၣ်သိးနာ်ဂ့ၤတၢ်လၢဝဲတဂၤ ပှၤကဲဝဲဒၣ်မီတလိအဃိသတးန့ၣ်ဒီး ပှၤထိဘၣ်အီၤအါထံၣ်အါထံၣ်လီၤဒီး အဂ့ၢ်လီၤက့လီၤနၤ, ဖဲန့ၣ်ခါန့ၣ်ဒီး ပှၢ်အဝဲဖီၣ်ကဲဝဲဒၣ်ကၠီၤအဲၣ်သိးကီၢ်လံနီၤ အဝဲချုးဝဲဒၣ်ကၠီၤအဲၣ်သိးသွါနၤဧၢနၤ မီတလိန့ၣ်, အဝဲချုးဝဲဒၣ်ကၠီၤအဲၣ်သိးဘျီဒီး ပှၢ်အဝဲကဲဝဲဒၣ်အကီၢ်, ကဲဝဲဒၣ်ကီၢ်တခီခီ အဝဲထိဝဲဒၣ်အဂီၤဃံကျါတခီခီ, ပှၢ်တၢ်ဒ်သိးအဝဲကဲမီတလိန့ၣ် အဝဲထိတၢ်ဆူၣ်နၤဧၢ အဝဲထိဝဲဒၣ်ဆူၣ်ညါန့ၣ်နီၤ အဝဲထိညါကၠီၤအဲၣ်သိးန့ၣ် ထိမးတူၢ်မ့ၢ်တူၢ် တူၢ်မ့ၢ်တူၢ် တူၢ်မ့ၢ်တူၢ် ကၠီၤအဲၣ်သိးဒုးပှၤထိထံၣ်ထံၣ်မးသးဂီၤဃံဘိကကၢ် ဘိကကၢ်အီၤ, အတၢ်ကၢ်ဂ့ၤလၢအဝဲဒၣ်နာ်ဂ့ၤ ကသံၣ်ပံကသံၣ်ကျၢၤအိၣ်လီၤ, ကသံၣ်ပံမ့ၢ် ကသံၣ်ကျၢၤမ့ၢ်တအိၣ်ဘၣ်ဒီး အဂီၤဃံလီၤကရဲလၢာ်ကၠီပျီ, ဖဲန့ၣ်ခါန့ၣ် ပှၢ်နၤ အဝဲထိမးထိ ထိမးထိ အစုဝဲတခီဒုးဒီး သံၣ်တအံၣ်ဂၤကၠီၤအဲၣ်သိးအကီၢ် အစုဝဲတခီဒီး ထိဝဲဒၣ်ကၠီၤအဲၣ်သိးန့ၣ် ထိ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 တကၠိဒီး ပှၢ်ကၠီၤအဲၣ်သိးကသါဘိတသ့ဘိတသ့လၢၤဘၣ် တဲဒၣ်ဖိစၢ်န့ၣ်, ပှၢ်အဝဲတဂၤနာ်ဂ့ၤတနာ်အီၤအံၤနၤ ပှၤတဂၤအံၤဒီးမ့ၢ်အပံအကျၢၤတဂၤလဲၣ်, ယစုသၣ်အံၤ ယထိကဆီကဆီသံ ထိကျီၢ်သံ ထိပနၢ်သံဒီး ထိကသ့ၣ်သံဒီး ပှၤတဂၤအံၤယထိပသီအထံၣ်ပှဲၤဂၤတသံယါလဲၣ်, ဖဲန့ၣ်ခါန့ၣ် တၢ်စ့အိၣ်ဘျီန့ၣ်နီၤ တဝီသးပှၢ်အဖိခွါဖးညါသုးဟဲတုၤဝဲလီၤနၤ, ဟဲတုၤတဘျီဃီဒီး ထံၣ်ဝဲဒၣ်လၢ အဝဲဒၣ်မီတလိဧါန့ၣ် ကဲဝဲဒၣ်ကၠီၤအဲၣ်သိးအကီၢ်ဒီး ကဲဝဲဒၣ်ကၠီၤအဲၣ်သိးကီၢ်ဒီး အဝဲဟဲစံၣ်အီၤရိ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  အဝဲစံၣ်တၢ်ဝဲဒၣ်လၢပှဲၤပှဲၤန့ၣ် ဒၣ်အီၤယါန့ၣ် အဝဲဘၣ်လီၤဆ့ကၤလီၤဒီး ထုးသဲၣ်ဖးအံၤဆ့ကၤလီၤဒီး ဝါ ပျၢ်န့ၣ်ဒုး မီတလိတကီၢ် မီတလိယါလံ ပျၢ်န့ၣ်ဒုး ကၠီၤအဲၣ်သိးဒုး ပှၢ်ဝဲကဲကီၢ် ပှၤထိကပၤမုၣ် ပှၢ်ကသါဘိတသ့ဘိတသ့ဘၣ်ဒီး ဖဲန့ၣ်ခါန့ၣ်ဒီး အဝဲလီၤအီကြၢးဘျီန့ၣ် ဖဲန့ၣ်ခါန့ၣ်နီၤ တဝီသးပှၢ်အဖိခွါဖးညါသုးဒီး မီတလိန့ၣ်ယါလံ ပျၢ်န့ၣ်ဒုး ထိတဂၤတထံၣ်ထံၣ်ဖျိတဘိဘၣ်နၤ နထိညါတအူဖျိ နထိပအူယါဖျိ အဝဲတဂၤထိမ့ၢ်တဘၣ်ဘၣ် မ့ၢ်ဘၣ်သ့ၣ်ကပၤန့ၣ်သ့ၣ်ကၢ် မ့ၢ်လၢတဝီသးပှၢ်အဖိခွါဖးညါသုးနာ်ဂ့ၤဒီး ထိမ့ၢ်တဘၣ်ဘၣ်န့ၣ် ဘၣ်ဝၣ်ဝၣ်ကၢ် ဘၣ်လၢၢ်လၢၢ်ပအီၤ ဘၣ်သ့ၣ်သ့ၣ်ကၢ်နၤ ဝ့ၢ်တခံဂၤန့ၣ် ယါညါသီၣ်ညါပူၤပာ် ပူၤပာ်န့ၣ် ထိထိထိတကၠိဘျီန့ၣ်ဒီး ဖဲန့ၣ်ခါန့ၣ်ဒုး အဝဲချုးလိာ်သးလံနၤ အဝဲမီတလိဒီး ဖးညါသုးန့ၣ်ချုးလိာ်သးလံနၤ မီတလိတကီၢ် မီတလိချုးလိာ်သးလံ ဖဲန့ၣ်ခါန့ၣ် ကနိလိာ်သးလံနၤ ဖဲကနိသးခါန့ၣ်ဒီး ပှၢ်လၢန့ၣ်ဟီဒီး ကၠီၤအဲၣ်သိးန့ၣ်ဂဲၤထၢၣ် ကဲကဲတကဲကဲ ကဲကဲတကဲကဲဘျီန့ၣ်ဒီး ဟဲကယီကယီကယီဘျီန့ၣ်ဒီး ဝဲဝဲထုးထီၣ်ဒီး အဝဲဆဲးဝဲဒၣ် လၢ အဝဲဒၣ် နီၢ်ကးကဲအပျဲၢ်မီတလိဧါန့ၣ် အကပၤလၢဒီန့ၣ် ကၠီ ဆဲးဝဲဒၣ်ကၠီဘျီန့ၣ်ဒီး ဝဲဝဲညိထီၣ်ဝဲဒၣ်လၢအကီၢ်ဘိလီၤဒီး ကဲတံၢ်ကဒါဝဲဒၣ်အကီၢ်က့နၤ ကဲတံၢ်ကဒါဝဲဒၣ်အကီၢ်ဘျီဒီး ဝဲပျၢ်န့ၣ် ဝဲကဲဝဲကနိတံၢ်ဝဲဒၣ်မီတလိဧါန့ၣ်ခံဂၤတဂၤန့ၣ်နီၤ ဖးညါသုးဒီးကၠီၤအဲၣ်သိး ခံဂၤန့ၣ် ကနိတံၢ်ဝဲဒၣ်မီတလိန့ၣ်နီၤ မ့မ့ၢ်လၢပှၤတဝီဖိဃၣ်ဃၢၤသ့ၣ်တဖၣ်န့ၣ် လူၤဒုးလိာ်သးလၢတမျးခိၣ်တၢ်ဖးသူသ့ၣ်တဖၣ်ဒီး မ့ၢ်အသံအမူအဒီး ကိးပသူကိးပတီၤကယၢ်ပာ် မ့ၢ်ဘျီန့ၣ်နီၤ ပှၢ်ခံဂၤန့ၣ် ကနိတံၢ်ဝဲဒၣ်မီတလိတဂၤန့ၣ် ကနိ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 တကၠိဘျီဒီး မီတလိထိဘၣ်ပ အဝဲဒၣ်ဖးညါသုးတအူဒီး ဖးညါသုးဖျိညီတကုာ်ဒီး ဖျိတကုာ်ဘျီဒီး အစုသံၣ်ဂၤတၢ်ခါန့ၣ် တပျၢ်ဝဲဒၣ်န့ၣ် အိၣ်တီၢ်က့ၤဝဲဒၣ်လၢကၠီၤအဲၣ်သိးအီၤဒီး ကၠီၤအဲၣ်သိးအီၤဒုဒီး မီတလိဧါန့ၣ် ဖီၣ်န့ၢ်လၢချၢဃံဒီး မီတလိဧါန့ၣ် ဝံၤလီၤဘၣ် ဝံၤလီၤဘျီဒီး ထိတံၢ်ဝဲဒၣ်ကၠီၤအဲၣ်သိးန့ၣ် တူၢ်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 လီၤဒီး ကဲတံၢ်ဒီးဝဲဒၣ်အကီၢ်တဘျီဒီး ကဲတံၢ်ဒီးဝဲဒၣ်အကီၢ်လီၤဒီး ဖဲန့ၣ်ခါန့ၣ်နီၤ ဘၣ်ဒီးဝဲဒၣ်လၢတၢ်ဖုၣ်ခီၣ် တၢ်ဖုၣ်ခီၣ်ဟဲတုၤဘျီဒီး တၢ်ဖုခီၣ် ပှၤကဲကၠီၤအဲၣ်သိးကိးလံမုၢ်နီၤ. ဖဲန့ၣ်ခါန့ၣ်ဒီးလၢန့ၣ်ဒုး ကၠီၤအဲၣ်သိးဒုး ပှၤကဲတပှၢ်တၢၢ်ကိးန့ၣ် မဲာ်သၣ်ချံကွၢ်ထီၣ်တၢ်ဖျါဘှဲၣ်ဝါ ဘှဲၣ်ဝါကသါဘူၣ်တသ့လၢၤဘၣ်. ဖဲန့ၣ်ခါန့ၣ်ဒီး ပှၤကၠီၤအဲၣ်သိးအီၤဒုးကွၢ်ဝဲဒၣ်လၢ အဝဲကၠီၤအဲၣ်သိးဝဲလဲၣ် တၢ်ဖုခီၣ်န့ၣ်ကွၢ်ဝဲသးလၢ အဝဲဒၣ်ကၠီၤအဲၣ်သိးအိၣ်ဘျီဒီး ကၠီၤအဲၣ်သိးမၤသးဒ်သိး ကၠီၤအဲၣ်သိးကျံၣ်ဒီးန့ၢ်အမဲာ်သၣ်တချံန့ၣ်မး, အကျံၣ်ဒီးအမဲာ်သၣ်ချံန့ၣ် ဒ်သိးလၢအမဲာ်သၣ်ချံဘူးကဘူၣ်ဒီးဘူးကဘူၣ်ဒီး ဖဲန့ၣ်ခါန့ၣ်ဒီး တၢ်ဖုခီၣ်နာ်က့ ဆိကမိၣ်ဝဲ အခီပညီအဝဲနၢ်ပၢၢ်ဝဲတမျိုးက့နၤ, တၢ်မၤနၢ်ပၢၢ်ဝဲဒ်လဲၣ်တသ့ၣ်ညါဘၣ် အဝဲနၢ်ပၢၢ်ဝဲဒၣ်ဒ်သိးလၢ ဘၣ်လဲၤတူၢ်ဝဲဒၣ်မီတလိဂၤန့ၣ် အမဲာ်သၣ်ချံမး, တၢ်အဃိသတးန့ၣ်ဒီး အဝဲလဲၤစံၣ်အီၤရီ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 ဒီး အဝဲကတူၢ်မီတလိဂၤန့ၣ် မဲာ်သၣ်ချံဒီး မီတလိထူဝဲဒၣ်တၢ်ဖုခီၣ်န့ၣ် တၢ်ဖုခီၣ်လီၤထံးခံပိာ်. ဖဲန့ၣ်ခါန့ၣ်ဒီး တဝီသးပှၢ်အဖိခွါဖးညါသုးန့ၣ် ဟဲစံၣ်အီၤဒီးတဝီဒီး ဟဲစံၣ်ဆီၣ်တၢ်အံၤဝဲဒၣ် မီတလိဂၤန့ၣ်နီၤ, ကနိတ့ၢ်ဝဲဘျီဒီး ဖီၣ်တံၢ်ဃာ်ဝဲအစုအခီၣ်, မ့မ့ၢ်လၢ မီတလိဂၤန့ၣ် အစုအီၤဒုဒီး အဝဲကဲဝဲဒၣ် အဝဲဒၣ်ကၠီၤအဲၣ်သိးအကိာ်, မ့မ့ၢ်လၢတဝီသးပှၢ်အဖိခွါမီတလိအီၤဒု ကဲကဒါဒီး အဝဲဒၣ်မီတလိဂၤန့ၣ်အကိာ်, ပျဲန့ၣ်အစုသ့ၣ်မနုၤတခီလၢၤဒီး ယံာ်ဘျီဒု အိၣ်တီၢ်အံၤလၢတၢ်ဖုခီၣ်လီၤနၤ, တၢ်ဖုခီၣ်ဒု ကလူၤတူၢ်ဝဲဒၣ်မီတလိဂၤန့ၣ် မဲာ်သၣ်ချံလၢချုးနၤ, အဝဲလဲၤစံၣ်အီၤတဝီဝီဒီး အိၣ်တီၢ်လၢပှၤခီၣ်ခံခီဒီး ပှၤထူအီၤချုး, လဲၤစံၣ်ဒီးပှၤထူအီၤချုး, အါထံၣ်အါထံၣ် အဝဲပှံၤဒီး အဝဲလဲၤညိဒီးလၢ အဝဲဒၣ်ပှၤခံဂၤသၢဂၤန့ၣ် အဖၢခိၣ်လီၤဒီး အဝဲလူၤတူၢ်ဝဲဒၣ်မီတလိဂၤန့ၣ် မဲာ်သၣ်ချံန့ၣ် တူၢ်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 ယၤတၢ်ချုးဝဲဒၣ်, အဝဲတူၢ်ဒၣ်ဝဲတၢ်ပျၢ်ဝဲလၢၤဒီး အဝဲတူၢ်ဝဲဒၣ်တၢ်ပျၢ်ဝဲဒီး ပှၤတၢ်ဆီၣ်လီၤတဲာ်အီၤဝဲဖျိးဒၣ်နၤ, မီတလိဂၤဆူၣ်တဘၣ် တၢ်မၤဟီဒုဒီး ကၢ်ဂ့ၤလၢတၢ်ထူအီၤတချုးဘၣ်, တၢ်ထူအီၤမ့ၢ်ချုးဒီး တၢ်ဖုခီၣ်ကသံတဘျီဃီ, လၢခံတဝီဒီး ဖုခီၣ်လဲၤထီၣ်ဒီးတဘျီဒီး ဖုခီၣ်အ့ၣ်ဝဲဒၣ်အနၢ်ကုန့ၣ်, ဖုခီၣ်အ့ၣ်အနၢ်ကုလီၤဒီး ဖုခီၣ်တူၢ်ယၤဒီး မဲာ်သၣ်ချံဘျီဒီး လၢခံဘျီဒီး ပှၤအစုလီၤတဲာ်ဝဲဒၣ်န့ၣ်, အစုလီၤတဲာ်လီၤဒီး အဝဲဖီၣ်ဝဲဒၣ်တၢ်တိၢ်တၢ်ယၤဒီး အဝဲဖီၣ်ချုးဝဲဒၣ်လၢ အဝဲဒၣ် တၢ်ဖုခီၣ်အခီၣ်ဒီး အဝဲကွံာ်ဝဲဒၣ်ပာ်အူဘျီဒီး လၢန့ၣ်ဟီဒုဒီး တၢ်ကွံာ်ဝဲဒၣ်ပူၤနာ်က့ လၢန့ၣ် မီတလိတမျးခိၣ်အဖိခွါ တမျးခိၣ်လဲၣ် တဝီသးပှၢ်အဖိခွါဖးညါသုးန့ၣ် ကဲကီၢ်ချုးအံၤဒီး ဖဲန့ၣ်ခါဒီး အဝဲအသးမၢ်ကျဲဧါသု အသးပ့ၤနီၣ်သးတစ့အိၣ်ဒီးလၢန့ၣ် အဝဲဒၣ် တဝီသးပှၢ်အဖိခွါဖးညါသုးန့ၣ် ထိပသီတုၤအမဲာ်သၣ်တဘ့ၣ်န့ၣ် ထးမ့ၢ်ထး ထးမ့ၢ်ထး အံၤယမိၢ်ဂီၢ်, ထးမ့ၢ်ထး ထးမ့ၢ်ခး အံၤယပၢ်ဂီၢ်, ထးမ့ၢ်ထး ထးမ့ၢ်ထး အံၤယမိၢ်ဂီၢ်, ထးမ့ၢ်ထး ထးမ့ၢ်ထး အံၤယပၢ်ဂီၢ်. တၢ်မ့မ့ၢ်လၢကၠီၤအဲၣ်သိးဒီး ပှၤကဲကီၢ်ဒ်အသးကမၣ်ကျဲဖဲန့ၣ်ဒီး တနီၣ်သးဒီး အဝဲသးပ့ၤနီၣ်သးလံ, မ့ၢ်အသံအမူဒီး ပှၤတသ့ၣ်ညါနီတဂၤဘၣ်. ထိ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 တကၠိဘျီဒ်န့ၣ်ဒီး ဝ့ၢ်ယံာ်လီၤဒီး ပှၤ ပှၤတဝီဖိသ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးတနီၤဒီး ဘၣ်ဒိဘၣ်ထံး ကအုကစွါဒီးကအုကစွါ, မ့မ့ၢ်လၢတမျးခိၣ်တၢ်ဖးသူအီၤဒီး ပှၤတဝီဖိသ့ၣ်တဖၣ်န့ၣ် မၤသံအီၤဝံၤလံ. မ့ၢ်ဝံၤလီၤဒီး ဖဲန့ၣ်ခါန့ၣ်နီၤ တမျးခိၣ်အပျဲၢ်တဖၣ်န့ၣ် သံညါဒီဒူၣ်ဖဲထံမူခံတၢ်လီၢ်ဖိတကွဲးန့ၣ် သံညါလီၤတဂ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 ၤ. မ့ၢ်ဝံၤလီၤဒီး ဖဲပှၤကျါန့ၣ်နီၤ ပၣ်ဃုာ်ဝဲဒၣ်ဒီး မီတလိတဂၤန့ၣ်အီၤဒီးပၣ်က့ၤ, မ့ၢ်ဝံၤလီၤဒီး ပၣ်ဃုာ်ဝဲဒၣ်ဒီး ကၠီၤအဲၣ်သိးအံၤ ကၠီၤအဲၣ်သိးအီၤဒီး သးပ့ၤနီၣ်သးအံၤ တၢ်မၤအီၤဒီးအသံအမူအီၤဒီး ပှၤတသ့ၣ်ညါဘၣ်. တၢ်မၤအီၤဒီးတုၤလၢအိၣ်တစ့ၢ်ဘျီဒီး ပှၤဟးဃုကွၢ်ဝဲဒၣ်ပှၤသံတဖၣ်န့ၣ်အကျါန့ၣ် ဟု နီၢ်ကးကဲၣ်တပၣ်မုာ်, အဝဲဒၣ်ကၠီၤအဲၣ်သိးအမိၢ်အယၢ် နီၢ်ကးကဲၣ်တပၣ်မုာ်. လၢန့ၣ်ဟီဒုးတၢ်အဝဲန့ၢ်ဒီးတၢ်ထူးတၢ်တီၤလီၤ အဝဲစံၣ်လၢအထးလံ, မ့ၢ်လဲၤစံၣ်စံၣ်ဖဲလဲၣ်ဖဲလဲၣ်ဒုးတသ့ၣ်ညါလၢၤဒီး ဖဲန့ၣ်ခါန့ၣ် အစံၣ်ပာ်စၢၤဒၣ်ဝဲ အကဲအပိာ်မုၣ်လီၤကဲန့ၣ် မ့ၢ်လၢအဟးစံၣ်လၢဟၣ်ဃၢၤတဘၣ်နီတလိၣ်လိၣ်လၢၤဘၣ်. ပှၤတဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်ဘျီဒုးဒီး ပှၤကၠီၤထီၣ်က့ၤဝဲဒၣ်ကၠီၤအဲၣ်သိးအကၠိၣ် မ့ၢ်ဝံၤလီၤဒီး ပှၤဟးက့ၤဝဲဒၣ်လၢတဝီပူၤန့ၣ်နီၤ ပှၤသ့ၣ်တဖၣ်န့ၣ်သံလၢာ်ကၠီပျီလံမး ဖဲန့ၣ်ခါန့ၣ် ပှၤဟးက့ၤလၢတဝီပူၤဘျီဒ်န့ၣ်ဒီး ပှၤကွၢ်ဝဲဒၣ်ကၠီၤအဲၣ်သိးတဂၤအံၤနီၤ အသးတမူတအိၣ်လၢၤဘၣ်နီၤ ဘၣ်ဒီးအသံလံနီၤ ပှၤအိၣ်ညါတသီခံသီလံဒီး အတဂဲၤထၢၣ်ဒီးသၢသီမ့ၢ်ပှဲၤအီၤဒုး ပှၤကဘၣ်လဲၤခူၣ်လီၤနီၤ. လၢန့ၣ်ဒုး ကၠီၤအဲၣ်သိးအီၤဒုး ဘၣ်ဒီးအသံအသုနီၤ တၢ်န့ၣ် တဲဒၣ်ပိၢ်စၢ်န့ၣ် မ့ၢ်ဝံၤဘျီဒီး အကလၤန့ၣ်လဲၤလၢပျုၤကီၢ်တကပၤလံ. အကလၤန့ၣ်လဲၤလၢပျုၤကီၢ်တကပၤဘျီဒုးဒီး အဝဲလဲၤတုၤဝဲဒၣ်လၢတၢ်လီၢ်တလိၣ်, လဲၤတုၤဝဲဒၣ်လၢတၢ်လီၢ်တလိၣ်ဘျီဒီး အဝဲဘၣ်တိၢ်နီၣ်ဝဲဒၣ်လၢ အဝဲဒၣ် အသရၣ်အီၤဒီးမ့ၢ်ယဲ ဖုသီခါစံးသူၣ်နဒါ အဝဲဒၣ်လၢ အဘှဲးမံၤလၢစံးသူၣ်နဒါနီၤ အနီၢ်ကီၢ်န့ၣ် အမံၤဝဲဒၣ်လၢတံဘှဲၣ်တဂၤန့ၣ်ဟီနီၤ. ဘၣ်တိၢ်နီၣ်ဒီးဖုတဂၤန့ၣ်ဘျီဒုးဒီး တဲဝဲဒၣ် ဟၢ ဖုသီခါ ဒီးကစၢ်ပျဲၢ်ဟဲတုၤဖဲလဲၣ် တၢ်န့ၣ်အကလၤမးနီၤ ပတဲဒိအကလၤလဲၤတုၤလၢပျုၤကီၢ်ဘျီဒီး ဘၣ်တိၢ်နီၣ်ဝဲဒၣ်ဒီး အဝဲဖုသီခါန့ၣ်လီၤနီၤ. ကစၢ်ပျဲၢ်ခွါဧၢနီၤ, မ့ၢ်ဘၣ်တဲတီတီနၤဒုး, နတၢ်ဘူၣ်တၢ်ဝံဖးဂ့ၤဒံး နသံတန့ၢ်ဒံးဘၣ်, နသးတမူအိၣ်ဒံး, အခါဘၣ်လၢနကဘၣ်အိၣ်မူဒံး. ဒီးယကဘၣ်အိၣ်မူယၤလီၤ, ယဆိကမိၣ်သးယသံလံတမ့ၢ်အီၤ, တၢ်တနံၤန့ၣ် ဒ်သိးနတဲယၤန့ၣ်နီၤ, ယဘၣ်တိၢ်နီၣ်ဝဲဒၣ်ဒီးမီတလိလီၤ, မီတလိန့ၣ် ပၢၤပသီၣ်ထုးယၤ ယတူၢ်တပှဲၤလၢၤဒီး တုၤအဝဲကဲပသ့ထုးယကီၢ်တုၤလၢယဘၣ်သးတမူဘၣ်ဟးထီၣ်န့ၣ်, မ့ၢ်ဘၣ်တဲတီတီန့ၣ်နီၤ, ဖုတဲဘၣ်နၤဝံၤလံမ့ၢ်ဧါ, တၢ်လၢမီတလိနာ်က့ မီတလိလၢအဝဲမ့ၢ်အိၣ်ကဆှဲကဆှီတအီသံးတအီမ့ၤဘၣ် တဟးအဲၣ်ဘၢဖိအဲၣ်ဘၢမါဘၣ်တဂၤဂၤန့ၣ် တၢ်တဒူၣ်န့ၣ်မးအဝဲ နမၤအီၤတနၢၤဘၣ်. ဘၣ်ဆၣ်န့ၣ် မ့မ့ၢ်လၢအကၢ်မ့ၢ်တဂ့ၤဘၣ် မ့ၢ်ဘၣ်ပလၢ မီတလိလၢအဝဲဟးမၤကမၣ်မုၣ်မၤကမၣ်ခွါယဲန့ၣ် မ့ၢ်လၢအမၤနၤနာ်က့နသံတန့ၢ်ဘၣ်မး. တၢ်ဃိသတးန့ၣ်ဒီး တဂၤဃီဖဲမီတလိဖဲနဘၣ်တိၢ်နီၣ်န့ၣ် အဝဲကဲဝဲဒၣ်မီတလိလၢအမၤကမၣ်မုၣ်မၤကမၣ်ခွါ မၤလံၣ်အီၣ်ဆၣ်မၤလီအီၣ်ဆၣ်အဃိသတးန့ၣ်ဒီး အကဲဝဲဒၣ် အစုဆူၣ်ဖဲလဲၣ်ဆူၣ်ဆူၣ် အစိကမီၤအိၣ်ဖဲလဲၣ်ကမီၤအိၣ်န့ၣ်တနၢၤနၤဘၣ် အမၤသံနၤတန့ၢ်ဘၣ်မး. တၢ်ဃိသတးန့ၣ်ဒီးအံၤ ဖုသီခါတဲနၤလၢနသံတန့ၢ်ဘၣ်. ဒီးမ့ၢ်ကဲန့ၣ် လၢအဝဲဒၣ် ယပၢ်အမါအဝဲဒၣ်နီၢ်ကးကဲၣ်တဂၤန့ၣ်မး လၢန့ၣ်ယမၤ ဝဲဒၣ်ယမၤန့ၢ်ယပၢ်တၢ်မၤတချုးဒီး ယအၢၣ်လီၤယပၢ်လၢယကဟဲက့ၤမၤသံကၣ်ဂ့ၤအီၤဒီး တၢ်မူးဃီဒုခါခါအံၤ ယမၤသံအီၤတချုးဒီး မ့ၢ်အလဲၤစံၣ်တုၤဖဲလဲၣ်. နမိၢ်နီၢ်ကးကဲၣ်န့ၣ်ဧါ, နတလိၣ်ကိၢ်ဘၣ် နတလိၣ်ကိၢ်ဘၣ် အဝဲဒၣ်တဝါဖၠါ, အိၣ်ခိးတကၠိၢ်န့ၣ်အံၤ အဝဲဒၣ်ဖုသီခါကဒုးထံၣ်နၤဒီးပှၤတမှံၤသၢဂၤလီၤနီၤ. ဖဲန့ၣ်ခါန့ၣ်မးဒီး အဝဲအိၣ်ခိးတကၠိၢ်ဝဲလီၤဒီး ကွၢ်ဝဲဒၣ်လၢကပီၤတဘိၣ်န့ၣ်အကျါန့ၣ်နီၤ ပှၤဟဲထီၣ်ဝဲဒၣ်သၢဂၤန့ၣ်လီၤနီၤ. အတၢ်ဟဲထီၣ်ဘူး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 ထီၣ်အဃိသတးန့ၣ်ဒီး ကွၢ်ဝဲဒၣ်ဘူးထီၣ်ဘူးထီၣ်ဒီးဘၣ်ဝဲဒၣ်လၢ နီၢ်ကးကဲၣ် မ့ၢ်ဝဲလီၤဒီးတမျးခိၣ်တၢ်ဖးသူ မ့ၢ်ဝဲလီၤဒီးမီတလိသၢဂၤန့ၣ်လီၤ. ပှၤသၢဂၤအံၤန့ၣ် အသံကဲလံ တၢ်ဃိသတးန့ၣ်ဒီး နဟဲထံၣ်လိာ်သးလၢအီၤလၢအသ့လီၤ. ဒီးအသံလံဧါ, ဒီးမ့ၢ်ကဲ အဝဲဒၣ် ယမိၢ်ဖိသၣ်နီၢ်ကးကဲၣ်န့ၣ် မတၤတဂၤမၤသံအီၤလီၤ. မတၤတဂၤမၤသံလီၤန့ၣ်န့ၣ်နီၤ မ့ၢ်ဘၣ်တဲတီတီန့ၣ် တၢ်ထူးတၢ်တီၤလၢအဝဲစံၣ်ကၠီၤဝဲတခါန့ၣ်နီၤ ကဲဝဲဒၣ်တၢ်ထူးတၢ်တီၤတခါလၢ တမ့ၢ်လၢပှၤကဘၣ်သိဝဲဒၣ်လၢပှၤဟီၣ်ခိၣ်ဖိအဂီၢ်ဘၣ်. ကဲဝဲဒၣ်ပှၤဘၣ်သိဝဲဒၣ်လၢ ဒ်သိးပှၤဘၣ်ပျံၤထီၣ်ဃိၣ် ပှၤဘၣ်မၤဂ့ၤမၤဝါ ကဲဝဲဒၣ်ဖယါအတၢ်မၤတၢ်န့ၣ် တၢ်ဃိသတးန့ၣ်ဒီး အဝဲ ခီပညီတၢ်တကြၢးမၤဘၣ်န့ၣ် အဝဲသ့ၣ်မၤဝဲဒၣ်ယဲန့ၣ်အဃိသတးန့ၣ်ဒီး တုၤလၢအဝဲစံၣ်ကၠီၤဝဲဒၣ်တၢ်ထူးတၢ်တီၤလီၤန့ၣ်နီၤ အဘၣ်တိၢ်နီၣ်ဝဲဒၣ်ဒီးထွံၣ်ဖးသူခံဒုလီၤဒီး ထွံၣ်ဖးသူခံဒုန့ၣ် အ့ၣ်သံအီၤန့ၣ်လီၤ. အဃိသတးန့ၣ် ကဲကဲကဲ ဖုလံၤ ခဲခါအံၤနတသံဒံးဘၣ် နကဘၣ်က့ၤက့ၤမ့ၢ်ချ့, နမ့ၢ်တက့ၤဘၣ်ဒုးနီၤ လၢဘၣ်န့ၣ် ဆူညါတသီဒုး ပှၤကလဲၤခူၣ်လီၤက့ၤနၤလီၤ. တၢ်ဃိသတးန့ၣ် နကဘၣ်က့ၤကရီကဒးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး မ့ၢ်ယဲယကဘၣ်က့ၤကျဲယလီၤဖု. ဖဲန့ၣ်ခါန့ၣ်ဒီး ပှၤအဝဲဒၣ် ဖုသီခါတပၤန့ၣ်တဲ ကဲကဲကဲ ဟဲပၠးယခံလံ. ဖဲန့ၣ်ခါန့ၣ်ဒီး ဖုသီခါန့ၣ်က့ၤစၢၤဝဲဒၣ်န့ၣ်လီၤနီၤ. အဝဲသ့ၣ်လဲၤလဲၤလဲၤက့ၤတုၤဝဲဒၣ်လၢတဝီကတီၢ်တလိၣ်လၢပှၤသွၣ်ခိၣ်န့ၣ်ဘျီဒီး ပှၤထံၣ်ဝဲဒၣ်လၢပှၤကဟဲခူၣ်လီၤဝဲဒၣ် ကၠီၤအဲၣ်သိးန့ၣ်လီၤနီၤ. ပှၤဒီတဝီဒုးဟဲပၠးညါန့ၣ်နီၤ သူၣ်တမုာ်သးတမုာ်နီၤ, ဟီၣ်တနီၤဒီးဟီၣ်, ဘျီဒီးသူၣ်တမုာ်သးတမုာ်ဘၣ် တနီၤဒီးသးတမုာ်ဘၣ်. မ့ၢ်ဘျီဒီးလၢပှၤကျါန့ၣ်နီၤ နီၢ်မုၣ်ဝါတဂၤန့ၣ် နာ်က့သူၣ်တမုာ်သးတမုာ်ဝဲက့ဘၣ်နီၤ. ဖဲန့ၣ်ခါန့ၣ်ဒီး ပှၤလၢပှၤသွၣ်ခိၣ်အိၣ်ဒီး ပှၤဆ့ၣ်နီၤဘါသီခါလီၤန့ၣ်နီၤ ပှၤဘါဝဲဒၣ်သီခါလီၤနီၤ. ဘါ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 တစ့ဖိဘျီဒုန့ၣ်နီၤ ဖုသီခါတဲဝဲဒၣ် ကဲ ကၠီၤအဲၣ်သိး နထံၣ်ဧါလၢန့ၣ်အံၤ ခဲခါအံၤန့ၣ် နမ့ၢ်ဟဲက့ၤနီၤစးဒီးတစဲးဒုး ပှၤကခူၣ်လီၤအံၤ နကၠိၣ်ကၠိၣ်န့ၣ်လီၤ. တၢ်ဃိသတးန့ၣ် မၤယုာ်နသးတဂ့ၤ က့ၤက့ၤက့ၤ က့ၤဝၢ်လီၤဂ့ၤလၢနကၠိၣ် လၢနက့ၢ်နဂီၤပူၤန့ၣ်နဟါ. ဖဲန့ၣ်ခါအံၤနီၤ ပှၤဝဲဒၣ်ကၠီၤအဲၣ်သိးန့ၣ် ဘါလီၤဒီးဝဲဒၣ်ဖုသီခါတပျၢ်လီၤဒီး ဖုသီခါန့ၣ် လီၤမၢ်သဒၣ်ဘျီဒီး အဝဲက့ၤဝၢ်လီၤဝဲဒၣ်လၢအကၠိၣ်ပူၤန့ၣ်လီၤနီၤ. က့ၤဝၢ်လီၤအကၠိၣ်ဘျီဒုဒီး ပှၤတကၠိၢ်ဝဲဘါသီခါဝံၤလီၤဒီးကဲ ပှၤလၢအဲၣ်ဒိးကွၢ်ဘျဲဂ့ၤဝဲဒၣ်ကၠီၤအဲၣ်သိးအမဲာ်သၣ်တဂၤန့ၣ်နီၤ ဟဲကွၢ်ဘျဲဂ့ၤနီၤ. ပှၤဖဲန့ၣ်ခါန့ၣ် ပှၤဟဲကွၢ်တဂၤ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 ဒီး တဘၣ်တၢ်နီတမံၤဒံးဘၣ်နၤ. ဘၣ်ဂ့ၤဝဲဒၣ်လၢနီၢ်မုၣ်ဝါဟဲကွၢ်မးဒီး ကၠီၤအဲၣ်သိးန့ၣ်ကိးထီၣ်လၢအခီပူၤန့ၣ် ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ် ဧၢ ကၠီၤအဲၣ်သိးဂဲၤထၢၣ်လံ လၢအပျံၤတၢ်တနီၤန့ၣ်ဒီး က့ၤစံၣ်ဝဲဒၣ်လၢတဝီပူၤလၢာ်ကၠီပျီ ပျဲန့ၣ် ဖဲန့ၣ်ခါန့ၣ်နီၤ အိၣ်တီၢ်ဝဲဒၣ်သီဘူၣ်သီခါတဖၣ်န့ၣ်ဒီး အဝဲဒၣ် နီၢ်မုၣ်ဝါဒီးတၢ်ဖုၣ်ခီၣ်ဒီး အဝဲဒၣ်သးစၢ်ခိၣ်မ့ၢ်ဝံၤလီၤဒီး ဖါညၣ်သုး တဝီသးပှၢ်အဖိခွါဖါညၣ်သုးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါညၣ်သုးန့ၣ်တဲဝဲဒၣ် ဧၢ အဝဲ ကၠီၤအဲၣ်သိး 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 နၤန့ၣ်ကၠီၤအဲၣ်သိးမ့ၢ်လီၤမ့ၢ်ဧါ. ဖဲန့ၣ်ခါန့ၣ်ဒီး ကၠီၤအဲၣ်သိးနီၢ်သးလီၤ ပှၤဒုးအီယၤထံတကွဲး ပှၤမိၣ်သးအီထံညါဒီး ပှၤကဲကကိးလၢ အ့ၣ် ယသးကမၣ်ကျဲညီတပဲာ်ဒီး အဃိသတးန့ၣ် ဒုးအီယၤထံတကွဲး. ဖဲန့ၣ်ခါန့ၣ်ဒီး ပှၤဟံးန့ၢ်အီၤကရီကဒါထံလီၤဒီး ပှၤဒုးအီဘျီဒီး ကၠီၤအဲၣ်သိးလီၤမ့ၢ်ဧါနၤန့ၣ်. အၢဒီး ကၠီၤအဲၣ်သိးဒီး ဒီးမ့ၢ်ယဲနီၢ်မုၣ်ဝါမး နီၢ်မုၣ်ဝါအဝဲသုဟဲက့ၤကိးလၢတဝီပူၤလံဧါ. ကၠီၤအဲၣ်သိးန့ၣ်နီၣ်လီၤသးဘျီ ကၠီၤအဲၣ်သိးစးပျၢ်ဟီလၢနီၢ်မုၣ်ဝါလီၤ. ဖဲန့ၣ်ခါန့ၣ်ဒီး ပှၤတဲအီၤအံၤမး နီၢ်မုၣ်ဝါယၤအံၤ ဒီးယဘၣ်မနုၤလီၤ. ဒီးနသးပ့ၤနီၣ်သးအံၤသၢနံၤဒီးသၢနၤလံ ပှၤဆိကမိၣ်လၢနသံအဃိသတးန့ၣ် တၢ်တနံၤဟဲပှၤကဟဲခူၣ်လီၤက့ၤနၤမး. အံၤလၢဘၣ်အိၣ်ဒီးသီဘူၣ်သီခါသ့ၣ်မနုၤခဲလၢာ်လီၤမုၢ်. အိ ကစၢ်ကစၢ်, ယမ့ၢ်တဟဲက့ၤဆိဘၣ်ဒီးဘၣ်ဒီးယသံ, ဒီးနလဲၤဖဲလဲၣ်. ဖဲမုၢ်ဂ့ၤမ့ၢ်ဘၣ်တဲတီယက့ၤတုၤလၢပျုၤပူၤညါ, အဃိသတးန့ၣ်ဒီး ယက့ၤဘၣ်တိၢ်နီၣ်ဝဲဒၣ်ဒီး ယသရၣ်ဖးဒိၣ်လၢအဝဲဒၣ် မၤလိယၤလၢညါလၢညါအလီၢ်ဒီး အဝဲကၤထီၣ်က့ၤတၢ်ဘီ အဝဲအိၣ်သူၣ်တနၢ်တဂၤန့ၣ်မ့ၢ်နီၤ, အဝဲဒၣ်စံးသူၣ်နဒါတဂၤန့ၣ်မ့ၢ်နီၤ, တၢ်ဃိသတးန့ၣ်ဒီး ခဲခါအံၤန့ၣ် ယဟဲက့ၤဘၣ်န့ၣ်လီၤ. ဒီးဖဲန့ၣ် ဖုသီခါဖဲဟဲဆှၢဝဲဒၣ်ပှၤကၠိၣ်တဖၣ်န့ၣ်ဒီး တဲဝဲဒၣ် တၢ်လၢပှၤကညီန့ၣ် အဂၤ 1000 အကျါမးန့ၣ် အတၢ် ဘူၣ်တၢ်ဝံန့ၣ်ဂ့ၤဒ်သိးနၤမးအိၣ်တဂၤလီၤနဝၤ, ပှၤတသံဘၣ်ဟးက့ၤဒုးအိၣ်ဝဲဒၣ်နၤတဂၤလီၤ, အဂၤတကထိအကျါမးကအိၣ်တဂၤလီၤ. တၢ်အဃိသတးန့ၣ်ဒီး ခဲခါအံၤဒီး နနီၣ်လီၤသးမိၢ်မိၢ်နီၢ်နီၢ်ဒီး ဖုသီခါသ့ၣ်မနၤသးမုာ်ဒိၣ်မးလီၤ. ကဲကဲကဲ မၤယုာ်မၤနၢ်တၢ်တဂ့ၤ, ပကဘါထုကဖၣ်တၢ်အံၤလၢကကနးနး ပကဟီဂ့ၤသရၣ်လၢဂ့ၤဂ့ၤဝါဝါလီၤဒီး ပကက့ၤကိးဂ့ၤနၤလၢတဝီပူၤယါနီၤ. ဖဲန့ၣ်ခါအံၤဒီး သီခါသ့ၣ်တဖၣ်န့ၣ် ထုကဖၣ်သးကမဲာ်တၢ်မုၢ်ဘျီဒီး ဟးက့ၤကိးဂ့ၤဝဲဒၣ်ကၠီၤအဲၣ်သိးလၢတဝီပူၤန့ၣ်လီၤနီၤ. တုၤလၢဟးက့ၤတုၤလၢတဝီပူၤဘျီဒုဒီး ပှၤတဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဒီး ပျံၤတၢ်တကဲးကဲးအံၤ, တၢ်မၤခီဒီးဖုသီခါဒီးဟးက့ၤလၢညါ ဖုသီခါတဲပၠးဝဲဒၣ်အသုသ့ၣ်န့ၣ်ဘျီဒုန့ၣ်ဒီး လၢခံလီၤဒီးတပျံၤဝဲဒၣ်ကၠီၤအဲၣ်သိးဘၣ်န့ၣ်လီၤနီၤ. မ့ၢ်ဝံၤလီၤဒီး လၢတၢ်ထူးတၢ်တီၤတဘိန့ၣ်မး မ့ၢ်သုထံၣ်ဘၣ်တဂၤဂၤကဧါ. အါ တၢ်ထူးတၢ်တီၤန့ၣ်အိၣ်လံ. ဖဲန့ၣ်ခါန့ၣ် ဖါညါသုးထုးထီၣ်ဝဲဒၣ်တၢ်ထူးတၢ်တီၤတဘိန့ၣ် ဒီးတၢ်ထူးတၢ်တီၤတဘိအံၤသုလဲၤန့ၢ်ဖဲလဲၣ်. ဒီးဖဲအိၣ်တနံၤန့ၣ်မး ဒီးနမိၢ်ဖိသၣ်နီၢ်ကၤကဲၣ်တဂၤန့ၣ် စံၣ်ဘျီဒုန့ၣ်ဒီး ပလဲၤလူၤပၠးထွဲအခံဘျီန့ၣ်ဒီး ပထံၣ်ဝဲဒၣ်လၢထွံၣ်ခံဒုန့ၣ် အ့ၣ်သံအီၤဘျီဒီး ပဟးက့ၤကၠီၤအံၤတၢ်ထူးတၢ်တီၤမး. အိ တၢ်ထူးတၢ်တီၤတခါအံၤန့ၣ် တမ့ၢ်လၢပကဘၣ်သိလၢပဂီၢ်ဘၣ်. ကဲဝဲဒၣ်ပကဘၣ်တ့ထီၣ်အံၤဃိၣ် ပကဘၣ်မၤဘူၣ်ဒၣ်လၢဃိၣ်လၢဝါအဂီၢ် အကဲဝဲဒၣ်ဖယါတယါအဂီၢ်လီၤမး. ဒီးမ့ၢ်ဒ်န့ၣ်ဒီးမၤယါနီၤ. ဖဲန့ၣ်ခါန့ၣ်ဒီး ပှၤပကတဲဒီးလၢအချံဒီးလၢခံဘျီဒီး အဝဲသ့ၣ်တ့ထီၣ်ဃိၣ်ဘျီဒီး ဒ်သိးဝဲဒၣ်တၢ်ထူးတၢ်တီၤဖဲအပၢ်ပာ်တီၢ်ဝဲဒၣ်သ့ၣ်တဖၣ်န့ၣ်နီၤ အဝဲသ့ၣ်လဲၤသွံဝဲန့ၢ်ဝဲဒၣ်ဃိၣ်သးဘျီဒီး မၤဘူၣ်ဒီးဝဲဒၣ်လၢဃိၣ်သ့ၣ်မနၤလၢာ်ကၠီပျီနီၤ. လၢခံမၤဘူၣ်ဒီးဃိၣ်သ့ၣ်မနၤဝံၤလၢာ်ကၠီပျီဒီး အိၣ်တီၢ်အံၤဝဲဒၣ်လၢခံလီၤဒီး လၢတဝီတဖျၢၣ်န့ၣ်ပူၤန့ၣ် တဝီမုာ်သးတဖျၢၣ်န့ၣ်ပူၤန့ၣ်နီၤ ပှၤအီၣ်မူးကံၢ်စုအိၣ်ဝဲဒၣ်တတွဲက့ၢ်လီၤနီၤ. ပှၤခံဂၤန့ၣ်တမ့ၢ်ပှၤနီတဂၤဘၣ်, တမ့ၢ်ပှၤယုၤပှၤယီၤအံၤဘၣ်, မ့ၢ်ဝဲဒၣ်ကၠီၤအဲၣ်သိး ပှၤလၢအတသံဘၣ်ဟးက့ၤကၠီၤအဲၣ်သိးဒီး နီၢ်မုၣ်ဝါန့ၣ်လီၤ. ဖဲန့ၣ်ခါန့ၣ်ဒီး တဝီတဖျၢၣ်န့ၣ်ပူၤန့ၣ်နီၤ အိၣ်မုာ်ဆိးပၢၤပှဲၤဒီးတၢ်အဲၣ်တၢ်ကွံဘျီဒုဒီး ကဲနီၤ ပှၤဒူပှၤကိးကၠီၤအဲၣ်သိးတၢ်တဲပူဒုနီၤ ကတၢၢ်ဝဲဒၣ်ဖဲဖဲအံၤလီၤနီၤ. ပှၤယတဲတတီလီၤနၤ တၢ်တပှဲၤဒုအဝဲထီတစဲးအဃိသတးန့ၣ်ဒီး ယတဲချ့အီၤအံၤလီၤနီၤ. အဃိသတးန့ၣ်ဒီး တမံၤတမံၤဒီး ယတဲဒၣ်မ့ၢ်ကမၣ်ဘၣ်ဖုးအီၤဒီး ဃ့ဝံသးစူၤသုကိးဂၤဒဲးလီၤ. တၢ်တဲပူတပူအံၤဒီး မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံနီၤ. ယတဲမ့ၢ်တဘၣ်ဒီးသုကနၣ်ဘၣ်ဒီး ဃ့ဝံသးစူၤသုကိးဂၤဒဲးလီၤ. ဒ်သိးယတဲတ့ၢ်လၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.